နံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၤ ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. တနံၤအံၤန့ၣ်နီၤ အဲၣ်ဒိးဟဲတဲကၢဒီပုၢ်ဒီဝဲၢ် တၢ်တဲဘၣ်ဃးလၢ ဖုသးပှၢ်တဖှဲးနီၤ. ဖုသးပှၢ်တဖှဲးဒုး တဲဝဲဒၣ် မ့ၢ်ပှၤလၢအပ့ၢ်လံာ်က့ၤသ့ၣ်တဖၣ်လီၤနီၤ. အဃိန့ၣ်ဒုး ဘၣ်ဃးလၢဖုသးပှၢ်တဖှဲးန့ၣ် အဂ့ၢ်အကျိၤမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ. ဒီးတချုးလၢလဲၤလၢတၢ်တဲတဘၣ်န့ၣ် အဲၣ်ဒိးဃ့ဝံသးစူၤဘၣ်စ့ၢ်ကီးတံၤဖိသကိးဖိ မုၢ်ဂၢ်ဖါတံၢ်ဒ့မုၣ်ဒ့ခွါသ့ၣ်တဖၣ်နီၤ, သုတံၤဖိသုသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ်နီၤ, သုဆၢဒုးကနၣ်ဘၣ်ဆူအဝဲသ့ၣ်တဖၣ်အိၣ်သ့န့ၣ်လီၤနီၤ. အဃိန့ၣ်ဒုး ပတတဲထီလၢၤဘၣ်, ဒီးပကလဲၤဝဲဒၣ်လၢ တၢ်တဲလၢညါကၢအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢညါကၢတဘျီနီၤ, တၢ်တဲဝဲဒၣ်လၢသဝီတဖျၢၣ်အပူၤန့ၣ် တဲဝဲဒၣ် ပှၤမံၤဝဲဒၣ်လၢလးမုၢ်ထူအိၣ်တဂၤနီၤ. လးမုၢ်ထူတဂၤန့ၣ်န့ၣ် ပှၤတဂၤန့ၣ် ဒိၣ်ပိာ်ခွါန့ၣ် ဘၣ်ဒုၣ်ဘၣ်ဒ့ဖးဒိၣ်ဖးထီနီၤ. ဒိၣ်ပိာ်ခွါန့ၣ် မ့ၢ်ဘၣ်တဲန့ၣ်နီၤ မ့ၢ်ပိာ်ခွါလၢဘၣ်စံးဘၣ်ကၠီနီၤ. ဒီးတၢ်တဲဝဲဒၣ်လးမုၢ်ထူတဂၤန့ၣ် အိၣ်ဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ်နီၤ, ပှၤအါဒံအါဂၤန့ၣ် ယီၣ်ဘၣ်အီၤနီၤ. ပှၤတဲဝဲဒၣ် ပှၤယီၣ်ဘၣ်အီၤဒ်လဲၣ်န့ၣ် ပှၤန့ၣ် ဟုၣ်တၢ်ပ့ၢ်နၤဧၢ တၢ်တဲဝဲဒၣ်. တၢ်တဲလးမုၢ်ထူတဂၤန့ၣ် မ့မ့ၢ်ဘၣ်ဃးလၢအဟုၣ်တၢ်တကပၤန့ၣ်ဒုး ပှၤကၠီၣ်ထံပှၤသးတဲဝဲဒၣ်. ပှၤဘၣ်မနုၤဃိလၢအဝဲန့ၣ် ဟုၣ်ဒၣ်လဲၣ်န့ၣ်နီၤ, ပှၤတသ့ၣ်ညါဝဲဘၣ် တဲဝဲဒၣ်. ဘၣ်မနုၤဃိလၢအဟုၣ်ဒၣ်လဲၣ်န့ၣ် သဝီသးပှၢ်ဒၣ်လဲာ်န့ၣ် ကၠီၣ်ထံသးတဲဝဲဒၣ်. အဃိန့ၣ်ဒီးဘၣ်တနံၤန့ၣ် သဝီသးပှၢ်န့ၣ် ဟဲဝဲဒၣ်ဆူ တဲဝဲဒၣ်လးမုၢ်ထူအဟံၣ်န့ၣ် ဟဲဆူလးမုၢ်ထူဟံၣ်ဘျီန့ၣ် ပှၤဝဲကိးလံနၤဧၢ, လးမုၢ်ထူမိၢ် လးမုၢ်ထူပၢ်, လးမုၢ်ထူမိၢ် လးမုၢ်ထူပၢ်, သုအိၣ်လၢဟံၣ်ဧါ တဲဝဲဒၣ်. ဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢလးမုၢ်ထူမိၢ် လးမုၢ်ထူပၢ်ဒၣ် အိၣ်လၢဟံၣ်ဝဲသ့ ဖဲန့ၣ်ဆၢကတီၢ်န့ၣ် တၢ်ဘၣ်လၢပှၤလဲၤလၢခုးလဲၤလၢသံၣ်ဟဲက့ၤန့ၣ်နီၤ. ဒီးဖဲန့ၣ်ဘျီန့ၣ်ယါ ပှၤသဝီသးပှၢ်တဂၤန့ၣ်ဒုးန့ၣ် ဟဲပၢၢ်ထီၣ်န့ၣ် တၢ်တဲဝဲဒၣ်လၢ ပှဲၤမးဒီး မဲာ်သၣ်ချံန့ၣ် အိၣ်မးကျိၣ်ယုၢ်နၤ, ပှဲၤမးဒီးတၢ်သူၣ်ဒိၣ်သးဖျိးန့ၣ်လီၤ တဲဝဲဒၣ်. ဒီးဟဲတုၤလၢလးမုၢ်ထူမိၢ် လးမုၢ်ထူပၢ်ဟံၣ်ဘျီန့ၣ် တဲဝဲဒၣ်နၤ, သုဟံၣ်ဖိဃီဖိတဒူၣ်အံၤမ့ၢ် သုတသိၣ်သုဖိ သုတသိၣ်သုလံၤဘၣ်ဟီနၤ တဲဝဲဒၣ်. ဒီးဖိခွါလးမုၢ်ထူတဂၤန့ၣ် ဟးဟုၣ်တၢ်ပ့ၢ်တၢ်ဒုး, မ့ၢ်ပှၤတဂၤလၢဟးဟုၣ်တၢ်န့ၣ်န့ၣ် သဝီတဖျၢၣ်ပူၤန့ၣ် ဟးဟုၣ်တုၤလၢပှၤဆ့ကူဆ့ကၤ ဟးဟုၣ်တုၤလၢပှၤထဲမုၢ်ထဲကူန့ၣ်မ့ၢ် သုဆိကမိၣ်မ့ၢ်မၤက့ၤသးယါလဲၣ် သုဖိခွါတဂၤအံၤန့ၣ်, ပှၤတဘျီန့ၣ်ဒုးန့ၣ်နီၤ လးမုၢ်ထူပၢ်ဒုးပှံၤဒိၣ်တၢ်လံ, ကွၢ်ဃီၤဖိခွါမဲာ်တဘျီ. ဒီးမ့မ့ၢ်လၢလးမုၢ်ထူမိၢ်န့ၣ်န့ၣ်နီၤ, ပှၤတဘျီန့ၣ်န့ၣ်နီၤ အဝဲဒၣ်န့ၣ်တၢ်ပှၤမုၣ်ပှၢ်လၢ ကရၢကတာ်မံၤန့ၣ် တဲဝဲဒၣ်, ဝၣ်ဃီၤဆူအဖိခွါလးမုၢ်ထူန့ၣ်နီၤ ဝ့ၢ်ဝဲအဘ့ၣ်ဒဲဝဲမဲာ်တဂီၤဝဲအခိၣ်ထိတံၢ်မၤဒၢၣ်မၤလီၤအဖိခွါန့ၣ်လီၤနီၤ. ဖဲန့ၣ်ဘျီဒုးသဝီသးပှၢ်န့ၣ်ဒုးကွၢ်နၤပှၤ, တၢ်မုၣ်ပှၢ်တဂၤဒုးတညီဘၣ်နၤဧၢ. ဖဲန့ၣ်ဘျီန့ၣ်နီၤ သဝီသးပှၢ်န့ၣ်တဲဝဲဒၣ် သိၣ်ဘၣ်က့ၤနဖိခွါန့ၣ် တဲဝဲဒၣ် ဘၣ်မနုၤဃိလဲၣ်န့ၣ်နီၤ, နဖိခွါတဂၤန့ၣ် ပှၤအါဒံအါဂၤန့ၣ် သ့ၣ်ညါဝဲဒၣ်လၢနဖိခွါတဂၤန့ၣ် ဟးဟုၣ်တၢ်ဆူၣ်, ဟးဟုၣ်ပှၤတၢ်ဖဲသဝီပူၤအဃိန့ၣ်, သဝီဖိဒၣ်လဲာ်န့ၣ် အဲၣ်ဒိးဟဲတဲသု, အဲၣ်ဒိးဟဲလၢသုအိၣ်ဘၣ်ဆၣ်နာ်က့န့ၣ် ဟဲဝဲတဘူၣ်ဘၣ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ် လဲၤတဲယၤကိးဂၤကိးဂၤအဃိန့ၣ် ပှၤယဲနာ်က့န့ၣ်နီၤ တၢ်ဘၣ်ယၤတမုာ်တၢ်ဘၣ်ယၤတနါလၢၤဘၣ်အဃိန့ၣ်န့ၣ် ယဟဲတဲယၤသုန့ၣ်လီၤ. သုဖိခွါန့ၣ်ဒုးသုကဘၣ်ဘှီဘၣ်က့ၤလီၤ တဲဝဲဒၣ်. သုမ့ၢ်တဘှီဘၣ်ဘၣ်န့ၣ်နီၤ အဝဲဒၣ်အံၤဒုးဘၣ်ဃးလၢပဝဲသ့ၣ်တဖၣ်အံၤဒုး ပကမၤဝဲဒၣ်နဖိခွါတဂၤ လးမုၢ်ထူတဂၤဒ်လဲၣ်ဒ်လဲၣ်ဒုး ဝဲန့ၣ်ဒုးအိၣ်လၢပဝဲသ့ၣ်တဖၣ်တၢ်ဆၢတဲာ်န့ၣ်လီၤ တဲဝဲဒၣ်. တဘျီန့ၣ်န့ၣ်နီၤ တၢ်တဲဝဲဒၣ်လၢ သဝီသးပှၢ်တဂၤန့ၣ် ကၢထီၣ်ခံဒီးက့ၤလီၤဝဲဒၣ်လၢဃီတိၤခိၣ်န့ၣ် ယီၢ်လီၤဝဲဒၣ်ဃီသီၣ်သီၣ် ကြ့ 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 က့ၤဝဲဒၣ်န့ၣ်လီၤနီၤ. ဒီးဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢလးမုၢ်ထူပၢ်န့ၣ်အီၤ ကိးဃီၤဖိခွါလးမုၢ်ထူန့ၣ် ဟဲဃီၤတဲဝဲဒၣ်, နဖိသၣ်ခွါထီၣ်လံဒီး နၤတဂၤအံၤ နပၢ်န့ၣ်လုၢ်ဒိၣ်ထီၣ်နၤတဘၢဘၢန့ၣ် တဟးလုၢ်အီၣ် တလုၢ်ဒိၣ်ထီၣ်နၤလၢတၢ်ဟးဟုၣ်အီၣ်တၢ် ဟးဘျါအီၣ်တၢ်ဘၣ် ပၢ်တဲ. တၢ်လၢပအိၣ်ဖဲဒူသဝီဖဲန့ၣ် ပှၤမၤကစၢ်အီၣ်ကစု, နဟးမၤထီၣ်က့ၤနသးလၢနဟးဟုၣ်အီၣ်, နမၤထီၣ်က့ၤနဃၣ်လၢနဟးဟုၣ်တၢ်အံၤမ့ၢ်, နဆိကမိၣ်ဘၣ်က့ၤဒ်လဲၣ် ပၢ်တဲ. တဘျီန့ၣ်ပၢ်ပှံၤထီၣ်န့ၣ်နီၤ, အပၢ်လဲၤဃီၤ တဝံၣ်ထီၣ်ဆ့ကၤန့ၣ်နီၤ, အပၢ်န့ၣ်နီၤ ဝ့ၢ်ဝဲဒၣ်နၢ်ပၢၢ်ပၢၢ်ဒၢၣ်န့ၣ် တဲဝဲဒၣ်. ဖဲန့ၣ်ဘျီန့ၣ် အဝဲန့ၣ်လးမုၢ်ထူန့ၣ် တတဲဆၢအမိၢ်အပၢ်တၢ်နီတမံၤဘၣ်န့ၣ်လီၤ. ဒီးဖဲန့ၣ်တဘျီန့ၣ်ဒ်န့ၣ် ပှၤ တုၤမ့ၢ်ဝဲဒၣ်လၢ တဲဝဲဒၣ်လးမုၢ်ထူန့ၣ်နီၤ အမိၢ်အပၢ်မၤဒၢၣ်မၤလီၤဝံၤလီၢ်ခံန့ၣ်နီၤ, စးထီၣ်ဖဲန့ၣ်ဒုး တၢ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ, ပှၤအါဒံအါဂၤသူၣ်ခုသးခုနၤဧၢ, ပှၤတဲတဘျီညါဒုး ပှၤတၢ်ဟုၣ်တၢ်ဘျၣ်တအိၣ်လၢၤဘၣ်နၤဧၢ. ဒီးဖဲန့ၣ်ဘျီဒ်န့ၣ် လးမုၢ်ထူန့ၣ်ဒီး တၢ်တဲဝဲဒၣ်လၢပှၤတဂၤအံၤန့ၣ် ပှၤပ့ၣ်လ့ၤက့ၤလီၤနၤဧၢ, တတဲဆၢတၢ်ဘၣ်နီၤ, မိၢ်ပၢ်အ့န့ၢ်ဖျဲၣ်အ့န့ၢ် ပှၤတဲဖျဲၣ်တတဲနာ်က့န့ၣ် တတဲဆၢတၢ်ဘၣ် ဟးထီၣ်ဒီးဘၣ်လီၢ်လီၢ်လီၤနၤဧၢ. ဒီးတၢ်တဲဝဲဒၣ် ပှၤတမှံၤဟဲဒီးဝဲဒၣ်လၢသဝီတဖျၢၣ်တဖှဲးနၤဧၢနီၤ, ပှၤတမှံၤတဖှဲးနာ်က့န့ၣ် အဝဲသ့ၣ်န့ၣ် ပာ်လီၤသးလၢအဝဲသ့ၣ်တဖၣ်န့ၣ်ဒုး ကလဲၤဝံအီၣ်ဘု ကလဲၤဝံအီၣ်ဟု ကလဲၤပှ့ၤအီၣ်ဘုဘ့ၣ်ဟုသးနၤဧၢ. ဒီးတကးဒံးဘၣ်န့ၣ် လၢအကျါတဂၤန့ၣ်နီၤ, ပှၤဟဲဝဲဒၣ်ဖဲသဝီပူၤန့ၣ်န့ၣ် ပှၤန့ၣ် အီသံးဝံၣ်နၤဧၢ. အီသံးဝံၣ်ဘျီန့ၣ်ယါနီၤ, မ့ၢ်ဘၣ်တဲန့ၣ် အဝဲန့ၣ် လဲၤဃုပှ့ၤအီသံး ဟဲပှ့ၤအီသံးဖဲသဝီတဖျၢၣ်န့ၣ်အပူၤန့ၣ် အီသံးဘၢ ဘၢသူၣ်ဝံၣ်သးဆၢနံၤဝဲပျီၢ်ကဒီးနီၤ. တၢ်တဲလးမုၢ်ထူဒီးဟးကွၢ်တၢ်ဘျးဘျးဖဲန့ၣ်န့ၣ်နီၤ, ဟါလီၤခီလံဧါ, ဟါလီၤခီလံဧါ ဘၣ်လၢပှၤမံမုၢ်လၢန့ၣ် လးမုၢ်ထူဝၣ်ထီၣ်န့ၣ် တဲဝဲဒၣ် ဟံးဝံၣ်ပှၤကျိၣ်ပှၤစ့လၢာ်နီၤ. ဖဲန့ၣ်ဘျီဒုး တၢ်တဲဝဲဒၣ်ဖဲလးမုၢ်ထူန့ၣ် လဲၤဟံးဝံၣ်ပှၤကျိၣ်ပှၤစ့လၢာ်ဝံၤဘျီန့ၣ် ပှၤတသ့ၣ်ညါနီတဂၤဘၣ် မ့ၢ်မတၤဟုၣ်မတၤဟုၣ်လဲၣ်န့ၣ်နီၤ. ဘၣ်ဆၣ်သနာ်က့ဒုး လးမုၢ်ထူဒုး တုၤမ့ၢ်လၢန့ၢ်ထီၣ်စ့ဖဲန့ၣ်ဝံၤန့ၣ်နီၤ ပာ်ခူသူၣ်ဃါဃဲနီၤ. ဟဲက့ၤပာ်ခူသူၣ်ဃါဃဲ, ဟဲက့ၤလၢအဟံၣ်န့ၣ် မံဆ့ထီၣ်န့ၣ် ပာ်မဲာ်မွဲမွဲလီၤနီၤ. ဒီးပှၤဒူဖိသဝီဖိသ့ၣ်တဖၣ်နာ်က့န့ၣ် တပာ်သူၣ်ပာ်သးနီတမံၤဘၣ်နၤဧၢ. စးထီၣ်ဖဲန့ၣ် မ့ၢ်လၢ ပှၤဒူဖိသဝီဖိလၢအဂၤတဒူၣ်လၢအဝဲသ့ၣ်ဟဲမံဖဲန့ၣ်ဒီး ကဟဲပှ့ၤအီၣ်ဘုဘ့ၣ်ဟုသးညါအုၣ်ညါခါသ့ၣ်တဖၣ်န့ၣ်န့ၣ်နီၤ. ပှၤမုၢ်ဆ့ၣ်ထီၣ်လီၤတထံၣ်အကျိၣ်အစ့လၢၤဘၣ်နၤဧၢ တၢ်တဲဝဲဒၣ်. တုၤမ့ၢ်လၢအဝဲသ့ၣ်တဖၣ်န့ၣ် ထံၣ်ကျိၣ်ထံၣ်စ့လၢၤဘၣ်ဘျီန့ၣ်ဒၣ် ဖဲဒၢးတဖျၢၣ်ဃီ လၢပှၤတမှံၤသ့ၣ်တဖၣ်န့ၣ် ဟဲမံဒၢးတဖျၢၣ်န့ၣ်အီၤ, ပှၤအဝဲပှၤတမှံၤသ့ၣ်တဖၣ်န့ၣ်တဲလံနၤဧၢ, နဒၢးတဖျၢၣ်အပူၤဒုး နဒူဖိသဝီဖိနံၣ်ဖိဃီဖိတဒူၣ်ဒုး တမ့ၢ်ပှၤယိၤပှၤတီဘၣ်နၤဧၢ တဲဝဲဒၣ်. ပဟဲဝံပကျိၣ်ပစ့သ့ၣ်တဖၣ်န့ၣ် သုဟံးဝဲလၢနၤ. ဒီးဖဲန့ၣ်ဘျီန့ၣ်ယါ, တၢ်တဲဝဲဒၣ်လၢဟံၣ်ကစၢ်တဒူၣ်န့ၣ်နီၤ ဘၣ်ကိၢ်ဘၣ်ဂီၤအံၤနၤဧၢ တဘျီန့ၣ်, ဟံၣ်ကစၢ်န့ၣ်နီၤ တဲဘၣ်ဝဲဒၣ် ပှၤတမှံၤသ့ၣ်တဖၣ်န့ၣ်တဲဝဲဒၣ်နီၤ, ဒီးသုစ့လီၤမၢ်ဒီး ပယၤတဘၣ်အံၤဘၣ်နီၤ, ပဝဲဟံၣ်ဖိဃီဖိဒီး ပတၢ်တအိၣ်တၢ်တယၢၤယဲၢ်ဘၣ်ဒီးတကးဒံးဘၣ်န့ၣ်နီၤ, ပဝဲသ့ၣ်တဖၣ်အံၤဒီး ပအိၣ်မူအိၣ်မူယိၤအိၣ်မူတီလီၤနီၤ, လၢကဟးဟုၣ်တၢ်ဘျၣ်တၢ် ကဟးဟုၣ်ပှၤဂုၤပှၤဂၤတၢ်ဒီး တဟးဟုၣ်ဘၣ်နီၤ. ဒီးဖဲန့ၣ်ဘျီန့ၣ်ယါနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ဆိကမိၣ်ထီၣ်လံနၤဧၢ, ပှၤဟုၣ်တၢ်ဒုးဖဲသဝီပူၤဖဲဒုးန့ၣ်နီၤ, ပှၤလၢအဟုၣ်တၢ်ဒုးန့ၣ်နီၤ, အိၣ်ဝဲဒၣ်လးမုၢ်ထူတဂၤလီၤနၤဧၢ. ဒီးဖဲန့ၣ်ဘျီန့ၣ်ယါ, တၢ်မုၣ်ပှၢ်တဂၤန့ၣ်ဒီး ပှၤတမှံၤပှၤသဝီဖိလၢအဂၤတဒူၣ်န့ၣ်သ့ၣ်တဖၣ်န့ၣ် လဲၤကဒီးဝဲဒၣ်ဆူသဝီသးပှၢ်လံနီၤ. တဲဒီးသဝီသးပှၢ်လံ, တဲဝဲဒၣ်သဝီသးပှၢ်ဧၢ, တဲဝဲဒၣ်, ပှၤတမှံၤတဒူၣ်အံၤဒုးန့ၣ်နီၤ, အကျိၣ်အစ့လၢကဟဲပှ့ၤအီၣ်ဘုဘ့ၣ်ဟုသးညါအုၣ်ညါခါသိချါဝဲ အံသၣ်မိၢ်ဂ့ၤကျါန့ၣ်နီၤ, အစ့တရၢၢ်န့ၣ်လီၤမၢ်လၢ တဲဝဲဒၣ်. အ့ သဝီသးပှၢ်ဧၢ, ဘၣ်မၤဂ့ၤကၢ်လံ, တဘျီညါဒုးတၢ်ကိၢ်တၢ်ဂီၤဘၣ်ယၤဒိၣ်မး တဲဝဲဒၣ်. ဒီးဟံၣ်ကစၢ်တဂၤန့ၣ် လဲၤတဲဘၣ်သဝီသးပှၢ်န့ၣ်ဘျီန့ၣ်ယါနီၤ, သဝီသးပှၢ်ဒုးဒွးဒုး သဝီတဖျၢၣ်အပူၤဒုး ပှၤမံၤလၢ အဟူလၢပှၤဟုၣ်တၢ်ဘျၣ်ဒီးတမ့ၢ်ဒၣ်လးမုၢ်ထူတဂၤလီၤ. ဖဲန့ၣ်ဘျီန့ၣ် သဝီသးပှၢ်န့ၣ်ဒုး ဒွးဒုးတမ့ၢ်ပှၤဂုၤပှၤဂၤဘၣ်နီၤ, ကမ့ၢ်ဝဲဒၣ်လးမုၢ်ထူန့ၣ်လီၤ. သဝီသးပှၢ်ဟဲလီၤဒီးလံ, တဘျီန့ၣ်ဒီးကျိတကျီၢ်တဘျီညါဒုးဟဲလီၤန့ၣ်နီၤ, မၤယုၢ်နၤဧၢ, ဟဲလီၤလၢကျိတကျီၢ်ဘျီန့ၣ်နီၤ, ဟဲတဲဒီးဝဲဒၣ်လးမုၢ်ထူမိၢ်လးမုၢ်ထူပၢ်လံနၤဧၢ တဲဝဲဒၣ်, နဖိခွါတဂၤဒုးလဲၤဟုၣ်ဒီးပှၤကျိၣ်ပှၤစ့ဒီးလံဧါသု, သံသူၣ်ဂဲၤဧၢ, သုဒၣ်န့ၣ်ဒုး သုတဒူၣ်အံၤဒုး သုတမ့ၢ်ပှၤတဒူၣ်လၢမၤဂ့ၤမၤဝါယၤလၢၤဘၣ် တဲဝဲဒၣ်. အလၤတဘျီန့ၣ် လးမုၢ်ထူပၢ်န့ၣ်နီၤ, ကွၢ်လီၤဝဲဒၣ်ဖိခွါမဲာ်တဘျီဘျီန့ၣ်နီၤ, ပှံတၢ်တဘျီန့ၣ် ဝၣ်ဃီၤဆူအဖိခွါန့ၣ်, ထိဝဲဒၣ်ဖိခွါန့ၣ်လီၤ. လးမုၢ်ထူပၢ်န့ၣ် ထိဝဲဒၣ်ဖိခွါ လးမုၢ်ထူန့ၣ် ထိ ထါ ထါ ထါန့ၣ်, တဘျီန့ၣ် လးမုၢ်ထူန့ၣ်နီၤ, မဲာ်သၣ်န့ၣ်နီၤ တ့ၢ်တၢ်ထဲဝဲဒၣ်, မဲာ်သၣ်ထီၣ်လၢထီၣ်လါတကးဒံးဘၣ် နၤဒ့ခံသွံၣ်လီၤဝဲဒၣ်န့ၣ်လီၤ. ဖဲန့ၣ်ဘျီန့ၣ် သဝီသးပှၢ်ဒီးနံၤထီၣ်လံနီၤ, သဝီသးပှၢ်နံၤထီၣ်ညါ, နဖိခွါန့ၣ်ဒီး တဲဝဲ, ဘၣ်ပိာ်လဲၣ် နဘၣ်မၤန့ၣ်, နမ့ၢ်တမၤန့ၣ်ဘၣ်န့ၣ် ဟးဟုၣ်ပှၤတၢ် ဟးဘျၣ်ပှၤတၢ်ဘျီန့ၣ်န့ၣ်, ကဲထီၣ်မးတၢ်ကိၢ်တၢ်ဂီၤတၢ်ကီတၢ်ခဲလၢယဂီၢ်န့ၣ် ဒ်ယမ့ၢ်သဝီသးပှၢ်တဂၤအသိးန့ၣ်, တၢ်ကိၢ်မ့ၢ်နဂီၤနၤန့ၣ် လီၤဘၣ်ယၤလီၤ တဲဝဲ. ဖဲန့ၣ်ဘျီန့ၣ်ယၤ ပှၤ လးမုၢ်ထူပၢ်န့ၣ်ဒုး ပှၤဖိခွါတဂၤဒုး ဒ်အံၤဒုးန့ၣ်နီၤ, အဝဲဒုးဒွးလိာ်သးဒုးတဘျီညါဒုး ကနီၤစံၣ်လီၤဝဲဒၣ်ဖိခွါလးမုၢ်ထူတဂၤဆူအဟံၣ်ပူၤဃီပူၤန့ၣ်လီၤနီၤ. ဒီးဖဲန့ၣ်ဘျီန့ၣ်န့ၣ် တဲဝဲသဝီသးပှၢ်က့ၤပူၤဘျီန့ၣ်ယၤနီၤ, မ့မ့ၢ်လၢပှၤတမှံၤတပျီၤဒူၣ်န့ၣ်ဒုးဒီး လၢအကျါတနီၤန့ၣ်နီၤ သူၣ်ဂ့ၤသးဝါဝဲယနီၤ, တဲဝဲဒီး မ့ၢ်ဟုၣ်ဝဲဧါတဟုၣ်ဧါဒီး သုသ့ၣ်ညါလီၤတံၢ်ဧါ တၢ်အံၤန့ၣ်ဒီး ဒီးတကးဒံးဘၣ်ဒီး သဝီသးပှၢ် နလဲၤတဲညီ နလဲၤဆီၣ်နၢၤညီပှၤညီတဘၢဘၢန့ၣ်ဒီး တုၤဒၣ်လဲာ်လၢပှၤပၢ်ထိနကွၢ်န့ၣ် နၤဒ့ခံသွံၣ်လီၤ မဲာ်သၣ်ထီၣ်လၢထီၣ်လါနဘီၣ်န့ၣ်န့ၣ်နီၤ, တၢ်တူၢ်ဘၣ်ထဲလဲၣ်န့ၣ်နီၤ လၢဟံၣ်ဖိဃီဖိဖီခိၣ်န့ၣ်ဒီး အနၢ်ကီယုၢ်သု သဝီသးပှၢ်တဲဝဲ. အလါ ပှၤတမှံၤဒီးန့ၣ် တဲဒၣ်န့ၣ်ဝံၤဘျီန့ၣ်နီၤ သဝီသးပှၢ်ဒုးတဲဝဲဒၣ်နၤ နစ့လီၤမၢ် နအဲၣ်ဒိးလီၢ်ကီလၢနစ့လီၤမၢ်အါထီၣ်ဒံးဧါ ဆူမဲာ်ညါတဲဝဲဒၣ်. တၢ်လၢပှၤဟုၣ်တၢ်န့ၣ်နီၤ ပှၤဟုၣ်တၢ်ကါအံၤတဂၤန့ၣ် နဘီဖျဲၣ်ဘီဘီန့ၣ် တညီဒိၣ်ဒိၣ်ဘၣ်နၤဧၢ ပှၤတဂၤအံၤ. အဃိန့ၣ်ဒီးဆူမဲာ်ညါန့ၣ်နီၤ ပဝဲသ့ၣ်တဖၣ်ပတလိၣ်ဘၣ်ဝဲဒၣ်ပှၤဟုၣ်တၢ်ဘျၣ်တၢ်ဖဲပသဝီပူၤလၢၤဘၣ်နီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ လးမုၢ်ထူပၢ် လးမုၢ်ထူမိၢ်န့ၣ်နီၤ, တဲဘၣ်ဝဲဒၣ်ဖိခွါန့ၣ် ဖိခွါဧၢ, ဝဲဒၣ်ဒုး နအိၣ်ဒီးပှၤဒုးတသ့လၢၤဘၣ် ဘၣ်ဆၣ်သနာ်က့နီၤ, နကျဲဒီးနကစၢ်န့ၣ် နဃုထၢတၢ်န့ၣ် တဲဝဲဒၣ်. ကၢထီၣ်နခံန့ၣ် ဝံထီၣ်နထၢၣ်နမိၢ်, ဝံထီၣ်ဝဲဒီးနလီၢ်နကျဲသ့ၣ်တဖၣ်အံၤ, လဲၤဃုဖံးဃုမၤတၢ်န့ၣ်, ကွၢ်လၢနလဲၤဘၣ်န့ၣ်လဲၤဒၣ်န့ၣ်တက့ၢ် တဲဝဲဒၣ်. ဖဲန့ၣ်ဘျီန့ၣ် လးမုၢ်ထူပၢ်န့ၣ်နီၤ, တုၤမ့ၢ်လၢတဲဘၣ်ဖိခွါလးမုၢ်ထူယါဘျီ လးမုၢ်ထူနာ်က့န့ၣ်ဒုး အဝဲန့ၣ် အတတဲဆၢမိၢ်ပၢ်နီတမံၤဘၣ် ဘၣ်ဆၣ်သနာ်က့တၢ်တနံၤန့ၣ်နီၤ, တဲညီအပၢ်ဒ်အံၤ, တဲဝဲပၢ်ဧၢ တဲဝဲဒၣ်, ဒီး ယတအဲၣ်ဒိးအိၣ်လၢယဘၣ်ဖဲသဝီတဖျၢၣ်အပူၤန့ၣ်နီၤ, အဃိန့ၣ်န့ၣ်နီၤ, ယဟးလီၤဒုးန့ၣ်ပၢ်ဧၢ, ယကသ့ၣ်နီၣ်ဘၣ်သုလီၤ တဲဝဲဒၣ်. မိၢ်ပၢ်ဧၢနီၤ ယကသ့ၣ်နီၣ်ဘၣ်သုလီၤ. ဘၣ်ဆၣ်သနာ်က့လၢဖိခွါတၢ်ဟးလီၤပူၤဒုး ဆိၣ်ဂ့ၤတချုးလၢဖိခွါဟးလီၤဒံးဘၣ်န့ၣ်နီၤ ဆိၣ်ဂ့ၤဆိၣ်ဝါကီးဖိခွါတကဲ တဲဝဲဒၣ်. ဖဲန့ၣ်ဘျီန့ၣ် လးမုၢ်ထူန့ၣ် ချံးလီၤဝဲဒၣ်ခီၣ်နီၤ, ဆ့ၣ်နီၤချံးလီၤဝဲဒၣ်ခီၣ်လၢအမိၢ်ပၢ်မဲာ်ညါဘျီန့ၣ်နီၤ အပၢ် ဆိၣ်ဂ့ၤအီၤယံၤနၤဧၢ, အပၢ်တဲအီၤ ဖိခွါလးမုၢ်ထူဧၢ, နဲဒၣ်အံၤဒုး နမ့ၢ်ပိာ်ခွါတဂၤဒီး ပိာ်ခွါလၢပိာ်ခွါဆးလံကံၣ်တဂၤလီၤအဃိန့ၣ်န့ၣ်နီၤ, နမ့ၢ်လဲၤဂ့ၤတပူၤဂ့ၤတပူၤဂ့ၤဒီး နကပူၤဖျဲးဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ တဲဝဲဒၣ်. တကးဒံးဘၣ်န့ၣ်နီၤ နကထံၣ်န့ၢ်တံၤသကိးလၢအဂ့ၤ ဒီးတမံၤဂ့ၤတမံၤဂ့ၤန့ၣ် နကထံၣ်န့ၢ်သရူးသရၣ်လၢအဂ့ၤလၢနဂီၢ်တဂၤ တမံၤမံၤတမံၤမံၤ နကထံၣ်န့ၢ်သရၣ်လၢအဂ့ၤလၢနဂီၢ်တဂၤနီၤ. သရၣ်လၢအဂ့ၤလၢနဂီၢ်ဒီး ကဘၣ်အိၣ်တဂၤလၢနဂီၢ်န့ၣ်လီၤ တဲဝဲဒၣ်. တကးဒံးဘၣ်အမိၢ်န့ၣ် ဆိၣ်ဂ့ၤဆိၣ်ဝါဒီးလံနီၤ, မ်နကပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်ကိၢ်တၢ်ဂီၤတၢ်ကီတၢ်ခဲနီၤ, လၢနဟးန့ၣ်နီၤ မ်နကမၤထီနကအီၣ်ထီၣ်နီၤ, အမိၢ်အပၢ်ဆိၣ်ဂ့ၤဆိၣ်ဝါဝံၤဘျီန့ၣ်နီၤ, အဝဲန့ၣ်ဝံထီၣ်ထၢဝံထီၣ်မီၢ်ဒီးကၢထီၣ်ခံန့ၣ် ဟးလီၤဝဲဒၣ်ဖဲဟံၣ်ပူၤန့ၣ်လီၤနီၤ. ဟးလီၤဝဲဒၣ်ဟံၣ်ပူၤန့ၣ်ဒီး တချုးလၢဟးလီၤဖဲ တချုးလၢဟးလၢသဝီချၢဒံးဘၣ်န့ၣ် အဝဲန့ၣ်လဲၤထီၣ်ဆူသဝီသးပှၢ်ဟံၣ်နၤဧၢ. တဲဝဲသဝီသးပှၢ်တဲဝဲဒၣ်, တဘျီညါဒုးတမ့ၢ်လၢနကထံၣ်ဘၣ်ယၤဖဲသဝီပူၤလၢၤဘၣ် တဲဝဲဒၣ်. တနံၤညါဒုးန့ၣ် ယကဟးလီၤလီၤ တဲဝဲဒၣ်. အဃိန့ၣ်ဒီး တဘၣ်ဆိကမိၣ်ကိၢ်ဆိကမိၣ်ဂီၤတၢ်လၢယဂီၢ်ရံးနီၤ တဲဝဲဒၣ်. ယဲနာ်က့ဒီး ဆူမဲာ်ညါန့ၣ်မ့ၢ်ယကထံၣ်ဘၣ်သုဒံးဧါ ယတထံၣ်ဘၣ်သုလၢၤဘၣ်, ယကဟဲက့ၤဒံးဧါဖဲသဝီဖျၢၣ်အပူၤန့ၣ်, ယကဟဲက့ၤဒံးဧါ ယတဟဲက့ၤလၢၤဘၣ်န့ၣ် ယတသ့ၣ်ညါယဘၣ်နီၤ တဲဝဲဒၣ်. အဃိန့ၣ်ဒုးယကဖျိးလီၤ တဲဝဲ ဘၣ်ဘၣ်နီၤ လၢကျီလၢကျါဒီး ပှၢ်လးမုၢ်ထူဘၣ်ဘၣ်သဝီဖိပြၢနီၤ အဝဲလးမုၢ်ထူန့ၣ်ဖျိးသွါနီၤတဘျီန့ၣ် ဒီးတၢ်တဲဒီးလးမုၢ်ထူန့ၣ် တုၤမ့ၢ်လၢအဟးလီၤလၢအသဝီပူၤဘျီန့ၣ်နီၤ အဝဲန့ၣ် ပိာ်ထီၣ်ကျဲဒီးလဲၤဝဲဒၣ်န့ၣ်လီၤနီၤ. လဲၤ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 ဘျီန့ၣ် တၢ်တဲဝဲဒၣ်လဲၤဝဲဒၣ်တုၤလၢ တဲဝဲဒၣ်သဝီတဖျၢၣ်နီၤ. ဒီးသဝီတဖျၢၣ်န့ၣ်န့ၣ် ဘၣ်တၢ်ကိးဝဲဒၣ်မံၤလၢပၢၤခံဒၢသဝီနီၤ. ဒီးတၢ်တဲလၢပၢၤခံဒၢသဝီန့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ်နာ်က့အိၣ်အါနီၤ. တကးဒံးဘၣ်မုၣ်ကနီၤဖိသၣ်ခွါသ့ၣ်တဖၣ်အိၣ်အါစ့ၢ်ကီးဝဲနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢလးမုၢ်ထူန့ၣ် အဝဲလဲၤတုၤလၢပၢၤခံဒၢသဝီဖဲန့ၣ်ဘျီန့ၣ် လၢသဝီတဖျၢၣ်န့ၣ်အကပၤန့ၣ် တဲဝဲဒၣ် အိၣ်ဝဲဒၣ်ဒီးပှၤဒၢးဃးပြဲးတဖျၢၣ်အံၤနီၤ. ဒၢးဃးပြဲးတဖျၢၣ်န့ၣ်န့ၣ် တဲဝဲဒၣ် အဘုၣ်ဝဲဒၣ်ထိၣ်ဘုၣ်ဝဲဒၣ်ဆီအါမးနၤဧၢ. ဒီးဖဲန့ၣ်ဘျီန့ၣ် လးမုၢ်ထူန့ၣ်ကွၢ်ပှၤဒၢးတဖျၢၣ်ဒီး ဒီးဘုၣ်ထိၣ်ဘုၣ်ဆီရၤလီၤ ဆီတကျးရၤလံနၤ. ဖဲန့ၣ်ဘျီန့ၣ် လးမုၢ်ထူလဲၤကွၢ်တၢ်ဖဲပှၤဒၢးတဖျၢၣ်န့ၣ် ကွၢ်ကွၢ်ကွၢ်ဘျီန့ၣ် လးမုၢ်ထူအဝဲန့ၣ် အသးဟဲထီၣ်လၢပှၤဆီတဒူၣ်ဒီးဘၣ်ဟုၣ်ညီတဘ့ၣ်ဧါဒီးနၤ. ပှၤအဝဲသးဟဲထီၣ်န့ၣ်တဘျီဃီန့ၣ်နီၤ နဆိကမိၣ်ဝဲဒၣ်နၤ, ပှၤဘၣ်ဟုးမ့ၢ်တဟုးဘၣ်လဲၣ် တၢ်အံၤဒုး ယၤအံၤဒုး တယံာ်ဘၣ်ဒုးတညီဘၣ်တၢ်အံၤ. ဖဲန့ၣ်ဘျီန့ၣ် လးမုၢ်ထူန့ၣ် အဝဲကွၢ်ပှၤဆီဒီး အဝဲပြူဝဲန့ၣ် ပြူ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  အဝဲပြူဆီခံဝီသၢဝီ ဆီဖးကီၢ်လၢဒိၣ်ကတၢၢ်တဘ့ၣ်ဟဲဃီညါ ကၠီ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 တုၤလၢအအိၣ် အဝဲဖီၣ်ထီၣ်န့ၣ်ဆီဖးကီၢ်တဘ့ၣ်သွါနၤ. တုၤမ့ၢ်လၢအဝဲဖီၣ်ထီၣ်ဆီဖါကီတဘ့ၣ်ဘျီန့ၣ်နီၤ, ဖုသးပှၢ်လၢဟံၣ်ပူၤတဂၤန့ၣ်ကိးတၢ်လံ, ဝဲဒၣ်လံ, ဖီၣ်ဖုဆီဖါဖးဒိၣ်တဘ့ၣ်န့ၣ်ရ့ဒိၣ်တဲဝဲ, ဖုဆီဖါတဘ့ၣ်န့ၣ်နီၤ ဖုအဲၣ်ဒိၣ်ကတၢၢ်လီၤ, ပျဲလီၤက့ၤ ပျဲလီၤက့ၤတဲဝဲ. လၢမုၢ်ထူတပျဲလီၤဝံၤဘျီန့ၣ် လၢမုၢ်ထူလဲၤထီၣ်လၢဟံၣ်ပူၤနၤဧၢ. လၢမုၢ်ထူလဲၤထီၣ်လၢဟံၣ်ပူၤလီၤန့ၣ် လဲၤထီၣ်လၢဖုသးပှၢ်န့ၣ်ဟံၣ်ပူၤန့ၣ်နၤဧၢ, တဲဝဲဒၣ်ဖုဧၢ, တသ့ၣ်ညါလၢနအိၣ်လၢဟံၣ်ပူၤလဲၣ်တဲဝဲဒၣ်. အလါ, နဟဲထီၣ်ကွၢ်ကၠူၣ်ဖုဖဲမုၢ်ကီၢ် နထံၣ်ဖုအီၤတဲဝဲ. လၢမုၢ်ထူတဲဝဲတထံၣ်ဘၣ်နၤဖု, ယဟဲကွၢ်ကၠူၣ်နၤဖဲမုၢ်ကီၢ်န့ၣ်နီၤ, ဖဲနဒၢးတဖျၢၣ် နဒဲဃာ်ပြဲးတဖျၢၣ်အပူၤန့ၣ် ယကွၢ်ကၠူၣ်နၤအိၣ်အဘျီ 10 ညါနီၤ, ယတထံၣ်နၤဘၣ်အဃိန့ၣ်ဒီး ဆိကမိၣ်ကအီၣ်ဟုၣ်ညီနဆီဖါကီတဘ့ၣ်နၤတဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ တၢ်တဲလၢဖုသးပှၢ်တဂၤအံၤန့ၣ်နီၤ, ဖုတဂၤန့ၣ် တမ့ၢ်ဖုကလီကလီဘၣ်နၤဧၢ, ဖုတဂၤအံၤနီၤ, အဝဲန့ၣ်ဘၣ်တၢ်ကိးဝဲဒၣ်မံၤလၢဖုသဲးလဲ ဖုသဲးလဲနီၤ. တၢ်တဲဒၣ်လၢဖုသဲးလဲတဂၤအံၤန့ၣ်နီၤ, အိၣ်ကစၢ်အိၣ်ကစုဒီး မ့ၢ်ပှၤတဂၤလၢအိၣ်ဒၣ်ခုၣ်ခုၣ်ဖိ ကစုဒုးဖိဒီးအိၣ်ဒၣ်မုာ်မုာ်ခုၣ်ခုၣ်န့ၣ်လီၤနီၤ. ဒီးဖုသဲးလဲတဂၤအံၤန့ၣ်နီၤ, တုၤမ့ၢ်လၢလၢမုၢ်ထူအဝဲဒၣ်ဟဲကဟုၣ်ဝဲဒၣ်ဆီဖါဘျီန့ၣ်န့ၣ်နီၤ, အဝဲန့ၣ်ဖုသဲးလဲတဲဘၣ်ဝဲဒၣ်လၢမုၢ်ထူန့ၣ် တဲလံၤခွါဧၢ တဲဝဲဒၣ်, တမ့ၢ်ဘၣ်နအိၣ်လၢနသဝီန့ၣ် နအိၣ်တၢ်လီၢ်ဖဲလဲၣ်နၤ. အလါ တဲဝဲဒၣ်ဒီးဖုဒီးယအိၣ်ဝဲဒၣ်ဖဲဝံနၢ်ဒၢသဝီန့ၣ် တဲဝဲဒၣ်, ဒီးယဟဲလီၤတုၤဝဲဒၣ်ဖဲပၢၤခံဒၢသဝီဖဲန့ၣ်, အဃိန့ၣ်န့ၣ်ဖု, ယဲနာ်က့န့ၣ်နီၤ မ့ၢ်ဘၣ်တဲန့ၣ် ယကဟးဃုဖံးဃုမၤ ယဟးလီၤလၢယဟံၣ်ပူၤလံ တဲဝဲဒၣ်အဃိန့ၣ်, ယမိၢ်ယပၢ် ယဒူဖိသဝီဖိဒၣ်လဲာ်န့ၣ် တူၢ်ယၤတန့ၢ်လၢၤဘၣ်နီၤ. မၢအဝဲသ့ၣ်တဖၣ်မၢယဟးလီၤလၢဟံၣ်ပူၤနၤဧၢ, ဘၣ်မနုၤဃိလဲၣ်န့ၣ်ဖု, ယရဲၣ်နီၤ, ယမ့ၢ်ထံၣ်တၢ်တမံၤဂ့ၤတမံၤဂ့ၤန့ၣ် ပှၤယဘၣ်သးဖီၣ်န့ၢ်တစဲးတစဲး ဘၣ်သးဟုၣ်န့ၢ်တစဲးတစဲးနၤ, ယတၢ်တခါအံၤဒုးဖု ယမၤတဘၣ်လၢၤဘၣ်နၤ, မ့ၢ်ယအိၣ်ဖျဲၣ်လီၤန့ၢ်ပၢ်ဃုလီၤဟီ ယမၤတဘၣ်ဘၣ်နၤ. ဖဲဘျီန့ၣ်နီၤ တၢ်တဲဝဲဒၣ်လၢဖုသဲးလဲန့ၣ် တဲဟီတၢ်လံၤခွါဧၢ, အလါလါလါ, ဖုဆီဖါကီတဘ့ၣ်ယဲ ဖုဒၣ်လဲာ်န့ၣ်ဒီး ဖုကိးတန့ၢ်နီတဘျီဘၣ်နၤ, ဖုကဖီၣ်ဒၣ်လဲာ်န့ၣ် ဖုဖီၣ်တန့ၢ်ကြီကြီဘၣ်နၤဧၢ. ပှၤနၤတဂၤအံၤနီၤ ဆီဖါဘှါန့ၣ်ညါနၤ, ဖုဆီဖါတဘ့ၣ်ဖးဘှါန့ၣ်ညါနၤညါနီၤ တဲဝဲဒၣ်. အဃိန့ၣ်ဘျီန့ၣ် လၢမုၢ်ထူန့ၣ် တဲဝဲဒၣ်ဖု တမ့ၢ်ဘၣ်, နဆီကိးဘ့ၣ်ဒဲးန့ၣ် ယမ့ၢ်ကိးန့ၣ် ဟဲကိးဘ့ၣ်ဒဲးလဲၣ်တဲဖု, နမ့ၢ်တနာ်ဘၣ်န့ၣ် နတဲ နကွၢ်လၢနကမၢယၤ နကနဲၣ်ယၤနဆီတဘ့ၣ်ဘ့ၣ်လီၤ ယကကိးယဲနၤ တဲဝဲဒၣ်. ပှၤဖုသဲးလဲန့ၣ်နီၤ ကၠီၣ်ထံထီၣ်လိာ်သးယဲနၤဧၢ, တဲဝဲတမ့ၢ်ဘၣ်လံၤဖိ, လံၤခွါ, ဖုတနာ်နၤဘၣ်နၤ တဲဝဲဒၣ်, နလဲၤကိးဒီးကွၢ်ဒီးဝီ တဲဝဲဒၣ်. ဖဲဘျီန့ၣ်နီၤ ဖုသဲးလဲန့ၣ် လဲၤလီၤဝဲဒၣ်ဒီးလၢမုၢ်ထူဃဲးလၢအဒၢးခီၣ်ထံးန့ၣ် တဲဝဲဒၣ်လံၤခွါ, ဖုတဲနၤ နကိးဘၣ်ဆီမိၢ်ပှၢ်လံတၢ်တဘ့ၣ်န့ၣ် နကိးမ့ၢ်န့ၢ်န့ၣ်နီၤ မ့ၢ်ဟဲတုၤဖဲနအိၣ်န့ၣ် ဖုကဖီနၤတဘျီဃီလီၤတဟါညါန့ၣ်. လၢမုၢ်ထူတဲဖုမ့ၢ်ဧါအီၤ, မၤလၢအဂၤတဘ့ၣ်မး မၤလၢအမိၢ်ကနီဖိဒိၣ်ထီၣ်သီတၢ်တဘ့ၣ်န့ၣ်ဘၣ်လီၤ, မၤလၢနမိၢ်ပှၢ်တဘ့ၣ်န့ၣ် အီၣ်တလၢာ်ဘၣ်နၤ. အါ ဖုတဲနၤ, ကိးတၢ်တဘ့ၣ်န့ၣ်, ဖုဒ့ဖုတဲနၤအသိးန့ၣ် ကိးတၢ်တဘ့ၣ်န့ၣ် ကိးတၢ်တဘ့ၣ်န့ၣ် တဲဝဲဒၣ်. ဖဲဘျီန့ၣ်နီၤ ဖုသဲးလဲန့ၣ် နဲၣ်လီၤဆီတဘ့ၣ်လီၤန့ၣ် လၢမုၢ်ထူကိးလံနၤဧၢ, ပြူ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 န့ၣ်နီၤ, ဆီနီၤဒီဒူၣ်မ့ၢ်ဧါ, ဆီဒီဒူၣ်နာ်က့နီၤ, လီၤဆီတဘ့ၣ် ဆီမိၢ်ပှၢ်တဘ့ၣ်န့ၣ်နီၤ, ဟဲဃီၤညါ ဟဲစံၣ်ဃီၤညါ တဲာ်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 လၢလၢမုၢ်ထူအိၣ်န့ၣ်နီၤ, လၢမုၢ်ထူဖီၣ်ထီၣ်ညီဃဲနၤ, တဘျီန့ၣ်နီၤ ဖုသဲးလဲန့ၣ်နီၤ, ဖုးဘၣ်သးညါနၤဧၢ, ဖုသဲးလဲဒၣ်လံၤခွါ, ဘၣ်မနုၤလဲၣ်နၤ နကိးဆီတဘ့ၣ် ဟဲညီတၢ်တဘ့ၣ်န့ၣ် ဟဲညီတၢ်တဘ့ၣ်န့ၣ်လၢ ဆီအဂၤဒီးနပြူဒီး ဆီဒီးအဂၤဒီဒူၣ်ဒီထၢဒီး ဆီဖိ ဆီမိၢ်ဆီဖါကျါဒီဒူၣ်ဒီး, နပြူညီဒီးတဲအဂၤကျါ တဲဃၣ်ခိၣ်နီတထံၣ်လဲၣ်နၤ, တဃၣ်ခိၣ်နီတဘ့ၣ်လဲၣ်, ဟဲလီၤဆီညီဆီမိၢ်ပှၢ်တဘ့ၣ်ယၤလဲၣ်နၤ. ဖဲန့ၣ်ဘျီန့ၣ်န့ၣ်, လၢမုၢ်ထူတဲဝဲဒၣ်ဖု ယတသ့ၣ်ညါယဘၣ်နီၤ, ယၤတဂၤမ့ၢ်တၢ်ဟ့ၣ်သါယၤခါ ယယၤတဘၣ်ဘၣ်ဖု တၢ်လီၤဆီနီၤ, ယမ့ၢ်ဟုၣ်တၢ်တခါနာ်က့ ယသးမ့ၢ်အိၣ်ထီၣ်လၢယကဘၣ်လဲၤဟုၣ်တၢ်ခါန့ၣ်န့ၣ် ယဘၣ်ဟုၣ်ဒၣ်န့ၢ်လီၤ. ယဟုၣ်မ့ၢ်တန့ၢ်ဘၣ်န့ၣ်နီၤ ဖု ဒီတနၤယမံတန့ၢ်ဘၣ်. ပှၤတဘျီန့ၣ်န့ၣ်နီၤ, ဖုသဲးလဲန့ၣ်တဲအီၤ လံၤခွါဧၢ, မၤသံဝ့ၢ်ဆီဘ့ၣ်ကီၢ်န့ၣ် ဖုတဲ, ဖုကက့ၤထီၣ်ဒိထီၣ်ထံချီနီၤ, ဖုကက့ၤဖီထီၣ်မ့ၤဖီထီၣ်ထံတဲဝဲဒၣ်. ဒီးဖဲန့ၣ်ဘျီန့ၣ်ယၤနီၤ တၢ်တဲလၢလၢမုၢ်ထူန့ၣ် ဖီထီၣ်ဆီမိၢ်ပှၢ်တဘ့ၣ်န့ၣ် ဝ့ၢ်ညါကီပြးနီၤ, ဝ့ၢ်ဒီးဆီမိၢ်ပှၢ်တဘ့ၣ်န့ၣ် ကီပြးလီၤ အဝဲလဲၤက့ၤထီၣ်လၢဟံၣ်ပူၤန့ၣ်, ဘျီန့ၣ်ထံချီကလါလံနီၤ, ပှဲၤန့ၣ်ဒုး လၢမုၢ်ထူဒီးအဝဲလဲၤကၠီလီၤဆီမိၢ်ပှၢ်န့ၣ်လၢထံချီန့ၣ် ထဲးဒၣ်ဆီဆူၣ်ဃဲဃဲဆၢကတီၢ်န့ၣ်နီၤ, ဖုသဲးလဲတဲအီၤဒ်အံၤ တၢ်လံၤခွါဧၢ, မ့ၢ်နပာ်လီၤသးလၢနကလဲၤတုၤညီဖဲလဲၣ်နၤအံၤ, အါဖု ယကလဲၤတုၤဆံးယံာ်ဆံးဘိးဒီး ယတဲနၤတဘၣ်လီၤတံၢ်ဘၣ် တၢ်ဘၣ်မနုၤဃိလဲၣ်နီၤ. ဖဲယသဝီပူၤန့ၣ်ဖု ပှၤတတူၢ်လိာ်ယၤနီတဂၤလၢၤဘၣ် တကးဒံးဘၣ်န့ၣ်နီၤ ယဲနာ်က့ဒုး ယကဘၣ်စံၣ်လီၤ ယစံၣ်လီၤဝဲလၢဟံၣ်ပူၤလံ ယမိၢ်ယပၢ်နာ်က့နီၤ တတူၢ်လိာ်ယၤလၢသဝီပူၤဖဲ အဝဲဒၣ်ဝံနၢ်ဒၢသဝီလၢၤဘၣ်နီၤ. ဒီးဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢဖုသဲးလဲၣ်န့ၣ် တဲအီၤတၢ်လံၤခွါဧၢ မ့ၢ်ဘၣ်ဒီး မ့ၢ်အိၣ်ကိးဂီၢ်ဖုဖဲစှၤကတၢၢ်ဂီၢ်တသီခံသီနီၤ, တၢ်နဟးနဟဲဘၣ်ဟဲပသ့ၣ်ကျဲခံသီသၢသီကျဲန့ၣ် တၢ်တဘိးဘၣ်ဖုတဲ. အဃိန့ၣ်ဒီး မ့ၢ်အိၣ်ဘှံးဂီၢ်ဖဲတသီခံသီဝံၤမး နမ့ၢ်ဘၣ်လဲၤဘၣ်က့ၤန့ၣ် လဲၤလဲၤက့ၤဖုတဲ. ဒီးဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢ လးမုၢ်ထူန့ၣ် ကွၢ်ထီၣ်ဝဲဒၣ် အဝဲဖုသဲးလဲၣ်မဲာ်န့ၣ် ဝဲဒၣ်ဖုဧၢ တဲဝဲဒၣ် နမ့ၢ်မၢယမံအိၣ်ကိးနၤတသီခံသီဒီး ယမံအိၣ်ကိးနၤမုာ်ဝဲသ့ တဲဝဲဒၣ်ဒၣ် နဲမ့ၢ်ပှၤတဂၤလၢပှၤသးပှၢ်တဂၤလၢကစၢ်ကစုခုၣ်ယမုာ်ပၢၢ်တဂၤ ခုၣ်ခုၣ်မုာ်မုာ်နီၤ. အဃိန့ၣ်ဖု တဲဝဲဒၣ် နမ့ၢ်မၢယမံနၤတသီခံသီဒီး ယမံဝဲသ့နၤ ဘၣ်မနုၤဃိလဲၣ်န့ၣ် တၢ်လီၢ်လၢအဂၤန့ၣ်နီၤ လံၤခွါဖိနာ်က့ တဟးဘူးဟးဘဲ ဒီးတၢ်လီၢ်လၢအယံၤအစၢၢ်ယါန့ၣ်နီၤ လံၤခွါနာ်က့တမ့ၢ်လၢဟဲတုၤနီၢ်ခဲနီၢ်ခီဘၣ်အဃိန့ၣ်ဒီး ကဲတၢ်ကီတၢ်ခဲလၢလံၤခွါအဂီၢ်က့နီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢဖုသဲးလဲၣ်န့ၣ်နီၤ ကွၢ်ဝဲဒၣ်ထံ ထံလးမုၢ်ထူတဂၤန့ၣ်န့ၣ် လးမုၢ်ထူန့ၣ် လုၢ်ထံလုၢ်နိန့ၣ်နီၤ ဖုသဲးလဲၣ်န့ၣ် ကွၢ်န့ၣ် ကွၢ်ဃဲဃဲန့ၣ်နီၤ တုၤဒၣ်လဲာ်လၢဖုသဲးလဲၣ်တဂၤတဘံၣ်အမဲာ်ဘၣ်နီၤ. ဖဲမးန့ၣ် ဖုသဲးလဲၣ်တဲအီၤ လၢလးမုၢ်ထူလဲၤလုၢ်ထံလုၢ်နိဟဲက့ၤထီၣ်ဘျီန့ၣ်နီၤ ဖုသဲးလဲၣ်တဲအီၤဒ်နၤဧၢ လံၤခွါဧၢ ဖုကကွၢ်ကွၢ်နၤတဘျီ တဲဝဲဒၣ် ဟဲဃီၤလၢဖုအိၣ်န့ၣ် ဟဲပျးလီၤကွၢ် နစုကံၢ်ခီၣ်တိၤ ဟဲဃီၤကွၢ်လၢဖုအိၣ်တဘျီ တဲဝဲဒၣ်. ဖဲန့ၣ်ဘျီန့ၣ်နီၤ ပှၢ်ဖုသဲးလဲၣ်န့ၣ် ကွၢ်န့ၢ်ဝဲဒၣ်လးမုၢ်ထူအစုကံၢ်ခီၣ်တိၤဃဲဃဲ ကွၢ်ဝဲဃဲဃဲဆၢကတီၢ်န့ၣ် တဲဝဲဒၣ်လံၤခွါဧၢ နဲဒၣ်အံၤဒုး နအိၣ်ဖျဲၣ်လီၤန့ၣ်နီၤ နတၢ်န့ၢ်သါအိၣ်ပၣ်ဃုာ်နီၤဖုတဲ. နၤရၤဒုးနတၢ်န့ၢ်သါတခါအံၤန့ၣ်နီၤ မ့ၢ်ဘၣ်တဲတီတီန့ၣ်ဒုး ဖးဂ့ၤညါနီၤ ဖးဂ့ၤညါဖုတဲ. တၢ်မၤနသူမ့ၢ်သ့ဒုးကကဲဘျုးလၢနဂီၢ်လီၤ နသူမ့ၢ်တသ့ဘၣ်ဒုးန့ၣ်နီၤ လၢနဂီၢ်န့ၣ်ဒုး ကကဲမးတၢ်ကိၢ်တၢ်ဂီၤတခါလီၤ ကကဲမးတၢ်ကိၢ်တၢ်ဂီၤဖးဒိၣ်တခါလၢနဂီၢ်န့ၣ်လီၤ တဲဝဲဒၣ်. ဖဲန့ၣ်ဘျီန့ၣ်နီၤ လးမုၢ်ထူန့ၣ်ဒုး ကွၢ်ထီၣ်ဖုသဲးလဲၣ်မဲာ်ဃဲဃဲ တဲဒီးဖုဒီးတမ့ၢ်ဘၣ် တၢ်န့ၢ်သါဂ့ၤန့ၣ်မ့ၢ် မနုၤလဲၣ်ဒီးတဲယကီၢ်လံၤဖိနီၤ မ့ၢ်သ့မ့ၢ်ဘၣ်န့ၣ် တဲယကီၢ်လံၤဖိတဲဝဲဒၣ်. ဖုဒုးတတဲနၤဘၣ်တဲဝဲဒၣ်. ဘၣ်ဆၣ်နာ်က့န့ၣ်နီၤ ဖုတဲနၤတၢ်ကတိၤတတိၢ်လီၤတဲဝဲဒၣ်. လံၤခွါဧၢ နဲဒၣ်န့ၣ်နီၤ နကလုၢ်နကထါစှၤတလၢ တကးဒံးဘၣ်န့ၣ်နီၤ တၢ်လၢနကဘၣ်ခီၣ်ဆၢအလီၢ် နကဘၣ်တဲဆၢအလီၢ် ဒ်သိးနကပူၤအဂီၢ်န့ၣ် နကဘၣ်တဲဒၣ်န့ၣ် နတတဲဘၣ်. ဘၣ်ဆၣ်နာ်က့နီၤ ဖုကတဲနၤတၢ်တနံၤညါအံၤန့ၣ် နတၢ်ကတိၤစှၤဝဲန့ၣ် ဖီခိၣ်န့ၣ်နီၤ မၤသံနကစၢ်သ့, တကးဒံးဘၣ်မၤကီမၤခဲနၤသ့နီၤ. ဘၣ်မနုၤဃိလဲၣ်န့ၣ် နဲဒၣ်န့ၣ်ဒုး နတၢ်ဂ့ၤတၢ်ဝါလၢနတၢ်ဟုၣ်တခါအံၤန့ၣ်နီၤ, ပှၢ်နၤတဂၤဒုး နတၢ်ဟုၣ်တခါအံၤန့ၣ် မုၢ်တၢ်တဂၤမး တသ့ၣ်ညါလၢနဟုၣ်တၢ်ဘၣ် တဲဝဲဒၣ် နမ့ၢ်ဟုၣ်တၢ်တပှၢ်တၢၢ်န့ၣ်. ဒီးတကးဒံးဘၣ်နာ်က့ လံၤခွါဧၢနီၤ, ဒ်သိးဖုတဲနၤအသိးန့ၣ် တၢ်ဝဲန့ၣ်န့ၣ်နီၤ တၢ်လၢတၢ်ကတိၤလၢနကဘၣ်တဲဆၢက့ၤတၢ်န့ၣ်နီၤ နကဘၣ်တဲဆၢလီၤ. နမ့ၢ်တတဲဆၢဘၣ်န့ၣ်နီၤ နတၢ်ဟုၣ်တၢ်ဘျၣ်ခါန့ၣ် တမ့ၢ်လၢနဟုၣ်တၢ်ကဘၢဘၣ်ဒီးတကးဒံးဘၣ်န့ၣ် မၤသံက့ၤနကစၢ်သ့ တဲဝဲဒၣ်. ဖဲန့ၣ်ဘျီန့ၣ် စးထီၣ်ဖဲန့ၣ်န့ၣ်နီၤ လးမုၢ်ထူတဲဒီးဖုဒီးဘၣ်တဲဆၢယၤလဲၣ် တဲဝဲဒၣ်. အလါတၢ်လံၤခွါဧၢ အဒိန့ၣ်မး တဲဝဲဒၣ်, နကလဲၤဟုၣ်ဝဲဒၣ်ဖုဆီမ့ၢ်ဧါ. နလဲၤဟုၣ်ဖုဆီမ့ၢ်ဝံၤန့ၣ် နအီၣ်မ့ၢ်လၢဝံၤလံနီၤ. ပှၤမ့ၢ်တထံၣ် ပှၤမ့ၢ်တသ့ၣ်ညါလၢနၤဘၣ်ဘၣ်ဆၣ်နာ်က့နီၤ အဒိ ဖဲနဟဲဝဲဒၣ်ဖဲနဟဲဘၣ်ဆဲးဘၣ်တီၤဖဲတၢ်လီၢ်တၢ်ကျဲတတီၤဝဲဒၣ်ဖဲ ပှၤဆီလီၤမၢ်တၢ်လီၢ်မ့ၢ်ဧါ. ပှၤမ့ၢ်တဲလၢ နဟုၣ်န့ၣ်န့ၣ် နကဘၣ်တဲဆၢက့ၤက့လီၤ တဲဝဲဒၣ်လံၤခွါဧၢ. နဖဲနထံၣ်ဖဲလဲၣ် တဲဝဲဒၣ်, ယလဲၤဟုၣ်နတၢ်ဖဲလဲၣ်, ဖဲလဲၣ်ယလဲၤအီၣ်နဖဲလဲၣ်, နကဘၣ်တဲဆၢက့ၤကန့ၣ်မး အဃိန့ၣ်န့ၣ် နမ့ၢ်တတဲဆၢက့ၤတၢ်ကတိၤဝဲန့ၣ်ဘၣ်န့ၣ်နီၤ ခဲကၢန့ၣ် ပှၤကဆိကမိၣ်ဝဲဒၣ်လၢနဟုၣ်အဃိန့ၣ်ဒီး နဂီၢ်န့ၣ်ကဲထီၣ်တၢ်ကီတၢ်ခဲသ့လီၤ. အဃိန့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ဖုကတဲနၤဒ်အံၤနီၤ, ဖုကတဲနၤဒ်အံၤ, တၢ်ကတိၤလၢတၢ်တဲဆၢလၢအလီၢ်ဘၣ်ကျဲဘၣ်န့ၣ် နကဘၣ်တဲဆၢက့ၤလီၤနီၤ. အဃိန့ၣ်ဒီးနကပူၤဝဲဒၣ်န့ၣ်လီၤ. ဘၣ်စးထီၣ်ဖဲန့ၣ် လးမုၢ်ထူန့ၣ် ဒုးတိၢ်နီၣ်ဃာ်ဝဲဒၣ်ဖုသဲးလဲၣ်အတၢ်ကတိၤတတိၢ်ဝဲဃဲကနၤနီၤ. ဖဲန့ၣ်ဘျီန့ၣ်နီၤ ဖုသဲးလဲၣ်တဲအီၤဒ်အံၤ လံၤခွါဧၢနီၤ, အဃိန့ၣ်ဒုးနအိၣ်ဒီးဖုခံသီသၢသီလံ နတၢ်လဲၤတၢ်က့ၤ နအဲၣ်ဒိးတီလၢ နတၢ်လဲၤမိၢ်န့ၣ်နီၤ နလဲၤန့ၣ်, နတၢ်တီလၢနကဘၣ်လဲၤန့ၣ် လဲၤဟီ ဆူမဲာ်ညါန့ၣ် ကွၢ်လၢနလဲၤဘၣ်န့ၣ်လဲၤနီၤ. ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢ ဖုသဲးလဲၣ်န့ၣ် တုၤမ့ၢ်လၢအဝဲတဲဝဲဒၣ်လးမုၢ်ထူန့ၣ်ဘျီနီၤ လးမုၢ်ထူန့ၣ်ဒုး ဒွးဒီးဖုတဂၤဒုး ယအိၣ်ဒီးဖဲဒုး တသီခံသီယဲၢ်လံ အဃိန့ၣ်ဒီး ယကျဲအိၣ်ဒီး ယဒွးဒီးဆိကမိၣ်ညါဒီး ယကဘၣ်လဲၤယဲၢ်လီၤအသးနီၤ ယကဘၣ်လဲၤလီၤနီၤ. ဒီးတၢ်တဲဖဲန့ၣ်ဘျီန့ၣ်ယါနီၤ, လးမုၢ်ထူန့ၣ်တချုးလၢအဟးလီၤလၢဖုသဲးလဲဟံၣ်ပူၤဒံးဘၣ်န့ၣ် အဝဲန့ၣ်စံးဘျုးစံးဖှိၣ်ဝဲဒၣ်ဖုသဲးလဲန့ၣ်နီၤ, တဲဖု တၢ်ဘျုးတၢ်ဖှိၣ်တဆံးဘၣ်တကးဒံးဘၣ်န့ၣ်နီၤ နဲဒၣ်အံၤနဟံၣ်ပူၤဃီပူၤ နတူၢ်လိာ်ယၤပှဲၤမးဒီးတၢ်မ့ၢ်မုာ်နါဆၢနီၤ, နတူၢ်လိာ်ယၤမုာ်မးဒီးတၢ်အဲၣ်တၢ်ကွံနီၤ, အဃိန့ၣ်ဒီးတၢ်ဘျုးတၢ်ဖှိၣ်လီၤဖုနီၤ. ဖဲန့ၣ်န့ၣ် ဖုသဲးလဲတဲအီၤ တၢ်လံၤခွါဧၢ, မုၢ်ကၢ်န့ၣ် မံအိၣ်ကိးဒီးဖုတသီတဲဝဲဒၣ်, တချုးလၢနဟးထီၣ်ဒၣ်နံၤညါဒၣ်န့ၣ် မံအိၣ်ကိးဒီးဖုတသီနီၤ. တနံၤညါန့ၣ်နီၤ ဖုတဲ, ပကလဲၤဃီၤဟးလၢသဝီပူၤတဘျီတဲဝဲဒၣ်, ပကလဲၤဃီၤဟးလၢသဝီပူၤတဘျီနီၤ တနံၤညါန့ၣ်. ဖဲန့ၣ်ဘျီန့ၣ်န့ၣ် ဖုသဲးလဲတဲဖဲန့ၣ်ဘျီဒီး လးမုၢ်ထူဒၣ်ဝံထီၣ်ထၢၣ်ဝံထီၣ်မီၢ်ဒီး စံးဘျုးစံးဖှိၣ်ဝဲဒၣ်ဖုသဲးလဲလံဒီး, ဖဲန့ၣ်ဘျီဒီးအကနၣ်ဒီးမ့ၢ်ယဖုတဂၤဒီး တကွဲနုာ်ယၤလၢသဝီနီတဘျီဘၣ်ဒီး, ကွဲနုာ်ယၤခဲတဘျီဒီး ယကလဲၤညီခဲမုၢ်ဆ့ၣ်တနံၤမး ယကလဲၤညီတၢ်တဲဝဲဒၣ်. ဖဲလးမုၢ်ထူန့ၣ် ပိာ်ထီၣ်ဖုသဲးလဲခံန့ၣ် တနံၤညါန့ၣ်, ခံဂၤန့ၣ်ယါနီၤ ဝဲနုာ်လၢသဝီပူၤနီၤ. လဲၤနုာ်လၢသဝီဘျီန့ၣ်နီၤ, ဖုသဲးလဲန့ၣ်တဲဝဲဒၣ်လးမုၢ်ထူန့ၣ် တဲဝဲဒၣ်လံၤခွါ, ဖုကမၢနၤတၢ်တမံၤနီၤ တဲဝဲဒၣ်, ဖုကမၢနၤတၢ်တမံၤ. ဖဲန့ၣ်ဘျီဒီးတဲဖုဒီး နမ့ၢ်ဒီးမၢဒီးမၢမး, မ့ၢ်နကမၢယၤမတၤလဲၣ်နီၤ. အံၤ နကွၢ်ဖဲန့ၣ်နီၤ ဖုတဲ, နကွၢ်မ့ၢ်ထံနီၤ ဖုပျးနၤ, ပှၤဆ့ၣ်နီၤတဲသကိးတၢ် ပှၤဆ့ၣ်နီၤခးမီၢ်ကဲဖဲန့ၣ်တဖှဲးမ့ၢ်ဧါ. ထံဖုဘၣ်လဲၣ်ဘၣ်လဲၣ်ဘၣ်လဲၣ်. ဖဲပှၤဆ့ၣ်နီၤခးမီၢ်ကဲတဖှဲးန့ၣ်အကျါန့ၣ် နထံၣ်ဧါ, ဖါတံၢ်အိၣ်ဖဲန့ၣ်တဂၤ ဝံဝဲဒၣ်ထၢၣ်တဖျၢၣ်န့ၣ်ထံၣ်ဧါ. ဖါတံၢ်တဂၤန့ၣ် အထၢၣ်ပူၤန့ၣ် စ့ပှဲၤပှဲၤလီၤ ဘၣ်မနုၤဃိလဲၣ် ဖါတံၢ်တဂၤန့ၣ် ခးမီၢ်ကဲန့ၣ် အဝဲန့ၣ် ကိးမုၢ်နံၤကိးမုၢ်နံၤန့ၣ်နီၤ, ခးလီၤမီၢ်ကဲန့ၣ် ပှၤဒူဖိသဝီဖိန့ၣ် ဖဲဖဲတဒူၣ်အံၤနီၤ ပှၤခးလီၤမီၢ်ကဲတဘူၣ်နီတဂၤဘၣ်. ပှၤသဝီလၢအဂုၤအဂၤသ့ၣ်တဖၣ်ဟဲခးလီၤမီၢ်ကဲလီၤ. အဃိန့ၣ် နဆိကမိၣ်ပှၤခးမီၢ်ကဲတဒူၣ်န့ၣ် တမ့ၢ်ပှၤသဝီဖိခဲဖဲခဲလၢာ်ဘၣ်. ဒီးဖါတံၢ်တဂၤန့ၣ်ဒုး အထၢၣ်ပူၤန့ၣ်နီၤ, အထၢၣ်ဖျၢၣ်န့ၣ်အပူၤန့ၣ် နထံၣ်ဧါ, နထံၣ်ဧါ, ထၢၣ်ဖးဂီၤဖျၢၣ်န့ၣ်အပူၤန့ၣ် ထံၣ်ဧါလံဖိ. ဖုထံၣ်ထံၣ်, ဖါတံၢ်တဂၤန့ၣ်လီၤ ထၢၣ်ပူၤန့ၣ်ဒုး စ့ပှဲၤပှဲၤ, စ့လဲၤလဲၤဒၣ်န့ၣ် အခးပှၤညီအီၣ်မီၢ်ပှၤ အခးမီၢ်ကဲန့ၣ်နီၤ ပှၤခးနၢၤဘၣ်အဃိန့ၣ်, ဖုတဲနၤ, အထၢၣ်ပူၤန့ၣ် လဲၤကၠီၤထီၣ်စ့မ့ၢ်န့ၢ်တကၠီၤန့ၣ် ဟဲက့ၤလၢဖုအိၣ် ဝါတဘျီန့ၣ်ဒုး, ဖုသဲးလဲန့ၣ် တဲဘၣ်လးမုၢ်ထူန့ၣ်ဘျီန့ၣ်နီၤ လးမုၢ်ထူဒုးဆိကမိၣ်နၤ ပှၤတၢ်တခါဒုးမုၢ်ဆါခါလံတကံၢ်နၤ, မုၢ်ဆါခါလံတကံၢ်ဒီး ပှၤကညီဒီဒူၣ်နၤဧၢ. အဃိန့ၣ်ဒုး ပှၤနာ်က့ဒုး ဖုတဂၤဒုးတမၢတၢ်ကၢနီတဘျီဘၣ်အဃိန့ၣ်န့ၣ်နီၤ, ဒ်လဲၣ်ဂ့ၤဒ်လဲၣ်ဒုး ပူၤဂ့ၤတပူၤဂ့ၤဒုး ယကစၢ်ဝဲတထံၣ်တဲဝဲဒၣ်. ဖဲနီၤလးမုၢ်ထူန့ၣ် ဆိကမိၣ်ထီၣ်ဝဲထံကီၢ်န့ၣ် ထၢၣ်တဖျၢၣ်န့ၣ်အပူၤန့ၣ် ယကဘၣ်လဲၤကလဲၣ်, ဖဲန့ၣ်န့ၣ် ပှၤကပိာ်သကိးတဲသကိးတၢ် ပှၤခးမီၢ်ကဲန့ၣ်ကလဲၣ်. အဝဲဒွးဒုး ဆိကမိၣ်ထီၣ်ဝဲထံကီၢ်န့ၣ် အဝဲလဲၤလီၤနီၤ. တမ့ၢ်လၢဖုသဲးလဲတဲအီၤယၤန့ၣ်ဝံၤလီၤန့ၣ် လးမုၢ်ထူန့ၣ်လဲၤလီၤ, လဲၤလီၤနၤ, လဲၤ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  ပှၤခးမီၢ်ကဲပှၤကတြးဝ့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  ဘ့လီၤသီၣ်ကလါယဲၢ် လၢတၢ်ကပိာ်တၢ်ကပၤန့ၣ်န့ၣ် တဲဝဲဒၣ် ယဲယကပာ်လီၤအါထီၣ် 25 ပၢၤ, နဲန့ၣ်ဒ်ကပာ်လီၤတသ့တပၢၤ, လၢယကပာ်လီၤတဘး, လၢန့ၣ်ကပာ်လီၤအါထီၣ်တဘး တဲဝဲဒၣ်, ယကအိၣ်ဃူလ့တပၤနီၤ အဝဲန့ၣ်ဒီးပှၤပိာ်သကိးတဲသကိးပှၤခးမီၢ်ကဲနၤဧၢ, တဲဝဲဒၣ်ဖဲန့ၣ်န့ၣ်နီၤ. ဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢလးမုၢ်ထူန့ၣ် လဲၤကွၢ်တၢ်ဃဲ ဃဲနံၤမိၢ်လံ မိၢ်လံ, ခုၣ်မှဲ ခုၣ်မှဲဖဲန့ၣ်တကၠိဖိန့ၣ်နီၤ. ဖဲန့ၣ်လးမုၢ်ထူန့ၣ် လဲၤဆ့ၣ်နီၤဝဲဒၣ်လၢ ဖါတံၢ်ဂၤန့ၣ်ကပၤတစဲးန့ၣ်နီၤ, တဂီၤထီၣ်ဘၣ်စ့ဒီးတဂီၤပၢပၢန့ၣ်န့ၢ်လံနီၤ. ဖဲန့ၣ်ပှၤတထံၣ်နီတဂၤဘၣ်, ပှၤတသ့ၣ်ညါနီတဂၤဘၣ်နီၤ. ဖဲန့ၣ်အဝဲန့ၢ်ပာ်စ့ဒီးတဂီၤပၢပၢ ဖဲန့ၣ်ဝံၤဘျီန့ၣ် ဝါလၢပှၤကျါန့ၣ် ပှၤကတြးအံၤနၤဧၢ. ဖဲန့ၣ်လၢပှၤတဲမ့မ့ၢ်လၢပှၤသဝီဂၤတဖျၢၣ်ဟဲခးမီၢ်ကဲတဒူၣ်န့ၣ်ဒုး စ့ဆိနၤဧၢ, ပှၤဆိနၤထုးဒၣ်နၤဧၢ, သံသူၣ်ဂဲၤဖိသံအါတဂၤဒုး စုဘျၢတၢ်လံဒီး ပှၤနမီၢ်နခးမီၢ်ကဲတထံၣ်ဒီးနခးလၢညီပြး ပြးရ့းလီၤညီပြးပြးယၤဒုး, ပှၤခးနၤလၢဝဲ ပှၤခးနၤနၢၤဝဲလံ တဲဝဲဒၣ်. ပှၤတၢ်ဆိၣ်တၢ်ထုးထီကလါနၤဧၢ, အဝဲသ့ၣ်တဖၣ်န့ၣ် ပိာ်အါတဲအါသကိးတၢ်ဖဲန့ၣ်ဆၢကတီၢ်န့ၣ်နၤ. လးမုၢ်ထူဒွးဒုး ပှၤတကၠီၤဒုး တဘဲတဘၣ်လဲၣ် ဖဲလဲၣ်ကၠီၤတသီတကၠီၤသၢဒၣ်အံၤ, ဘၣ်မၤလၢဖုသဲးလဲဂီၢ်တကၠီၤဒီး ယဂီၢ်တကၠီၤ အဝဲဆိကမိၣ်ထီၣ် တၢ်ဖုသဲးလဲတဲလၢလဲၤကၠီၤလီၤတကၠီၤလီၤဒီး ကၠီၤလၢပၢပၢဒုးတကၠီၤဘၣ်လီၤဒီး အဝဲန့ၣ်နီၤ, ဒ်ဖုသဲးလဲတဲအီၤန့ၣ် ကၠီၤဝဲပၢပၢတကၠီၤန့ၣ်နီၤ အဝဲန့ၣ် ဟဲက့ၤကဒါဆူဖုသဲးလဲအီၤန့ၣ်, တၢ်ကၠိဖိန့ၣ်အီၤ အဝဲန့ၣ် ဟဲက့ၤကၠီၤက့ၤကၠီၤန့ၣ် ဟဲက့ၤဟ့ၣ်လီၤဆူဖုသဲးလဲဘျီန့ၣ်, ဆွံနုာ်ဝဲဒၣ်ဆူဖုသဲးလဲအထၢၣ်ဝါဘီ အထၢၣ်တဘျုးဒၢဖျၢၣ်န့ၣ်အပူၤဃဲနီၤ. ဖဲန့ၣ်တဘျီန့ၣ်နီၤ, ပှၤဖုသဲးလဲန့ၣ် ကၠီၣ်ထံဝဲဒၣ်အဝဲလးမုၢ်ထူတဂၤန့ၣ်ဧၢ, တၢ်လံၤဖိ ပှၤဖုမၢနၤတၢ်န့ၣ်နီၤ, နဖးဖျဲးညါနီၤ တဲဝဲဒၣ်ဖုတဲနၤအံၤ, နလဲၤဟုၣ်တၢ်န့ၣ်နီၤ, ပှၤနဟုၣ်တၢ်မုၢ်ဆါခါလံတကံၢ်ဒၣ်လဲာ်န့ၣ်နီၤ ပှၤသ့ၣ်ညါဘၣ်ခါဒုး ပှၤဖုတဲ, နဖးဖျဲးညါနီၤ, ထၢၣ်တဖျၢၣ်န့ၣ်န့ၣ်နီၤ, ပှၤဝံဃာ်လၢပှၤလိၤတကးဒံးဘၣ်န့ၣ်နီၤ, ပှၤကဲတံၢ်ဝဲဒီးပှၤလိၤန့ၣ် ကးကးပျၢ်န့ၣ် နလဲၤဘုးလီၤန့ၣ်နီၤ, ပှၤတသ့ၣ်ညါဘၣ်တခါန့ၣ်ဒုး ပှၤဖုကၠီၣ်ထံနၤဝဲသ့ တဲဝဲဒၣ်. ဖဲန့ၣ်ဘျီန့ၣ်နၤ ပှၤလၢန့ၣ်တဖှဲးအ့ၣ်လိာ်သးလံနၤဧၢ, ဖဲန့ၣ်ပှၤသဝီဖိလၢအဂၤဒီး တဲဝဲဒၣ်သဝီပူၤဖဲန့ၣ်, ဖဲဝဲဒၣ်ဖဲလၢတဲဝဲဒၣ်ပၢၤခံဒၢသဝီပူၤဖဲန့ၣ် ပှၤအ့ၣ်လိာ်သးလံနၤဧၢ. ဖဲန့ၣ်ဘျီဒုး ပှၤဖုသဲးလဲတဲဒၣ်လံၤခွါ, ပှၤအ့ၣ်လိာ်သးယါနီၤ, နအဲၣ်ဒိးထံၣ်ဘၣ်လၢဖုကလဲၤပြဲးဧါ တဲဝဲဒၣ်, ဖုကလဲၤပြဲး ဖုကလဲၤပြဲးယနၤထံၣ်နီၤ တဲဝဲဒၣ်. တကၠိဖိန့ၣ်ဒီး ဖုသဲးလဲန့ၣ် တၢ်တဲလးမုၢ်ထူယါလီၤ, လးမုၢ်ထူန့ၣ် တဲဖုမ့ၢ်ကၢ်န့ၣ်, နလဲၤပြဲးဝဲဒ် နကဲလၢသူၣ်က့သးပှၢ်တဂၤညါ နလဲၤပြဲးတန့ၢ်ဧါ တဲဝဲဒၣ်. ပှၤလၢနဖှဲးထိလိာ်သးလံနၤဧၢ, ခိၣ်နွံခါဘဲနးဒ့ခံသွံၣ်လီၤ တၢ်သွံၣ်လီၤတနီၤနီၤန့ၣ်နီၤ ပှံၢ်တၢ်ထုးထီၣ်ဃဲထုးထီၣ်ဒီလၢကကျီလိာ်သးပျၢ်ဒံးနၤဧၢ. ဖဲန့ၣ်ဒုး တဲတဲဒၣ်ဖုသဲးလဲန့ၣ်နီၤ, လဲၤလီၤသွါကနၤ, လဲၤလီၤကၠိကနၤန့ၣ်, ပှၤကူဒီးထဲကူတဘ့ၣ်န့ၣ် ကွံာ်ခံထီၣ်ဝဲမုၢ်နီၢ်နၤဧၢ, ပှၤခးကန့ၢ်ထီၣ်ဝဲမုၢ်နီၢ် ကွံာ်ခံထီၣ်ဝဲမုၢ်နီၢ်လီၤန့ၣ် အဝဲလဲၤသွါနၤ. ပှၤတၢ်တဲလၢဖုသဲးလဲတဂၤန့ၣ်နီၤ နကွၢ်ကံၣ်ဒုးလိၤဒုး ကံၣ်ကွံာ်ဖးနီၤ ထိကွ့ဖးညါန့ၣ်ဒီး ကတ့ဖးတဲဝဲဒၣ်, ဃူတုၤလၢအယီၢ်ဒ့တုၤလၢအဒ့န့ၣ် တဲဝဲဒၣ်, ပှၤထိကွ့လဲၤလဲၤနီၤ. ဖဲန့ၣ်ဘျီန့ၣ် ဖုသဲးလဲလဲၤလီၤလၢပှၤကျါန့ၣ် ဖုသဲးလဲတဲ, ဟ့ တဲဝဲဒၣ်, သုခးလီမီကဲဒီး အလလလလလ, တၢ်လံၤဖိသ့ၣ်, ဖိဒိၣ်ခွါသ့ၣ်, အ့ၣ်လိာ်ဆိးက့လိာ်သးနီတဂၤလၢၤတဲဝဲဒၣ်. ဖဲလဲၣ် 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 သုဆိဧါ သုနၢၤဧါ ဖဲလဲၣ်, သုတဲဝဲတထံၣ်နၤ တဲဝဲဒၣ်. မ့ၢ်လၢပှၤဖါတံၢ်လၢအခးမီကဲဘျၢတၢ်န့ၣ် တဲဝဲဒၣ်, အလလလလ, ပှၤတဒူၣ်ဒီးပခးနၢၤ ပခးအီၤနၢၤဒီး ဟ့ၣ်ပှၤစ့ဒီး ဟ့ၣ်ပှၤစ့ဒီးဝံၤယၤ အဆိဒီးပှံၢ်ထီၣ်လၢပှၤလၢဃ့ထိလၢပှၤမၤဒၢလၢပှၤသ့ဝဲလံ တဲဝဲ. အလဖဲန့ၣ်ဘျီန့ၣ် ဖုသဲးလဲန့ၣ် တုၤမ့ၢ်လၢဝၢ်လီၤတုၤဖဲန့ၣ်ဘျီန့ၣ် ဖုသဲးလဲတဲဝဲဒၣ် ဟဲဟဲဟဲ ဖိသ့ၣ်လံၤသ့ၣ် သုတၢ်ဝဲဒုးပိၢ်တလၢလံနၤဧၢ. အဃိန့ၣ်နီၤ ဖုတဲ, တၢ်လၢတၢ်အ့ၣ်လိာ်ဆိးက့ တၢ်လီတၢ်ဝ့ၤန့ၣ်နီၤ တဂ့ၤအါဘၣ်နၤ. ဘၣ်ဆၣ်နာ်က့ဒီး သုမ့ၢ်လီမ့ၢ်ဝ့ၤဒၣ်န့ၣ် လီမ့ၢ်ဂ့ၤမ့ၢ်ဝါတဲဝဲဒၣ်, လီမ့ၢ်သ့လီမ့ၢ်ဘၣ်, သုတၢ်လီန့ၣ်နီၤ သုကဘၣ်အိၣ်ဒီးတၢ်သိၣ်တၢ်သီတၢ်ဘျၢနၤဧၢ. မ့ၢ်ဆိန့ၣ်ဆိ, မ့ၢ်နၢၤန့ၣ်နၢၤ, တဘၣ်အ့ၣ်လိာ်ဆိးက့လိာ်သးတဂ့ၤတဲဝဲဒၣ်. ပှၤသဝီဖိလၢအဝဲတဂၤခံဂၤန့ၣ်နီၤ အစ့ဆိအါနၤဧၢ တဲဝဲဒၣ်. စ့ဆိအါန့ၣ် အါတအါန့ၣ်နီၤ, ပီၢ်လီၤဝဲဒၣ်အဟံၣ်ဒီးအဃီ ပီၢ်လီၤဝဲဒၣ်အကျီၢ်ဒီးပနၢ် ပီၢ်လီၤဝဲဒၣ်စ့ဒီးပှဲၤလၢဒီးဟဲခးမီကဲန့ၣ်, ပှံၢ်ထီၣ်ဝဲသု တဘျီန့ၣ်တၢ်ကက့ၤနာ်က့ဒီး တအီၣ်ဘၣ်အီဘၣ်တၢ်လၢၤဒီး တဘျီန့ၣ်အဝဲပှံၢ်ထီၣ်နၤဧၢ. အဝဲတဲဝဲဒၣ် ဖုသဲးလဲန့ၣ် တဲဝဲဒၣ် ဖုသးပှၢ်တဂၤ နသးပှၢ်တဘၢဘၢလံန့ၣ်, မ့ၢ် နအဲၣ်ဒိးသူၣ်ဂဲၤဖးခူ နအဲၣ်ဒိးဘှံးဘှါဒံး တဘၢဘၢယၤလံနၤ, အိၣ်လၢနလီၢ်တဲဝဲဒၣ် နသူၣ်က့သးပှၢ်န့ၣ် မ့ၢ်နအဲၣ်ဒိးသံဝဲ. ပှၤဖဲန့ၣ်ဘျီန့ၣ်ယၤနီၤ, ဖုသဲးလဲဒုးတဲအီၤဒ်နၤဧၢ, တၢ်ဖိဒိၣ်ဧၢ တၢ်ဖိဒိၣ်, နဖါတံၢ်နဖုဝဲဒုး ဆိကမိၣ်သးဒုးတလိၣ်နစါဒံးဘၣ်တဲဝဲဒၣ်, နစါဒုးနအီၣ်ကမၣ်ဆၣ်တၢ်ဟီ. ဖဲန့ၣ်ဘျီန့ၣ်နီၤ, ပှၤလၢန့ၣ်ဒီးဒုးတၢ်ဘၣ်တဲ ပှံၢ်ထီၣ်ဖးဒိၣ်နၤ, ဟဲဃီၤကထိညါ အဝဲဒၣ်ဖုသဲးလဲဖဲန့ၣ်ဆၢကတီၢ်န့ၣ် လၢကထိဝဲနီၤ ဖုသဲးလဲဖီၣ်ညါစုပြးန့ၣ်နီၤ, ဖုသဲးလဲယူထံၣ်န့ၣ်လံနၤ လီၤဃံဆ့ၣ်နီၤထံခံထၢနၤဧၢ. ပှၤတဘျီန့ၣ်နီၤ လၢအဝဲတခံဂၤသၢဂၤပှံၢ်ထီၣ်ယံာ်လံနၤ ဝဲလီၤထိဖှိၣ်ဒၣ်ဖုသဲးလဲန့ၣ်, ထိဖှိၣ်ဖုသဲးလဲန့ၣ် ဖုသဲးလဲန့ၣ်နီၤ ထိညါကွၢ်ကွၢ်ပျဲညါသးဖြဲဖြဲ, ဖုသဲးလဲထိဖဲန့ၣ်တဂၤ ရ့တဒု, ဖုသဲးလဲကွၢ်လၢမဲာ်တလ့ၣ်န့ၣ် ဖုသဲးလဲခးထံၣ်န့ၣ်တဲဝဲဒၣ် ပှၤခီၣ်ဒ့ကါတခီ, ဖဲန့ၣ်နီၤ ပှၤ လၢအဝဲတဖှဲးန့ၣ် ပျံၤတၢ်ဖုဒၣ်နၤဧၢ တဘျီန့ၣ် ဖဲန့ၣ်န့ၣ်နီၤ သဝီပူၤတဘျီန့ၣ် သဝီသးပှၢ်ခးထီၣ်ဝဲတီပျိလံနၤ ပိာ်သီၣ်လံနၤဧၢ. တုၤမ့ၢ်လၢသဝီသးပှၢ်ခးထီၣ်တီပျိသီၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်ဟဲလီၤကွၢ်ဒီးတၢ်ဒီဒူၣ်နီၤ. ဒူဖိသဝီဖိဟဲလီၤကွၢ်တၢ်ဒီဒူၣ်ဘျီန့ၣ် သဝီသးပှၢ်ဟဲလီၤမၢယုၢ်နၤနၤဧၢ. သဝီသးပှၢ်ထံၣ်လၢဖုသဲးလဲလၤပှၤညီဘျီန့ၣ်နီၤ သဝီသးပှၢ်တဲဝဲဒၣ် တမ့ၢ်ဘၣ်နၤ ဖုသဲးလဲ, ဖုသဲးလဲနဲတဂၤဒီး နသးပှၢ်လံတနၤအိၣ်ဘှံးဝ့ၢ်, ဟးမၤဒၢၣ်မၤလီၤဒီးပှၤကူပှၤကညီလၢာ်တဂ့ၤ, နမၤဒၢၣ်ပှၤမၤလီၤပှၤကူပှၤကညီအါတလၢလံနၤန့ၣ်, စးထီၣ်မ့ၢ်လၢ ယကဲထီၣ်သဝီသးပှၢ်ဖဲန့ၣ် နၤတဂၤအံၤ နဂ့ၢ်နကျိၤယဘၣ် ရှဲန့ၢ်နတၢ်ဂ့ၢ်တၢ်ကျိၤထီဘိလီၤနၤတဂၤအံၤန့ၣ်, နသးပှၢ်တမီၢ်အံၤနာ်က့န့ၣ် ပှၤနၤတဂၤအံၤဒုး, နၤတဂၤအံၤန့ၣ် ဘၣ်ရှဲန့ၢ်နဂ့ၢ်နကျိၤထီဘိလီၤနၤလံနၤ. ဖုသဲးလဲဒုးနံၤထီၣ်ခဲခဲနၤ တဲဝဲဒၣ် သဝီသးပှၢ်ဧၢ, သဝီသးပှၢ်ဧၢ တဲဝဲဒၣ်, တမ့ၢ်ယမၤကီမၤခဲနၤဘၣ် တဲဝဲဒၣ်. ပှၤတဒူၣ်အကစၢ်ဟဲမၤကီမၤခဲလီၤဒၣ်ဝဲအကစၢ်သးန့ၣ်လီၤ. အဃိန့ၣ်န့ၣ် နတဘၣ်ဟဲတဲပံာ်ပူၤယၤတဂ့ၤ တဲဝဲဒၣ်သဝီသးပှၢ်. ယဲနာ်ယသူၣ်တဂ့ၤသးတဝါဒိၣ်ဒိၣ်ဘၣ်နၤ လၢပှၤဟဲခးမီၢ်ကဲဒီးပှၤဟဲအ့ၣ်လိာ်သးဒီး ဟဲဃ့ထိဒီးယၤတခါအံၤ ပှၢ်ယပှ့ၤထီၣ်လံနၤဧၢ တဲဝဲဒၣ်. ဖဲန့ၣ်ဘျီဒုး တၢ်တဲဝဲဒၣ်လၢ ပှၤခးမီၢ်ကဲဘျၢအီၤတၢ်န့ၣ် ဖါတံၢ်တၢ်န့ၣ်ဒုး အဝဲကွၢ်ဝဲဒၣ်ဖုသဲးလဲနီၤ အဝဲနံၤမိၢ်လ့မိၢ်လ့နၤ. အဝဲဖုသဲးလဲကွၢ်ဃီၤကဒါယၤမ့ၢ်တဲဒၣ် ဟ့ၣ်နံၤနီၢ်စဲးရ့န့ၣ်ဒၣ်န့ၣ် နထၢၣ်ပူၤန့ၣ် နစ့လဲၤလဲလီၤ ဟဲဟ့ၣ်လီၤယၤတဘးခံဘးအံၤသိး ယကက့ၤပှ့ၤအီၤသံးတကိးဝဲ တဲဝဲဒၣ်. အီၤလၢန့ၣ်တဂၤထုးထီၣ်စ့ဒီး ဟ့ၣ်လီၤဝဲဒၣ်ဖုသဲးလဲန့ၣ် ဟ့ၣ်ဝဲဒၣ် 10 ယ့ၢ်နၤဧၢ. ပှၤဖုသဲးလဲဒၣ်န့ၢ်ဘၣ်စ့ 10 သးခုတၢ်ဒုး လၢကျီလၢကျါန့ၣ် ပှၤအဝဲတဲတၢ်ဘျုးတၢ်ဖှိၣ်လီၤနီၤ တဲဝဲဒၣ်. သဝီသးပှၢ်န့ၣ် နဟဲဘှံးဘှးဒီးယုၢ် နဟဲတဲပံာ်ပူၤတၢ်လံ ဟ့ၣ်ယၤစ့တဘးအံၤသိး ယကက့ၤပှ့ၤအီၤသံးတကိး တဲဝဲဒၣ်. သဝီသးပှၢ်တဲအီၤ အ့ၣ် ဖုသဲးလဲ ဖုသဲးလဲ နၤတဂၤအံၤ နသးပှၢ်န့ၣ် နဃ့အီၤသံးဒီးယုၢ် မၤလၢတပှၢ် နစိာ်ပံာ်ပူၤဒိၣ်မး က့ၤဃီၤဝ့ၢ်လၢနဟံၣ်တဃီန့ၣ် နအိၣ်လၢဒူပူၤသဝီပူၤန့ၣ် မၤတပ့ၢ်လၢၤဘၣ် တဲဝဲဒၣ်. ဖဲဖုသဲးလဲန့ၣ် က့ၤဃီၤဝဲဒၣ်ဒီး က့ၤကွဲဝဲဒၣ်ဒီးလးမုၢ်ထူန့ၣ် ဖဲလီၤလးမုၢ်ထူန့ၣ်နီၤ ထံၣ်ဝဲဒၣ်လၢဖုသဲးလဲန့ၣ်နီၤ မ့ၢ်ပှၤသးပှၢ်တဂၤလၢအပ့ၢ်လံက့ၤလီၤနၤဧၢ, ပှၤသးပှၢ်တဂၤတမ့ၢ်ပှၤယိယိဖိမးလံနၤ. ဖဲလီၤန့ၣ် ပှၤ ဟးလီၤခီလံ ဟးလီၤခီလံခံဂၤန့ၣ်နီၤ ပှၤအီသံးမိၢ်ရံမိၢ်ရံနၤ. လးမုၢ်ထူဒၣ်တအီဘၣ်သံးနီတဘျီဒၣ် အီဘၣ်သံးတတၢကတီၢ်ဝဲဒၣ်လၢဖုသဲးလဲဒုးအီလီၤနၤဧၢ. ဖဲန့ၣ်အီသံးခံဂၤန့ၣ် တဲသကိးတၢ်နၤဧၢ, တဲသကိးတၢ်ဃဲဃဲဘျီန့ၣ်နီၤ ဖုသဲးလဲတဲအီၤလံၤခွါ တဲဝဲဒၣ် နဲဒိးလီၤကီဘၣ်လၢနတၢ်သ့တၢ်ဘၣ်တကဲးနမဲာ်ယၤ ဖုကပျးလိနၤမး တဲဝဲဒၣ် ဖုကပျးလိနၤ. အလၢလီၤကီဝဲသ့ဖု, နကွဲးရၢန့ၣ် တမ့ၢ်ကွဲးယိယိဖိဒီးဖု, နကွဲးရၢကွဲးဂ့ၤဒၣ်လံနၤ. အဃိန့ၣ်ဒုးဖုတဲ နမ့ၢ်လီၤကီတၢ်ရၢန့ၣ် နကဘၣ်အိၣ်ဒီးဖုဖဲန့ၣ် 6 လါနီၤ. ဒ်သိးနကသ့ထီၣ်ဘၣ်ထီၣ်ဝဲဒၣ်တကဲးနမဲာ်အဂီၢ်ဒီး နကဘၣ်အိၣ်ဒီးဖု 6 လါ တဲဝဲဒၣ်. ဖဲန့ၣ်ဘျီဒီး တဲဝဲဒၣ်ဖုသဲးလဲန့ၣ် လးမုၢ်ထူအိၣ်ဒီးန့ၣ် 6 လါန့ၣ်နီၤ. လးမုၢ်ထူဟးဟုၣ်ယိာ်ဒၣ်ဖဲသဝီတဖျၢၣ်ဃီလၢပၢၤခံဒၢသဝီန့ၣ်, လးမုၢ်ထူဟးဟုၣ်ပသ့ပှၤစ့ ပှၤဖဲထူ ပှၤနၢ်ဒံးထူ ပှၤကျိၣ်ပှၤစ့ရၢၢ်န့ၣ်, ပှၤသဝီဒီသဝီန့ၣ် ကတၢၢ်လံနၤဧၢ. တၢ်တဘျီညါန့ၣ် ပှၤတဲဒီး ပှၤဖဲထူလီၤမၢ် ပှၤစ့လီၤမၢ် ပှၤနၢ်ဒံးလီၤမၢ် ပှၤထံဖှံလီၤမၢ်နၤ. တဘျီန့ၣ် သဝီဖဲဒၣ်ဖဲပၢၤခံဒၢသဝီန့ၣ် ပှၤကတၢၢ်ထီၣ်နီၤ. ပှၤကတၢၢ်ထီၣ်နာ်က့ မ့ၢ်မတၤဟုၣ်မတၤဟုၣ်လဲၣ်န့ၣ် ပှၤတသ့ၣ်ညါနီတဂၤဘၣ်နီၤ. ဘၣ်ဆၣ်သနာ်က့နၤ, ပှၢ်တဘျီန့ၣ်ဒုး တၢ်တဲဝဲဒၣ်သဝီဖိအဂၤအကျါတဂၤန့ၣ်န့ၣ် သ့ၣ်ညါဝဲဒၣ်လၢပှၤဟဲအိၣ်ဝဲဒၣ်ဒီးဖုသဲးလဲအိၣ်တဂၤနၤဧၢ. ပှၤပိာ်ခွါဟဲအိၣ်ဒီးဖုသဲးလဲတဂၤန့ၣ်န့ၣ် အဝဲန့ၣ် ဟဲအိၣ်ဒီးဖုသဲးလဲန့ၣ် တဖံးတၢ်မၤတၢ်နီတမံၤဘၣ်နာ်က့န့ၣ် အီၣ်ဘၣ်အီဘၣ်အီၣ်ဝံၣ်အီၣ်ဆၢနၤ တဲဝဲဒၣ်. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢသဝီဖဲနာ်က့န့ၣ် ပှၢ်ပှၤဃုသ့ၣ်ညါလံနၤဧၢ. ပှၤဃုသ့ၣ်ညါဝဲဒၣ်ပှၢ် ပှၤဟဲအိၣ်တဂၤန့ၣ် ပှၢ်ပှၤသ့ၣ်ညါလၢပှၤတဂၤန့ၣ် မ့ၢ်ဝဲဒၣ်ပှၤဝံနၢ်ဒၢနၤဧၢ တဲဝဲဒၣ်. ပှၤဝံနၢ်ဒၢတဂၤန့ၣ် ဖဲအသဝီန့ၣ် အိၣ်လၢညါကၢန့ၣ် အမံၤလၢလးမုၢ်ထူန့ၣ် တဲဝဲဒၣ်အသဝီန့ၣ်နီၤ. ဟုၣ်တၢ်ဘျၣ်တၢ်တုၤဒၣ်လဲာ်လၢအဒူဖိသဝီဖိအမိၢ်အပၢ်တူၢ်ဝဲတကဲလၢၤဘၣ်န့ၣ် အမိၢ်အပၢ် အပုၢ်အဝဲၢ်အဟံၣ်ဖိဃီဖိန့ၣ် ဒူသဝီဖိန့ၣ် ပှၤနီၢ်ကံၣ်လီၤလၢသဝီပူၤပျၢ်ဒ့ တဲဝဲဒၣ်. အါ တဘျီန့ၣ်ဒုးန့ၣ် ပှၤသဝီတဖျၢၣ်ဃီဝဲဒၣ်လၢပၢၤခံဒၢသဝီဖဲန့ၣ်နီၤ. သဝီသးပှၢ်ဒီး ပှံၤတဂၤလံနၤဧၢ တဘျီန့ၣ် ဟါလီၤခီန့ၣ် တဲဝဲဒၣ် ဟဲဒီးကျိတကျီၢ်ဒီးဘီးကၢ်တကျီၢ်ဒီးအတီၢ်ပျိတကျီၢ် ဟဲကွဲဒီးအခ့အပှၤလွံၢ်ဂၤယဲၢ်ဂၤန့ၣ် ဟဲဃီၤဝဲဒၣ်ဆူ တဲဝဲဒၣ်ဖုသဲးလဲဟံၣ်န့ၣ် ဒီးတုၤမ့ၢ်လၢ တၢ်တဲဝဲဒၣ်လၢ ဟဲတုၤလၢဖုသဲးလဲဟံၣ်ဘျီန့ၣ်နီၤ ကဟဲထီၣ်ဒၣ်ရဲၣ်လၢဖုသဲးလဲဟံၣ်ပူၤဒူဒူန့ၣ် ဟဲထီၣ်ဝဲတဘူၣ်ဘၣ်နၤဧၢ သဝီသးပှၢ်န့ၣ်န့ၣ် ဘၣ်မနုၤလဲၣ်နီၤ သ့ၣ်ညါဝဲဒၣ်လၢဖုသဲးလဲန့ၣ် တမ့ၢ်ပှၤကလီကလါဘၣ်နၤဧၢ. အဃိန့ၣ် ကဟဲတဲဝဲ ဆူၣ်ဆူၣ်ကိၢ်ကိၢ် ကဟဲဃးထၢၣ်ဃးဒဲး ကဟဲခးမုၢ်ခးပျီကျၢန့ၣ် ဟဲခးတဘူၣ်နၤဧၢ. သဝီသးပှၢ်န့ၣ် ဘၣ်ဟဲကိးလၢကလုၢ်ဖိကဖီလီၤဖိန့ၣ်တဲ အၢ ဒိၣ်ဖုဖုသဲးလဲ တဲဝဲ, အၢ ဒိၣ်ဖုဖုသဲးလဲ နမံလံဧါ. အါ ဖုသဲးလဲဒုးသီၣ်န့ၣ် အၢ တမံဒံးဘၣ်နၤ, မတၤဟဲကိးတၢ်တၢ်လီၤ. ယၤလဲၣ်နသဝီသးပှၢ် တဲဝဲဒၣ်, ယၤလီၤ ယၤလီၤ. အၢ ဒီးဖုသဲးလဲတီဒီး အၢ ဒီးနဟဲလၢမုၢ်ခံမုၢ်ဟါဒီးယၤလီၤ ဒီးဟဲထီၣ်မး, ဟဲထီၣ်တဘျုးဒၣ်ယၤယၤနၤ. စးထီၣ်ဖဲဘျီဒီး သဝီသးပှၢ်သ့ၣ်တဖၣ်ဒီး ပျဲလွံၢ်ဂၤယဲၢ်ဂၤန့ၣ် ဟဲထီၣ်ဝဲဒၣ်လၢဟံၣ်ပူၤန့ၣ် အ့ၣ် မ့ၢ်သဝီသးပှၢ်ဒီး ဟဲထံၣ်ထီၣ်လးမုၢ်ထူတထံၣ်ဃီန့ၣ် အမဲာ်သၣ်န့ၣ်နီၤ အိၣ်ညါမးယၢၢ်ကနၤန့ၣ်, ပှံၤတၢ်ဖးညါန့ၣ် အံၤ သံသူၣ်ကဲဖိတဂၤဒုး နၤလီၤလီၤ ပှၤဟုၣ်တၢ်ဒုး လီၤတံၢ်လံနၤလီၤ, နၤလီၤ လၢသးပူၤန့ၣ် တပှံၤတၢ်တကဲလၢၤဘၣ်လံ. ဘၣ်ဆၣ်နာ်က့ဒုး လးမုၢ်ထူတနံၤ မိၢ်လံၤမိၢ်လံၤ ခုၣ်ဖိခုၣ်ခုၣ်ဖိမွဲမွဲဖိ လၢကျီကျါန့ၣ် အိၣ်ကစုဒုးဖိနီၤ. ဖဲန့ၣ်ဘျီန့ၣ်နီၤ သဝီသးပှၢ်န့ၣ် ဟဲတဲလံဖုသဲးလဲန့ၣ် ဖုသဲးလဲဧၢ တဲဝဲဒၣ်, တမ့ၢ်ဘၣ်နၤ, ပှၤဟဲအိၣ်ဒီးနၤတဂၤအံၤန့ၣ် မ့ၢ်နဘူးနတံၢ်နဆွေနမျိုး နဖိဒိၣ်ကၢ်လံၤဂၤဂၤဟီဧါ. ဖုသဲးလဲဒီးဘၣ်လီၤ တဲယလံၤခွါဒၣ်အံၤ, ဒီးနလံၤခွါဒီး အအိၣ်လၢဝဲဒၣ်လၢဝံနၢ်ဒၢသဝီန့ၣ် အဟုၣ်တၢ်ဒီသဝီ, ပှၤတဲဝဲလၢအဟုၣ်တၢ်ဖဲအသဝီန့ၣ်, တုၤဒၣ်လဲာ်လၢအမိၢ်အပၢ်တတူၢ်လိာ်လၢၤဘၣ် မိၢ်ပၢ်နီၢ်စံၣ်လီၤလၢသဝီပူၤန့ၣ်, ဒီးသဝီသးပှၢ်န့ၣ် နီၢ်ဟးလီၤဝံလၢသဝီပူၤလံ, ဟဲတုၤဖဲသဝီခဲအံၤန့ၣ် အလၤလၤလၤ ပထူပစ့လီၤမၢ် ပကျိၣ်ပစ့လီၤမၢ် ပထံဖှံနၢ်ဒံးသ့ၣ်တဖၣ်လီၤမၢ်လၢလံ. အဃိန့ၣ်ဒုး ဝဲဒၣ်နာ်က့သ့ၣ်ဒုး ပတူၢ်တန့ၢ်လၢၤဘၣ်. ပှၤ ဖုသဲးလဲဒီးနလဲၤထံၣ်ပလီၤ, နလဲၤထံၣ်ပလဲၤသဝီသးပှၢ် နလဲၤထံၣ်ဝဲဒၣ်ယလံၤခွါဒီးလဲၤဟုၣ်နၢ် နလဲၤထံၣ်ဖျဲတခီလီၤတဲဝဲ, အိၣ်ဒီးယၤကိးမုၢ်နံၤကိးမုၢ်နံၤဒီး လဲၤဒိးယၤသံၣ်မုၢ်ဃိဝါမၤတၢ်ဒီးယၤလၢဟံၣ်လၢဃီ ဘှဲၣ်ယၤထိၣ်ဘှဲၣ်ယၤဆီ ဘုၣ်လၢဒီးထိးမုၢ်ထိးဆၣ်ဒီး အိၣ်မၤစၢၤယၤတၢ်ကဲအံၤဒီး တဖျီၣ်လဲၤဟုၣ်နၢ်ဆံးလီၤတဲဝဲ, နလဲၤထံၣ်ပလီၤ နတဲစၢၤဖဲယၤထံၣ်, နမ့ၢ်ထံၣ်အထိးအထါ နမ့ၢ်ထံၣ်လဲၤလၢနဟံၣ်တဘျီဘျီန့ၣ် တဲယၤမး နမ့ၢ်ထံၣ်လဲၤလၢနဟံၣ်တဘျီဘျီဒီးတဲယၤကွၢ်ထံၣ်. သဝီသးပှၢ်ဒီးဆိကမိၣ်ထီၣ်ဝဲဒၣ်ဃဲဃဲနၤဒီး တမ့ၢ်တၢ်ပိာ်ခွါတၢ်ဒီးလဲၤလၢယဟံၣ်နီတဘျီဘၣ်, တကးတဘၣ်ဒူပူၤသဝီပူၤမး ပတထံၣ်လၢအလဲၤနုာ်ကြီကြီဘၣ်အဃိန့ၣ် လီၤဆီအံၤန့ၣ် တၢ်အံၤဒုး ပကတဲယၤဒီးဆိကမိၣ်တဘၣ်ယံၤဘၣ်နၤဧၢ, အဝဲဆိကမိၣ်လၢသးဝဲနီၤဒီး ပှၤ တဲအၢဖုသဲးလဲမ့ၢ်ကၢ်န့ၣ်ဒီး မၤဘၣ်နၤ တဲဝဲဒၣ်, နာ်က့ဒုးယတအဲၣ်ဒိးထံၣ်ဝဲဒၣ်ပှၤတဂၤလဲၤနုာ်ဃီၤလၢသဝီပူၤနီတဘျီဘၣ်နီၤ တဲဝဲ. ဖဲန့ၣ်ဘျီန့ၣ် ဖုသဲးလဲတဲအီၤဒီး ဒီးနသဝီပူၤလီၤဒီး ပှၤလဲၤနုာ်တသ့ဒီးဘျီမ့ၢ် နဆိကမိၣ်နသဝီထူနသဝီစ့ဟီ, မ့ၢ်နသဝီမ့ၢ်ထူနသဝီမ့ၢ်စ့ဒီး တလိၣ်ဟဲကး နလိၣ်ဟဲတဲလၢနတၢ်လီၤမုၢ်လီၤမၢ်နၤ, နသဝီကဲထူကဲစ့လံဒီး နလိၣ်ဟဲကးတၢ်ကဲအံၤဝဲလံတဲဝဲ, တံၢ်သူၣ်ဂဲၤဖိနမၤနီၤ, က့ၤဝဲက့ၤဝဲ, မုၢ်ခံမုၢ်နၤပှၤကမံ. တဘျီန့ၣ် ဖုသဲးလဲဃးတံၢ်လီၤန့ၣ်ဒီး သဝီသးပှၢ်ဒီးပျဲၢ်တဂီၢ်ကၢထီၣ်ခံက့ၤလီၤနၤဧၢ. လၢက့ၤလီၤနာ်က့ၤန့ၣ်နီၤ, ပှၤသဝီသးပှၢ်ဒီးကွၢ်ထံလၢလၢမုၢ်ထူမဲာ်သၣ်ဘျးမး ယုၢ်နၤန့ၣ် အံၤ သံထီၣ်တၢ်ယကမၤသံနၤတဲဝဲ, ပှ့ၤတၢ်ပှၤတၢ်နာ်က့ၤန့ၣ်နီၤ, ပှၤ ပှ့ၤတၢ်လၢမၤတဘၣ်ယါမ့ၢ်န့ၣ် တဲဝဲဒၣ်, သဝီသးပှၢ်ဒီး ပျဲၢ်ဖိပျဲၢ်လံၤလွံၢ်ဂၤယဲၢ်န့ၣ် ကၢထီၣ်ခံကၠီဒီးကျိဂၤကျီအကျီက့ၤနီၤ. ဖဲန့ၣ်လၢမုၢ်ထူဒုး အဝဲကွၢ်ဖုသဲးလဲတဲဖု တဲဝဲဒၣ် တမ့ၢ်ဘၣ်နၤဖု ယမၤလိသ့သးလၢနအိၣ်ဒုး တဘျုးလါအံၤလံနီၤ. အဃိန့ၣ်န့ၣ်ဒုး မ့ၢ်ဘၣ်တဲန့ၣ်ဖုဧၢ, မ့ၢ်နတၢ်ဂ့ၤတၢ်ဝါလၢနတၢ်ဂ့ၤတၢ်ဝါအိၣ်မံၤမံၤယါနၤဖု, မ့ၢ်သ့မ့ၢ်ညီမ့ၢ်အိၣ်မံၤမံၤဒီးဖု, ယဟ့ၣ်လီၤသးယသုတဲဝဲ, နလိၤကံၣ်ဖးဒီး, ဖဲန့ၣ်ဘျီန့ၣ်နီၤ, ဖုသဲးလဲဒီးလံၤခွါဧၢ, နဒုးဖုတဲနၤတၢ်တမံၤလီၤနီၤ, ဖုပျးလိနၤတၢ်ကွဲးထီၣ်န့ၣ်ဒုး ဘၣ်ဃးလၢသဲကွဲးဒုး, ဖုသိၣ်လီၤနၤနွံလါဃုလါနွံလါပှဲၤလံအဃိန့ၣ်ဒုးန့ၣ်နီၤ ဖုတဲ ဖဲဖုပျးနၤကွဲးထီၣ်န့ၣ်ဒုး နမၤဘၣ်လံ, ဒီးတကးဒံးဘၣ်နမ့ၢ်ပှၤတဂၤလၢ အနၢ်ညီနီၤ, အနၢ်ညီမဲာ်ချံညီမဲာ်ချံဖျဲၣ်မဲာ်ချံချ့နီၤ, အဃိန့ၣ်ဒုးနမၤန့ၢ်ညါန့ၣ် ဘၣ်ဂီၢ်လံနီၤ ဖုတဲ, နကစၢ်ဂီၢ်တဂၤဒုး ဆိကမိၣ်သးဒုးဖုတဲ တလိၣ်နကိၢ်လၢၤဘၣ်နီၤ, ဘၣ်ဆၣ်နာ်က့ဒုးဖုကတဲနၤ, ဖုလိၣ်ဘၣ်ဝဲဒၣ်သ့ 12 ကိးနီၤ တဲဝဲဒၣ် ဖုလိၣ်ဘၣ်ဝဲဒၣ်သ့ 12 ကိးဒီး စ့န့ၣ်နီၤ 12 ဘး, ဒီးတကးဒံးဘၣ်န့ၣ်နီၤ, ဖုလိၣ်ဘၣ်ဒီးပနဲနွံဘိနီၤ, ဖုလိၣ်ဘၣ်ဒီးပနဲနွံဘိဒီးတဘျုးယါနွံမီၤ, အဃိန့ၣ်ဒီး မ့ၢ်ဘၣ်တဲန့ၣ်နီၤ ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢလၢမုၢ်ထူန့ၣ်နီၤ, အဝဲန့ၣ် တၢ်နံၤညါန့ၣ်လဲၤဃီၤလၢသဝီပူၤနီၤ, ဖဲလၢအလဲၤဃီၤလၢသဝီပူၤဆၢကတီၢ်န့ၣ် ပှၤသဝီဖိသ့ၣ်တဖၣ်ခိးလီၤခိၣ်ဒီဖှဲးနၤဧၢ, ပှၤသဝီဖိသ့ၣ်တဖၣ်ခိးလီၤခိၣ်ဒီဖှဲး ပှၤတဲဟ့ၣ်နကလဲၤဖဲလဲၣ်, တၢ်ဘျၣ်တၢ်ဘျၣ် တၢ်ဟုၣ်တၢ်ဘျၣ်တဂၤအံၤဒုး ပှၤဟုၣ်တၢ်တဂၤအံၤဒုး ဟဲဃီၤလၢသဝီပူၤလံ သဝီသးပှၢ်ဧၢ ပှၤကိးပသူထီၣ်, ဖဲန့ၣ်လၢမုၢ်ထူတဲဝဲဒၣ်မ့ၢ်ဘၣ် တဲဝဲဒၣ်, ယကဟဲပှ့ၤဝဲဒၣ် ယဖုဖးဒိၣ်မး ယဟဲပှ့ၤနီၣ်ဝဲဒၣ်သ့ 12 ကိး တဲဝဲဒၣ်, အဃိန့ၣ်ဒီး ယဟဲပှ့ၤဒီး အဝဲ ယဟဲယါလီၤနီၤ တမ့ၢ်လၢယဟဲဟုၣ်ဟဲဘျၣ်ဒီးဘၣ် ယကၠီဒီးစ့မုၢ်နီၣ်လီၤနီၤ, ဖုဖးဒိၣ်ဟ့ၣ်လီၤယၤဒီးစ့မုၢ်နီၣ်လီၤနၤဧၢ ဒီးအဝဲန့ၣ်နီၤ ပှၤယီၢ်ဝဲဒၣ်လၢဖုသဲးလဲအံၤနၤဧၢ, အဃိန့ၣ် ပှၤတမၤဘူးနီတဂၤလၢၤဘၣ် အဝဲလဲၤပှ့ၤတၢ်ဃဲဃဲဝံၤဖဲန့ၣ်ဝံၤဘျီန့ၣ်နီၤ, တဲဝဲဒၣ်လၢမုၢ်ထူန့ၣ်ဟဲက့ၤနီၤ ဟဲက့ၤဘျီန့ၣ် တၢ်တဟါန့ၣ် ဖုသဲးလဲန့ၣ် မၤကဲထီၣ်ဒွဲၣ်ထီၣ်ပနဲဝံၤနီၤ ပာ်ထီၣ်စ့ ပာ်ထီၣ်ဝဲဒၣ်စ့ဒီးသ့သ့ၣ်တဖၣ်န့ၣ်နီၤ, မၤထီၣ်မူနီၤ တဲဝဲဒၣ်ဖဲန့ၣ်ဘျီန့ၣ်နီၤ အဝဲန့ၣ် ဖုသဲးလဲန့ၣ် မ့ၢ်ဘၣ်တဲန့ၣ် အဝဲကွၢ်လီၤဝဲဒၣ်လၢမုၢ်ထူမဲာ် တဲဝဲဒၣ်လံၤခွါ တဲဝဲဒၣ်ဟဲဃီၤ တဲဝဲဒၣ်ဖု ဖုကဆဲးန့ၢ်နမဲာ်တူၢ်တကပၤသၢထံၣ် တဲဝဲဒၣ်. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖုသဲးလဲန့ၣ် ဖီၣ်ထီၣ်ထးဆဲးနၤဧၢ, တဲဒၣ်ထးဆဲးန့ၣ်နီၤ တမ့ၢ်ထးဆဲးယိယိဘၣ်နၤဧၢ တဲဝဲဒၣ်. ထးဆဲးတခါန့ၣ်နီၤ ကွၢ်လီၤဂာ်လၢလၢၢ်နီၤ, လၢလၢၢ်အံၤနီၤ တကးဒံးဘၣ်လီၤဂာ်လၢလၢၢ် ပှၤကျ့န့ၢ်လၢၢ်ဘိကျိယၤန့ၣ်နီၤ, တကးဒံးဘၣ်န့ၣ်နီၤ ကွၢ်လၢတၢ်ဘိၣ်ဘံအလီၢ်န့ၣ်နီၤ, တၢ်တဲဝဲဒၣ်ဖဲန့ၣ်န့ၣ် နကွၢ်န့ၣ်နီၤ အိၣ်လၢဒ်သိးတၢ်ဘီက့တက့နီၤ, တၢ်ဘီက့ဒီးန့ၣ်ဒုး တမ့ၢ်တၢ်ဘီယိၤက့လၢၤ, တၢ်ဘီက့လၢပျၢၤလံနီၤ, အိၣ်ဒီးအ့မုၢ်အ့ကွဲးမူနီၢ်လီၤနၤဧၢ. ဖဲန့ၣ်ဖုသဲးလဲန့ၣ် တိၢ်န့ၢ်ဝဲဒၣ်လးမုၢ်ထူ မဲာ်တူၢ်ခိၣ်န့ၣ် မဲာ်တူၢ်ခိၣ်န့ၣ်တကပၤသၢထံၣ်တဲဝဲဒၣ်, အပျ့ၤန့ၣ် အပျ့ၤန့ၣ်နီၤ တိၢ်လီၤန့ၢ်ဝဲသၢထံၣ်တဲဝဲဒၣ်, အခးန့ၣ်သၢထံၣ်, အစုဒ့ဆၢခီၣ်ဒ့ဆၢကိာ်ဘိဆၢခိၣ်သၣ်ဃံန့ၣ် တိၢ်လီၤန့ၢ်ဝဲဒီတဂၤန့ၣ် သၢထံၣ် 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 သၢထံၣ်ဒီတဂၤနၤဧၢ. ဖဲန့ၣ်ဘျီန့ၣ်နီၤ ဖုသဲးလဲတဲအီၤလံၤခွါဧၢ တဲဝဲဒၣ်, မ့ၢ်အိၣ်ဘှံးဝံၤဟီနီၤ, တၢ်တဲဝဲဒၣ် ဖုသဲးလဲဆဲးနီၣ်တၢ်န့ၣ်နာ်က့န့ၣ် တဲဝဲဒၣ်လးမုၢ်ထူန့ၣ်နီၤ ဘၣ်ကိးညါန့ၣ် တဲဝဲဒၣ်ကိးညါလၢ ကီၢ်လၢသးကီးအီၣ်သူၣ်နီၤ, ကပၢၤခးကနံၣ်ခးတၢ်တဝါထီၣ်တၢ်ထီၣ်ကလၢ်နီၤ, တဲဝဲဒၣ်တုၤမ့ၢ်လၢလးမုၢ်ထူန့ၣ် ကနိးဒီတဂၤန့ၣ် တဲဝဲဒၣ်ဖုသဲးလဲဆဲးနီၣ်တပှၢ်တၢၢ်န့ၣ် ပှၢ်တၢ်ဆါဟဲ ဆါလၢကိးဝဲ ကိးဝဲဖးန့ၣ်လီၤ တဲဝဲဒၣ်လးမုၢ်ထူန့ၣ်ကိးဖးန့ၣ်နီၤ, နဒုးဖုသဲးလဲဆဲးနီၣ်ဝံၤလီၤန့ၣ် ဖုသဲးလဲတဲအီၤလံၤခွါဧၢ မံနီၤအိၣ်ဘှံးဟီနီၤ မံအီၤ, မုၢ်ဆ့ၣ်ထီၣ်န့ၣ် နကတူၢ်ဘၣ်တမျိုးတဲဝဲဒၣ်တဘျီညါ, လၢမုၢ်ဆ့ၣ်ထီၣ်န့ၣ်နီၤ, လးမုၢ်ထူနီၣ်ထီၣ်သးဒီးဂဲၤဆၢထၢၣ်န့ၣ်, ဂဲၤဆၢထၢၣ်ညါ ဂဲၤဆၢထၢၣ်န့ၣ် လီၤဂာ်ညါလၢဖှံညီကနၤန့ၣ် တခါခါခီတခါခံခါန့ၣ် ဝ့ၢ်လီၤဂာ်ညါလၢစုဖှံခီၣ်ဖှံဖှံဒီတဂၤနီၤ လူၤဖှံယီၢ်ဖှံဒီတဂၤနီၤ, ဖဲန့ၣ်ဘျီဒီးပှၢ်လးမုၢ်ထူန့ၣ် အဝဲန့ၣ်တဲဘၣ်ဖုဧၢ ဖုဧၢတဘျီညါဒီး ယခးလီၤ ယခးဒၣ်နီၤလီၤ ဒ်လဲၣ်ဒ်လဲၣ်ဂ့ၤဒုး, ယမၤတံာ်တာ်သးဒီးနၤဒီးတမုာ်လၢၤဘၣ်နီၤ, အဃိန့ၣ်ဒုး မုၢ်တနံၤဒုးဖုဧၢ ယကဟဲက့ၤဟးက့ၤဆူနအိၣ်နၤတဲဝဲဒၣ် ဒီးဖဲန့ၣ်လီၤဒီးတၢ်ဆၢကတီၢ်ဖဲန့ၣ်, ပှၢ် ဘူးထီၣ်ဖဲန့ၣ်နီၤ မ့ၢ်ဘၣ်တဲန့ၣ်ဘၣ်ဒီးဝဲဒၣ်လၢ, မ့ၢ်ဘၣ်တဲတီတီန့ၣ် ဖဲန့ၣ်ဆၢကတီၢ်န့ၣ် ဘၣ်လၢတဲဝဲဒၣ် တလၢပယီၤကတၢၢ်ထီၣ်လံညါ, ဖုခီၣ်အတလၢပယီၤကတၢၢ်ထီၣ်ပျၢ်န့ၣ် တဲဝဲဒၣ် ဖုခီၣ်သ့ၣ်တဖၣ်န့ၣ်အလီၤနီၤ, ဖုခီၣ်သ့ၣ်တဖၣ်န့ၣ်အလီၤ တဲဝဲဒၣ် ဖဲန့ၣ်ဆၢကတီၢ်န့ၣ် ဖုခီၣ်သ့ၣ်တဖၣ်လီၤဘျီန့ၣ်နီၤ, မၤသံမၤဝီပှၤကူပှၤကညီဒီး မ့ၢ်ဘၣ်တဲ ပယီၤသ့ၣ်တဖၣ် တလၢပယီၤသ့ၣ်တဖၣ်နာ်က့န့ၣ် ကတၢၢ်ထီၣ်ရၤနၤဧၢ, ဝဲသ့ၣ်တဖၣ်န့ၣ် ဖဲန့ၣ်ဘၣ်လၢတၢ်ပ့ၤပိာ် တၢ်စိာ်ပ့ၤပိာ်ဒီး ဒူဖိသဝီဖိတနီၤနီၤန့ၣ် အိၣ်လၢဒူသဝီမးတဘူၣ်လၢၤဘၣ်တဲဝဲဒၣ်. ဖဲန့ၣ်ဘျီန့ၣ် တဲဝဲဒၣ်လးမုၢ်ထူန့ၣ်ဝဲန့ၣ် ဟးလီၤဝဲလၢသဝီဖဲန့ၣ်လီၤနီၤ. တုၤမ့ၢ်လၢလးမုၢ်ထူဟးလီၤဖဲသဝီ ဖဲဖုသဲးလဲဒၢးပူၤလီၢ်ခံန့ၣ် သဝီတဖျၢၣ်ဃီလၢပၢၤခံဒၢးသဝီန့ၣ် သဝီသးပှၢ်မ့ၢ်ဂ့ၤနီၤ, ဒီးသဝီဖိတနီၤန့ၣ်ဒုး တဲဝဲဒၣ်လူၤပိာ်ကၠိဝဲဒၣ်လးမုၢ်ထူနၤဧၢ, လူၤပိာ်ကၠိဝဲဒၣ်လးမုၢ်ထူန့ၣ်နီၤ, လၢကကူၣ်မၤသံဝဲဒၣ်လးမုၢ်ထူအဂီၢ်န့ၣ်လီၤနီၤ. ဒီးလးမုၢ်ထူလဲၤလၢကျဲဆၢကတီၢ်န့ၣ်န့ၣ် တဲဝဲဒၣ်တပာ်သူၣ်ပာ်သးယံၤဘၣ်နၤဧၢ, ဒီးသဝီသးပှၢ်ဒီးအခ့အပှၤဒ်န့ၣ်ဒီးဝဲတံၢ်လီၤနၤ ဝဲတံၢ်လူၤအီၤချုးဒီးဝဲတံၢ်လီၤဘျီန့ၣ်နီၤ, လးမုၢ်ထူတဲဝဲဒၣ် သဝီသးပှၢ်ဒီး သုတဒူၣ်ကၢ်လီၤတဲဝဲဒၣ်, ယတမၤအၢမၤသီမၤကမူၤမၤကမၣ်ဘၣ်သုတၢ်နီတမံၤဒီးတဲဝဲဒၣ်, ဒီးသုကဘၣ်ဟဲလူၤနဲၣ်ယၤဒီးကျိဒီးဝၣ်တဘၢဘၢယၤလံတဲဝဲ. ဖဲလးမုၢ်ထူတဲဘျီန့ၣ်ဒီး ပှၢ်သဝီသးပှၢ်ဖဲပၢၤခံဒၢးသဝီသးပှၢ်ဖဲဖုသဲးလဲအသဝီတဂၤန့ၣ်နီၤ ပှံၤရၢနၤဧၢ, မဲာ်သၣ်ချံအိၣ်ညါကဲၤယုၢ်နၤ တဲဝဲဒၣ်သံသူၣ်ဃဲၤဖိတဲဝဲဒၣ်, ကျိၣ်စ့တၢ်ထူးတၢ်တီၤလၢအိၣ်လၢပဒူပသဝီသ့ၣ်တဖၣ်န့ၣ်နီၤ ဟံးအီၣ်ဟုၣ်လၢာ်လံနၤလီၤ နၤလီၤ နၤလီၤ နၤလီၤတဲဝဲဒၣ်. ဟ့ၣ် တဘျီန့ၣ်ဘၣ်မၤသံနၤလီၤ. လးမုၢ်ထူတဲဝဲဒၣ် ဟ့ၣ် မၤန့ၢ်ရ့သုတဲဝဲဒၣ် တဘျီဃီလၢ သုကနဲၣ်တံၢ်ဝဲဒီးကျိဒီးဝၣ်ယၤ သုကမၤဝဲယၤဒုးသ့ဝဲလဲၣ်တဲဝဲဒၣ်, ဝဲနၤဂ့ၤဒုးပအိၣ်ဒီးပသးသမူယဲဒီးတဲဝဲဒၣ်. အဃိန့ၣ်ဒုး သဝီသးပှၢ်ဧၢနီၤ, ယဲဒၣ်ဒုးယတမ့ၢ်လၢပှၤကညီလၢပိာ်အတဲာ်အါတၢ်ဘၣ်နီၤ, အဃိန့ၣ်န့ၣ် ယကတဲသုလီၤ, သုတဘၣ်မၤယၤနီတမံၤတဂ့ၤနီၤ. ယတမၤသုတၢ်နီတမံၤဘၣ်, ယတဟုၣ်သုတၢ်ဘၣ်နီၤ, သုကၢထီၣ်သုခံဒီးသုက့ၤဝံၤအီၤန့ၣ်ဘၣ်လီၤတဲဝဲဒၣ်. သဝီသးပှၢ်ဒုးတဲဝဲ ဟ့ၣ်ဟ့ၣ်သ့ဝဲလဲၣ်တဲဝဲဒၣ်. နၤအံၤဒုးဒီးဘၣ်မၤသံဝံၤနၤဝဲသု, မ့ၢ်တမၤသံနၤဘၣ်ဒုးသ့ဘၣ်နၤ, တသ့ဘၣ်, ပှၤပှၤသဝီဖိကျါန့ၣ် နာ်က့သီၣ်ထီၣ်လီၢ်ခံဃိတံၢ်, တသ့ဘၣ်, တသ့ဘၣ်, ဒီးဖှဲးနၤ, တဘျီန့ၣ်ဒုး, ပှၤသဝီသးပှၢ်ဒုးတဲဖိလံၤသ့ၣ် ခးသံဝံၤအီၤတဲဝဲဒၣ်. ပှၤပှၤခးညီဒီးကျိန့ၣ် ပှၤလးမုၢ်ထူန့ၣ်အစံၣ်နၤ, ပှၤစံၣ်သးလၢပှၤခးနၤ, ပှၤခးန့ၣ် ပှၤပှၤခးတံၢ်ညါဘိးဘိနၤ, ကျိပိၢ်န့ၣ်သ့ၣ်တဘၣ်နီတမံၤဘၣ်နၤဧၢ. လးမုၢ်ထူန့ၣ်ဒွးဒုးသးသမူဂီၢ်ဒုးဘၣ်စံၣ်ပူၤသးနၤ, ဒီးအသ့ၣ်ညါလၢပှၤခးနၤ ချၢဃံလဲၤညီပှံၤပှံၤနၤ, အဝဲကွၢ်လီၤနီၤ, ကျိချံတရံးဖိအမ့ၢ်လိၣ်ချံအမ့ၢ်ကျိချံကျါ, လီၤတဲာ်ညါလၢခီၣ်ထံးပြဲးထြၢးထြၢးပကွၢ်ထံ, အါ, ယတဘၣ်နီတမံၤလံနၤ, အဝဲ ဘ့ၣ်လီၤ, အဝဲတပျုာ်ဆ့ကၤကွၢ်ဆ့ကၤတဖျိဒီး, ကစၢ်တဘၣ်နီတမံၤလဲၣ်တဘျီန့ၣ်နီၤ, အဝဲဒုးကၠီၣ်ထံသးလံနၤဧၢ တဘျီန့ၣ် အဝဲန့ၣ်တဲဝဲနၤ, အဝဲဃၣ်ကဒါခိၣ်ဆူသဝီသးပှၢ်ဒီးသဝီဖိသ့ၣ်တဖၣ်န့ၣ်အိၣ်တဲဝဲဒၣ်, ဒီးသုခးယၤဘျဲလံဧါတဲဝဲဒၣ် တဘျီန့ၣ်ဘၣ်က့ၤလၢယကလဲၤလီၤ လးမုၢ်ထူဟဲဃီၤညါန့ၣ်, လးမုၢ်ထူဖီၣ်ထီၣ်သဝီသးပှၢ်န့ၣ် ထိပသ့ၣ်သဝီသးပှၢ်တၢ်န့ၣ် တဲဝဲဒၣ်သဝီသးပှၢ်တၢ်နီၤ, ခိၣ်နွံခါဘဲနၤဒ့ခံကၢ်နၤဒ့ခံသွံၣ်နၤဧၢ လၢအပျဲၢ်တရၢၢ်န့ၣ် သဝီဖိလၢ သဝီသးပှၢ်ပျဲၢ်ထီၣ်န့ၣ်ဒုး ကၢထီၣ်ခံက့ၤစံးလၢကၠီနီၤ. ဖဲလီၤန့ၣ် လးမုၢ်ထူကွၢ်တံၢ်လီၤသဝီသးပှၢ်မဲာ် တဲဝဲဒၣ်, ယၤအံၤန့ၣ် တမ့ၢ်နဖိခွါဘၣ်နီၤ တဲဝဲဒၣ်, ယတမ့ၢ်နဖိခွါဘၣ်. ယမိၢ်ယပၢ်န့ၣ်နီၤ, ယမိၢ်ယပၢ်န့ၣ် တုၤဒၣ်လဲာ်လၢတူၢ်ယၤတန့ၢ်ဘၣ်နီတစံၣ်လီၤလၢဟံၣ်ပူၤန့ၣ်, ယတမ့ၢ်နဖိခွါဘၣ်နီၤ. အဃိန့ၣ် ယပၢ်မူဒံးနၤ က့ၤ, က့ၤ. လီၢ်ခံန့ၣ် ဟးမၤသးယါနီတစဲးလၢၤဒံးနၤဝဲ, နမ့ၢ်တထံၣ်ပှၤကညီလၢလဲၤထီၣ်လၢနဟံၣ်ပူၤဒီး ဟုၣ်တၢ်ဘျါတၢ်လၢနဟံၣ်ပူၤဘၣ်န့ၣ် ဟးတဲနၤစိၤဒၣ်ရ့, ယပျဲပူၤနၤဒံးက့ၤကွံာ်. ဝ့ၢ် သဝီသးပှၢ်ဒီး ကၠီၣ်ထံသးဝဲသုနၤ တဘျီန့ၣ်ဒီး သဝီသးပှၢ်ဒီးကနီၤကရဲၣ်, ကိးညါလၢတမၤသံယၤဒံးဘၣ် သဝီသးပှၢ်တဲဝဲဒၣ်. သဝီသးပှၢ်ဒီး ကၢထီၣ်ခံက့ၤစံၣ်နီၤ ကျိအိၣ်တ့ၢ်သွါနၤ. ဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လးမုၢ်ထူန့ၣ် အဝဲန့ၣ် လဲၤဒီးလံနၤဧၢ, အဝဲန့ၣ်ဟဲခီဖျိဘၣ်ဝဲဒၣ်ပၢၤခံဒၢသဝီဝံၤဘျီန့ၣ်နီၤ, အဝဲန့ၣ်ဒုးဒွးနၤနၤ, တဘျီညါအံၤဒုးပှၤဖုသဲးလဲၣ် ဖုသဲးလဲၣ်အတၢ်ဂ့ၤတၢ်ဝါတခါဒုး ဖးဂ့ၤညါလဲၣ်နၤ, ယဆ့ကၤဒီး အိၣ်တဘ့ၣ်ခံဘ့ၣ်လၢလိၤ, ယဝံဒုးဝံတဘ့ၣ်ခံဘ့ၣ်နၤလၢယလိၤတဘ့ၣ်ဒီး ပှၤခးသ့ၣ်ချၢဃံကျါ ဆ့ကၤတဘ့ၣ်လီၤပှီၤလၢာ်ဒီး ဒီးကိးညါလၢယတနုာ်ဘၣ် မ့ၢ်နုာ်ညါဒီးယသံ တၢ်အိၣ်မူတစိၤဒီး ထံၣ်ဘၣ်ဟီၣ်ခိၣ်တဘ့ၣ်အမဲာ်လၢၤဘၣ်နၤဧၢ. အဝဲဆိကမိၣ်တၢ်ခီခီလဲၤခီခီလီၤနၤတဘျီန့ၣ်, နာ်က့န့ၣ် တၢ်တဲဝဲဒၣ်လၢ လးမုၢ်ထူန့ၣ်နီၤ အထၢၣ်ပူၤန့ၣ် လိၣ်နစါဘၣ်အီၤ ဖဲထူ လီၤကၠီၤလွံၢ်ဘးယဲၢ်ဘးဒၣ်န့ၣ် ပၢ်တဘျုးဘိညါနီၤ အဝဲဟုၣ်ဘၣ်တၢ်ဧဲ, ဒီးထံဖှံၣ်ထူထံဖှံၣ်စ့သ့ၣ်ပၢ်အံၤလီၤ, တကးဒံးဘၣ်ကျိၣ်စ့န့ၣ် တစဲးတမှဲၤန့ၣ် ဝံၤဝဲနၤဧၢ. ဘျီန့ၣ် အဝဲလဲၤနီၤ, အလဲၤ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  တဲတဲဝဲဒၣ် အလဲၤပသ့ၣ်ဖးယံာ်ညါနီၤ တၢ်နံၤညါန့ၣ် အလဲၤပသ့ၣ်ဖးယံာ်ညါန့ၣ် နာ်က့န့ၣ်နီၤ တတုၤသဝီတဖျၢၣ်ဘၣ်, အဝဲမံတ့ၢ်လၢကျဲနီၤ. ဒီးတုၤမ့ၢ်လၢ အဝဲန့ၣ်မံအိၣ်ဘှံးလၢကျဲဆၢကတီၢ်န့ၣ်နီၤ အဝဲမံလၢကျဲကပၤဒ်သိးတၢ်လီၢ်တစဲးနီၤ. အဝဲမံနီၤဃဲကနၤဒီးမုၢ်နၤယီၤထီၣ်ကယီကယီလံနီၤ တုၤလၢအဟးတကဲလၢၤဘၣ်အိၣ်ဘှံးယါန့ၣ်, အကနၣ်ပှၤဟဲသီတဖှဲးနၤ, ပှၤဟးသီခံဂၤသၢဂၤဟဲသီလီၤ, ဒီးပှၤဟီၣ်သီတဂၤနၤဧၢ, ပှၤဟီၣ်သီတဂၤ ပှၤဟးသီခံဂၤသၢဂၤ ပှၤဟီၣ်သီတဂၤ, ဟးလၢကျဲန့ၣ် မၤဒီးဆိတဆိနီၤ, ဟးပလီၢ်သးခံခံဂၤသၢဂၤ ပှၤဟီၣ်သီတဂၤနၤ. ဖဲဘျီန့ၣ် လးမုၢ်ထူန့ၣ် ကွၢ်ကၠူၣ်ဃဲနီၤ, မ့ၢ်မတၤခီလဲၣ်ဒၣ်အံၤ. ဘျီန့ၣ်နီၤ ပှၤတဲတၢ်သီၣ်နံၣ်နူနံၣ်နူဒၣ် ဟးပှၤဒီဖိမိၢ်ဒီဖိပၢ်သၢဂၤနၤဧၢ, ဒီဖိမိၢ်ဒီဖိပၢ်သၢဂၤဘျီဒီး လၢဖိခွါတဂၤန့ၣ်ဟီနၤ, ဒီးပၢ်တဲအီၤဒီး မုၢ်နီၤထူဧၢ, မုၢ်နီၤထူနၤတဂၤအံၤန့ၣ်, နဟိးထီၣ်ဒီးနလီၤမိၢ်သံ, နဟးလၢပှၤသီပှၤကျါန့ၣ်နီၤ နမၤသးလီၤမိၢ်လီၤမိၢ် နဟး, နလီၤမိၢ်တဂၤအံၤဒုး ယပှ့ၤထီၣ်လံ နဟးတကဲဟးတကီ, နဟိးဒီးနဟးထီၣ်တကဲ နဟိးထီၣ်နဟးထီၣ်တကီ, နဟးတကဲဟးတကီနီတဘျီဘၣ် နဟးဒီးဟီၣ်သံယၢၤသံ, အပၢ်ထူတဲအီၤပၠး အမိၢ်န့ၣ်ပှ့ၤထီၣ်အံၤနၤဧၢ အမိၢ်တဲနၤဒီးဖိသၣ်ခွါလံန့ၣ် လီၤမိၢ်တဘၢဘၢအံၤ, ဟးမုၢ်ချ့ ပှၤမိၢ်အပၢ်ခံဂၤန့ၣ်မၤဒၢၣ်အီၤနၤဧၢ, ဖဲလးမုၢ်ထူကနၣ်ဃဲဃဲအါလၢ ဘၣ်ပီဒၣ်ဟီပှၤဒီဖိဒီဖိမိၢ်ဒီဖိပၢ်သၢဂၤခံဂၤသ့ဒၣ်အံၤ, ဟးမံလၢပှၢ်ပူၤ မံပှၢ်ပူၤကတဂၤမံတမုာ်လဲၣ်နၤ. ဖဲလးမုၢ်ထူန့ၣ် အဝဲမၤကဲထီၣ်ဆိနၤဧၢ, ဘျီန့ၣ် လးမုၢ်ထူကိးဒၣ်, ဝဲသဝီဖိသ့ၣ်တဲဝဲဒၣ်, ယကလဲၤက့ၤပိာ်သုခံယီၤတဲဝဲဒၣ်. ဖဲဘျီန့ၣ် တၢ်တဲလၢမုၢ်နီၤထူပၢ်န့ၣ် ထုးထီၣ်ဃဲ ထုးထီၣ်ဃဲဖြါ တဲဝဲဒၣ် မတၤလဲၣ်တဲဝဲဒၣ်, လၢမုၢ်ခံမုၢ်နၤဒုး ပိာ်ပခံနါစိၤရ့ မ့ၢ်တၢ်ဝံတၢ်နါတၢ်အၢတၢ်သီ တၢ်ဝံတၢ်ကလၤနါန့ၣ်, လးမုၢ်ထူတဲဝဲဒၣ် နမ့ၢ်ဘၣ် ဖါတံၢ်ယကဲပှၤကညီလီၤ ယဟးလီၤဘှံးမး ယဟဲလၢသဝီဖဲန့ၣ်ဖဲန့ၣ် ယလီၤဘှံးအဃိန့ၣ်န့ၣ် ယလဲၤတၢ်က့ၤတၢ်တတုၤလၢၤဘၣ်ဒီး တၢ်ခံးန့ၢ်ယၤအဃိန့ၣ်, ဒီးသဝီမ့ၢ်ဖးယံာ်ဒံးဧါ. ဖဲဘျီန့ၣ် မုၢ်နီၤထူပၢ်တဲအီၤနၤဧၢ, တဲဝဲဒၣ် တၢ်ဖိဒိၣ်ဧၢ သဝီတယံၤလၢၤဘၣ်နီၤ, နလဲၤဘိးတုၤလၢသဝီလံဒီးဒၣ်အံၤ, နမ့ၢ်ဘၣ်တဲတီတီနမံဖဲသဝီဃၢၤလီၤဒီးဒၣ်အံၤ, အီကန့ၣ်ဃီ ဖါတံၢ်မ့ၢ်ကန့ၣ်ဒီးဘၣ်ပိာ်ထီၣ်သုခံလီၤနၤ, တနၤဒုးဘၣ်လဲၤမံအိၣ်ကိးသုဧါသုတဲဝဲဒၣ်. ဟဲမံအီၤတဲဝဲဒၣ် လဲၤအီၤ, လဲၤလဲၤလဲၤမ့ၢ်ကန့ၣ်ဟဲ. ဖဲန့ၣ်ဒီးလးမုၢ်ထူန့ၣ် ပိာ်ထီၣ်ဝဲဒၣ်မုၢ်နီၤထူမိၢ် မုၢ်နီၤထူပၢ်ခံဒီးမုၢ်နီၤထူခံန့ၣ် တဲဝဲဒၣ်. ဒီးတၢ်တဲဝဲဒၣ်လၢ အဝဲလဲၤတုၤလၢသဝီဘျီန့ၣ် မုၢ်ဆ့ၣ်ထီၣ်လံန့ၣ်နီၤ, တၢ်တဲမုၢ်နီၤထူတဂၤန့ၣ်နီၤ, အမိၢ်အပၢ် မ့ၢ်တဲအီၤလၢမုၢ်ဆိၣ်အီၤထူအမိၢ်ပၢ်မ့ၢ်မၤဒၢၣ်မၤလီၤနာ်က့နီၤ, တၢ်တဲဝဲလၢအဝဲဒၣ်န့ၣ် ခုဒိၣ်မးနၤဧၢ, ဂဲၤဆၢထၢၣ်ယီၢ်ဘုယီၢ်ဟုနီၤ, တၢ်လၢမုၢ်နီၤထူတဂၤအံၤန့ၣ် အမိၢ်ကိးလၢမုၢ်နီၤ, ဖိမုၢ်နီၤ ဖိမုၢ်နီၤန့ၣ် အဝဲန့ၣ် ဘၣ်မနုၤလဲၣ်န့ၣ်နီၤ, အဝဲခုနီၤ လီၤဂာ်ဒ်သိးပှၤပိာ်မုၣ်နီၤ, ခုဆှါဒ်သိးလၢကျီလၢကျါန့ၣ် ပှၢ်မ့ၢ်ဘၣ်ဃးလၢပှၤပိာ်မုၣ်ကျါန့ၣ်ဒီး အဝဲန့ၣ်အခုတံၢ်နၤ, တကးဒံးဘၣ်ဖီမ့ၤဖီထံ ထိၣ်လီၤဟံၣ်ထိၣ်လီၤဃီ ဒၢအီထံဒၢအီနိ လဲၤဒၢသ့ၣ်မုၢ်ဃိဧါန့ၣ် အဃိန့ၣ်နီၤ လီၤဂာ်ညီလၢပှၤပိာ်မုၣ်န့ၣ်နီၤ, အမိၢ်အပၢ်ကိးလၢမုၢ်နီၤ, မုၢ်နီၤထူနီၤ. အဃိန့ၣ်ဒီး တၢ်တဲလးမုၢ်ထူန့ၣ်ဒီး အဝဲန့ၣ် ကွၢ်မုၢ်နီၤထူတဂၤအံၤဒုး ပှၢ်နၤပှၤတဂၤအံၤဒုး ဒိၣ်ပိာ်ခွါဒီးဘၣ်တံၤဘၣ်ခွါက့ၤ, တမ့ၢ်ပိာ်ခွါလၢယိယိဖိတဂၤယံၣ်ဘၣ်နီၤ, ဒီးခုတၢ်တခါဒုး လီၤပတြၢၤနၤ, ဂဲၤဆၢထၢၣ်ဂီၤမးနီၤ. ဖဲဘျီဒီး တၢ်တဲဒၣ်လၢ လးမုၢ်ထူန့ၣ်ဒီး အဘၣ်ဆှုၣ်အကူအကၤယံၣ်နၤဧၢ, အဘၣ်ဝဲလဲၤဒၢၣ်ထံ အလဲၤကွဲဝဲဒီးမုၢ်နီၢ်ထူန့ၣ် တဲဝဲဒၣ်ဒ့ခွါ တၢ်လးမုၢ်ထူအပှၢ်ဒိးန့ၢ်မုၢ်နီၢ်ထူတစဲးနၤဧၢ, အဝဲဒၣ်ဒ့ခွါဒီး ပလဲၤဒၢၣ်အီထံဧါ တဲဝဲဒၣ် ယကလဲၤဆှုၣ်လီၤညီဒီးကူယကၤတစဲးတဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, အဝဲန့ၣ်မုၢ်နီၢ်ထူန့ၣ် တဲဒီး အၢ ဒီးကၠီဒီး နမ့ၢ်လဲၤဆှုၣ်ဒၣ်ဒီး ယကလဲၤဆှုၣ်ယနၤတၢ် တဲဝဲဒၣ် တဘၣ်ကိၢ်ဘၣ်ဂီၤတဂ့ၤ, နဟးယၤဒုး တၢ်ကူတၢ်ကၤဒုးဒီး လိၣ်ဝဲသု နဘၣ်ဆှုၣ်ကဲဃဲၤဒုးမးကၤ, ဒီးတၢ်နံၤညါဒုးတၢ်ကိၢ်လီၤဘီဃ့, အဃိန့ၣ်ဒုး ယကလဲၤဆှုၣ်ယနၤတၢ် ပကလဲၤဒၢၣ်အီၤလိာ်ဒီးထံတဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်ဒၣ် ခံဂၤန့ၣ်လဲၤလီၤဝဲဒၣ်နၤဧၢ, ဘျီန့ၣ်လးမုၢ်ထူအဝဲန့ၣ်ဘ့ၣ်လီၤဆ့ကၤနီၤ, လၢဘ့ၣ်လီၤဆ့ကၤဒၣ်တဲနီၤ မုၢ်နီၢ်ထူကွၢ်ထံနီၤ ဟူ ပှၤရၤဆ့ကၤဘ့ၣ်ယါဘုညါဖျဲးလီၤကးလၢပှၤခးဒီးကျိလီၤဟီလံနၤ, ဘျီန့ၣ်မုၢ်နီၢ်ထူတဲဒီး ကၠီဒီး နဆ့ကၤတဘ့ၣ်လးကီးလဲၣ်နၤ, ဒီးနဆ့ကၤဒီးဖျါသီဒံးလီၤဒီး လီၤတၢ်လီၢ်ဂၤလီၤကးလၢပှၤခးဒီးကျိဟီလံတဲဝဲဒၣ်. ဒီးလးမုၢ်ထူတဲမ့ၢ် ဖဲမဟါကပှၤခးဒီးကျိလၢယဟဲလၢကျဲန့ၣ်, ပှၤခးမီၤယၤဒီးကျိတဂၤခံဂၤန့ၣ်တဲဝဲဒၣ်, ဒီးယဆ့ကၤဘ့ၣ်ညါလိာ်ညီ ဖဲလီၤမုၢ်နီၢ်ထူကၠီထံသီသးယံၤနၤဧၢ, မုၢ်နီၢ်ထူတဲဒီးကၠီဒီးနဆ့ကၤဘ့ၣ်န့ၣ် မ့ၢ်ညါလံဒီးတၢ်ဝံၤအီၤန့ၣ် တဲဝဲဒၣ်ကၤလၢာ်တဂ့ၤ. ဒီးလးမုၢ်ထူန့ၣ်တၢ်လီၤဝဲလၢတၢ်ကပၤန့ၣ် ကွံာ်လီၤဝဲဒၣ်ဆ့ကၤန့ၣ်ပီး, ဘျီန့ၣ် ပှၤဆှုၣ်တၢ်နၤဧၢ တဲဝဲဒၣ်မုၢ်နီၢ်ထူန့ၣ်ဒီး ဆှုၣ်န့ၢ်ဝဲဒၣ် လးမုၢ်ထူဆ့ကူဆ့ကၤလၢကၠီနၤ, ပှၤလီၤဂာ်လၢပှၤပိာ်မုၣ်စဲးလီၤပှၤန့ၣ်, နာ်က့ဒုး တမ့ၢ်ပိာ်မုၣ်ဘၣ် နာ်က့ဒ်သိးလီၤဂာ်ဒ်သိးပှၤပိာ်မုၣ်လၢပှၤခုပှၤဆါန့ၣ်မး ဖဲလးမုၢ်ထူဒုးဒွးန့ၣ် ပှၤပှၤတဂၤဒုး တမ့ၢ်ပှၤယိယိဖိယံၤဘၣ်နၤဧၢ, ဒ်သိးဖျဲၣ်ဖျဲၣ်ဆှါဆှါခုခုဖိလီၤနၤပှၤတဂၤ, လီၤဂာ်ပိာ်မုၣ်ဒ်သိးပှၤပိာ်မုၣ်ခုလီၤနၤ ပှၤအံၤဒုး ပှၤထံဆါ လးမုၢ်ထူန့ၣ်ကျၢကျါလီၤခိၣ်ဃဲ ဃဲဘျီန့ၣ်, ဝဲန့ၣ်နီၤ ပိာ်သကိးတဲသကိးတၢ်ဃဲ ဃဲဘျီန့ၣ် ဟဲက့ၤထီၣ်လၢဟံၣ်လၢဃီလီၤဒီး အီၣ်မ့ၤအီထံနီၤ အီၣ်မ့ၤအီထံပိာ်သကိးတဲသကိးတၢ်ဃဲ ဃဲဘျီန့ၣ် တၢ်တဲဝဲဒၣ်လၢတၢ်နံၤညါန့ၣ်နီၤ ဖဲသဝီပူၤဖဲနာ်က့န့ၣ် ပှၤအါဒံအါဂၤနာ်က့အိၣ်ဖှိၣ်လၢသဝီနၤဧၢ တၢ်နံၤညါန့ၣ်နီၤ မ့ၢ်ဘၣ်တဲန့ၣ် ပှၤအိၣ်ဖှိၣ်လၢသဝီပူၤဘျီန့ၣ် တကးဒံးဘၣ်န့ၣ်နီၤ ပှၤအိၣ်ဖှိၣ်ဆၢကတီၢ်န့ၣ် သဝီသးပှၢ်သ့ၣ်တဖၣ်ပိာ်သကိးတဲသကိးတဲဝဲဒၣ်, တဲဝဲဒၣ်ဒ်အံၤနီၤ တဲဝဲဒၣ်တၢ်ကစီၣ်ဒုးတဂ့ၤဒိၣ်ဒိၣ်ဘၣ် တဲဝဲဒၣ် အဃိန့ၣ်န့ၣ် တဲဝဲဒၣ် ပနၢ်ဟူန့ၣ်နီၤ လၢလါခီတကပၤန့ၣ်န့ၣ် ပနၢ်ဟူလၢဖုၣ်ခီၣ်သ့ၣ်တဖၣ်ဟဲလီၤတကးဒံးဘၣ်န့ၣ် မၤအၢမၤသီဖီၣ်ဆူၣ်ဖီၣ်ကၠီၤဝဲပိာ်မုၣ်ပိာ်မၢၤမၤသံမၤဝီတၢ်ရၤနၤဧၢ တဲဝဲဒၣ် တကးဒံးဘၣ်မၤသံမၤဝီဒီး ပှၤဖိဒံဖိသၣ်ရၤဒိၣ်မးအဃိန့ၣ်န့ၣ်နီၤ ပဝဲဒူသဝီသ့ၣ်တဖၣ်ဒုးခဲခဲဒုး ပကဘၣ်အိၣ်ဒီးတၢ်ပလီၢ်ပဒီနီၤ အဃိန့ၣ်ဒုး ပှၤပနၢ်ဟူတၢ်ကစီၣ်သ့ၣ်တဖၣ်ဒုး တမ့ၢ်တၢ်ဂ့ၤလၢပဂီၢ်ဘၣ် ဒီးတၢ်တဲဝဲဒၣ်လၢသဝီသးပှၢ်န့ၣ် အဝဲန့ၣ်တဲလီၤအိၣ်ဖှိၣ်လီၤဖဲန့ၣ်နီၤ အိၣ်ဖှိၣ်တဲသကိးတၢ်ဖဲသဝီဖဲန့ၣ်ဝံၤဘျီန့ၣ် ပှၤအါဒံအါဂၤန့ၣ်နီၤ ပှၤပလီၢ်သးလံ တဲဝဲဒၣ်တနီၤန့ၣ် ဝံထီၣ်ဃာ်ထၢၣ်ဝံထီၣ်ဃာ်မီၤတနီၤနီၤန့ၣ်နီၤ ကတီၤထီၣ်သးနီၤ ဒီးယီၢ်ဃာ်ဘုယီၢ်ဃာ်ဟု တဲဝဲဒၣ်တနီၤန့ၣ်နီၤ မၤဃါ အဝဲဒၣ်ဒ့ၣ်အုၣ်ညၣ်အုၣ်ဘံအံမုၢ်အံသၣ်နီၤ ဒီးတၢ်လၢအရ့ဒိၣ်န့ၣ် မ့ၢ်ဒၣ်ဘုဘ့ၣ်ဟုသးဒီးအံသၣ်သ့ၣ်တဖၣ်အဃိန့ၣ် ဒူဖိသဝီဖိတနီၤနီၤန့ၣ် ကတီၤထီၣ်ဃာ်တၢ်နီၤ ဒီးအဝဲသ့ၣ်တဖၣ်န့ၣ် လဲၤဃုဃာ်ဝဲဒၣ်တၢ်လီၢ်တၢ်ကျဲလၢကစၢၢ်ကလိကဆိးလၢဒ်သိးလၢ တၢ်လီၢ်ဒ်သိးလၢပှၤလဲၤတမုၢ်က့ၤတမုၢ်ဘၣ်လီၢ်ကစၢၢ်ကလိကဆံၣ်ကဆိးတၢ်လူၢ်တၢ်တြီၤကဆိးသ့ၣ်တဖၣ်နီၤ ဝံဃာ်ဝဲဒၣ်ဘုဘ့ၣ်ဟုသးဒီးလဲၤဝံဃာ်ဝဲဒၣ်အလီၢ်အကျဲသ့ၣ်တဖၣ်လၢကစံၣ်အိၣ်ခိးသူဝဲဒၣ် ဖုၣ်ခီၣ်တလၢၤပယီၤအဂီၢ်န့ၣ်လီၤ တဲဝဲဒၣ် ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢလးမုၢ်ထူန့ၣ်နီၤ တၢ်နံၤညါန့ၣ်ဒီးအဝဲကွၢ်ဒၣ်လၢ မုၣ်နီၤထူတဂၤန့ၣ် တဲဝဲဒၣ်မုၣ်နီၤထူလၢအလီၤမိၢ်အလီၤပိာ်မုၣ်ကဲးကဲးဂၤန့ၣ်နီၤ အဝဲဖဲသဝီပူၤန့ၣ်ဒီး မ့ၢ်ဘၣ်တဲ အဝဲန့ၣ်ခုမးနၤ မုၣ်နီၤထူန့ၣ်ခုယံာ်လီၤနီၤ ဒီးမိၢ်အပၢ်န့ၣ်ကိးလၢဖိမုၣ်နီၤ ဖိမုၣ်နီၤနၤ ဒီးတၢ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤနာ်က့န့ၣ် ပှၤကွၢ်တလီၤ ပှၤကွၢ်ထံၣ်ကွၢ်ဆံး ပှၤဆိကမိၣ်ဆံး ပှၤကွၢ်တလီၤဝဲဒၣ်မုၣ်နီၤထူတဂၤန့ၣ် အါဒိၣ်မးနၤဧၢ အါတက့ၢ်န့ၣ် ပှၤကိးလၢဖးလီၤမိၢ် ဖးလီၤမိၢ် နလီၤမိၢ်သံဝဲဆိအီၤထုအီၤ ပှၤမၤဒၢၣ်မၤလီၤယံာ်လီၤနၤဧၢ ပှၤန့ၣ် ဒီးတၢ်တဲလၢပှၤမ့ၢ်မၤဒၢၣ်မၤလီၤ ပှၤမ့ၢ်တဲဆိးတဲဆါ ပှၤမ့ၢ်မၤဒၢၣ်မၤလီၤဝဲဒၣ်လးမုၢ်ထူတဂၤနာ်က့နီၤ အမိၢ်အပၢ်သ့ၣ်တဖၣ်န့ၣ် တဲဆၢပှၤကူပှၤကညီဖဲသဝီတဖျၢၣ်န့ၣ်တဘူၣ်ဘၣ် တဲဝဲဒၣ် ဒီးတၢ်တဲဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ်နီၤ အဝဲဒၣ်န့ၣ် မ့ၢ်ဘၣ်တဲန့ၣ်နီၤ အါတက့ၢ်န့ၣ် ပှၤမၤနၢၤဝဲဒၣ်မုၣ်နီၤထူတဂၤန့ၣ်နီၤ ပှၤပိာ်တံၤပိာ်ခွါသ့ၣ်တဖၣ် ပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ ဆိၣ်ထုမၤဒၢၣ်မၤလီၤဝဲဒၣ်မုၣ်နီၤထူတဂၤန့ၣ် ထီဘိဘၣ်ဆၣ်န့ၣ်နီၤ မုၣ်နီၤထူတဂၤန့ၣ် တမၤဒၢၣ်မၤလီၤတၢ်ဘၣ် ဒီးတမၤဆၢဝဲဒၣ်ဘၣ်နီၤ မ့ၢ်ပှၤလၢသူၣ်ဂ့ၤသးဝါ အိၣ်ကစၢ်ကစုတဂၤလီၤနီၤ ဒီးမ့ၢ်ဘၣ်တဲန့ၣ်နီၤ တုၤမ့ၢ်လၢလးမုၢ်ထူန့ၣ်နီၤ အဝဲထံၣ်ထီၣ်ဝဲဒၣ်လၢမုၣ်နီၤထူန့ၣ် ပှၤသဝီဖိကျါမၤဒၢၣ်မၤလီၤယါန့ၣ်အဃိန့ၣ်နီၤ အဝဲန့ၣ်တူၢ်ဘၣ်တမုာ်ဘၣ်နၤဧၢ, တဘၢဘၢဟီနၤ သဝီဖိတဒူၣ် ပှၤသူၣ်စၢ်သးဘီၣ်ဒူၣ်ဒီး တမ့ၢ်ပှၤဖိဒံဖိသၣ်နီတဂၤဒီး ထိးပှဲၤထိးလီၤ ထူတံၢ်ယီၢ်တံၢ်မၤဒၢၣ်ပသ့ၣ် အဝဲ ယဒ့ခွါမုၣ်နီၤတဂၤအံၤကလဲၣ် တဘၢဘၢဟီ ဖဲန့ၣ်ဘျီန့ၣ် လးမုၢ်ထူန့ၣ် တၢ်နံၤညါန့ၣ် အဝဲန့ၣ်လဲၤလီၤသွါနီၤ. အဝဲလဲၤလီၤသွါလီၤ တဲဝဲဒၣ် ဒူဖိသဝီဖိသ့ၣ်နၤ တဲဝဲဒၣ် သုဘၣ်မၤနၢၤမၤလီၤညီယဒ့မုၣ်မုၣ်နီၤယါတဘၢဘၢယလဲၣ်. သုဆိကမိၣ်တၢ်အံၤန့ၣ် အပိာ်မုၣ်ဧါ တမ့ၢ်ပိာ်မုၣ်ဘၣ် ပှၤပိာ်ခွါ ပှၤအိၣ်ဒီးပှၤသူၣ်ပှၤသးအံၤလီၤ. ပှၤတူၢ်မုၢ်တနံၤ ပှၤတူၢ်မုၢ်တကဲအီၤန့ၣ် ပှၤမ့ၢ်မၤဒၢၣ်ကၢ်ဂ့ၤသုန့ၣ်မ့ၢ် သုတူၢ်ကကဲဧါ တဲဝဲဒၣ်. ပှၤဒူဖိသဝီဖိတဒူၣ်န့ၣ်နာ်က့ ပှၤတုၤမ့ၢ်လၢလးမုၢ်ထူတဲယါန့ၣ်လီၤ ဝ့ၢ်ပှံၤဒီးနၤဧၢ, ပှၤပိာ်ခွါဟဲလီၤအိၣ်လၢယၢ်ဃုဂၤနၤ, ဟဲလီၤတဲဝဲဒၣ် ဟ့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  နအိၣ်ဖဲလဲၣ်နဲဒၣ်, နဟဲအိၣ်ဝဲဒၣ်ဖဲမုၣ်နီၤထူဟံၣ်တသီခံသီမ့ၢ် နမါဟီနၤန့ၣ် နဆိကမိၣ် နဟဲမံဃုာ်ဒီး နဟဲအီၣ်ဃုာ်ဒီး နဟဲမ့ၢ် နဟဲမံဒီး နဟဲမၤခံအီၤဧါ, တၢ်ဝဲန့ၣ်ပှၤပိာ်မုၣ်နီၤ တၢ်န့ၣ် လီၤမိၢ်တဘၢဘၢန့ၣ် နဟဲအိၣ်ဝဲဟံၣ်ဖးဘူၣ်ညါ. ပှၤဖဲန့ၣ်ဘျီန့ၣ် လးမုၢ်ထူတဲအီၤ ဟ့ ပုၢ်သ့ၣ်ပုၢ်သ့ၣ်, တၢ်ကတိၤန့ၣ်လီၤ ကၠီတဲ, တၢ်ကတိၤန့ၣ်တဘၣ်တဲယါန့ၣ်တဂ့ၤနၤ, တၢ်ဝဲန့ၣ်တကြၢးတဲဘၣ် တၢ်ဝဲန့ၣ်ပှၤပိာ်ခွါနီၤ သုဆိကမိၣ်ပှၤပိာ်မုၣ်ဧါ တမ့ၢ်ပှၤပိာ်မုၣ်ဘၣ်, ပှၤပိာ်ခွါလီၤတၢ်န့ၣ်. ဖဲန့ၣ်ဘျီန့ၣ်ဒီး ပှၤသဝီဖိတဒူၣ်န့ၣ်ဒုးပှံၤတၢ်လံနၤဧၢ, အဝဲဟဲဃီၤညါဆူလးမုၢ်ထူန့ၣ် ဆီၣ်ညါလးမုၢ်ထူပိာ်နၤ တဲဝဲဒၣ်တဘၢဘၢန့ၣ်ဟီ တဲဝဲဒၣ်, နဟဲမံဒီးပှၤညီ နဟဲမၤပှၤခံဟီနၤန့ၣ်, နဘၣ်အိၣ်ဃူပှၤညီတဘၢဘၢန့ၣ် နဘူၣ်ဧါ တဲဝဲဒၣ်. ဒီးလးမုၢ်ထူတဲ ဒ့ခွါသ့ၣ်, သုတမ့ၢ်အဖိဒံဖိသၣ်လၢၤယံၤဘၣ်နီၤ ကၠီတဲ, သုကွၢ်လီၤဘၣ်န့ၣ် သုခါဆူၣ်ထီၣ်ခါပီၤထီၣ်လံနီၤ, မ့ၢ်ဒ့ခွါမ့ၢ်ကၠီဟီသ့ၣ်ညါဘၣ် သုဒၣ်အံၤသုမၤတၢ်တခါဆူၣ်လဲၣ်နၤ, တဘၣ်မၤယၤတဂ့ၤ ယၤအံၤဒုး တဲဝဲဒၣ်, သုမၤယၤဒုး သုမၤယၤဝံၤဒုး သုတူၢ်နီၣ်ဘၣ်လီၤ တဲဝဲဒၣ် သုတူၢ်နီၣ်ကဘၣ်ဘၣ် တဲဝဲဒၣ် တဘၣ်မၤယၤတဂ့ၤ ယတမၤဆၢသုဘၣ် တဲဝဲ. ဖဲလးမုၢ်ထူန့ၣ် အဝဲကွၢ်ဝဲဒၣ် မုၣ်နီၤထူမဲဒီး မုၣ်နီၤထူဒီး ဆ့ၣ်နီၤဃီညါက့ဒီး တၢ်ပှၤမၤဒၢၣ်မၤလီၤ ပှၤမၤဆူးမၤဆါဘျီဒီး လီၤမုၣ်နီၤထူန့ၣ်ဒုး ကွၢ်ထီၣ်လးမုၢ်ထူမဲ တဲကၠီတဲဝဲဒၣ် မၤဆၢတဂ့ၤ တဲဝဲဒၣ်ပှၤတဒူၣ်အံၤ, နမ့ၢ်မၤဆၢဒုး ဝဲဒၣ်အံၤဒုး ပအိၣ်ဖဲဟံၣ်ပူၤဃီပူၤဒူပူၤသဝီပူၤဟဲဒုး ပအိၣ်တဘူၣ်လၢၤဘၣ်, ခဲကနံၣ်န့ၣ် ပှၤကဟဲမၤသံဘၣ်ဖုးပှၤပဟံၣ်ဖိဃီဖိ တဲဝဲဒၣ်. လးမုၢ်ထူတဲဝဲဒၣ်မုၣ်နီၤထူန့ၣ် ဒ့မုၣ်နီၤ တဲဝဲဒၣ်, ကိၢ်ရ့ၣ်ကၠီတဲ, နကၠီအိၣ်ဒီတဂၤညါ တလိၣ်နကိၢ်ဘၣ် တဲဝဲဒၣ်. ဖဲန့ၣ်လီၤ ပှၤတဒူၣ်န့ၣ်ဒုး ဝၢ်လီၤ ဟဲလီၤနၤလွံၢ်ဂၤယဲၢ်ဂၤ 10 လံဘျီညါ, ဝၢ်လီၤထိးတံၢ်ဝဲဒၣ်လးမုၢ်ထူနၤဧၢ, ထိးတံၢ်ယီၢ်တံၢ်လးမုၢ်ထူန့ၣ်နီၤ လးမုၢ်ထူတၢ်ပှၤ နၢၤသဲကွဲးလံဟဲပှၤန့ၣ်, အဝဲဖုသဲးလဲၤသိၣ်လိသဲးကွဲးမူနီၤ အဝဲဒၣ်နၢၤမး, ပှၤထိးဝဲထဲထဲထဲ အဝဲပျၢ်ထါ, ပှၤထိးအဖူဖူပူၤပာ်ပူၤပာ်ပူၤပာ် အဝဲလၢ်ထါထါထါ, ဘၣ်ဘၣ်လၢပှၤကွဲးလဲၤလဲၤလီၤ ဘၣ်ပှၤခါကၠီၤခံ ဘၣ်ပှၤခါကၠီၤခံ ဂၤထံၣ်ဂၤထံၣ်, ဘၣ်ပှၤနၢ်ကထံးဂၤထံၣ်ဂၤထံၣ် ဘၣ်တၢ်တဲလၢပှၤမဲာ်တကွီၤန့ၣ် ထီၣ်လၢဂၤတိၤဂၤပဲဂၤပဲနၤဧၢ, တဲပှၤလၢအီၤအါထံၣ်အါထံၣ် မုၣ်နီၤထူထိးတပှၢ်တၢၢ်တဲဝဲဒၣ် ပှၤဒူၣ်န့ၣ် ရ့းနီၤဆ့ၣ်နီၤထံးခံကိးဂၤဒဲးတဲဝဲဒၣ်, တုၤမ့ၢ်လၢရ့းနီၤဆ့ၣ်နီၤထံးခံကိးဂၤဒဲးဘျီန့ၣ်နီၤ လးမုၢ်ထူတဲဝဲဒၣ် သုတိၢ်နီၣ်ဘၣ်နီၤအံၤ, အဝဲကၠီဒိၣ်ဒီး ကၠီဟ့ၣ်သုအဝဲတၢ်ပလီၢ်တစဲးဖိလီၤနီၤ အဝဲဒၣ်န့ၣ် ကၠီတမၤသုဆါဆါဘၣ်အဃိန့ၣ် သုထံၣ်လီၤမ့ၢ်ဧါ, ကၠီဟိးဒဲးလီၤ ကၠီစုဒ့ခံခီလီၤနီၤန့ၣ် ခီၣ်ဒ့တပၣ်ဒံးဘၣ် မ့ၢ်ခီၣ်ဒ့မ့ၢ်ပၣ်ဒီး သုစုဒ့ကါခီၣ်ဒ့ကါတဲဝဲဒၣ်, လၢန့ၣ်တဖှဲးဖုးနၤဧၢ, ကၠီထံသးလၢကၠီနီၤတဘျီန့ၣ် ပှၤကၢထီၣ်ခံက့ၤပြါနၤ, န့ၣ်တဒူၣ်န့ၣ် ဖဲဘျီလးမုၢ်ထူန့ၣ် တဲဘၣ်မုၣ်နီၤထူန့ၣ်တဲ, ဒ့မုၣ်နီၤ တဲဝဲဒၣ် က့ၤဟီ က့ၤလၢဟံၣ်န့ၣ်, ကၠီတဲ က့ၤဟီ ကၠီတဲ ပှၤမၤနၤကၠီတူၢ်ဘၣ်တမုာ်ဘၣ်မးအဃိန့ၣ် က့ၤတဲဝဲဒၣ်, ဘျီန့ၣ်ဒီး မုၣ်နီၤထူဒီးလးမုၢ်ထူခံဂၤန့ၣ် ပီၢ်လိာ်သးခံက့ၤ, ဖဲန့ၣ်ဘျီန့ၣ်နီၤ မုၣ်နီၤထူက့ၤတုၤလၢအဟံၣ်န့ၣ် တဲဘၣ်မိၢ်ပၢ်န့ၣ် တဲမိၢ်ပၢ်ဧၢ တဲဝဲဒၣ်, ပှၤကၠီဂၤထိးဖျဲးတံၢ်ဒီး တဲဝဲဒၣ် ကၠီဂၤဒုးထိးပှၢ်ကၠီတဂၤဒုး တမ့ၢ်ပှၤယိၤဖိဘၣ်, မိၢ်ပၢ်ဧၢ, ပှၤဒူၣ်အံၤ ပှၤဖဲသဝီဖိတဒူၣ်ယဲ လၢမၤဒၢၣ်မၤလီၤယၤဆူၣ်ဆူၣ်ဒူၣ်န့ၣ်, ကၠီတဂၤထိးဖဲမုၢ်ကၢထံၣ်ခိၣ်နွံခါဘဲ ယကွၢ်အမဲာ်ဖျိးညီတဂၤနၤဧၢ, ပှၤ ဖဲန့ၣ်ဘျီဒုး ပှၤမုၣ်နီၤထူမိၢ်မုၣ်နီၤထူပၢ်ဒုးတဲဝဲဒၣ်, ဖိဒိၣ်ခွါ ယလိၣ်ဘၣ်ညီလၢပှၤပိာ်ခွါယဲတဂၤနၤ, ယလိၣ်ဘၣ်ညီလၢပှၤပိာ်ခွါလၢအပ့ၢ်ယၤတဂၤ, ပ့ၢ်ထီၣ်ဘးမ့ၢ်အိၣ်တဂၤဒုး ဖဲသဝီပူၤဒုး ပှၤသးစၢ်ဒူၣ်ဒုး ကယီၤဝဲဒၣ်ယဖိခွါ အဝဲမုၣ်နီၤတစဲးနၤ, မုၣ်နီၤထူတစဲးနၤ, ဘၣ်မနုၤဃိလဲၣ်န့ၣ်နီၤ, ပှၤတဒူၣ်အံၤန့ၣ် မၤဒၢၣ်မၤလီၤညီယဖိခွါတဂၤအံၤန့ၣ် ပှၤတုၤဒၣ်လဲာ်လၢယဖိခွါတဂၤန့ၣ်နီၤ, တအဲၣ်ဒိးအိၣ်မူလၢၤဘၣ်န့ၣ် တဲဝဲဒၣ်ဖဲသဝီတဖျၢၣ်အပူၤန့ၣ် လးမုၢ်ထူတဲဝဲဒၣ် လိၣ်ဘၣ်နၤတံၤတဲဝဲဒၣ် တဘၣ်ကိၢ်ဘၣ်ဂီၤတဂ့ၤ, ဖိဒိၣ်ခွါမ့ၢ်အိၣ်ဘၣ်ဒီးနၤဖဲသၢသီန့ၣ် ပှၤဒူဖိသဝီဖိဖဲပှၤမၤဒၢၣ်မၤလီၤ အဝဲဒ့ခွါတရၢၢ်အံၤဒုး ဒွးဝဲကဘၣ်တဲဝဲဒၣ်. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ မုၣ်နီၤထူန့ၣ်နီၤ, အဝဲလီၤမိၢ်လီၤမိၢ်နာ်က့တဘျီန့ၣ် အဝဲသးတလီၤမိၢ်လၢၤဘၣ်နၤဧၢ, မုၢ်ဆ့ၣ်ထီၣ်သီတနံၤန့ၣ် အဝဲသ့ၣ်ညါဒီးလးမုၢ်ထူန့ၣ် မ့ၢ်ပှၤလၢအထိဂ့ၤန့ၣ် အထံၣ်ဝဲဒၣ်အဃိန့ၣ်, အမုၢ်ဆ့ၣ်ထီၣ်န့ၣ် မုၢ်နီၢ်ထူနၢ်အံၤဒီးတဲဝဲဒၣ်ကၠီ တၢ်နံၤညါပှၤမ့ၢ်ဟဲလီၤဒီး ယကထိဒီးနၤခံဂၤနီၤ တဲဝဲဒၣ် ယကထိက့ၤနၤယဲၢ်, တဘျီန့ၣ် ယသးလီၤပိာ်မုၣ်လၢၤဘၣ် ယသးလီၤဖးထီၣ်လံတဲဝဲ. ဖဲန့ၣ်ဘျီန့ၣ်နီၤ မုၢ်ဆ့ၣ်ထီၣ်နံၤန့ၣ် လးမုၢ်ထူတဲအီၤ ဒ့ခွါ, ဒ့ခွါမုၢ်နီၢ်ထူဧၢ, ကၠီကပျးလိနၤနီၤ, သၢကွဲးလီၤ ကၠီကပျးလိဆိနၤသၢကွဲးအံၤ, တချုးလၢပလဲၤလီၤလၢသဝီ တၢ်နံၤညါပချုးလၢပလဲၤလီၤလၢ ဟံၣ်လ့ပူၤဒူသဝီပူၤဒံးဘၣ်န့ၣ်, ကၠီကပျးလိနၤသၢကွဲးနီၤ, ပှၤဟဲမ့ၢ်လီၤန့ၣ် ထိတၢ်သၢကွဲးဘၣ်လီၤ, တတထံၣ်နီၤ, အံၤကၠီပျးနၤအံၤ, ထိဒံချံန့ၣ် တဲဝဲဒၣ်, ခံကွဲးတကွဲးန့ၣ် နကဲကီၢ်န့ၣ် သၢကွဲးတကွဲးန့ၣ် နအ့ၣ်အနၢ်န့ၣ် ဒွးဘၣ်တဲဝဲဒၣ်. လးမုၢ်ထူပျးန့ၢ်အီၤကွဲးလၢဖးန့ၣ်လီၤနၤဧၢ, အိၣ်ခ့လီၤ, မ့မ့ၢ်မုၢ်နီၢ်ထူဒုးတိၢ်နီၣ်ဃးဃဲးဒၣ်လီၤမိၢ်ပျါကယီကယီဒၣ်, အဝဲလီၤမိၢ်ပျါယၤန့ၣ် ပှၤဟဲလီၤလံတၢ်နံၤညါန့ၣ် ပှၤဟဲလီၤဃ့ဘူၣ်ဒၣ် အဝဲလးမုၢ်ထူနၤဧၢ, ဖဲန့ၣ်ဘျီဒုး လးမုၢ်ထူဒုး ပှၤအဝဲန့ၣ် တဲဘၣ်ဒ့မုၣ်နီၤ, ပှၤဟဲကိးပသူသီၣ်လံ ဘှါဘှါန့ၣ် လဲၤလီၤဟီတဲဝဲဒၣ်, လဲၤလီၤမုၢ်နီၢ်ထူလဲၤလီၤဆိကတၢၢ်လီၤနၤဧၢ တဘျီန့ၣ်, မုၢ်နီၢ်ထူဒုးတိၢ်နီၣ်ဃးဃဲးနၤ ကၠီတဟဲဒုးတဲယၤဒုး တၢတၢန့ၣ် ထိဒံချံ, ခံထံၣ်ထံၣ်န့ၣ် ကဲကီၢ်ဘိ, သၢထံၣ်ထံၣ်န့ၣ် အ့ၣ်ယၤနၢ်, အဝဲမုၢ်နီၢ်ထူတဂၤန့ၣ်ဒၣ်တိၢ်နီၣ်ဃးဃဲးဒီး, လၢပှၤဟဲလီၤဘၣ်ဂီၢ်ဘၣ်ဂီၢ်န့ၣ် မုၢ်နီၢ်ထူဝၢ်လီၤလံနၤဧၢ, လၢတၢ်ကပၤဒုးမ့မ့ၢ်လးမုၢ်ထူဒုးလဲၤဆၢထၢၣ်ဃဲး, လဲၤပဲာ်ထီၣ်စုကွၢ်တၢ်ဃဲးဃဲးဒၣ်, ကွၢ်ဒၣ်အဝဲမုၢ်နီၢ်ထူကလၤနၤဧၢ, တၢ်မုၢ်နီၢ်ထူဒၣ်ပှံၢ်ထီၣ်ဃာ်တၢ်လၢပျၢၤလၢပှၤမၤဒၢၣ်ဃာ် မၤဒၢၣ်မၤလီၤ ပှၤဆိၣ်အီၤထုအီၤ ပှၤထိးပှဲၤထိးလီၤ, ပှၤဃ့မၤပျၢ်ခံဘျီဘျီဒံးအဃိန့ၣ် အဝဲန့ၣ် ပှၤတၢ်နံၤညါန့ၣ် ပှံၢ်ထီၣ်လံနၤဧၢ, တုၤမ့ၢ်လၢမုၢ်နီၢ်ထူပှံၢ်ထီၣ်တၢ်နံၤညါန့ၣ်နီၤ, ပှၤဟဲလီၤအဝဲထိပှၤဒံချံန့ၣ် ပပဒၢန့ၣ် ထိညီပှၤဒံချံပူၤ, ဟဲလီၤပှၤဟဲဘိးလံအဝဲ ထိပသ့ပှၤဒံချံန့ၣ်တူၢ်, ပှၤပှၤရ့လီၤတဂၤတဂၤဝံၤလီၤန့ၣ်နီၤ, ပှၤမုၢ်နီၢ်ထူဝၢ်လီၤန့ၣ် လဲၤကဲပှၤကီၢ်မးနၤဧၢ, လဲၤကဲပှၤကီၢ်န့ၣ်နီၤ အဝဲတဲဝဲဒၣ်နီၣ်ဝါလံဧါတဘျီညါ, လၢညါကသုဆိကမိၣ်လၢအပိာ်မုၣ်လီၤမိၢ်မ့ၢ်ဟးတဘျီညါ, အဝဲကဲပှၤကီၢ်ဖိဒၣ်ဒီး အ့ၣ်ညါပှၤနၢ်တဂၤတထံၣ် ပှၤနၢ်ပီၢ်တဂၤတက့ၢ်တဂၤတက့ၢ်တဂၤတက့ၢ်နၤ, လၢအကျါတဂၤန့ၣ်နီၤ ထုးထီၣ်ဝဲဒၣ်နးဖးထီတဘ့ၣ်လၢကဟဲကျီဒၣ်မုၢ်နီၢ်ထူအဆၢကတီၢ်န့ၣ်နီၤ, လးမုၢ်ထူလဲၤစံၣ်ညီဘၣ်ဘၣ်န့ၣ် လးမုၢ်ထူထူညီဒီး အခီၣ်ဒ့တထံၣ်န့ၣ် တဲဝဲဒၣ် လ့ရၤဒီးခီၣ်ဒ့ကၢ်ပြးနၤ, ဒီးဒီတဘ့ၣ်န့ၣ် အနးဖးထီတဘ့ၣ်လီၤတဲာ်ဝဲဒၣ်ဖဲန့ၣ်ဖူန့ၣ် ပှၤဖဲန့ၣ်ဘျီဒုး သဝီတဖျၢၣ်ပူၤန့ၣ်ဒုး တၢ်ပြူထီၣ်လံ, မ့ၢ်တဘျီညါန့ၣ်ဒုးန့ၣ် တၢ်ပြူထီၣ်ဖးညါဒုး တမ့ၢ်တၢ်ပြူထီၣ်ယိလၢၤဘၣ်နၤဧၢ, သဝီသးပှၢ်နၤဒုးဒီးကျီထီၣ်တၢ်လံနၤ, ကျၢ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  တၢ်ဘျီညါန့ၣ် ပှၤမိၢ်ပှၤပၢ်ဖှူလီၤနကွၢ်ဒီးသဝီန့ၣ်ဒုး, ဝဲတၢ်ဟူထီၣ်သါလီၤ ပှၤပှၤဃးတၢ်ပှၤပိာ်အတဲအတၢ်သီၣ်ကလၢ်နၤဧၢ, ပှၤတဘျီန့ၣ်ဒုး ပှၤမုၢ်နီၢ်ထူမိၢ်မုၢ်နီၢ်ထူပၢ်ဒုးဖုလီၤလံ မုၢ်နီၢ်ထူမိၢ်မုၢ်နီၢ်ထူပၢ်ဖုလီၤဘျီန့ၣ်နီၤ, တၢ်အိၣ်ဖှိၣ်ဒုးသဝီသးပှၢ်ကိးထီၣ်လံနၤ, မုၢ်နီၢ်ထူဒီး ပှၤဟဲအိၣ်ဖဲမုၢ်နီၢ်ထူအဟံၣ်တဂၤန့ၣ် ဟဲထီၣ်တဲဝဲဒၣ်လၢ, ဟဲထီၣ်လၢဘျီဒိၣ်လၢတၢ်မဲာ်ညါအံၤန့ၣ် သုဝဲတဒူၣ်န့ၣ် သုဟဲမၤတၢထီၣ်တၢလီၤဒၣ်ဖဲသဝီပူၤဒီးတကးဒံးဘၣ်န့ၣ်နီၤ ပှၤဖိပှၤလံၤစုဒ့ကၢ်ခီၣ်ဒ့ကၢ်, ပှၤဖိပှၤလံၤနီၤ အနၢ်ပီၢ်, အနၢ်ပီၢ်တကးဘၣ်မဲာ်ပီၢ်ခါပီၢ်နၤ တဘျီန့ၣ် မုၢ်နီၢ်ထူလဲၤထီၣ်ညါလၢတၢ်မဲာ်ညါန့ၣ်နီၤ ဆဲးကဝါထီၣ်သးမၤယုၢ်နၤဧၢ လီၤဂာ်ပိာ်ခွါနၤတဘျီညါ, လဲၤထီၣ်လၢတၢ်မဲာ်ညါဘျီန့ၣ် အဝဲန့ၣ် တဲဘၣ်သဝီသးပှၢ်န့ၣ် တဲဝဲဒၣ် သဝီသးပှၢ်တဲဝဲဒၣ် နၤန့ၣ်နီၤ လၢညါကီၢ်နကိးဝဲလၢဖးလီၤမိၢ်တဘျီနနီၤဘၣ်ဒံးဧါ, အဝဲမုၢ်နီၢ်ထူဒဲပသ့ၣ်သဝီသးပှၢ်န့ၣ်မဲာ်သၣ်န့ၣ်ဖး ခီဖျိလၢတဘျီညါန့ၣ် ယသးတလီၤပိာ်မုၣ်လၢၤဘၣ် နသ့ၣ်ညါ, နကိးဝဲလၢဖးလီၤမိၢ် နကိးယၤလၢဃ့သဲမုၣ်တဘျီတဘျီဒံးနဟါ, မုၢ်နီၢ်ထူဒဲဒီးသဝီသးပှၢ်မဲာ်သၣ်ထး, ဝ့ၢ်သဝီသးပှၢ်မဲာ်ဆံလးဒီး သဝီသးပှၢ်ကၠီၣ်ထံသးယုၢ်ဝဲသ့တဘျီညါ ဖဲန့ၣ်ဘျီန့ၣ်နီၤ မုၢ်နီၢ်ထူမိၢ်မုၢ်နီၢ်ထူပၢ်န့ၣ် ကွၢ်တၢ်ဒီးပှံၢ်ထီၣ်အံၤလီၤ. သဝီသးပှၢ်ဒီးတလိၣ်မၤဒၢၣ်ယဖိခွါဘၣ်, မၤဒၢၣ်ဝဲဘျီညါဒီး ယလဲၤထီၣ်, ယတတူၢ်လၢၤဘၣ်, ယကလဲၤထီၣ်ယါဒီးသဝီသးပှၢ်လၢကၠီနၤဒွးဝဲ. လးမုၢ်ထူလၢတၢ်ကပၤန့ၣ် လဲၤပဲာ်စုန့ၣ်မိၢ်လံမိၢ်လံ. ပှၢ်သဝီသးပှၢ်န့ၣ် ဆိကမိၣ်ယဲနၤဧၢ တၢ်ဝီညါ, မ့ၢ် မုၢ်နီၢ်ထူ မုၢ်နီၢ်ထူဒီး လၢညါကၢဒီး လီၤမိၢ်ဒီး ပှၤမ့ၢ်ဆိၣ်အီၤထုအီၤ ပှၤမ့ၢ်ထိးပှဲၤအီၤ ပှၤမ့ၢ်ဒဲအခံ ပှၢ်ခံဂၤ ပှၢ်ခိၣ်ဧါ ပှၤထူတံၢ်မၤဒၢၣ်အီၤနာ်က့ဒီး ပှၤတပိၢ် ပှၤတတဲနီတဘျီ, ပှၤတတဲတၢ်နီတမံၤ. တုၤမ့ၢ်လၢအဝဲဟိးထီၣ်ဂဲၤထီၣ်ဂဲၤ လီၤဖးထီၣ်ကယါတဘျီဒီး ပှၤဘၣ်ဒိဘၣ်ထံးဒီး ပှၤကဘၣ်ဟဲသူၣ်ဂဲၤဖးခူ ပှၤကဘၣ်ဟဲထီၣ်ဂဲၤလၢရူထီၣ်လၢတ့ ပှၤကဘၣ်ဟဲအိၣ်ဖှိၣ်ဂဲၤယါခါဒုး သဝီသးပှၢ်ဆိကမိၣ်ယဲနၤဧၢ တဘျီညါန့ၣ်. ဖဲဘျီန့ၣ် သဝီသးပှၢ်တဲနၤဧၢ, ဒူဖိသဝီဖိသ့ၣ် သုကပာ်ဖျါထီၣ်သုတၢ်ထံၣ်ယါလဲၣ်မ့ၢ်ညါန့ၣ်. ပှၤဒူဖိသဝီဖိသ့ၣ်တဖၣ်ဒီးသဝီနာ်က့သီၣ်တဘူၣ်လၢၤဘၣ်နၤဧၢ. ပှၢ်ဖဲန့ၣ်နီၤ မုၢ်နီၢ်ထူန့ၣ် တမ့ၢ်ဖျါလီၤမိၢ်လၢၤဒီး ဖျါညါမၤယုၢ်ကနၤ မဲာ်သၣ်အိၣ်ညါ ခ့ယုၢ်အၢယုၢ်ကနၤန့ၣ် လီၤဂာ်ဒ်သိးပှၤမၢဖိဘၣ်ပှံၢ်ထီၣ်ယါန့ၣ်. ပှၢ် မ့ၢ်ဘၣ်တဲမုၢ်နီၢ်ထူန့ၣ် ဒိၣ်ဖိခွါဖးဒိၣ်ဖးထီ ဒိၣ်ဖိခွါနာ်က့ဒီး ဘၣ်ကံဘၣ်ကၠီၤဝဲ တမ့ၢ်လၢပှၤလီၤမိၢ်ဃဲၤတိၢ်ကျ့ဟးပဲကၢ်ပဲကၢ်န့ၣ် တမ့ၢ်ဒီး ဒိၣ်ဖိခွါဘၣ်ဒုဘၣ်ဒ့ တဲဝဲဒၣ်မုၢ်နီၢ်ထူတဂၤအံၤ ဒီးဖဲန့ၣ် ဒူဖိသဝီဖိအကျါသ့ၣ်တဖၣ်တနီၤန့ၣ်နီၤ တဲဝဲဒီး တမ့ၢ်ဘၣ်ဒီး ဘၣ်မၤဒၢၣ်မၤလီၤညီဖိဖိပလံၤတဘၢဘၢန့ၣ်ဒီး ကလီၤဟီ ဒီးလၢအဝဲတဂၤန့ၣ် လၢပှၤဟဲအိၣ်မုၢ်နီၢ်ထူဟံၣ်တဂၤန့ၣ် ဟီၣ်တၢ်တဂၤန့ၣ်လီၤ ဟဲမၤဒၢၣ်မၤလီၤဒၣ်န့ၣ် မၤကၢ်ဒီးယဖိခွါခီၣ်န့ၣ် တဘျီန့ၣ် ပှၤတဲနီၢ်ဖိသးပှၢ်တဲဝဲဒၣ်ဒ်အံၤ မ့ၢ်ကန့ၣ်ဒုး ပှၤမၤကၢ်ပှၤစုဒ့ပှၤခီၣ်ဒ့ဂၤန့ၣ်ဒုး ပဘၣ်ဟ့ၣ်အီၤတၢ်ကမၣ်မဒိၣ်လီၤ. ဘၣ်မနုၤဃိလဲၣ်န့ၣ် အဝဲဒၣ်န့ၣ် တမ့ၢ်ဖဲဒၣ်ဖဲပအိၣ် အအိၣ်ဝဲဒၣ်ဖဲပသဝီပူၤဖဲဘၣ် တဲဝဲဒၣ်. အဃိန့ၣ်ဒုး ပတီၢ်တုၤဒၣ်လဲာ်လၢပကဘၣ်ခးသံဝဲအီၤသ့လီၤ တဲဝဲဒၣ်. မုၢ်နီၢ်ထူဆၢထၢၣ်သွါ တဲဝဲဒၣ် မုၢ်နီၢ်ထူဟဲလီၤလၢ ပှၤမိၢ်ဝၤပၢ်စုဒ့ကၢ်ခီၣ်ဒ့ လၢပှၤဖိခွါစုဒ့ကၢ်တဂၤန့ၣ် အမိၢ်ပၢ်န့ၣ် အဝဲဟဲတဲဝဲဒၣ် နဖိခွါမး နပၢ်ပျီ တဲဝဲဒၣ်. နဟဲကွဲဖဲယၤ အခီၣ်ဒ့ကၢ်န့ၣ် က့ၤကိးထီၣ်န့ၢ်ယၤ ဟဲမၢဟဲထီၣ်ပာ်လၢဘျီၣ်ဒိၣ်ပူၤဖဲက့ တဲဝဲဒၣ်. အဟဲထီၣ်နမၢဟဲထီၣ်ကွဲနၤ. သဝီသးပှၢ်မ့ၢ်တဲဝဲဒၣ် မ့ၢ်ကန့ၣ်န့ၣ် မၤဒ်သိးမုၢ်နီၢ်ထူတဲယၤနၤအသိးန့ၣ် က့ၤလီၤဟံးထီၣ်နဖိခွါန့ၣ် ဟဲထီၣ်ပုၢ်ထီၣ်ယိာ်ထီၣ် တဲဝဲဒၣ်. တုၤမ့ၢ်လၢပှၤဟဲထီၣ်ပုၢ်ထီၣ်ယိာ်ထီၣ်လၢဘျီၣ်ဒိၣ်ဘျီန့ၣ် မုၢ်နီၢ်ထူန့ၣ်နီၤ အဝဲလဲၤလီၤလၢ ဖဲပှၤတၢ်ခီၣ်ဒ့ကၢ်လၢ လးမုၢ်ထူထူကၢ်ခီၣ်တဂၤန့ၣ် အိၣ်န့ၣ် နဃ့မၤဟဲခံနီတဘၣ်ဒံးဧါ, နဆိကမိၣ်ယၤလၢယကဲဃဲသဲမုၣ်ဧါ တဲဝဲဒၣ်. မုၢ်နီၢ်ထူန့ၣ်နီၤ ဒဲးတံၢ်လီၤညါ ဖဲအခီၣ်ဒ့ကၢ်တဂၤန့ၣ် အမဲာ်သၣ်န့ၣ် ထါ ထူတံၢ်လီၤညါဝဲတီတီဖဲအခီၣ်ဒ့ကၢ်လီၤန့ၣ် ပြါ ပှၤ လၢအခီၣ်ဒ့ကၢ်တဂၤန့ၣ် ဟီၣ်ကိးမုၢ်ညါ မိၢ်မိၢ်ဧၢ မိၢ်မိၢ်ဧၢ သံသူၣ်ဂဲၤသံထီၣ် ဆါတၢ်ဒုး ဆါတၢ်ဒုးတဲဝဲ, တိၢ်နီၣ်ဘၣ်တဲဝဲဒၣ် နဃ့မၤအံၤခံ နဒဲအံၤခံလၢညါကန့ၣ် နဖီၣ်တံၢ်ယၤလၢနဖီၣ်ဆူၣ်ယၤတဘျီနီတဘၣ်ဒံးဧါ. ဖဲန့ၣ်ခါန့ၣ်နီၤ ယသးလီၤပိာ်မုၣ်ကယီကယီဒီး အဝဲဒၣ်န့ၣ် ယတအဲၣ်ဒိးမၤပိာ်ခွါယသးဒံးဘၣ်နီၤ ဖဲတဘျီညါယသးလီၤပိာ်ခွါလံနၢ်ဟူဧါ. မုၢ်နီၢ်ထူဒဲးတံၢ်ဒီးမဲာ်ထံၣ်ထါ ဝ့ၢ်သဝီသးပှၢ်တဘျီညါန့ၣ် သဝီသးပှၢ် ကၠီၣ်ထံသးနၤ မုၢ်နီၢ်ထူလဲၤထီၣ်ညါ မၤယုၢ်နၤ ကၠိ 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 လဲၤထီၣ်လၢသဝီသးပှၢ်ဒီးလံနၤ လၢတၢ်မဲာ်ညါန့ၣ် ကဲသဝီသးပှၢ် နကတဲဒီးယၤထံၣ်နၤတဲဝဲဒၣ်, နကတဲဒီးယၤတထံၣ်တဲဝဲဒၣ်လၢ ယတၢ်ကမူးတၢ်ကမၣ်အိၣ်ဖဲလဲၣ် တဲဒီးယၤတထံၣ်ဒီးတဲဝဲဒၣ်. သဝီဖိသ့ၣ်တဖၣ်န့ၣ် ဘှ့ၣ်လၢကၠီနီၤ, တုၤလၢပှၤဘှ့ၣ်လၢကၠီလီၤ သဝီသးပှၢ်တဲ မ့ၢ်ကဲဒုးန့ၣ်နီၤ, ဒူဖိသဝီဖိသ့ၣ်ဧၢ, ဝဲဒုးမၤတဘၣ်ဘၣ်ဒီး တလိၣ်လၢမုၢ်နီၢ်ထူတဂၤတၢ်ကမၣ်ဘၣ် တဲဝဲဒၣ်. ဘၣ်မနုၤလၢတၢ် စးထီၣ်ညါလၢပှၤဒိၣ်ထီၣ်သီသီတုၤလၢခဲ ပှၤတူၢ်ဘၣ်တၢ်ဖးယံာ်လံအဃိန့ၣ်ဒုး ပကဘၣ်ဆၢတဲာ်တၢ်လၢတၢ်သိၣ်တၢ်သီ ကဘၣ်ဆၢတဲာ်တၢ်လၢအဘၣ်လီၤ. ဝဲဒ်အမ့ၢ်ဒၣ်ယကဲသဝီသးပှၢ်တၢ်အဃိန့ၣ် ယဆၢတဲာ်တၢ်မ့ၢ်တဘၣ်ဘၣ်ခဲကနံၣ် ခဲကနံၣ် ယကီၢ်တဖံး ခဲကနံၣ်ပှၤကသွဲၣ်န့ၢ်ယၤသၢကဒါအဃိန့ၣ် ယဘၣ်ကၠီၣ်ထံယသးတကဲးတဲဝဲဒၣ်. ဖဲန့ၣ်ဘျီန့ၣ်ယါ တၢ်တဲလၢမုၢ်နီၢ်ထူန့ၣ် စးထီၣ်ဖဲန့ၣ်ဒီသဝီန့ၣ် ပှၤကၠီၣ်ထံအီၤနၤဧၢ, ပှၤတကိးလၢ နီၢ်လီၤမိၢ်ဧါ မ့ၢ်ဖးလီၤမိၢ်ဧါ ပှၤတကိးနီတဘျီလၢၤဘၣ်နီၤ. ပှၤတဘျီန့ၣ် မုၢ်နီၢ်ထူန့ၣ် လီၤဖးတံၢ်နီၢ်နီၤ. ဘၣ်ဆၣ်နာ်က့လၢတၢ်ခုလၢထိးလီၤဟံၣ်ထိးလီၤဃီဖီတ့ၢ်အီၣ်ခုတခါန့ၣ်ဒုးနီၤ, ပှၤ အဝဲဒၣ်ခါန့ၣ်ဒီး တလီၤမၢ်နီတစဲးဘၣ် အခုမူနီၢ်လီၤနီၤ. စးထီၣ်ဖဲလီၤန့ၣ်နီၤ, လးမုၢ်ထူန့ၣ် ကွၢ်ထီၣ်ဝဲဒၣ်မုၢ်နီၢ်ထူမိၢ် မုၢ်နီၢ်ထူပၢ်မဲာ်တဲဝဲဒၣ် ညါဧၢတံၤဧၢ တဲဝဲဒၣ်, နဖိခွါမုၢ်နီၢ်ထူတဂၤဒုး တဘျီန့ၣ်တလီၤမိၢ်လၢၤဘၣ်နီၤ. အဃိန့ၣ်ဒုးန့ၣ် အဝဲယဆိကမိၣ်သးဒီး တၢ်လဲၤကျဲအိၣ်ဒံးအဃိန့ၣ် ယကလဲၤလီၤ တဲဝဲဒၣ်. စးထီၣ်ဖဲနီၤ မုၢ်နီၢ်ထူန့ၣ် သ့ၣ်ညါဒီး လးမုၢ်ထူန့ၣ် မ့ၢ်ပှၤတၢ်လၢဖျဲးဒီးအဃိန့ၣ်နီၤ, မုၢ်နီၢ်ထူန့ၣ် တဲဘၣ်မိၢ်ပၢ် မိၢ်ပၢ်ဧၢ တဲဝဲဒၣ် ယကလဲၤပိာ်ဝဲဒၣ်ကၠီလးမုၢ်ထူခံလီၤ တဲဝဲဒၣ်. ဘၣ်မနုၤအဃိလဲၣ်နီၤ, ယၤဒီး ယမံၤလၢမုၢ်နီၢ်ထူအံၤ ဒီးကၠီဂၤမံၤလၢလးမုၢ်ထူအံၤနီၤ, ပဝဲတခါထူမံၤပၢ်ဒီးထူထူခံဂၤဒုး ကပီၢ်လိာ်သးခံ ယကလဲၤပိာ်ကၠီလးမုၢ်ထူခံနီၤ တဲဝဲဒၣ်. ဖဲန့ၣ် တၢ်တဲလၢမုၢ်နီၢ်ထူမိၢ် မုၢ်နီၢ်ထူပၢ်တဲဝဲဒၣ် ဖိခွါဧၢ ဒီးနမ့ၢ်လဲၤဒီးလဲၤမး တဲဝဲဒၣ်, နမ့ၢ်လဲၤပိာ်ခံဒီးဟးလၢအဂ့ၤကတၢၢ်အီၤ. လၢမုၢ်နၤခီဆၢကတီၢ်န့ၣ်နီၤ လးမုၢ်ထူန့ၣ် အဝဲထုးထီၣ်ဝဲဒၣ်အဖဲထူယဲၢ်ဘးတၢ်ခံဘိနီၤ, ဟ့ၣ်လီၤဝဲဒၣ်ဆူမုၢ်နီၢ်ထူမိၢ်အိၣ်တဘိဒီးမုၢ်နီၢ်ထူပၢ်အိၣ်တဘိ တဲဝဲဒၣ် မုၢ်အါဖါတံၢ်ဧၢ, ယဟ့ၣ်သုဖဲခံဘိန့ၣ် တဂၤတဘိလီၤနီၤ. လၢတၢ်အီၣ်တၢ်အီတၢ်ကိၢ်တၢ်ဂီၤဆၢကတီၢ်လၢသုအီၣ်အီ မ့ၢ်တလၢမ့ၢ်တလီၢ်ဘၣ်န့ၣ်နီၤ, ဆါသုမ့ၢ်ပီၢ်လီၤအီၣ်ဒီးပီၢ်လီၤအီၣ်ဒီး သုမ့ၢ်ဆါအီၣ်ဒီးဆါအီၣ် တဲဝဲဒၣ် ယဟ့ၣ်လီၤသုဖဲခံဘိအံၤလီၤ တဲဝဲဒၣ်. ဖဲန့ၣ်လီၤန့ၣ် တၢ်တဲဝဲဒၣ်ဖဲလီၤလးမုၢ် အဝဲမုၢ်နီၢ်ထူမိၢ် မုၢ်နီၢ်ထူပၢ်န့ၣ် တၢ်တဲအီၤလၢ မ့ၢ်ကန့ၣ်ဒုးဒီး နမ့ၢ်ဟးန့ၣ်နီၤ ကွၢ်ထွဲနဒ့ခွါမုၢ်နီၢ်ထူခံမူမူနီၤ တဲဝဲဒၣ် နမ့ၢ်လဲၤဒၣ်န့ၣ်. ဖဲန့ၣ်ဘျီနီၤ လးမုၢ်ထူဒီးမုၢ်နီၢ်ထူခံဂၤပီၢ်လိာ်သးခံ ဃဲးလံနၤဧၢ တဘျီန့ၣ် ခံဂၤန့ၣ် ပီၢ်လိာ်သးခံဒီးလဲၤဝဲဒၣ် လဲၤဝဲဒၣ်ဆူတၢ်လီၢ်ဂၤတတီၤနီၤ. ဒီးအဝဲသ့ၣ်လဲၤလၢကျဲဆၢကတီၢ်န့ၣ် တဲဝဲဒၣ် တိကီၢ်ဝဲဒၣ်လၢပှၤစံၣ်ဝဲဒၣ်ဖုၣ်ခီၣ်သ့ၣ်တဖၣ် ပှၤစံၣ်ဝဲဒၣ်တလၢၤပယီၤနၤဧၢ. ဖဲန့ၣ်ဘျီန့ၣ်ဒုး ပှၤအဝဲသ့ၣ်လးမုၢ်ထူန့ၣ် မုၢ်နီၤထူခံဂၤန့ၣ်နီၤ, ဒီးအဝဲသ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ်နီၤ ကဲမးတၢ်ကိၢ်တၢ်ဂီၤလၢအဝဲသ့ၣ်ဂီၢ်ဟ့ၣ်လီၤနီၤ. ဒီးတၢ်တဲလၢဖုၣ်ခီၣ်သ့ၣ်တဖၣ်န့ၣ် အၢဒိၣ်မးနၤဧၢ, မၤသံမၤဝီဖုၣ်ခီၣ်တလၢၤပယီၤ မၤသံမၤဝီပှၤကညီသ့ၣ်တဖၣ်န့ၣ် အၢအၢသီသီဆူမဲာ်ကဲၤမဲာ်လီၤနီၤ. ဒီးတၢ်တဲလၢဖဲန့ၣ်အကျါတဂၤနၤဧၢ, ပှၤစံၣ်ဖုၣ်ခီၣ်သ့ၣ်တဖၣ်အကျါန့ၣ်နီၤ, တၢ်တဲဝဲဒၣ်လၢအကျါန့ၣ် အိၣ်ပှၤမံၤဝဲဒၣ်လၢဖးပံၢ်ဘှဲန့ၣ်အိၣ်တဂၤအံၤနီၤ. တၢ်တဲလၢဖးပံၢ်ဘှဲတဂၤန့ၣ်န့ၣ် မ့ၢ်ဘၣ်တဲန့ၣ် အဝဲဒၣ်အမိၢ်အပၢ်န့ၣ်နီၤ, ဖုၣ်ခီၣ်မၤသံဝဲဒၣ်အမိၢ်အပၢ်တကးဒံးဘၣ်န့ၣ်နီၤ, အဒ့မုၣ်မ့ၢ်ဂ့ၤ, အဒ့ခွါမ့ၢ်ဂ့ၤနီၤ, ဖုၣ်ခီၣ်မၤတရီတပါဝဲဒၣ်အဒ့မုၣ်န့ၣ် ဝံၤမး ဖုၣ်ခီၣ်မၤသံဝဲဒီးအဒ့ခွါတဂၤန့ၣ် နာ်က့န့ၣ်နီၤ, ဖုၣ်ခီၣ်န့ၣ် တဲဝဲဒၣ်တၢ်ယီၢ်ဝဲဒၣ်လၢဆၢၣ်ပူၤနၤဧၢ, တၢ်ယီၢ်သံအီၤလၢဆၢၣ်ပူၤထီထီလီၤနီၤ. ဖဲန့ၣ်မ့မ့ၢ်လၢဖးပံၢ်ဘှဲန့ၣ်နီၤ အဝဲန့ၣ်စံၣ်ပူၤဖျဲးအသးဒီး အဝဲပူၤဝဲဒၣ်န့ၣ်လီၤနီၤ. ဒီးတုၤမ့ၢ်လၢဖးပံၢ်ဘှဲန့ၣ်နီၤ တိကီၢ်ဝဲဒၣ်ဒီးလးမုၢ်ထူလီၤ, လးမုၢ်ထူန့ၣ် တဲအီၤဒ့ခွါဧၢ တဲဝဲဒၣ်, ကၠီတဲ, အဃိန့ၣ် ဆၢကတီၢ်ခဲအံၤန့ၣ်နီၤ နမ့ၢ်အဲၣ်ဒိးပီၢ်ကၠီခံန့ၣ် ပီၢ်ကၠီခံတဲဝဲဒၣ်. ဖဲန့ၣ်လီၤန့ၣ် လးမုၢ်ထူဖးပံၢ်ဘှဲမုၢ်နီၤထူသၢဂၤလံနီၤ ပီထီၣ်လိာ်သးခံပြးကနးနီၤ. အဃိန့ၣ် အဝဲသ့ၣ်တဖၣ်န့ၣ် စံၣ်ဝဲဒၣ်လၢပှၤစံၣ်ဝဲဒၣ်ဖုၣ်ခီၣ်အကျါတကးဒံးဘၣ်န့ၣ်နီၤ, ဘၣ်နနၤန့ၣ်နီၤ လးမုၢ်ထူန့ၣ် တဲဘၣ်ဝဲဒၣ် ဖးပံၢ်ဘှဲဒီးမုၢ်နီၤထူန့ၣ် တဲဝဲဒၣ်, ဒ့ခွါသ့ၣ်ဧၢနီၤ, ခဲမုၢ်ဆ့ၣ်ဂီၢ်န့ၣ် ဆိကမိၣ်သးဒီးတၢ်ကဲထီၣ်သးယါတခါဒီး ပတူၢ်တန့ၢ်လၢၤဘၣ်နီၤ. အဃိန့ၣ်ဒီး သုပီၢ်ကၠီခံဘူးဧါ တဲဝဲဒၣ်. မ့မ့ၢ်လၢဖးပံၢ်ဘှဲဒီးတဲဝဲဘူးကၠီ, သံဂ့ၤမူဂ့ၤဒီး ယမိၢ်ယပၢ်သံလံ ယပုၢ်ယဝဲၢ်သံလံယၤဒီး ယပီၢ်နခံဒၣ်ဝဲတုၤလၢယသံလီၤ တဲဝဲဒၣ်. မုၢ်နီၤထူတဲဒၣ်တဘူၣ်ယၤလဲၣ်, ပပီၢ်နခံမ့ၢ်တဘူၣ်ဧါ ပကပီၢ်ထီၣ်နခံဝဲလဲၣ်ကၠီ တဲဝဲဒၣ်. အီ လးမုၢ်ထူတဲဝဲဒၣ် မ့ၢ်ကန့ၣ် သုမ့ၢ်ဘူၣ်ယၤန့ၣ်ဟီန့ၣ် မ့ၢ်ဘူၣ်ပီၢ်ကၠီခံန့ၣ်နီၤ ခဲမုၢ်ဆ့ၣ်န့ၣ် ပကလဲၤလၢဖုၣ်ခီၣ်ဟဲထီၣ်ကျဲဒီး ပကလဲၤခိးတမျၢ်ဖုၣ်ခီၣ်လီၤ တဲဝဲဒၣ်. ဘူးဧါ တဲဝဲဒၣ်. အဝဲသ့ၣ်သၢန့ၣ် တဲသကိးဒၣ်ကန့ၣ် ဆၢကတီၢ်လီၤဒီး မုၢ်နၤယီၤလံနီၤ. ဘျီန့ၣ် အဝဲန့ၣ် တဲဝဲဒၣ် ခဲမုၢ်ဆ့ၣ်န့ၣ်နီၤ, အဝဲ လးမုၢ်ထူန့ၣ် တဲမုၢ်နီၤထူန့ၣ် နဲနနီၢ်ဒိၣ်တစဲးနီၤ အဃိန့ၣ် ခဲမုၢ်ဆ့ၣ်န့ၣ်နီၤ, ဒ်သိးနဲနခုတ့ၢ်လံအဃိန့ၣ် ခဲမုၢ်ဆ့ၣ်န့ၣ် ဖီတၢ်မုၢ်ဂီၤနီၤ, ပဖီတၢ်မုၢ်ဂီၤလီၤဒီး ပကလဲၤခိးလီၤဖုၣ်ခီၣ်ခိၣ်နီၤ, မ့ၢ်ဟဲထီၣ်ကျဲဖဲန့ၣ်ဒီး ပခိးတမျၢ်ဖုၣ်ခီၣ်နီၤ တဲဝဲဒၣ်. ပတမျၢ်န့ၢ်ဧါတန့ၢ်ဧါဒီး ပတသ့ၣ်ညါဘၣ် ဘၣ်ဆၣ်နာ်က့ ပကစးဝဲလၢအန့ၢ်လီၤနီၤ တဲဝဲဒၣ်. ဖဲန့ၣ်မုၢ်ဆ့ၣ်ထီၣ်ဂီၤခီဘျီန့ၣ်နီၤ, တဲဝဲဒၣ်မုၢ်နီၤထူန့ၣ် ဂဲၤဆၢထၢၣ်ဖီတၢ်ခုမးနီၤ, တၢ်လၢမုၢ်နီၤထူန့ၣ် လးမုၢ်ထူစဲးအီၤဒ်လဲၣ်န့ၣ်, အဝဲမ့ၢ်ပှၤလၢအခုဆှါနီၤ, ဖီတ့အီၣ်တၢ်ခုဒိၣ်မးနီၤ, အဃိန့ၣ် လးမုၢ်ထူစဲးဝဲဒၣ်နီၤ. ဘျီန့ၣ် အဝဲန့ၣ် မုၢ်ဆ့ၣ်ထီၣ်ဖီတၢ်အီၣ်မ့ၤအီထံဂီၤဂီၤဝံၤဘျီန့ၣ် ကတဲာ်ကတီၤထီၣ်သးနီၤ, ကတဲာ်ကတီၤထီၣ်သးဘျီန့ၣ်နီၤ, လးမုၢ်ထူဒီးကျ့ကျ့ထီၣ်ပသ့ၣ်နးတဘ့ၣ်တဲဝဲဒၣ်, လးမုၢ်ထူန့ၣ်နီၤ, အဝဲကျ့ထီၣ်ပသ့ၣ်နးတဘ့ၣ်န့ၣ် နးတဘ့ၣ်န့ၣ် မ့ၢ်တဲဖးထီတဘ့ၣ်ညါနၤဧၢ ပှၤန့ၣ်, ကျ့ထီၣ်ပသ့ၣ်နးတဘ့ၣ် အ့ၣ်ယုၢ်နၤန့ၣ်, ဘျီန့ၣ် အဝဲတဲဘၣ်မုၢ်နီၤထူန့ၣ်တဲဒၣ် ပီၢ်ယခံတဲဝဲဒၣ်, ဒီးဖးပံၢ်ဘှဲသၢဂၤန့ၣ် ပီၢ်ဝဲဒၣ်ခံနၤဧၢ, ဒီးပှၤဒူဖိသဝီဖိသ့ၣ်တဖၣ်န့ၣ်တဲအီၤ, ဖိဒိၣ်ခွါသ့ၣ် လဲၤကျဲလၢန့ၣ်ပၢ်တဂ့ၤ, ပှၤဟဲထီၣ်လၢန့ၣ်ပၢ်န့ၣ်, ဖုၣ်ခီၣ်သ့ၣ်တဖၣ်န့ၣ် မၤအၢမၤသီမၤသံမၤဝီတၢ်ရးဒိၣ်မး တဲဝဲဒၣ်, ပှၤအၢပှၤသီဒီးတလၢၤပယီၤတဒူၣ်န့ၣ်ရးဒိၣ်မး, အဃိန့ၣ် ပီၢ်လိာ်သးခံဒီဒူၣ်, အဃိန့ၣ် မ့ၢ်ဖီၣ်န့ၢ်သုန့ၣ် ကမၤသံသု, လဲၤလၢန့ၣ်ပၢ်တဂ့ၤ ပှၤတဲအီၤ. ဖဲန့ၣ်ဘျီန့ၣ် တၢ်တဲလၢလးမုၢ်ထူဒီးတဲဝဲဒၣ်, အၢဒီး စံၣ်အီၤလၢသုဝဲန့ၣ်စံၣ်, ဝဲန့ၣ်ပကလဲၤကွၢ်ကၠူၣ်ဝဲ ပအဲၣ်ဒိးထံၣ်ဘၣ်ကွၢ်တဘျီဒီး ပကလဲၤခိးလီၤပျီၣ်ဒီးအခိၣ်တဘဲးတဲဝဲဒၣ်. ဖဲန့ၣ်ဘျီဒီး ပှၤဒူဖိသ့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဆိၣ်တၢ်ထုတၢ်နၤ ပှၤတဲဒီးသံသူၣ်ဂဲၤဖိဧၢ, သုတၢ်န့ၣ်ဒုးသုလဲၤဃုလီၤသုသံလီၤ ပှၤတဲအီၤ. အလါ မ့ၢ်အဝဲသ့ၣ်သၢဂၤန့ၣ်ဒီး ပီၢ်လိာ်သးခံန့ၣ် လဲၤခိးဝဲဒၣ်ဖုၣ်ခီၣ်ခိၣ်န့ၣ်လီၤနီၤ. ဒီးဖဲန့ၣ်န့ၣ် လးမုၢ်ထူနီၤ, တၢ်လးမုၢ်ထူဖဲန့ၣ်ဒီး အဝဲန့ၣ်ကဲလၢကၠီဒိၣ်ကတၢၢ်လီၤနီၤ, မ့ၢ်ဘၣ်တဲန့ၣ် တဲဘၣ်ဝဲဒၣ်မုၢ်နီၤထူဒီးဖးပံၢ်ဘှဲန့ၣ် တဲဝဲဒၣ်, ပုၢ်သ့ၣ်ဧၢ တဲဝဲဒၣ်, တနံၤညါဒီးပနၢ်ဟူန့ၣ်နီၤ, ပယီၤသ့ၣ်တဖၣ်ဒီး ဖုၣ်ခီၣ်ဒီးပယီၤန့ၣ်နီၤ, အဝဲသ့ၣ်ဟဲထီၣ်ဝဲဒၣ်ဖဲကစၢၢ်ကလိတၢ်လူၢ်တၢ်တြီၤ တၢ်လူၢ်ကဆိးတၢ်တြီၤကဆိးဖဲန့ၣ်န့ၣ်, ပနၢ်ဟူယါန့ၣ်အဃိန့ၣ်နီၤ ပကလဲၤခိးလီၤခိၣ်လီၤ ဒ်လဲၣ်ဒ်ဂ့ၤဒ်လီၢ်ဂ့ၤဒီး ပကဘၣ်လဲၤခိးတမျၢ်ဝဲသ့ၣ်လီၤ ဒ်လဲၣ်ဂ့ၤဒ်လီၢ်ဂ့ၤန့ၣ်. ဒီးတၢ်တဲဖဲန့ၣ်ဘျီန့ၣ်ယါနီၤ, တၢ်တဲဝဲဒၣ်အဝဲသ့ၣ်တဖၣ်န့ၣ် ကတီၤထီၣ်သးနၤဧၢ, လးမုၢ်ထူဒီး တဲဘၣ်ဝဲသ့ၣ် အဝဲ မ့ၢ်ဘၣ်တဲမုၢ်နီၤထူဒီး ဖးပံၢ်ဘှဲန့ၣ် တဲဝဲဒၣ် ကတီၤထီၣ်သး ကၠီထီၣ်နးဖးထီတဂၤတဘ့ၣ်နီၤ တဲဝဲဒၣ်. အဝဲသ့ၣ်တဖၣ်န့ၣ် ဟံးန့ၢ်ဝဲဒၣ်ပှၤနးဂၤဘ့ၣ်ဂၤဘ့ၣ်လီၤန့ၣ် ဖျိးလီၤနီၤ. ဒီးလၢအဝဲသ့ၣ်ကဖျိးဆၢကတီၢ်န့ၣ် ပှၤမုၣ်ပှၢ်အိၣ်လၢတၢ်ကပၤတဂၤခံဂၤ တၢ်ဃါတၢ်ဆိၣ်တပျုာ်ပသ့ၣ်တၢ်န့ၣ် သီၣ်န့ၣ်ပှဲၤ ပှၢ်ဖးယီၤတဘ့ၣ်န့ၣ်အပူၤန့ၣ် တဲဝဲဒၣ် တဲဝဲဒၣ်သံသူၣ်ဂဲၤဖိသ့ၣ်ဧၢ တဲဝဲဒၣ်, သုကျးမ့ၢ်ပှၤစံၣ်လံပှၤစံၣ်လံဒီး သုလဲၤက့ၤလံန့ၣ် တကပၤမ့ၢ်သုလဲၤဃုသုသံဟီဧါ တဲဝဲဒၣ်. အါလါလါလါ သုတကျးန့ၣ်ဒုး တမ့ၢ်လၢသုမိၢ်သုပၢ်သ့ၣ် သုတမ့ၢ်လၢ သုကမၤစၢၤသုမိၢ်သုပၢ် သုပုၢ်သုဝဲၢ်သ့ၣ်တၢ်တမ့ၢ်ဘၣ်. သုကလဲၤဃုသုသံယၤန့ၣ် မ့ၢ်သုတဆိကမိၣ်သုမိၢ်သုပၢ်ဘျုးအဖှိၣ်ဘၣ်ဟီဧါ. ပှၤတၢ်မုၢ်ပှၢ်တၢ်ဒုးဒုးဃးထီၣ်သ့ တၢ်န့ၣ်ပှဲၤမးလၢအဝဲပှၢ်ဖးယီၤတဘ့ၣ်န့ၣ်အပူၤန့ၣ် ဒီးဖဲန့ၣ်ဘျီန့ၣ်နီၤ မ့မ့ၢ်လၢလၢမုၢ်ထူဒီးမုၢ်နီၤထူဒီး ဖးပံၣ်ဘှဲသၢဂၤန့ၣ်ဒုးန့ၣ် ပှၤအ့န့ၢ်အီၤ ပှၤဃးအီၤ ပှၤဆိၣ်ပှၤထုအီၤဒ်လဲၣ်ဒ်လဲၣ်န့ၣ် ပိာ်ထီၣ်လိာ်သးခံသၢဂၤန့ၣ် ဖျိးသွါနီၤ. ဖျိးသွါဘျီန့ၣ် အဝဲသ့ၣ်န့ၣ် လဲၤခိးလီၤဃာ်ဖုခီခိၣ်န့ၣ် ဃဲဃဲနီၤ. စးထီၣ်မ့ၢ်လၢအဝဲလဲၤတုၤန့ၣ် ခိးမးခိးနီၤ အဝဲသ့ၣ်ဘိၣ်ဃာ်ဒီးမ့ၤဘိၣ်ဃာ်ဒီးထံမူနီၢ်ယံာ်လီၤ လၢကျိၤလၢကျါန့ၣ် တလိၣ်စးယံာ်ဘၣ်နၤဧၢ. ခိးလီၤခါဖုခီၣ်န့ၣ် ခိၣ်န့ၣ် ခိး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  မ့ၢ်ဘၣ်တဲန့ၣ် ပှၤမုၢ်ဃ့ၢ်လီၤလံနီၤ. တုၤလၢမုၢ်ဃ့ၢ်လီၤဆၢကတီၢ်န့ၣ်နီၤ လၢမုၢ်ထူဒီးမုၢ်နီၤထူဒီးဖးပံၣ်ဘှဲသၢဂၤန့ၣ် ဒီသကိးသၢဂၤန့ၣ် တဲဝဲဒၣ် တမံၤတမံၤန့ၣ် တဲဝဲဒၣ် ပကအီၣ်မ့ၤလီၤ တဲဝဲဒၣ်. ပတအီၣ်မ့ၤဘၣ်ဒီး ပမၤကပ့ၣ်လၢၤဝဲလဲၣ်ဒီး ပခိးဒၣ်ဒီတနံၤလံ ပှၤတပၢၢ်ထီၣ်က့က့နီၤ. ဒီးတၢ်တဲဝဲဒၣ်ဖဲလၢအဝဲသ့ၣ်အီၣ်မ့ၤနၤဧၢ, အီၣ်မ့ၤတဲနံၤဒၣ်ဂ့ၤယီဂ့ၤယီနၤ, ကနၣ်န့ၣ်လံနၤဧၢ, လၢတၢ်တီၤန့ၣ် သ့ၣ်ဒ့သီၣ်ပြါ, ပြါ, ပြါ, လၢမုၢ်ထူဒီးဘိၣ်ထီၣ်မ့ၤဃဲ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  မုၢ်နီၤထူသ့ၣ်သၢဂၤန့ၣ်အီၤ, ဘိၣ်ထီၣ်ကရီထီၣ်မ့ၤဃဲနီၤ. အီၣ်မ့ၤဒီးအီၣ်မ့ၤလံတချုးတဂၤ မီခံမီသၢမီလွံၢ်မီယဲၢ်မီလံအသုနီၤ. ဖဲန့ၣ်ဆၢကတီၢ်ဒီး ဘိၣ်ထီၣ်က့ၤမ့ၤဃဲ, ဃ့တံၢ်ထီၣ်မ့ၤန့ၣ်, တၢ်ဝဲသ့ၣ်ဘိၣ်မ့ၤလၢလၢချုးလၢလိၤယါန့ၣ်နီၤ. ဃ့တံၢ်ထီၣ်က့ၤဒီးမ့ၤလၢဆှါန့ၣ် ဃဲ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  ဆူန့ၢ်ဝဲဒၣ်လၢထၢၣ်ပူၤဃဲနီၤ. လၢမုၢ်ထူတဲဝဲဒၣ်, တဂၤလၢတဂၤလၢကစၢ်မ့ၤဒီးကစၢ်ဘၣ်ကၠီလီၤတဲဝဲဒၣ်. အိၣ်တ့ၢ်တဂၤဒီးလီၤဒိးသံလီၤတဲဝဲဒၣ်ဝဲဒုး. ဖဲန့ၣ်ဘျီန့ၣ်နီၤ, အဝဲသ့ၣ်သၢဂၤန့ၣ် ခိးကွၢ်ကၠူၣ်တၢ်ဃဲ ပှၤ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  ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢဖုခီၣ်မုၢ်ဂ့ၤ, ဒီးပယီၤသ့ၣ်တဖၣ်ပီၢ်လိာ်သးခံနၤဧၢ. ဖုခီၣ်သ့ၣ်တဖၣ်န့ၣ် ဟဲထီၣ်ကအိၣ်နွံဂၤဃိးဂၤနီၤ ဖဲအဟဲလၢတၢ်မဲာ်ညါတဖှဲးန့ၣ်, ကအိၣ်နွံဂၤဃိးဂၤဖဲန့ၣ်ဆၢကတီၢ်န့ၣ်ဘျီန့ၣ်နီၤ အဝဲသ့ၣ်န့ၣ် ပျဲတလၢဝဲဃဲနီၤ. လၢမုၢ်ထူဒီးမုၢ်နီၤထူဒီးဖးပံၣ်ဘှဲသၢဂၤန့ၣ် ပျဲတလၢဝဲဒၣ်ဖုခီၣ်ဃုဂၤနွံဂၤန့ၣ်ဃဲကနၤ. ခိးကွၢ်ကၠူၣ်လၢလီၢ်ခံနၤဧၢနီၤ. ခိးကွၢ်ကၠူၣ်လၢလီၢ်ခံန့ၣ်, ပှၤဟးလၢတၢ်မဲာ် ပှၤဟးဒီးဖဲန့ၣ်တဂၤခံဂၤနီၤ. ပှၤဟးဖဲန့ၣ်တဂၤခံဂၤန့ၣ်နီၤ, တဲဒၣ်န့ၣ် တဲဒၣ်လၢပယီၤကျိာ်လီၤနၤဧၢ. ဒီးဖဲဘျီန့ၣ် အဝဲသ့ၣ်ကၠီဒီး rifle, rifle ဂၤခိၣ်ဂၤခိၣ်နၤဧၢဖဲန့ၣ်, ဟးဖဲန့ၣ်ခံဂၤသၢဂၤတကးဒံးဘၣ်လၢလီၢ်ခံန့ၣ်နီၤ, ဖုခီၣ်သ့ၣ်တဖၣ်န့ၣ် ပိာ်ထီၣ်ခံတစှၤဂၤဘၣ်နီၤ, ကအိၣ်ပှၤဟဲထီၣ်တၢ်ကျဲတဘိန့ၣ် ဖုခီၣ်ဟဲထီၣ်ကျဲတၢ်တတီၤန့ၣ် တဲဝဲဒၣ်, ပှၤပီၢ်လိာ်သးခံဒီးကအိၣ်ဂၤလၢ 20 ဘျဲၣ်ဃၣ်ဃၣ်ညါနီၤ. ဒီးဖဲန့ၣ်ဘျီဒီး လၢမုၢ်ထူဒီး တဲဘၣ်မုၢ်နီၤထူဒီး ဖးပံၣ်ဘှဲန့ၣ် တဲဝဲဒၣ် ကၠၤအံၤ တဲဝဲဒၣ်, အိၣ်ခိးနီၤ ပခိးလၢပှၤလီၢ်ခံကတၢၢ် ပှၤဟးလၢလီၢ်ခံကတၢၢ်တဖှဲးန့ၣ်မး, ပခိးကွၢ်တဲဝဲဒၣ်, ပခိးကွၢ်ကယီကယီနၤ. ဒီးပျဲတလၢဝဲတဖှဲးတဖှဲး, ဟးတတီၤဟးလွံၢ်ဂၤယဲၢ်ဂၤ, ယဲၢ်ဂၤဃုဂၤ, ဟးဒီးတတီၤအိၣ်ယဲၢ်ဂၤဃုဂၤလွံၢ်ဂၤယဲၢ်ဂၤ ပီၢ်လိာ်သးခံ အဘၢၣ်စၢၤအိၣ်တစဲးတစဲးန့ၣ် ဒီးခိးကွၢ်လၢလီၢ်ခံကတၢၢ်တဖှဲးန့ၣ်နီၤ, ပှၤလၢန့ၣ်ဖှဲးဒီးမၤသးဒီး မ့ၢ်ဘၣ်တဲလၢသုးခိၣ်သုးနၢ်ထီၣ်ယဲၢ်သ့ လၢသုးခိၣ်ဖိထီၣ်ကယီကယီယဲၢ်နၤသ့, ဟးဖဲန့ၣ်နီၤ အိၣ်နွံဂၤဃိးဂၤညါနၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢမုၢ်ထူဒီး အဝဲသ့ၣ်ဒီသကိးသၢဂၤန့ၣ်တဲဝဲဒၣ်, ပှၤတၢ်လီၢ်ခံကတၢၢ်တဖှဲးဒ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကဘၣ်တမျၢ်လီၤမး, ပကတမျၢ်န့ၣ်နီၤ ပကတမျၢ်လၢအလီၢ်ခံကတၢၢ်သၢဂၤလွံၢ်ဂၤလၢ အဟးကးငါကးငါသၢဂၤလွံၢ်ဂၤအံၤလီၤနီၤ တဲဝဲဒၣ်. ဒီးတၢ်တဲဖဲန့ၣ်ဘျီန့ၣ်နီၤ, မုၢ်နီၤထူဒီး အဝဲထုးထီၣ်နးဖးထီတဘ့ၣ်, လၢမုၢ်ထူန့ၣ်ထုးထီၣ်နးဖးထီတဘ့ၣ်နၤဧၢ, ဖးပံၣ်ဘှဲန့ၣ်နးဖးထီတဂၤတဘ့ၣ်န့ၣ်, အဝဲသ့ၣ်တဲသကိးတၢ်ဃဲးဃဲးဖဲန့ၣ်, ခိးဝဲပဲၢ်လံဧါ ပဲၢ်လံဧါ ဟဲထီၣ်ဘူးထီၣ်လံဧါ ဘူးထီၣ်လံဧါ ဘူးထီၣ်လံဧါ လၢဘူးထီၣ်လံန့ၣ်, လၢမုၢ်ထူလၢလၢမုၢ်ထူတခွ့လီၤန့ၣ် တဲဝဲဒၣ်, လၢမုၢ်ထူကျီလီၤယၤ တဲဝဲဒၣ်, လၢမုၢ်ထူကျီဖဲန့ၣ်ဘျီန့ၣ်နီၤ, မုၢ်နီၤထူန့ၣ်ကျီအံၤလီၤနီၤ, လၢမုၢ်နီၤထူကျီအံၤလီၤ ဖးပံၣ်ဘှဲန့ၣ်ဆဲးအံၤလီၤနၤဧၢ တဲဝဲဒၣ်. ဖဲန့ၣ်ဘျီန့ၣ်နီၤ, လၢဖုခီၣ်ဖဲသၢဂၤလွံၢ်ဂၤပီၢ်လိာ်သးခံလၢလီၢ်ခံကတၢၢ်အိၣ်လွံၢ်ဂၤယဲၢ်ဂၤန့ၣ်နီၤ, တဲအဝဲသ့ၣ်သၢဂၤန့ၣ် ဝၢ်လီၤကျီတပျၢတပျီဒၣ်လၢအဝဲ ဖုခီၣ်သ့ၣ်တဖၣ်နာ်က့ မ့ၢ်ဘၣ်တဲန့ၣ်နီၤ တပာ်သူၣ်ပာ်သးယံၣ်ဘၣ် နာ်က့ဒီးအစုလိၤဒုးကၠီဒီးကျိမုၢ်နီၤလီၤနီၤ. တၢ်အဝဲသ့ၣ်သၢဂၤညါက့နၤ, ဝၢ်လီၤကျီတပျၢကျီတပျီဒၣ်ဒီး ဘၣ်လၢပှၤစုဒ့ပှၤခီၣ်ဒ့ ပှၤကိာ်ဘိပှၤကပၤသ့ၣ်ဒၣ်လၢန့ၣ်တကျးန့ၣ်ဒၣ်, တၢ်ဒီသဒၢတဂ့ၤယံၣ်ဘၣ်နၤဧၢ, တၢ်အဝဲသ့ၣ်ကျီထံခီန့ၣ်နီၤ, လၢန့ၣ်ကျးန့ၣ် ကိးပသူချုးတဂၤခံဂၤန့ၣ် ကိးပသူန့ၣ်, လၢကိးပသူန့ၣ်နီၤ, ဘၣ်တၢ်ဘီကီတၢ်ကိးကီလီၤနၤဧၢ, လၢမုၢ်ထူန့ၣ်နီၤ, ဘိးကိးဝဲဒၣ်ပယီၤ ဖုခီၣ်သ့ၣ်တဖၣ်ကီန့ၣ်နီၤ, ဖဲလီၢ်ခံကတၢၢ်ပီၢ်လိာ်သးခံလွံၢ်ဂၤယဲၢ်ဂၤန့ၣ်, အဝဲသ့ၣ်မၤတဲဖုခီၣ်လွံၢ်ဂၤယဲၢ်ဂၤန့ၣ်နီၤ, အဝဲသ့ၣ်မၤသံဝဲလံနၤဧၢ. မၤသံဝဲဝံၤဘျီန့ၣ်နီၤ, တွံၢ်တလၢဝဲဃဲနၤ, တွံၢ်ဝဲဒၣ်လၢတၢ်ကပၤန့ၣ် ကၢၢ်လီၤရ့းဝဲဒၣ်လၢကၢၢ်ပူၤဖဲန့ၣ်လီၤနီၤ. ဒီးဖဲဘျီဒီး လးမုၢ်ထူန့ၣ် တဲဘၣ်မုၢ်နီၤထူန့ၣ် တဲဝဲဒၣ် ဒ့ခွါဧၢ တဲဝဲဒၣ်, အဝဲဒုး ပမၤဝံၤဒီး ပဘၣ်ထၢန့ၢ်ပှၤကျိဒီး ပကဘၣ်ဒံလီၤ တဲဝဲဒၣ်. ပမ့ၢ်တဒံဘၣ်ဒီး တပ့ၢ်ဘၣ် ဘၣ်မနုၤဃိလဲၣ် ခဲကၢန့ၣ် ပှၤသ့ၣ်တဖၣ်န့ၣ် ကဟဲက့ၤလူၤကဒါက့ၤ အသကိးသ့ၣ်တဖၣ်အဃိန့ၣ်နီၤ, အတညီဘၣ်. မ့ၢ်ပာ်လၢကၠီတဂၤဒီး ကဲဝဲဒၣ်ကိညၢ်ဒံးပၣ်ဒီးသုအဃိန့ၣ်နီၤ ပကဘၣ်ဒံလီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ, အဝဲသ့ၣ်သၢဂၤန့ၣ် တီထီၣ်ဝဲဒၣ်ဖုၣ်ခီၣ်ကျိန့ၣ်နီၤ, ကၠီဝဲဒၣ်ကျိဂၤကျီဂၤကျီနၤဧၢ, တၢ်တဲလးမုၢ်ထူဒုးန့ၢ်ဘၣ်ဝဲဒၣ်လၢ အဝဲဒၣ်ဖုၣ်ခီၣ်သုးခိၣ်အကျိဖုၣ်တကျီနၤ, အဝဲဒုး ကၠီထီၣ်ကျိဖုၣ်တကျီဃဲအံၤနၤဧၢ, ဆူနၤလၢထၢၣ်ဖိဃဲနီၤ. ပှၤ ဖဲန့ၣ်ဘျီအဝဲသ့ၣ်သၢဂၤန့ၣ် သးခုရၣ်နၤဧၢ, လၢကျီလၢကျါနီၤ န့ၢ်ဘၣ်ကျိနၤဧၢ. ဒီးဖဲန့ၣ်ဘျီန့ၣ် အဝဲသ့ၣ်တဖၣ်န့ၣ်နီၤ, မ့ၢ်ဘၣ်တဲန့ၣ်ဒုး ကၢထီၣ်ခံစ့ၢ်လံနီၤ. စံၣ်ဘျီန့ၣ်နီၤ လဲၤစံၣ်အိၣ်ခိၣ်သူလၢ တဲဝဲဒၣ် ကစၢၢ်ကပၤလၢတၢ်ကပၤလၢသ့ၣ်ဖးဒိၣ်ချၢဃံန့ၣ် အိၣ်ခိၣ်ဃဲနီၤသၢဂၤန့ၣ်. ကွၢ်ကၠူလံနၤဧၢ, တၢ်မုၢ်ဘိဟါလီၤညီညါညီညါလံနီၤ, ဖဲန့ၣ်ဆၢကတီၢ်န့ၣ် ပှၢ်ဖုၣ်ခီၣ်တဖှဲးန့ၣ် နာ်က့တုၤမ့ၢ်လၢ အဝဲအသကိးလၢလီၢ်ခံအသုးခိၣ်သ့ၣ်တဖှဲးန့ၣ် လီၤမၢ်ဝံၤဘျီန့ၣ်နီၤ, အဝဲတဒူၣ်န့ၣ်ဒုး ဟဲက့ၤလူၤဃုဝဲနၤဧၢ, ဟဲက့ၤကိးပသူကိးပတီၤသီကလၢ်နၤ. ဘၣ်ဆၣ်နာ်က့နီၤ တၢ်တဲဝဲဒၣ်လၢ တၢ်မုၢ်နၤထီၣ်လံနီၤ, ဘျီန့ၣ် အဝဲသ့ၣ်န့ၣ် ဟဲက့ၤဃုအသရၣ်သ့ၣ်တဖၣ် အသုးခိၣ်သ့ၣ်တဖၣ်န့ၣ် တဘၣ်လၢၤဘၣ်နီၤ. ဘျီမ့ၢ်ဘၣ်တဲမ့မ့ၢ်လၢလးမုၢ်ထူဒီး မုၢ်နီၤထူဖးပံၢ်ဘှဲသၢဂၤန့ၣ်နီၤ, ကၢထီၣ်ခံဘျိးလီၤက့ၤသးကယီကယီ ဂုၤလီၤက့ၤအခံလၢကစၢၢ်ဂံၢ်ထံးလၢကစၢၢ်ခီၣ်ထံးတကပၤဒီး ဖျီထီၣ်က့ၤဝဲဒၣ်ကျဲတၢ်လီၢ်တၢ်ကျဲလၢတဲဝဲဒၣ် ပှၤဒူဖိသဝီဖိအိၣ်တၢ်ဆိးတၢ်လီၢ်တကပၤန့ၣ်လီၤနီၤ. ဒီးအဝဲသ့ၣ်ဟဲက့ၤဒၣ်လၢပှၤစံၣ်ဝဲဒၣ်ဖုၣ်ခီၣ်ပှၤစံၣ်ပယီၤတၢ်လီၢ်တၢ်ကျဲတကပၤဘျီန့ၣ် အဝဲသ့ၣ်တဖၣ်န့ၣ် ဟဲက့ၤကၠီဒီးကျိ ဟဲက့ၤဝံၣ်ဒီးရဲၣ်ဖၢဂၤကျီၢ်ဂၤကျီၢ်နၤဧၢ တၢ်တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်ဖဲတၢ်လီၢ်တၢ်ကျဲဖဲနာ်က့န့ၣ် ဖဲပှၤစံၣ်ပယီၤကျါနာ်က့ ပှၤသူၣ်က့သးပှၢ်ယံၤနၤဧၢ, ပှၤသူၣ်က့သးပှၢ်လၢအသ့ၣ်ညါကျိဒ်သိးပှၤလၢအကျၢထီၣ်သးအိၣ်ခံဂၤသၢဂၤယံၤနၤဧၢ ဖဲန့ၣ်ဘျီန့ၣ် တၢ်တဲလးမုၢ်ထူတဲဝဲဒၣ် ပှၤသူၣ်က့သးပှၢ်လၢ အသ့ၣ်ညါညီနုၢ်ကျိဒီးခးညီနုၢ်ကျိန့ၣ်နီၤ, ပကဟ့ၣ်လီၤသုတဲဝဲဒၣ်. ဟ့ၣ်လီၤဝဲဒၣ်ဖဲန့ၣ်ရဲၣ်ဖၢသၢကျီၢ်နီၤ. အဝဲဒၣ်ဟ့ၣ်လီၤဝဲဒၣ်ရဲၣ်ဖၢဖဲ ပှၤဒူဖိသဝီဖိကျါဖဲန့ၣ်သၢကျီၢ်ဘျီန့ၣ်, အဝဲသ့ၣ်တဖၣ်န့ၣ် နာ်က့တဘျီန့ၣ် ပှၤကၠီထံအီၤနၤဧၢ, ပှၤတဲအီၤ ပှၢ်ဖိဒိၣ်ခွါသ့ၣ်ဧၢ, သုတကျါအံၤဒုး ပှၢ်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  သုဒၣ်အံၤတမ့ၢ်ကလီကလါဘၣ်နၤဧၢ, သုလဲၤမၤသံဖုၣ်ခီၣ်ဒီးသုလဲၤမၤသံပယီၤသု သုဒၣ်န့ၣ် သုန့ၢ်ညါလၢရဲၣ်ဖၢဂၤကျီၢ်ဂၤကျီၢ်ဒီး အပှၢ်ဖဲန့ၣ်ဘျီဒီး ပှၢ်တၢ်တဲလၢမုၢ်နီၤထူန့ၣ်ဒီး ဂဲၤဆၢထၢၣ်ဖျါ တဲဝဲဒၣ်အလါ တၢ်ဝဲဒၣ်သ့ၣ်ဒုး ပိာ်ခွါတဲဝဲဒၣ်, တမ့ၢ်မိၢ်ကိးဝဲလၢဖိမုၣ်ဒီး ပိာ်ခွါတဲဝဲဒၣ် ဖိခွါ, အဃိန့ၣ်ဒုးမ့ၢ်ဝၢ်လီၤဒီး ပၠီကၠါမ့ၢ်ဝၢ်လီၤဒီး တဲဝဲဒၣ် တစဲးနမှဲးဒီး ကဲထီၣ်ဝဲသုတဲဝဲဒၣ်. ဖဲန့ၣ်ဘျီန့ၣ်နီၤ ပှၤဖါတံၢ်ခံဂၤသၢဂၤန့ၣ်နီၤ ကၠီထံအဝဲသ့ၣ်တဖၣ်န့ၣ်လီၤနီၤ. ဖဲလီၤန့ၣ် ဖါတံၢ်ခံဂၤသၢဂၤန့ၣ် တဲအီၤ ဖိဒိၣ်ခွါသ့ၣ်ဧၢ မုၢ်ကၠါန့ၣ်န့ၣ် ဖါတံၢ်တဲနီၤ သုဝဲသ့ၣ်န့ၣ် သုမ့ၢ်ဟးန့ၣ်နီၤ မၤလၢတၢ်ပလီၢ်ပဒီက့ၤ ဖါတံၢ်တဲ. အဃိန့ၣ်န့ၣ်အံၤ ပဝဲသ့ၣ်ဒူဖိသဝီဖိသ့ၣ်ဒုး ပတၢ်အီၣ်တၢ်အီဒုး တဘၣ်လီၢ်ဘၣ်စးယံၣ်ဘၣ် ဘၣ်ဆၣ်သနာ်က့န့ၣ်နီၤ သုဝဲသၢဂၤန့ၣ် သုလိၣ်ဘၣ်တၢ်အီၣ်တၢ်အီသပှၢ်ကတၢၢ်လီၤနီၤ ပသ့ၣ်ညါတၢ်ဃီအဃိန့ၣ်န့ၣ်အံၤ ဖါတံၢ်ကဟ့ၣ်လီၤသုဘုဘ့ၣ်ဟုသး ဘုသးခံတလီၤနီၤ လၢသုဝဲသုဂီၢ်န့ၣ် သုသၢဂၤန့ၣ်အဂီၢ်န့ၣ်နီၤ ပကဟ့ၣ်လီၤသုဘုသးခံတလီၤနီၤ. ဒီးအဝဲသ့ၣ်ဒီးတဲဝဲဒၣ် ဒီးဖါတံၢ်သ့ၣ်ဧၢ ဒီး သုအိၣ်ဒံးဒီးသုဖိသုလံၤဒီး သုဟံၣ်ဖိဃီဖိအဃိန့ၣ်ဒီး သုကဘၣ်အီၣ်ဘၣ်အီတၢ်ဒံးဒီး အဃိန့ၣ် သုဟ့ၣ်လီၤပှၤဟုသးယါဒုး သုတအီၣ်ဘၣ်မ့ၤလၢၤဘၣ်ခဲကၢတဲဝဲဒၣ်. ဒီးဖါတံၢ်တဂၤနာ်က့ ဖါတံၢ်ဒီးဟံၣ်ဖိဃီဖိပှၤဒူဖိသဝီဖိဖဲန့ၣ်တကျါန့ၣ် အါ မ့ၢ်ဘၣ်တဲန့ၣ်နီၤ အိၣ်လၢတၢ်အဲၣ်တၢ်ကွံလီၤနၤဧၢ အဝဲသ့ၣ်တဖၣ်န့ၣ်နီၤ. ဒီးတဲဖိဒိၣ်ခွါသ့ၣ် သုဝဲနာ်က့သ့ၣ်ဒီး သုဟးကၠါန့ၣ်နာ်က့ဒီး သုလိၣ်ဘၣ်တၢ်အီၣ်တၢ်အီအဃိန့ၣ် ကၠီတဲဝဲဒၣ်ဒ်လဲၣ်ဒ်လဲၣ်န့ၣ် ကၠီထီၣ်နီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်မုၢ်နီၤထူန့ၣ် အဝဲကၠီထီၣ်ဝဲဒၣ်ဟုသးခံတလီၤန့ၣ်နီၤ. ကၠီထီၣ်ဝဲဘျီဒီး ပီထီၣ်လိာ်သးခံသၢန့ၣ် အဝဲသ့ၣ်တဲသကိးတၢ်ဃဲဃဲနီၤ. ဖဲန့ၣ်ဘျီန့ၣ်တဲဝဲဒၣ်နီၤ အါ ပကဘၣ်လဲၤကွၢ်စူၣ်က့ၤဝဲဒၣ်လၢပှၤခိၣ်တိလိၤဝဲဒၣ်လၢ ပှၤဒူဖိသဝီဖိအိၣ်ဖဲသ့ၣ်တဖၣ်လၢ ပှၤဃ့ၢ် ပှၤစံၣ်ဖုၣ်ခီၣ်သ့ၣ်တဖၣ်ဖဲပှၢ်ပူၤဖဲန့ၣ်နီၤ. ဖဲပလဲၤပခိးလီၤပှၤခိၣ်တဒူၣ်န့ၣ်န့ၣ် ပှၤတဒူၣ်န့ၣ်ဒီးအခိၣ်လိၤလၢတပၤအဃိန့ၣ်ဒုး ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ပကဘၣ်လဲၤခိးလီၤဒံးအခိၣ်ဒီး ပကလဲၤမၤလီၤစှၤဝဲပှၤတဒူၣ်အံၤတဲဝဲဒၣ်. လးမုၢ်ထူဒီးမုၢ်နီၤထူဒီးဖါပံၢ်ဘှဲသၢဂၤန့ၣ် စးထီၣ်ပီထီၣ်လီၤကဒါက့ၤအသးခံလီၤန့ၣ်နီၤ. ခိးလဲၤကဒါက့ၤလီၤနီၤ. လဲၤဝဲဒၣ်လၢတဲဝဲဒၣ်ဖုၣ်ခီၣ်သ့ၣ်တဖှဲးန့ၣ်ဟဲ လၢ အဝဲသ့ၣ်လဲၤမၤ လဲၤပၠီၤကၠါဝဲချုးတဘျီလံနီၤ တၢ်ဒူၣ်အံၤ. ဒီးအဝဲသ့ၣ်ကလဲၤဒီးခံဝီတဝီနီၤ အဝဲသ့ၣ်န့ၣ်လဲၤခိးကဒါက့ၤဝဲခိၣ်နီၤ. လဲၤခိးကဒါဝဲဃဲဃဲန့ၣ် ဟးလူၤခိးကွၢ်ဝဲဃဲဃဲနီၤ ပှၤတဒူၣ်န့ၣ်ဟဲပၢၢ်ထီၣ်လံဖဲလဲၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒီး မ့ၢ်တိၢ်ကီၢ်တၢ်တဝီဒီး မ့ၢ်ဘၣ်ယၤဒီးကယၤလီၤနီၤ, အဝဲသ့ၣ်တဖၣ်နာ်က့န့ၣ် မ့ၢ်ဘၣ်တဲန့ၣ် ခိးလီၤဃာ်ဝဲဒၣ်မုၢ်နီၢ်လီၤနီၤ. လးမုၢ်ထူန့ၣ်လဲၤခိးလံနီၤ, ခိးလူၤဃုဝဲဒၣ် ခိးကနၣ်ဒၣ်ပှၤတဒူၣ်န့ၣ် ဟဲထီၣ်ကျဲဖဲလဲၣ်, ဟးလူၤဃုကွၢ်ဝဲနီၤ. ဘျီန့ၣ် အဝဲသ့ၣ်ပိာ်ဝဲဒၣ်ကျိၤနၤဧၢ, ပိာ်ဝဲဒၣ်ဖုၣ်ခီၣ်ဒီးပယီၤသ့ၣ်တဖၣ်ကျိၤနၤဧၢနီၤ. ဒီးတဲဝဲဒၣ်အဝဲသ့ၣ်တဖၣ်န့ၣ် အဟးတၢ်တတိၤ အဟးသုးကျိၤဖိတကျိၤန့ၣ်နီၤ, အဝဲသ့ၣ်န့ၣ် ဟးတအါထဲန့ၣ်ယဘၣ်နၤ တၢ်တကျိၤန့ၣ် ဟးကအိၣ်ဝဲဒၣ်ဖဲ ဆူကတၢၢ်ပှၤ 30 30 ဘျဲၣ်ဃၣ်ဃၣ်လီၤနီၤ, တဲဝဲဒၣ်သုးကျိၤဖိတကျိၤန့ၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဒီးအဝဲသ့ၣ်သၢဂၤန့ၣ် လဲၤခိးဝဲဒၣ်လူၤ ပိာ်ဝဲဒၣ်အဝဲသ့ၣ်ကျိၤန့ၣ်, ပိာ်ဝဲဒၣ်ဖုၣ်ခီၣ်တဒူၣ်န့ၣ်အကျိၤန့ၣ်, ပိာ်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  မ့ၢ်ဘၣ်တဲန့ၣ် တုၤဝဲဒၣ်လၢထံကျိနီၤ. တုၤဝဲဒၣ်လၢထံကျိတဘိန့ၣ်ဒီး တဲဝဲထံကျိတဘိန့ၣ် ဖးဒိၣ်ဖိယ့နီၤ, ကလီကလးနကခီန့ၣ် တပာ်တဝၢ်ယဘၣ်နီၤ. နာ်က့မ့ၢ်ဘၣ်တတီၤန့ၣ်ဒီး တဲဝဲဒၣ်အဘူးအိၣ် နခီပာ်အိၣ် နခီတၢၢ်အိၣ် တဲဝဲဒၣ်, ဒီးတတီၤန့ၣ်နီၤ မ့ၢ်ဘၣ်တဲလၢကွံတနီၤနီၤန့ၣ် ကွံဖးယီၤနီၤ, နယူၤမးနယူၤတတုၤဘၣ်နီၤ ထံကျိဖိ ထံကျိဝဲန့ၣ်. ဒီးထံကျိဝဲန့ၣ် တမ့ၢ်လၢထံကျိဖိတလၢဒီး တမ့ၢ်လၢထံကျိဖးဒိၣ်တလၢအံၤဘၣ်နီၤ, ဖဲဂီၢ်ဂ့ၢ်န့ၣ် တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ် တုၤလၢထံကျိတကျိန့ၣ် လးမုၢ်ထူဒီးအဝဲ အသကိးသၢဂၤန့ၣ် လဲၤခိး လဲၤအဝဲသ့ၣ်လူၤပိာ်ကၠိဝဲဒၣ်ဖုၣ်ခီၣ်တုၤဖဲန့ၣ်ဘျီန့ၣ် ထံၣ်ဝဲဒၣ်လၢဖုၣ်ခီၣ်သ့ၣ်တဖၣ်န့ၣ် ဒုးပှၢ် တုၤမ့ၢ်တုၤဝဲန့ၣ်ဘျီန့ၣ်နီၤ, လဲၤပိာ်ထံပိာ်နိ ဖီအီၣ်မ့ၤဖီအီထံ အိၣ်ဘှံးအိၣ်သါနၤဧၢ အဝဲသ့ၣ်န့ၣ်. တုၤမ့ၢ်လၢဖုၣ်ခီၣ်သ့ၣ်တဖၣ်ဖီအီၣ်မ့ၤဖီအီထံဒီး ပယီၤသ့ၣ်တဖၣ်န့ၣ် နာ်က့ဒၣ် တွဲဃုာ်လိာ်သးဒီးပယီၤဒီးဖုၣ်ခီၣ်လီၤနီၤ ဖဲန့ၣ်. ဖီအီၣ်မ့ၤဖီအီထံတဲဝဲဒၣ်, အဝဲသ့ၣ်အီၣ်မ့ၤအီထံ ဖီမ့ၤဖီထံဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢလးမုၢ်ထူန့ၣ် တဲဘၣ်ဝဲဒၣ်မုၢ်နီၢ်ထူန့ၣ် တဲဝဲဒၣ်နဲနကဲကၠီကဲအီၤ, ကွၢ်ဟုၣ်န့ၣ်ဒၣ်ဖးပံၢ်ဘှဲတၢ်န့ၣ်, ခဲကၢဒီးအထံၣ်သးတန့ၢ်ဘၣ်ဒီးကလဲၤလီၤဒီး ကသူၣ်ဂဲၤဖးကူၣ်ကလဲၤလီၤကျီဝဲဒၣ်ဒီး ခဲကဘၣ်ကဖီၣ်ချုးအီၤဒီးပှၤကမၤသံဘၣ်ဖုးအီၤ. ဖဲမးန့ၣ် မုၢ်နီၢ်ထူဒုးကွၢ်လီၤဖးပံၢ်ဘှဲ မ့ၢ်တဲနနၢ်ဟူဧါန့ၣ်, နကၠီလးမုၢ်ထူတဲဒၣ်နနၢ်ဟူဧါ, တဲနၢ်ဟူလီၤ နၢ်ဟူလီၤ တဲဝဲဒၣ် ယတလဲၤလီၤဘၣ်ယပှၤဒီဒူၣ်ကျါ ယလဲၤလီၤတဘူၣ်ယံၤဝဲလဲၣ်. နဘၣ်ဆါအံၤသုနၤ သံထီအါလး နလဲၤလီၤဒုး ပှၤကုၢ်နဘ့ၣ်နမၤပ့ၢ်ဝဲလဲၣ် တဲဝဲဒၣ်. ဒီးဖဲဘျီန့ၣ်နီၤ, လးမုၢ်ထူန့ၣ်တဲဝဲဒၣ် ခိးခိးခိး, ပအီၣ်ခိးတုၤလၢပှၤဒုးအီၣ်မ့ၤအီထံ အိၣ်ဘှံးအိၣ်သါ မ့ၢ်ကမံဖဲလဲၣ်ကလဲၤဖဲလဲၣ်, မ့ၢ်လီၤဖျဲၣ်တဂၤဒုးကျဲၤလီၤတဲဝဲ. တဂၤလၢအဝဲသ့ၣ်သၢဂၤန့ၣ် ခိးဃာ်တၢ်ဃဲဃဲ ခိးမးခိးခိးတၢ်ဖးပ့ၢ်နၤ တဲဝဲဒၣ်. ခိးပာ်သ့ၣ်ဖုၣ်ခီၣ်ဒူၣ်န့ၣ် တုၤလၢအဝဲသ့ၣ်ဖီမ့ၤဖီထံ အီၣ်မ့ၤအီထံ လုၢ်ထံလုၢ်နိ အီၣ်မ့ၤအီထံ အိၣ်ဘှံးအိၣ်သါတုၤလၢ အဝဲသ့ၣ်န့ၣ်တုၤဒၣ်လဲာ်လၢကမံဝဲဒၣ်ဖဲန့ၣ်လီၤနီၤ. တၢ်တနၤန့ၣ်န့ၣ် လးမုၢ်ထူန့ၣ်နီၤ ဒီးအဝဲသ့ၣ်သၢဂၤန့ၣ်ဒုးခိးညါပှၤတဒူၣ်န့ၣ် တုၤလၢပှၤမံမုၢ်နၤခီန့ၣ်နီၤ. တုၤလၢပှၤမံမုၢ်နၤခီလံ ပှၤမံလံန့ၣ် လးမုၢ်ထူန့ၣ် တဲဝဲဒၣ် မုၢ်နီၢ်ထူဒီးဖးပံၢ်ဘှဲတဲ သုခံဂၤန့ၣ် အိၣ်ခိးယၤဖဲယီၤ တဲဝဲဒၣ်. ယကလဲၤလီၤတဂၤလီၤ. ပှၤမံလံအဃိန့ၣ် ယကဝၢ်လီၤတဂၤလီၤ တဲဝဲဒၣ်. ဖဲမးလးမုၢ်ထူဒုး ဝၢ်လီၤလံနီၤ. တၢ် ပှၤဟုၣ်တၢ်ပ့ၢ် လးမုၢ်ထူဒီး ပှၤဟုၣ်တၢ်ဒုး ပှၤဟုၣ်တၢ်ပ့ၢ်နီၢ်ကီၢ်လးမုၢ်ထူတဂၤအံၤလီၤ တဲဝဲဒၣ်. ဝၢ်လီၤလံတဘျီန့ၣ် တၢ်ပှၤဟုၣ်ညီနုၢ်တၢ်ဒီး အဝဲဝၢ်လီၤလၢပှၤမံတၢ်ဒၣ် ဘၣ်တဲဖုၣ်ခီၣ်သ့ၣ်တဖၣ်န့ၣ် လီၤဘှံးလီၤတီၤယဲနၤ. ဒ်သိးအဝဲသ့ၣ်ဟးထီၣ်ကစၢၢ်လီၤကလိလီၤတၢ်လူၢ်တၢ်တြီၤယဲန့ၣ်ဘျီဒၣ် အဝဲသ့ၣ်တဖၣ်န့ၣ်လီၤဘှံးလီၤတီၤနီၤ. တဲဝဲလးမုၢ်ထူဝၢ်လီၤန့ၣ် ထၢထီၣ်ညါပှၤကျိ တခိၣ်ဝံၤတခိၣ် တခိၣ်ဝံၤတခိၣ် တခိၣ် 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 ထၢထီၣ်ညါပှၤကျိန့ၣ်နီၤ ဘိၣ်ကၠီၤဃၣ်ဃၣ်ညါ တဲဝဲဒၣ် န့ၢ်ညါလၢအခိၣ် 10 န့ၣ် ဝံထီၣ်အခိၣ် 10 ဘျဲၣ်န့ၣ် ဝံထီၣ်ညါလၢလၢဂံၢ်န့ၣ် ဟဲက့ၤဟ့ၣ်လီၤဝဲဒၣ်မုၢ်နီၢ်ထူဒီးဖးပံၢ်ဘှဲတဲဝဲဒၣ်အံၤ သုခံဂၤန့ၣ် ကျိသ့ၣ်တဖၣ်န့ၣ် ဝံၤအီၤတဲဝဲဒၣ် အိၣ်ခိးဒံး ယကလဲၤဟုၣ်ပှၤတၢ်အီၣ်တၢ်အီတစဲးတဲဝဲဒၣ်. ဖဲန့ၣ်ဒုး လးမုၢ်ထူဒုးဒွးလံနၤ တၢ်အီၣ်တၢ်အီဒီးအရ့ဒိၣ်လီၤ ပှၤတဒူၣ်တၢ်အီၣ်တၢ်အီမ့ၢ်တအိၣ်လၢၤဘၣ်န့ၣ်နီၤ ကဟးသၣ်ဝံၤလီၤဒိဒုး ပကမၤသံဘၣ်ညီညီလီၤနၤဒွးဝဲ. ဒီးဖဲန့ၣ်ဘျီန့ၣ် လးမုၢ်ထူန့ၣ် ဟုၣ်ပာ်သ့တဲဝဲဒၣ် အဝဲဖုၣ်ခီၣ်ဒူၣ်န့ၣ် မ့ၢ်အညၣ်ဒၢတဲဝဲဒၣ် တကးဒံးဘၣ်န့ၣ်နီၤ အဘုဘ့ၣ်အဟုသးနီၤ ဟုၣ်ထီၣ်ညါဝံထီၣ်ညါဝဲလၢ လၢဂံၢ်လၢဘါလၢဝံၣ်န့ၣ်နီၤ ဝံထီၣ်ညါလၢဝံၣ်လီၤန့ၣ် ဟဲက့ၤလီၤနီၤ. ဟဲက့ၤဘျီန့ၣ် တဲဘၣ်မုၢ်နီၢ်ထူဒီးဖးပံၢ်ဘှဲတဲဝဲဒၣ် ဒ့ဖိသ့ၣ်ဧၢ ပှၤဒ်လီၤတဲဝဲဒၣ် အတၢ်အီၣ်မ့ၢ်တအိၣ်လၢၤန့ၣ် ပှၤတရဲၣ် ပကလူၤပိာ်ကၠိကယီကယီန့ၣ် ပကမၤသံတဘျီတဂၤတဘျီတဂၤ တကးဒံးဘၣ်န့ၣ် အကျိအိၣ်ဂ့ၤစှၤခိၣ်လီၤ. အဃိန့ၣ် ပမၤသံဘၣ်ဘီဘီလီၤတဲဝဲဒၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲသ့ၣ်တဖၣ်န့ၣ် ဟဲက့ၤဝံဒၣ်ဖုၣ်ခီၣ်တၢ်အီၣ်တၢ်အီသ့ၣ်တဖၣ်န့ၣ် တၢ်လးမုၢ်ထူဒၣ် ပှၤဟုၣ်ဒၣ် ပှၤဟုၣ်ဒၣ်ဖိဝဲဒၣ် ပှၤဟုၣ်ဒၣ် နမဲာ်သၣ်လံတကံၢ်ပူၤန့ၣ် ဟံးနတၢ်န့ၣ် နတထံၣ်ဘၣ်တဲဝဲဒၣ်. ပှၤတဂၤန့ၣ်ဒုး ပှၤဖးပ့ၢ်နၤ အဃိန့ၣ်ဒုး အဝဲဟံးဒၣ်ဟဲက့ၤဘျီန့ၣ် အကျိန့ၣ်နီၤ ဟဲက့ၤဟ့ၣ်လီၤဒီးပှၤဒူဖိသဝီဖိလံနီၤ. အဝဲဟဲက့ၤဟ့ၣ်လီၤဒူဖိသဝီဖိလီၤန့ၣ် အဝဲန့ၣ် လးမုၢ်ထူန့ၣ် တဲဘၣ်ဝဲဒၣ်ဖါတံၢ်သဝီသးပှၢ်တဂၤနီၤ, အဝဲတဲဝဲဒၣ်ဒ်အံၤ, တဲဝဲဒၣ်တံၢ်ဧၢ, တဲဝဲဒၣ် ဘၣ်ဃးလၢကျိသ့ၣ်တဖၣ်လၢပဟဲက့ၤကၠီန့ၣ်နီၤ, အဝဲဒၣ်ကျိသ့ၣ်တဖၣ်အံၤန့ၣ် ဝံသးစူၤနီၤ, နဲဒၣ်န့ၣ် နကဆှၢဘၣ်ဆူ တဲဝဲဒၣ်သဝီလၢအဂၤတဖျၢၣ်တနီၤနီၤ တဲဝဲဒၣ်. ဒီးသဝီဖိလၢအဂၤတနီၤနာ်က့န့ၣ် လိၣ်ဘၣ်ဝဲဒၣ်တၢ်ဒီသဒၢနီၤ, လိၣ်ဘၣ်ဝဲဒၣ်ဒ်သိးတၢ်စုကဝဲၤအံၤလီၤ. အဃိန့ၣ်နီၤ, ပှၤလၢအခးကျိသ့ ပှၤလၢအခးကျိသ့ကျိဘၣ်သ့ၣ်တဖၣ်န့ၣ်ဒီး ဆှၢန့ၢ်ဆူအဝဲသ့ၣ်တဖၣ်အအိၣ်န့ၣ် တဲဝဲဒၣ်. ဒီးတုၤမ့ၢ်လၢလးမုၢ်ထူတဲလီၤဒီး ဖါတံၢ်သဝီသးပှၢ်ဖဲန့ၣ်တဂၤနာ်က့ဒီး အၢၣ်လီၤတူၢ်လိာ်ဝဲနီၤ, မ့ၢ်ဘၣ်တဲန့ၣ် တၢ်လၢပှၤစံၣ်ဖုၣ်ခီၣ်တလၢာ် ဖုၣ်ခီၣ်ပယီၤဖုၣ်ခီၣ်လၢညါကၠိနီၤ, ပှၤကညီဖိသ့ၣ်တဖၣ်လၢကစၢၢ်ခံကလိကျါသ့ၣ်တဖၣ်နာ်က့န့ၣ် မၤတဂ့ၤ, အဝဲသ့ၣ်န့ၣ် ဆဲးသွဲးလိာ်သးသ့လီၤနီၤ, သဝီဖိတဖျၢၣ်တဖှဲးတဖှဲးလၢလဲၤစံၣ်အိၣ်ဖဲလဲၣ်ဖဲလဲၣ်နီၤ, အဝဲသ့ၣ်န့ၣ် လၢကျီလၢကျါသ့ၣ်ညါလိာ်သး, အိၣ်တၢ်လီၢ်လဲၤစံၣ်တၢ်လီၢ်ယံၤလီၤ လၢကျီလၢကျါန့ၣ်, ဘၣ်ဆၣ်လၢတနီၤအကျါဒီးတသ့ၣ်ညါဝဲဘၣ် တဲဝဲဒၣ်, တနီၤန့ၣ်နီၤ စံၣ်မူသူစံၣ်ကၠီကျီလဲၤအိၣ်လၢထံခံကွၢ်ကၠီလၢလၢၢ်ပူၤလ့ပူၤဟးအိၣ်ယဲလီၤနီၤ. ဒီးဘၣ်ဆၣ်နာ်က့ တဲဝဲဒၣ်, တုၤမ့ၢ်လၢလးမုၢ်ထူန့ၣ်နီၤ အဝဲဖီၣ်န့ၢ်ကျိအခိၣ်အခိၣ်ဖဲလီၤန့ၣ် အဝဲမံၤဒိၣ်ထီၣ်နၤဧၢ, တၢ်တဲလးမုၢ်ထူ လးမုၢ်ထူနၤ အဝဲမံၤဒိၣ်ထီၣ်လံနၤဧၢ, ဖဲန့ၣ်ဘျီန့ၣ် ပှၤသ့ၣ်ညါအါထီၣ်နၤဧၢ, ဖဲတၢ်လီၢ်တၢ်ကျဲ ဒူသဝီဖဲကရူၢ်ဖဲန့ၣ် ဒီးကရူၢ်တၢ်လီၢ်ဖဲန့ၣ်နီၤ, အါတက့ၢ်လၢပှၤသ့ၣ်ညါလးမုၢ်ထူပြးလီၤ တဲဝဲဒၣ်, တုၤလၢဖိဒံဖိသၣ်ပှၤသူၣ်ပှၢ်သးပှၢ်န့ၣ်နီၤ, လးမုၢ်ထူမံၤဟူထီၣ်န့ၣ် ပှၤသ့ၣ်ညါလီၤနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်န့ၣ်နီၤ, တုၤမ့ၢ်လၢအဝဲသ့ၣ် အဝဲလဲၤဟုၣ်ဝဲဒၣ်ပယီၤကျိဖဲန့ၣ်ဝံၤ ဖဲတၢ်တဘျီန့ၣ်ဝံၤလီၢ်ခံန့ၣ်နီၤ, တၢ်တဲလၢလးမုၢ်ထူဒီးမုၢ်နီၢ်ထူဒီးဖါပံၢ်ဘှဲသၢဂၤန့ၣ်နီၤ, အဝဲသ့ၣ်လူၤမၤသံဝဲဒၣ်ဖုၣ်ခီၣ်တဒူၣ်န့ၣ် မ့ၢ်ဘၣ်တဲမၤသံဝဲကယီကယီန့ၣ်, တုၤမ့ၢ်လၢဖုၣ်ခီၣ်ဒူၣ်န့ၣ် တအီၣ်ဘၣ်အီဘၣ်လီၤဘှးလၢမ့ၤဒီး တဲဝဲဒၣ်တနီၤနီၤန့ၣ်, လီၤဘှးလၢမ့ၤတပှၢ်တၢၢ်န့ၣ်နီၤ နးတချုးတအီၣ်ဘၣ်မ့ၤအီဘၣ်ထံလၢၤဘၣ်, အီထံအီနိၣ် ဟးဖျိးဘၣ်နီၤ, တဲလးမုၢ်ထူဒီး အဝဲဒီသကိးသၢဂၤန့ၣ် ဟးလူၤမၤသံဘၣ်က့ၤဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် ဘီၣ်ဘီၣ်လီၤနီၤ. တုၤမ့ၢ်လၢအဝဲသ့ၣ်ကျိတအိၣ်လၢၤဘၣ် တၢ်အီၣ်ဒီးတအိၣ်လၢၤဘၣ်နီၤ, တနီၤနီၤန့ၣ် ဟဲက့ၤဃ့စံၣ်ဖျိးဝဲဒၣ်ဆူလီၢ်ခံဒီးက့ၤလၢကျဲန့ၣ်နီၤ သၣ်ဝံၤသးတၢ်, ဘၣ်ဟဲဒၣ်လွံၢ်သီယဲၢ်သီကျဲ ဒီနွံကျဲ တနွံခံနွံကျဲဘၣ်ဟဲန့ၣ်, ဒ်သိးက့ၤလၢကျဲန့ၣ် လီၤဒိးသံလၢကျဲတနီၤနီၤ ဒီးတၢ်တဲဝဲဒၣ်လၢ တၢ်တသုးဖိဖဲတၢ်တကျိၤန့ၣ် ဖုၣ်ခီၣ်ဒီးပယီၤတဖှဲးန့ၣ်နီၤ, သံဝဲဒၣ်လၢလးမုၢ်ထူဒီးမုၢ်နီၢ်ထူဒီးဖါပံၢ်ဘှဲအစုပူၤခဲလၢာ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်ယါနီၤ, အဝဲသ့ၣ်တဖၣ်န့ၣ်ဒုး တၢ်တဲဝဲဒၣ်လၢမ့မ့ၢ်လၢဖါပံၢ်ဘှဲန့ၣ် တမ့ၢ်ပှၤကစၢၢ်ခိၣ်ဆံးဆံးဘၣ်နၤဧၢ, မ့ၢ်ဘၣ်တဲတၢ်လၢဖါပံၢ်ဘှဲန့ၣ် မ့ၢ်ဝဲဒၣ်ပှၤလၢပၢၤထံးလၢပျီပူၤတကပၤနီၤ. ဒီးအဝဲန့ၣ်ဒိၣ်ထီၣ်လၢပျီပူၤတကပၤဒီးသ့ၣ်ညါဝဲဒၣ်ဘၣ်ဃးလၢပျီပူၤတကပၤန့ၣ် တၢ်အိၣ်သးကျဲမ့ၢ်ဂ့ၤ, တၢ်အိၣ်တၢ်ဆိးအလီၢ်န့ၣ်နီၤ အဝဲသ့ၣ်ညါနၤဧၢ တဲဝဲဒၣ်. ဒီးဖဲန့ၣ်ဘျီန့ၣ် ဖါပံၢ်ဘှဲန့ၣ် ဘၣ်တနံၤန့ၣ် အဝဲတဲဘၣ်လးမုၢ်ထူန့ၣ် တဲဝဲဒၣ် ကၠီဧၢ တဲဝဲဒၣ် လၢလါခီတကပၤန့ၣ်န့ၣ် ပှၤမ့ၢ်လၢန့ၣ်ဒီး ပာ်ဒုးဖုၣ်ခီၣ်ဧါ မ့ၢ်ပယီၤဧါ မ့ၢ်တလၢၤဧါနီၤ အဝဲသ့ၣ်တဖၣ်န့ၣ်ဒုး အ့ၣ်သ့းတဲဝဲဒၣ်, ဖုၣ်ခီၣ်ဖးညါန့ၣ်ဒုးတစှၤဘၣ်တဲဝဲဒၣ် အိၣ်ညါဒီဒူၣ်ဒီထၢန့ၣ်, တကးဒံးဘၣ်န့ၣ် ဒူသဝီတဖျၢၣ်တဖျၢၣ်န့ၣ်နီၤ အါတက့ၢ်လၢအဝဲသ့ၣ်မနုၤလီၤန့ၣ်နီၤ, မၤဝဲဒၣ်သဝီသူၣ်က့သးပှၢ်သ့ၣ်တဖၣ်နးတချုးနၤဧၢ, ဖီၣ်သဝီသးပှၢ်န့ၣ် သဝီဃ့အီၣ်တၢ်လၢသဝီသးပှၢ်အိၣ်န့ၣ် မ့ၢ်တန့ၢ်ဘၣ်န့ၣ်နီၤ တနီၤနီၤန့ၣ် မၤသံဝဲဒၣ်သဝီသးပှၢ်တကးဒံးဘၣ်န့ၣ်, ဖီၣ်ဆူၣ်ဖီၣ်ကၠီဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်တကးဒံးဘၣ် သဝီသးပှၢ်ဖိမုၣ်မ့ၢ်ဂ့ၤ ဒိၣ်ပိာ်မုၣ်မ့ၢ်ဂ့ၤမ့ၢ်ဝါန့ၣ်နီၤ, ပှၤတဒူၣ်န့ၣ်ဒီးပယီၤတဒူၣ်န့ၣ် တမ့ၢ်ပှၤဂ့ၤပှၤဝါဘၣ်နၤဧၢ ပှၤတဒူၣ်န့ၣ်, ဖီၣ်ဆူၣ်ဖီၣ်ကၠီဝဲဒၣ်ပှၤပိာ်မုၣ်ပိာ်မၢၤသ့ၣ်တဖၣ်နီၤ မၤသံမၤဆူၣ်မၤကၠီတၢ်လီၤအဃိန့ၣ်, လၢန့ၣ်တကပၤဒုး ပှၤဖုၣ်ခီၣ်မ့ၢ်ပယီၤဒၣ်အ့ၣ်သ့းတဲဝဲဒၣ် တလိၣ်နတဲနီတစဲးဘၣ် ကၠီဧၢ တဲဝဲဒၣ်, ဖဲန့ၣ်န့ၣ် ပှၤလၢပှၤမၤသံယမိၢ်ယပၢ်န့ၣ်နီၤ, တချုးလၢဖုၣ်ခီၣ်ဟဲဖီၣ်ယမိၢ်မၤဆူၣ်မၤကၠီယမိၢ်ဒံးဘၣ်န့ၣ် တဲဝဲဒၣ်, ဖဲသဝီဖဲန့ၣ်နီၤ သဝီသးပှၢ်ရၤအံၤနၤဧၢ, သဝီသးပှၢ်တၢ်န့ၣ် ပှၤအဝဲဒၣ်န့ၣ်နီၤ မၤနၢၤဒူဖိသဝီဖိရၣ်နီၤ, ဟးဃ့ကျိၣ်ဟးဃ့စ့တကးဒံးဘၣ်လၢကလုၢ်အီၣ်လုၢ်အီဝဲဒၣ်ဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ်န့ၣ်, ဟးဃ့ကျိၣ်ဟးဃ့စ့တန့ၢ်ဘၣ်ဘျီန့ၣ်နီၤ, တၢ်လၢယမိၢ်န့ၣ် ဒိၣ်ပိာ်မုၣ်ဂ့ၤ တဲဝဲဒၣ် တၢ်ဖါပံၢ်ဘှဲန့ၣ် တဲဘၣ်ဝဲဒၣ်လးမုၢ်ထူန့ၣ်နီၤ တဲဝဲဒၣ်, ကၠီဧၢ တဲဝဲဒၣ် ယမိၢ်န့ၣ်နီၤ ဒိၣ်ပိာ်မုၣ်ဂ့ၤဒိၣ်မးနၤဧၢ ပှၤန့ၣ်, မ့ၢ်ဘၣ်တဲတီတီန့ၣ်န့ၣ်, အအိၣ်နံၣ် 34 နံၣ်ယၤန့ၣ်နာ်က့န့ၣ် တဲဝဲဒၣ်, နကွၢ်လီၤဂာ်လၢပှၤအိၣ် 16 နံၣ် 17 နံၣ် 18 နံၣ်လီၤနီၤ ယမိၢ်တၢ်န့ၣ် ဒိၣ်ပိာ်မုၣ်ဂ့ၤနီၤ ဒိၣ်ဒၣ်ပိာ်မုၣ်ဃဲၤဃဲၤဖိထီထီဖိလီၤအဲၣ်နီၤ တဲဝဲဒၣ်အဃိန့ၣ်, ဒီးတၢ်တဲဝဲဒၣ်ဖဲန့ၣ်နီၤ, သဝီသးပှၢ်န့ၣ်, မ့ၢ်ဘၣ်တဲန့ၣ်နီၤ သဝီသးပှၢ်န့ၣ် ဟဲဖီၣ်ဝဲဒၣ်ယမိၢ်ဝံၤဒီး ဟ့ၣ်လီၤဝဲဒၣ်ဆူဖုၣ်ခီၣ်သ့ၣ်တဖၣ်စုပူၤန့ၣ်နီၤ တဲဝဲဒၣ် ဖဲန့ၣ်ဒီးယပၢ်န့ၣ် ကလဲၤလူၤက့ၤဝဲဒၣ်ယမိၢ်ဒီးဖဲန့ၣ်န့ၣ်, သဝီသးပှၢ်န့ၣ်နီၤ ခးသံဝဲဒၣ်ယပၢ်လီၤ. ဒီးမ့မ့ၢ်လၢယမိၢ်န့ၣ်နီၤ, ယမိၢ်န့ၣ်န့ၣ် ဖုၣ်ခီၣ်သ့ၣ်တဖၣ်မၤသံမၤဆူၣ်မၤကၠီဝဲန့ၣ်နီၤ, မၤဆူၣ်မၤကၠီဝဲဒၣ်လၢယမဲာ်သၣ်ချံပူၤလီၤ တဲဝဲဒၣ်. မၤညါဝဲတဂၤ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 တုၤလၢယမိၢ်န့ၣ်နီၤ တူၢ်ဝဲတကဲလၢၤဘၣ်န့ၣ်နီၤ ယမိၢ်န့ၣ် တုၤမ့ၢ်လၢမၤတပ့ၢ်မၤတပီလီၤဘှံးလီၤတီၤဝဲဒီးမၤတပ့ၢ်လၢၤဘၣ်ဘျီန့ၣ်နီၤ တဲဝဲဒၣ်သဝီသးပှၢ်န့ၣ် ဟဲခးသံဒီးဖုခီၣ်သ့ၣ်တဖၣ်န့ၣ် မၤသံဝဲယမိၢ်ဖဲန့ၣ်လီၤနီၤ. လၢယဒ့ဖိန့ၣ် တဲဝဲဒၣ် မ့မ့ၢ်လၢယဒ့ဖိန့ၣ်ဒုး တၢ်နီၢ်ဆံးဧါဒၣ် နီၢ်ဆံးကအိၣ်ဝဲဒၣ် 3 နံၣ် 4 နံၣ်ယါန့ၣ်လီၤနီၤ ဖဲန့ၣ်န့ၣ် ပှၢ်လူၤဖီၣ်ယမိၢ်ဟီၣ်ကိးပသူ တဲဝဲဒၣ် ဟီၣ်ကိးဝဲလၢန့ၣ် ဖုခီၣ်သ့ၣ်တဖၣ်န့ၣ် ဖီၣ်ထီၣ်ယဒ့ခွါန့ၣ် တဲဝဲဒၣ် တၢ်ယီၢ်ထီၣ်ဆၢလဲၤဆွံန့ၣ်ညါယဒ့ဖိန့ၣ် တၢ်ယီၢ်လီၤညီဆၢထီထီယီၢ်သံလီၤယဒ့ဖိန့ၣ် ပှၢ်ယမ့ၢ်ဆိကမိၣ်ထီၣ်ကါအံၤန့ၣ် ကၠီဧၢ နီၤယတူၢ်တကဲလၢၤဘၣ်. ဖဲန့ၣ်ဖးပံၢ်ဘှဲန့ၣ် မဲာ်ထံလီၤနီၤ. ဒီးဖဲန့ၣ်ဘျီန့ၣ်ယါနီၤ တၢ်တဲလၢလးမုၢ်ထူနာ်က့ ကနၣ်ဝဲဒၣ်လၢအဒ့ခွါဖးပံၢ်ဘှဲတဂၤတဲလီၤအဂ့ၢ်ယါန့ၣ်ဘျီန့ၣ် ပှၢ်လးမုၢ်ထူနာ်မဲာ်ထံလီၤနီၤ. ပှၢ်မ့မ့ၢ်လၢမုၢ်နီၢ်ထူဂၤန့ၣ်ဒုး ပှၢ်ဘၣ်န့ၣ် မ့ၢ်ကဲကဲကဲ ဝဲ ဆဲးဝ့ဝါထီၣ်ခံ တဲန့ၣ်တဲန့ၣ်တဲန့ၣ် မ့ၢ်မၤသးဒ်သိးပှၤလီၤမိၢ်ကယီကယီနၤ ဆဲးဝ့ဝါထီၣ်ခံ ကဲကဲ မၤစၢ်လီၤစုဟဲကံၣ်ဃီဖျဲးဖျဲးဖျဲး ဟဲဖီၣ်ဟုဝဲဒၣ်ဖးပံၢ်ဘှဲန့ၣ် ဃဲတဲဝဲဒၣ် ဒ့ခွါတဲဝဲဒၣ် ဘၣ်နီတမံၤဘၣ် တဲဝဲဒၣ် တၢ်လၢပူၤကွံာ်န့ၣ် ပူၤကွံာ်ဒၣ်ဝဲ ဘၣ်ဆၣ်နာ်က့ဒုး တၢ်ပူၤကွံာ်ဟါနာ်က့န့ၣ်နီၤ ပတဘၣ်သးပ့ၤနီၣ်ဘၣ် တဲဝဲဒၣ်ကၠီတဲ. အဃိန့ၣ်ဒုး ပဝဲသၢဂၤဒုး ပကျဲအီၤဒ်နီၤ တၢ်လၢပကမၤကူ တၢ်လၢပကမၤကူမၤကၣ်ပှၤကညီန့ၣ် ပမၤဒၣ်ရဲၣ်တဘျီဃီလၢဆူၣ်ဆူၣ်ကိၤကိၤန့ၣ် ပမၤတသ့ဘၣ် ဘၣ်မနုၤဃိလဲၣ် ပဂံၢ်ပဘါတအိၣ်ဘၣ်နီၤ. အဃိန့ၣ်နီၤ ပကဘၣ်မၤကယီကယီနီၤ. ဒီးပဝဲနာ်က့ ပသၢဂၤအံၤဒုး ဆိကမိၣ်သးဒုး ဒ်လဲၣ်ဒ်လဲၣ်ဒီး ပအဲၣ်ဒိးလဲၤလီၤဘၣ်သးလၢနသဝီလၢနတဲတၢ်လီၢ်တၢ်ကျဲလၢန့ၣ်တကပၤန့ၣ်လီၤနီၤ. ဒီးဖဲန့ၣ်လးမုၢ်ထူတဲဝဲဒၣ်ဒ့ခွါဧၢ, တဘၣ်ကိၢ်ဘၣ်ဂီၤတ့ၢ်နီၤ ကၠီတဲ. ဒ်သိးနတူၢ်ဘၣ်အသိးဒုး ပှၤတတူၢ်ဘၣ်ထဲနၤတဂၤဘၣ် ယဆိကမိၣ်ဒီး ပှၤအါဂၤန့ၣ်ကတူၢ်ဘၣ်ဝဲလီၤ တဲဝဲအဃိန့ၣ်န့ၣ် တလိၣ်ဘၣ်. ပကလီၤလၢတၢ်လီၢ်တၢ်ကျဲလၢနသဝီနီၤ တဲဝဲဒၣ်. ဒီးနသဝီသးပှၢ်တၢ်န့ၣ် အအိၣ်ဒံးလီၤ မ့ၢ်နဆိကမိၣ်န့ၣ်. ဒီးဖါပံၢ်ဘှဲတဲဝဲဒၣ် အိၣ်ဝဲသုကၠီတဂၤဒီး သဝီသးပှၢ်တၢ်န့ၣ် သဝီသးပှၢ်လၢပှၤပ့ၣ်လံက့ၤ ပှၤမၢလံကံတဂၤနၤဧၢ. တကးဒံးဘၣ်န့ၣ်နီၤ ကၠီ, သဝီသးပှၢ်န့ၣ် ပှၤ အမ့ၢ်အဲၣ်ဒိးအီၣ်ပှၤထိးပှၤဆီ မ့ၢ်အဲၣ်ဒိးကျီၢ်ပှၤပနၢ်န့ၣ်နီၤ, အဟးကွဲးလီၤဒီးဖုၣ်ခီၣ်လီၤန့ၣ် လဲၤလီၤလၢပှၤကျီၢ်ပှၤပနၢ်ကျါန့ၣ်နီၤ ခးသံပှၤကျီၢ်ပှၤပနၢ်တကးဒံးဘၣ်, ပှၤဒူဖိသဝီဖိမ့ၢ်သီၣ်ထီၣ်န့ၣ်နီၤ, ပှၤခးသံဝဲလီၤနၤဧၢ, ဒီးဖုၣ်ခီၣ်တဒူၣ်န့ၣ် ပှၤအၢတဲာ်ကီၢ်နၤ သဝီသးပှၢ်ဒီးဖုၣ်ခီၣ်တဒူၣ်န့ၣ်, အဃိန့ၣ် ယကွၢ်တန့ၢ်နီတစဲးဘၣ်ကၠီတဲနၤ. ဘျီန့ၣ်ဘျီန့ၣ် လးမုၢ်ထူန့ၣ် ကွၢ်လီၤဖါပံၢ်ဘှဲမ့ၢ်တဲဝဲဒၣ်ဒ့ခွါတလိၣ်ဘၣ်, ဒ်လဲၣ်ဒ်လဲၣ်ဒီး ပကလီၤနီၤ တဲဝဲဒၣ် ပကလဲၤလီၤလၢန့ၣ်တကပၤနၤဧၢ. ဒီးအဝဲသ့ၣ်တဖၣ်န့ၣ် ပီၢ်လီၤသးခံဒီးလဲၤလီၤဝဲဒၣ်န့ၣ်လီၤနီၤ. ဒီးတၢ်တဲဝဲဒၣ်လၢကစၢၢ်ခိၣ်တၢ်လီၢ်သဝီ သဝီတဖျၢၣ်အံၤနီၤ, ပှၤကိးဝဲဒၣ်လၢဖီခါဒ့သဝီန့ၣ်, တၢ်တဲလၢဖီခါဒ့သဝီဖဲန့ၣ်နာ်က့န့ၣ်နီၤ, ဖါတံၢ်အိၣ်ရၤနၤဧၢ, ဖဲသဝီတဖျၢၣ်န့ၣ်အပူၤနီၤ ဖါတံၢ်ရၤန့ၣ်ဒုး ပှၢ်ပှၤပၢ်လၢပှၤပ့ၣ်လံက့ၤ, မ့ၢ်ဘၣ်တဲပှၤန့ၣ်ဒုး မိၣ်ဆိဒီးန့ၣ်လီၤနီၤ, ဟးခးအီၣ်ဒၣ်လၢပှၢ်ပူၤဒီးပ့ၣ်လီၤ, တကးဒံးဘၣ်န့ၣ်နီၤ အဝဲဟးလူၤဃုခးတၢ်န့ၣ်, ဟးအူဒၣ်လၢပျၢ်အူသ့ၣ်တဖၣ်နီၤ ဖဲန့ၣ်န့ၣ်, ဟးအူဆၣ်ဖိကီၢ်ဖိလၢပျၢ်အူဒီးအဝဲန့ၣ်, မ့ၢ်ဘၣ်တဲန့ၣ်နီၤ ပှၤတဂၤန့ၣ် အကလံၤန့ၣ်ဆူၣ်ဒိၣ်မးနီၤ, အူတဲဝဲဒၣ်လံၣ်ဘီလၢစုၣ်ခံန့ၣ်နီၤ အူလၢပျၢ်အူန့ၣ် ထွံၣ်န့ၣ်တဲဝဲဒၣ်, တုၤဒၣ်လၢလံၣ်ဘီန့ၣ်လီၤတဲာ်လီၤ, တလိၣ်ခးလၢချံၣ်နီတစဲးဘၣ်တဲဝဲဒၣ်. ဒီးတၢ်တဲလၢဖါတံၢ်တဂၤနီၤ, ဖါတံၢ်လၢမိၣ်ဆိတဂၤလၢအအၢတဂၤနီၤ, ဒီးဘၣ်တၢ်ကိးဝဲဒၣ်မံၤလၢတံသၣ်လူနီၤ, တံသၣ်လူ, တၢ်တဲဝဲလၢတံသၣ်လူတဂၤန့ၣ်, မ့ၢ်ဘၣ်တဲန့ၣ် ဒူဖိသဝီဖိအါတက့ၢ်လၢပှၤသ့ၣ်ညါအီၤလီၤနီၤ. စးထီၣ်လၢအဝဲဒၣ်န့ၣ် တၢ်လၢတံသၣ်လူတဂၤန့ၣ်နီၤ, ကူလီၤဖျီၣ်ခံတဘ့ၣ်လီၤတဲဝဲဒၣ်, မ့ၢ်မံနၤသ့ၣ်န့ၣ် တလိၣ်ကၤဆ့ကၤဘၣ်နၤ, ဟးန့ၣ်နီၤ ခီၣ်ဖံးတလိၣ်နီတဘျီဘၣ်တဲဝဲဒၣ်ပှၤတဂၤန့ၣ်, ကူလီၤဖျီၣ်ခံတဘ့ၣ်လီၤနီၤ, အဝဲဒၣ်န့ၣ် အဆ့ကၤန့ၣ်ကၤဝဲတမုာ်ဘၣ်, တၢ်ကိၢ်ခါမ့ၢ်ဂ့ၤ တၢ်စူၤခါမ့ၢ်ဂ့ၤ တၢ်ခုၣ်ကျါမ့ၢ်ဂ့ၤ, တၢ်ကဂိၢ်ဖျဲၣ်ဂိၢ်နာ်က့န့ၣ်, မၤကဲၤထီၣ်ဒီးမ့ၣ်အူတဆိဖဲအမဲာ်ညါန့ၣ်နီၤ, မ့ၢ်ဒၣ်တၢ်အံၤန့ၣ်လီၤနီၤ တဲဝဲဒၣ်, ပှၢ်ပှၤတဂၤန့ၣ် ပှၤဘ့ၣ်ဖးကျါလံနၤဧၢတဲဝဲ, မ့မ့ၢ်လၢအခီၣ်ညါသးန့ၣ်တဲဝဲဒၣ် ကဟီဆူၣ်မဲအဂ့ၢ်ဆူၣ်မဲအမတၤဆူၣ်မဲန့ၣ်, အမ့ၢ်ယီၢ်ဘၣ်တၢ်ဆူၣ်မဲန့ၣ် တၢ်ဆူၣ်မဲန့ၣ် ကါညီပြးပြးတဲဝဲဒၣ်, ပှၢ်ပှၤတဂၤန့ၣ် အခီၣ်ညါသးန့ၣ်ဒုး တဲဝဲဒၣ်လီၤဃံလီၤဃး, မၤတလီၤဆီလၢၤဘၣ်တဲဝဲဒၣ်, ဒီးတၢ်တဲဝဲလၢတဲဝဲတံသၣ်လူတဂၤန့ၣ်နီၤ, မ့ၢ်ပှၤတဂၤလၢ ဖးဖျဲးတဂၤအံၤလီၤနီၤ ဘၣ်ဃးလၢဟးလူၤဃုခးတၢ်န့ၣ်, မ့ၢ်လီၤနအိၣ်ဖဲကြၢးဖဲကြၢးန့ၣ် နခးကျိတဂၤဒီးအပျၢ်အူတခိၣ်န့ၣ်နီၤ နခးနမၤပြၢတဘူၣ်ဘၣ်တဲဝဲဒၣ်, နအိၣ်ကျိတဂၤဒီးအဝဲ ပျၢ်အူတဆိန့ၣ် အကစၢ်ပျၢ်အူတခိၣ်န့ၣ်နီၤ, နပြၢတဘူၣ်ဧါ နပြၢဒီးနလီၤတီၢ်ဆိလီၤတဲဝဲဒၣ်, အဃိန့ၣ်နီၤ တၢ်တဲဝဲလၢတံသၣ်လူန့ၣ် မ့ၢ်ဝဲဒၣ်ပှၤတဂၤလၢအဖျဲးတဂၤအံၤလီၤနီၤ. အဖျဲးယါလဲၣ်န့ၣ် မ့ၢ်ဘၣ်တဲလၢ အအူပျၢ်အူဘျၢမး, ဒီးဖဲန့ၣ်ဘျီန့ၣ် တဲဝဲဒၣ်ဖုၣ်ခီၣ်သ့ၣ်တဖၣ်န့ၣ် ဟဲထီၣ်ဘျီန့ၣ် မၤသံမၤဝီလၢကစၢၢ်ခံကလိကျါရၤနၤဧၢ, တဘျီန့ၣ် ဖုၣ်ခီၣ်ဒီးဟဲထီၣ်နာ်က့ ဖုၣ်ခီၣ်နာ်က့ဟဲထီၣ်အါအံၤနၤဧၢ တဘျီညါန့ၣ်, ဒီးဟးမၤသံပှၤကူဖိပှၤကညီဖိ ဟးလူၤဝဲမ့ၢ်ထံၣ်မ့ၢ်ချုးမ့ၢ်ဖီၣ်န့ၢ်ဝဲမ့ၢ်န့ၣ်နီၤ, မၤသံဝဲဒၣ်လီၤတဲဝဲဒၣ်. ဒီးတၢ်တဲလၢတံသၣ်လူသဝီန့ၣ်နီၤ, အါ တၢ်တဲဝဲဒၣ်သဝီတဖျၢၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ပှၤမုၢ်ပှၢ်န့ၣ်ဘၣ်ကၤဆ့မိၢ်သူလီၤနီၤ, ပှၤမုၣ်ကနီၤန့ၣ်ဘၣ်ကၤဆ့မိၢ်ဝါလီၤနီၤ. အဝဲသဝီတဖျၢၣ်န့ၣ် သဝီတမျိုးယဲနၤဧၢ. ဒီးတၢ်တဲဝဲဒၣ်အဝဲသ့ၣ်သဝီတဖျၢၣ်န့ၣ် သဝီတၢ်ဒုၣ်တၢ်ထုနီၤ, တကးဒံးဘၣ်န့ၣ် အါတက့ၢ်လၢပှၤမိၢ်လုၢ်ပၢ်လၢ်လဲၢ်လဲၢ်လီၤနီၤ တဲဝဲဒၣ်သဝီတဖျၢၣ်န့ၣ်. ဖဲန့ၣ်ဘျီန့ၣ် အဝဲသ့ၣ်သဝီန့ၣ်နီၤ မ့ၢ်ဘၣ်တဲန့ၣ် ပှၤမုၣ်ကနီၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် ကၤဆ့မိၢ်ဝါနီၤ, ဒီး ဒ်သိးဆ့မိၢ်ဝါသ့ၣ်တဖၣ်န့ၣ်ဒုး ဆ့မိၢ်ဝါဘဲနီၤ, ဘဲဝါတရၢန့ၣ်. ဒီးဖဲန့ၣ် အဝဲသ့ၣ်တဖၣ်နာ်က့ တုၤမ့ၢ်လၢသဝီဖဲန့ၣ် တံသၣ်လူ အဝဲတုၤမ့ၢ်လၢအဟံၣ်ဖိဃီဖိန့ၣ် စံၣ်လီၤဟးဝဲလၢသဝီဘျီန့ၣ်နီၤ. ပှၤအဒံအဂၤန့ၣ် ပှၤတဲလၢ တုၤမ့ၢ်လၢတံသၣ်လူမးအိၣ်လၢသဝီပူၤတဘူၣ်လၢၤဘၣ်ဒီး ပဝဲသ့ၣ်တဖၣ်န့ၣ် ပကဘၣ်စံၣ်နီၤ, အဝဲသ့ၣ်တဖၣ်န့ၣ်စံၣ်နီၤ. ဘၣ်ဆၣ်နာ်က့ တၢ်လၢတဲလၢတံသၣ်လူန့ၣ် အိၣ်စ့ၢ်ကီးဒီးအဖိခွါအမံၤလၢစီၤဘှံးအိၣ်တဂၤနီၤ. တံသၣ်လူအဖိခွါန့ၣ် မံၤလၢစီၤဘှံးန့ၣ် ပှၤကိး ဒၣ်နီၢ်ကီၢ်အမံၤကတၢၢ်လၢ အဝဲစီၤဘှံးမဲာ်မး ဖးဘှံးမဲာ်, နာ်က့အမံၤလၢစီၤဘှံးလီၤနၤ. ပှၤကိးအါတက့ၢ် ပှၤကိးစီၤဘှံး စီၤဘှံး စီၤဘှံး စီၤဘှံးမဲာ် စီၤဘှံး စီၤဘှံး, ပှၤမ့ၢ်ပှံၢ်ထီၣ်ဒီးပှၤကိးဖးဘှံးမဲာ်န့ၣ်. ဖဲန့ၣ်ဘျီန့ၣ် တဲဝဲဒၣ်တံသၣ်လူဖိခွါမံၤလၢစီၤဘှံးအိၣ်တဂၤနီၤ. စီၤဘှံးတဂၤန့ၣ်ဒုး ပှၤဝဲဒၣ်န့ၣ်တမျိုးယဲနၤဧၢ. အဝဲန့ၣ် အပၢ်မးဟးလူၤဃုခးတၢ်လၢဆၣ်ဖိကီၢ်ဖိလၢပှၢ်ပူၤလၢညါကၢထီဘိန့ၣ်နီၤ. အဝဲန့ၣ်ဟးဃုကွၢ်န့ၢ်သ့ၣ်လါဝၣ်လၣ်နီၤ. ဟးဃုကွၢ်န့ၢ်သ့ၣ်လါဝၣ်လၣ်တကးဘၣ်ဒၣ် မ့ၢ်သ့ၣ်ထုးဝၣ်ထုးမတၤဒုးထုးန့ၣ် အပှၢ်ဝဲန့ၣ် မၤလိသးတဂၤလီၤနီၤ. ကဘၣ်ဒုးကဲထီၣ်သ့ၣ်ထုးဝၣ်ထုးဒီး ကဘၣ်ဒုးကဲထီၣ်လၢကသံၣ်ကၢ်လဲၢ် သ့ၣ်လါဝၣ်လၣ်ဝဲန့ၣ် ကကဲဝဲဒၣ်ကကဲဘျုးကဲဖှိၣ်လၢကသံၣ်ကၢ်လဲၢ်န့ၣ် ထီဘိန့ၣ် အဝဲစးအပၢ်နၤဧၢ တဲဝဲဒၣ်ပှၤမံၤလၢစီၤဘှံးတဂၤန့ၣ်. စးအပၢ်န့ၣ် တဲဝဲဒၣ်ပၢ် အဝဲဟးစးအပၢ်ထီဘိလီၤနီၤ. သ့ၣ်လါဝဲန့ၣ် ကဲသ့ၣ်လါမတၤလဲၣ် ကကဲဘျုးကဲဖှိၣ်ဒ်လဲၣ် သ့ၣ်ဂံၢ်ဝဲန့ၣ် ကကဲဘျုးကဲဖှိၣ်ဒ်လဲၣ်န့ၣ် တၢ်တဲလၢတံသၣ်လူန့ၣ်နီၤ. အဝဲန့ၣ်မ့ၢ်ဝဲဒၣ် မ့ၢ်ဘၣ်တဲလၢဘ့ဒီသရၣ်ဒုးသရၣ်ဖးဒိၣ်လီၤနီၤ. ကသံၣ်ဒုးတလိၣ်နလဲၤပှ့ၤလၢဆဲပူၤနီတစဲးဘၣ် တဲဝဲဒၣ်ပှၤန့ၣ်. နတၢ်ဆူးတၢ်ဆါနကိးထီၣ်မံၤဒၣ်ဒဲးန့ၣ် လဲၤခူၣ်နၤသ့ၣ်ဂံၢ်ဝၣ်ဂံၢ်မ့ၢ်တဘၣ်န့ၣ် လဲၤဒ့နၤသ့ၣ်လါဝၣ်လၣ်န့ၣ် ဟဲက့ၤချီနၤတချီ, ဒုးအီနၤမနုၤ ဟဲက့ၤကျ့လၢနၤတကျ့ ဒုးအီနၤန့ၣ်နီၤ. နဘျါပြးလီၤ တဲဝဲဒၣ်. တၢ်လၢတံသၣ်လူန့ၣ်နီၤ ပှၤန့ၣ် ကသံၣ်သရၣ်ဖးဒိၣ်တဂၤလၢ အဝဲဒၣ်အဘ့ဒီသရၣ်ဖးဒိၣ်လၢကသံၣ်သရၣ်ဖးဒိၣ်တဂၤလီၤနီၤ. ဒီးတၢ်တဲလၢအဖိခွါစီၤဘှံးနာ်က့န့ၣ် အဝဲန့ၣ်စဲးဝဲဒၣ်အပၢ်နီၤ. စဲးဝဲဒၣ်အပၢ်လၢအပၢ်န့ၣ်မ့ၢ်ဝဲဒၣ် အဝဲကသံၣ်သရၣ်လၢဘၣ်ဃးလၢ သ့ၣ်ဂံၢ်ဝၣ်စဲဂၤသရၣ်တဂၤအဃိန့ၣ် အဝဲန့ၣ်စဲးဝဲဒၣ်အပၢ်ဒိၣ်မးနီၤ. ဘျီန့ၣ်ဘၣ်တနံၤန့ၣ် အဝဲသံကွၢ်ဝဲဒၣ်အပၢ်တဲ ပၢ်ဧၢ တဲဝဲဒၣ် နပျၢ်အူတခိၣ်န့ၣ်န့ၣ် တဲဝဲဒၣ် နကသိၣ်လိယၤကသ့ဧါ တဲဝဲဒၣ်ပၢ်. မုၢ်တနံၤလၢနမ့ၢ်တအိၣ်လၢၤဘၣ်န့ၣ် ယကဟံးဝဲဒၣ်နပျၢ်အူတခိၣ်အံၤ တဲဝဲဒၣ်. ဖဲဘျီဒုးတံသၣ်လူန့ၣ် ကွၢ်လီၤဖိခွါ တဲဝဲဒၣ် ဖိခွါ နတဲပျုၢ်တၢ်ဟီ တဲဝဲဒၣ်. နပၢ်ကသံဒံးဝဲလဲၣ် ခဲဒုးတၢ် နပၢ်တၢ်ထီၣ်ကစၢၢ်လီၤကလိ အီၣ်မ့ၤတမီန့ၣ် ကထီၣ်ကစၢၢ်ပာ်နွံလူၢ်ဒံးဒီး နဟးတဲတယူၤတၢ်န့ၣ်တဂ့ၤဒုး တဲဝဲဒၣ်. တမ့ၢ်အမ့ၢ်ပၢ် တဲဝဲဒၣ် လၢမုၢ်တနံၤလၢ တၢ်လၢပှၤကညီန့ၣ်နီၤ နတဲတဘၣ်အံၤဘၣ် ခဲခဲန့ၣ် ဆူၣ် ခဲမုၢ်ဆ့ၣ်န့ၣ် ကစၢ်လီၤန့ၣ်သ့လီၤ. အဃိန့ၣ် ပၢ်ဧၢ တဲဝဲဒၣ် နပျၢ်အူတခိၣ်အံၤ သိၣ်လိယၤထံၣ် တဲဝဲဒၣ် ယအဲၣ်ဒိးလီၤကီဘၣ်သးနပျၢ်အူတခိၣ်အံၤထံၣ် တဲဝဲဒၣ်. ဒီးအပၢ်တဲအီၤဒီး ဖိခွါ နမ့ၢ်အဲၣ်ဒိးမၤလိသးဒီး နမၤလိသးသ့လီၤမးလဲၣ်. ဖဲဘျီန့ၣ် တၢ်တဲလၢတံသၣ်လူန့ၣ်နီၤ အသိၣ်လိအဖိန့ၣ်နီၤ သိၣ်လိအဖိခွါစီၤဘှံးန့ၣ် တၢ်စီၤဘှံးတဂၤန့ၣ် မ့ၢ်ဘၣ်တဲဖိသၣ်ခွါလိၣ်ဘိဖိထီၣ်ကအိၣ်လၢ 16 နံၣ် 17 နံၣ်ထီၣ်လံနီၤ ဖိသၣ်ခွါဖိထီၣ်လံနီၤ. အဝဲအူဝဲဒၣ်ပျၢ်အပၢ်ပျၢ်အူန့ၣ်နီၤ အူတပှၢ်တၢၢ်တုၤလၢအဒံၣ်ချံလီၤန့ၣ် မ့ၢ်ဘၣ်တဲန့ၣ် ဒီးတၢ်နီၢ်ကီၢ်လီၤနီၤ ဒီပုၢ်ဝဲၢ် တၢ်တဲတခါအံၤန့ၣ်. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ စီၤဘှံးန့ၣ်နီၤ တမ့ၢ်လၢအဝဲအူဝဲဒၣ်အပၢ်ပျၢ်အူန့ၣ်နီၤ တုၤမ့ၢ်လၢအူအပၢ်ပျၢ်အူ အူလိာ်သးတုၤလၢအဒံၣ်ချံလီၤလီၤန့ၣ် အပၢ်တဲအီၤနၤ ဖိခွါဧၢ နတၢ်န့ၣ်ဒုးနကဘၣ်အိၣ်ဘှံးတသီခံသီနီၤ ဘၣ်မနုၤလဲၣ် နဆဲးအူတသ့လၢၤဘၣ်. ခဲကနံၣ်တုၤလၢနဒံၣ်ချံလီၤအါလၢလီၤန့ၣ်နီၤ နပှ့ၤသ့ၣ်တဖၣ်န့ၣ် ကလီၤလၢနဒံၣ်ချံပူၤသ့လီၤအဃိန့ၣ် ပၢ်တဲအိၣ်ပတုာ်ဘၣ်ယၤတက့ၢ်နီၤ. ဒီးတၢ်ဟဲတၢ်အူန့ၣ် အီၣ်အါအါတဂ့ၤဒီး အပၢ်တဲအီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲစီၤဘှံးနာ်က့န့ၣ် ကနၣ်ပၢ်ကလုၢ်နီၤ အိၣ်ဘှံးတုၤလၢအဒံၣ်ချံလီၤတပှၢ်တၢၢ်နီၤ ဟးဝဲတပ့ၢ်လၢၤဒီး ဖဲဘျီန့ၣ် အပၢ်တဲအီၤ ခဲမုၢ်ဆ့ၣ်ဂီၢ်န့ၣ် နတၢ်ဘျါလီၤ ဒံၣ်ချံလီၤလီၤရၢန့ၣ် ဘျါလီၤပၢ်မၤန့ၢ်နၤထံၣ်ဃီန့ၣ်ပြး မုၢ်ဆ့ၣ်ထီၣ်လီၤနီၤ အဝဲအိၣ်ဘှံးတသီခံသီဘျီန့ၣ် အူလိာ်ဒီးလံနီၤ. အူလိာ်ဒီးပၢ်ပျၢ်အူတဆိန့ၣ်နီၤ တခိၣ်န့ၣ်နီၤ အူဝဲန့ၣ် ပှၢ်တုၤညါလၢတဲဝဲဒၣ် အူလိညါသးတုၤလၢအူဝဲန့ၢ်ယံၤနီၤ. အူဝဲလၢတချုးန့ၢ်ဘၣ်န့ၣ်နီၤ ကဘၣ်တူၢ်ဘၣ်ဒံၣ်ချံလီၤန့ၣ် ပှဲၤညါထီၣ်ညါနွံဘျီန့ၣ် တဲဝဲဒၣ်. ဖဲဘျီဒီးပှၢ်ပၢ်တဲအီၤ တၢ်လၢနအူန့ၣ် နကဘၣ်ဆၢနကလံၤယါလဲၣ် နကဘၣ်ဆူၣ်ထီၣ်အူ ဆူၣ်ထီၣ်ပျၢ်အူဆူၣ်န့ၣ် နကဘၣ်အူယါလဲၣ်တဲဝဲ. အပၢ်န့ၣ်သိၣ်လိခဲလၢာ်ခဲဆ့ဘျီန့ၣ် ပှၤစီၤဘှံးန့ၣ်နီၤ, န့ၢ်ဘၣ်ပၢ်ပလၢ်အူ အတၢ်သ့တၢ်ဘၣ်လံနၤဧၢ တဘျီညါန့ၣ် ဖဲန့ၣ်ဘျီန့ၣ်ယါနီၤ, တၢ်တဲဝဲဒၣ်လၢတံၤသၣ်လူန့ၣ်နီၤ, ဒီးတၢ်တဲလၢပှၤစံၣ်တလၢပယီၤ ပှၤစံၣ်ဖုၣ်ခီၣ်ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲန့ၣ် ပှၤပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ, တလိၣ်နတဲဘၣ် တၢ်ဖိဒံဖိသၣ်လၢပှၢ်ပူၤန့ၣ် ပစိၤအ့ၣ်တၢ်ဃၣ်ဖျးဘျီန့ၣ် ဘၣ်ဒီးပစိၤစုၣ်အမတၤစုၣ်အတကးတဘၣ် အီထံတကဆှဲတကဆှီလၢနီၤ, ဟုးဖၢလူမတၤလူပှၤဖိဒံဖိသၣ်ဆိးက့ၤဆါဘီနၤဧၢ စးထီၣ်ဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢ ဖဲဝဲဒၣ်လၢဖီခါဒ့သဝီန့ၣ်နီၤ, ပှၤသဝီဖိသ့ၣ်တဖၣ်န့ၣ်ဒီး ပှၤလိၣ်ဘၣ်ဝဲဒၣ်တံၤသၣ်လူ တံၤသၣ်လူနီၤ, ပှၤဟးလူၤဃုက့ၤတံၤသၣ်လူဘျီန့ၣ်နီၤ, တၢ်ဖီခါဒ့သဝီဖိနာ်က့န့ၣ် ပှၤကညီအိၣ်ဒီဒူၣ်နီၤ ဖဲဖီခါဒ့သဝီန့ၣ်, ဒီးဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် ပှၤလူၤဃုက့ၤတံၤသၣ်လူဒီး ပှၤလူၤဃုဝဲဒၣ်ပှၤဒီဖိပၢ်ခံဂၤန့ၣ် တုၤလၢအဘၣ်လီၤနီၤ, ဒီးတၢ်တဲလၢတံၤသၣ်လူန့ၣ်နီၤ, အိၣ်ဝဲဒၣ်ဒီးအဖိခွါခံဂၤလီၤနီၤ, အမါတအိၣ်ဘၣ်, အဖိလၢအဂၤတအိၣ်ဘၣ် အမါန့ၣ်နီၤ, တၢ်မ့ၢ်ဘၣ်တဲတံၤသၣ်လူအမါတဂၤန့ၣ် နာ်က့ဒီး ပှၤပိာ်မုၣ်လၢ ပှၤပိာ်မုၣ်ပှၤလံၤတကံယၤမံၤဝဲတဲဝဲဒၣ်, တုၤမ့ၢ်လၢအဲၣ်ဘၣ်တံၤသၣ်လူဝံၤန့ၣ် အဖိတဂၤဝံၤနီၤ ကၢထီၣ်ခံစံၣ်လီၤသွါနီၤ, စံၣ်လီၤသွါဘျီန့ၣ် တကနၣ်ဃုအဝၤတံၤသၣ်လူလၢၤဘၣ်, တံၤသၣ်လူန့ၣ် ကဘၣ်ကွၢ်ဒိၣ်ထီၣ်က့ၤအဖိခွါစီၤဘှံးဒီးလၢအဖိသၣ်ခါန့ၣ် ကွၢ်တုၤဝဲတုၤလၢအဖိဖိသၣ်ခွါထီၣ်န့ၣ်, ဒီးတံၤသၣ်လူန့ၣ် အိၣ်ဒၣ်တၢ်ဒီးအဖိခွါစီၤဘှံးခံဂၤန့ၣ်လီၤနီၤ, ဒီးတုၤမ့ၢ်လၢတဲဝဲဒၣ် ပှၤဒူဖိသဝီဖိအဖိလံၤသ့ၣ်တဖၣ်ဘၣ်ဆူးဘၣ်ဆါနီၤ, ဒီးတၢ်ကိးထီၣ် တၢ်ညီဂိၢ်ထီၣ် ပှၤဖိသၣ်တနီၤနီၤ ဆှီလိာ်ကိၢ်ဆှီ တဲဝဲဒၣ်နီၤ, ဒီးတၢ်ဆူးတၢ်ဆါကလုာ်ကလုာ်နၤဧၢ, ပစိၤစုၣ်အမတၤစုၣ်နီၤ, ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်ဘျီန့ၣ်ယါနီၤ, ပှၤလူၤဃုဒၣ်တံၤသၣ်လူဘျီဒီး ဒူဖိသဝီဖိသ့ၣ်တဖၣ်ဃုအီၤဘၣ်လီၤန့ၣ်, ပှၤတဲလံနီၤ တဲ သရၣ်ဧၢ တဲဝဲဒၣ် ပှၤတၢ်လၢတံၤသၣ်လူန့ၣ် အါတက့ၢ်လၢပှၤကိးလၢသရၣ်လီၤ, သရၣ်ဖိ, ပှၤတဲသရၣ်ဖိ, နဲဒၣ်ဒုးပလိၣ်ဘၣ်နၤနီၤ, ပဟံၣ်ဖိဃီဖိဒုးဘၣ်ဆူးဘၣ်ဆါ လိာ်ကိၢ်ယီၢ်အူတကးဒၣ်ဖိသ့ၣ်တဖၣ်န့ၣ် ဆှီတုၤဒၣ်လဲာ်လၢ အမဲာ်ဘှဲၣ်ဖိသၣ်သ့ၣ်တဖၣ်န့ၣ် မဲာ်ဘှဲၣ်ဝံၤမဲာ်ဘှဲၣ်က့ၤနီၤ, ပဘၣ်ယိၣ်န့ၣ်ထံၣ်ကသံကသံဒီးတကးဒံးဘၣ်န့ၣ် ဘၣ်ဘျီဘျီန့ၣ် ပကခူၣ်လီၤဃာ်န့ၢ်ပဖိအပူၤသ့ၣ်တဖၣ်န့ၣ်လီၤ, တဲ ဆှီတပှၢ်တၢၢ်လၢမဲာ်ချံဘှဲၣ်န့ၣ်နီၤ, ဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢ တံၤသၣ်လူန့ၣ် တဲဘၣ်ဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်ဒီး မ့ၢ်ကၢ်န့ၣ်ဒုး တဂၤလၢနးတဂၤလၢနးလီၤနီၤ, ဒီးမ့ၢ်သ့မ့ၢ်ညီဒုး ဝဲဒုး ပဘုဘ့ၣ်ဟုသးဒုးလၢာ်ထီၣ်လံ, အဃိန့ၣ် ပမ့ၢ်လဲၤ ယမ့ၢ်လဲၤန့ၣ်နီၤ, ယမ့ၢ်လဲၤလၢမ့ၢ်ဘၣ်တဲ ယမ့ၢ်လဲၤမၤန့ၢ်သုဖိသုလံၤဒီး သုဘၣ်ဒုးအီၣ်ဒုးအီဃီယၤမ့ၤဖိထံဖိနီၤ, အလါနၤ ပှၤဒူဖိသဝီဖိသ့ၣ်တဖၣ်န့ၣ်တဲအီၤ သရၣ်ဖိဧၢ, သရၣ်ဖိတံၤသၣ်လူဧၢ, တဘၣ်ကိၢ်ဘၣ်ဂီၤတဂ့ၤ တဲဝဲဒၣ်, ဘၣ်ဃးလၢလၢမ့ၤဖိထံဖိတၢ်အီၣ်တၢ်အီဒုးတၢ် လိၣ်နကိၢ်ဧါ, ပမၤတကိး ပမူတကိး ပအီၣ်တကိးယၤ, မ့ၢ်ဘၣ် ပဘုဘ့ၣ်ဟုသးမ့ၢ်လၢာ်န့ၣ်နီၤ, ပမ့ၢ်ဘၣ်အီၣ်ချံတံၢ်ဒီး ပမ့ၢ်ဘၣ်အီၣ်ချံတံၢ်ဒီး ပကအီၣ်ချံတံၢ်တဲဝဲဒၣ်, ကွၢ်လီၤဒဲးတံၢ်ဧါ ပဟုၣ်တံၢ်ဧါ တၢ်ယဲၢ်တၢ်ပျိၢ်တၢ်ယါဒုၣ်ဧါ မတၤဒုၣ်ဧါနီၤ, မ့ၢ်ဘၣ်တိဒီးကွၢ်လၢမ့ၢ်ဘၣ်အီၣ်န့ၣ် ပကအီၣ် ပမ့ၢ်မူမ့ၢ်သ့တစဲးနမှဲဒီး ပကသ့ပကအီၣ်ဒၣ်ဝဲ, ကွၢ်လၢကအိၣ်န့ၣ်နီၤ, ဒီးဖဲန့ၣ်ဘျီဒီး နဘၣ်တဲ သရၣ်ဖိတံၤသၣ်လူန့ၣ်ဒီး အဖိခွါစီၤဘှံးန့ၣ် ပီၣ်လိာ်သးခံ, ဒီဖိပၢ်ခံဂၤန့ၣ် ပီၣ်လိာ်သးခံသွါ, လဲၤလၢပှၤသီပှၤကျါလၢ ပှၤစံၣ်တလၢပယီၤဖုၣ်ခီၣ်အကျါန့ၣ်နီၤ, အဝဲသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲန့ၣ် လဲၤတံၤသၣ်လူန့ၣ်နီၤ ကသံၣ်သရၣ်ဧၢ, ပှၤကွၢ်လီၤပှၤဖိရၣ် လဲၤဖီၣ်လီၤပှၤဖိရၣ်န့ၣ် အဘ့ၣ်ကိၢ်ယၤလဲၣ်, အလိၤကိၢ်ယၤလဲၣ်, ဘၣ်ဆူးဘၣ်ဆါဟဲလိၣ်ကသံၣ်မတၤလဲၣ်နီၤ, အဝဲကးသံကွၢ်ပှၤညီဒၣ်ရဲၣ် ပှၤတဲလၢအဖိအ့ၣ်လူဧါမတၤလူ အဝဲဝၣ်ဃီန့ၣ်နီၤ, ဝၣ်လီၤပှၢ်ဝဲဒၣ်ရဲၣ်န့ၣ် ဖီၣ်ထီၣ်သ့ၣ်လၢဝါလၢသ့ၣ်ဂံၢ်ဝါဂံၢ်န့ၣ် ဟဲက့ၤကျဲဒုးအီလီၤတခွးန့ၣ် ပှၤဖိသၣ်န့ၣ်, ပှၤ မ့ၢ်ဘၣ်တဲဟုးဖၢတၢၢ်မတၤတၢၢ်လီၤနီၤ, တကးဒံးဘၣ်မ့မ့ၢ်လၢပှၤအိၣ်ဒီးတၢ်ညၣ်ဂၢၢ် တၢ်ညၣ်ဂၢၢ်ဃၢ်သ့ၣ်တဖၣ်န့ၣ်နီၤ, ပှၤတၢ်ညၣ်ဂၢၢ်ထီၣ်ဆူၣ်ဆူၣ် ပှၤတၢ်ညၣ်ဂၢၢ်တၢ်ဆါအိၣ်ဒုးန့ၣ်ဒုး, တၢ်တဲ သရၣ်ဖးဒိၣ်တံၤသၣ်လူန့ၣ် ဝၣ်လီၤဃီလၢတဲဝဲဒၣ်လဲၤကျီလီၤဝဲဒၣ်နါပှီၢ်ကၠီၤဘ့ၣ်န့ၣ်နီၤ, လဲၤပဲာ်လီၤနါပှီၢ်ကၠီၤဘ့ၣ်န့ၣ်, တကးဒံးဘၣ်ဒီးလီၤလိာ်မုၢ်န့ၣ် မၤန့ၢ်ဝဲလီၤလိာ်မုၢ်တစဲးဖိဒီး မၤလီၤဒီးနါပှီၢ်ကၠီၤဘ့ၣ်ဘၣ်ဘၣ်န့ၣ် ချီထီၣ်ဝဲန့ၣ်, ဒုးအီလီၤထံၣ်ဃီန့ၣ် တဲဝဲဒၣ်နီၤ, ပှၤတၢ်ညၣ်ဂၢၢ်တၢ်ဆါန့ၣ် တၢ်ညၣ်ဂၢၢ်ဃၢ်ထီၣ်န့ၣ် သံလၢာ်ကၠီတဲဝဲဒၣ်, ပှၤဆိးက့ဆါဘီမုၢ် ပှၤဖိသၣ်လၢအလိၤဆှီးယီၢ်ဆှီးထီၣ်နာ်က့န့ၣ်နီၤ, တၢ်တိၢ်ဃီဒီး တဲဝဲဒၣ် အဝဲ သရၣ်ဖိတံၤသၣ်လူဒီးအဖိခွါစီၤဘှံးန့ၣ်နီၤ, ပှၤဖဲန့ၣ်န့ၣ် တဲဝဲဒၣ်ပှၤဆိးက့ဆါဘီဖဲတၢ်ရဲၣ်န့ၣ်ဒုး, ဘၣ်တဲပှၤဖိသၣ်ဘျါသ့ၣ်တဖၣ် ပှၤဆိးက့ဆါဘီတၢ်ရဲၣ်န့ၣ် ဘျါနၤဧၢ ဒီးတၢ်တဲလၢတံၤသၣ်လူန့ၣ် အဝဲမံၤဟူထီၣ်နၤဧၢနီၤ, မံၤဟူထီၣ်နီၤ ပှၢ်တၢ်ပှၤဟးစံၣ်တလၢပယီၤဖုၣ်ခီၣ်လၢပှၢ်ဝဲန့ၣ်ဘျီန့ၣ်နီၤ ပှၤဖိဒံဖိသၣ်သ့ၣ်တဖၣ်ဒီး ဘၣ်ဆူးဘၣ်ဆါဝဲသ့နီၤ မ့ၢ်ဘၣ်တဲန့ၣ်နီၤ လိာ်ကိၢ်ယီၢ်အူနီၤ, ဒီးတၢ်လီၢ်တၢ်ကျဲတၢ်အိၣ်လီၢ်ဆိးနၤသ့ၣ်တဘၣ်လိၣ်ဘၣ်စးဘၣ်နီၤ ပှၤအီထံနၤဒီးအီထံမုၢ်ထံ ထံချံယၤန့ၣ်နီၤ, ဒီးအါတက့ၢ်လၢတဲဝဲဒၣ်ဖဲန့ၣ်ဘျီန့ၣ် ပှၤဟးလူၤဃုတံၤသၣ်လူတဂၤန့ၣ် ထီဘိန့ၣ်နီၤ တံၤသၣ်လူၤန့ၣ်ဒီးပှၤလူၤဃုအီၤနၤဧၢ, ပှၤလူၤဃုယံာ်ထီၣ်ယံာ်ထီၣ်လီၤ ပှၤ, တံၤသၣ်လူၤန့ၣ်တဲဘၣ်ဖိခွါန့ၣ်, ဖိခွါဧၢ တဲဝဲဒၣ် ပှၤပဟးမၤစၢၤတၢ်ယလဲၤလိာ်ခါဒုး ပမၤပ့ၣ်လၢယဖဲလဲၣ်နီၤ, တမံၤတမံၤန့ၣ်နီၤ ပှၤမ့ၢ်သူၣ်အိၣ်သးအိၣ်ကီးပှၤ ပှၤမ့ၢ်မၤကီးန့ၢ်ကီးပှၤ ပှၤ အဝဲတိၢ်ဖိထးဖိတသ့တရၢၢ်နီၤ, ဒီးပဟးဒီးပသးကဆူၣ်ထီၣ်တစဲးဧါ. ဒီးအဖိခွါတဲအီၤဒီး ပၢ်ဒီးနဟးမၤတၢ်ဘူၣ်န့ၣ် တလိၣ်လိၣ်တိၢ်ဖိထးဖိ လိၣ်ကျိၣ်စ့တသ့တရၢၢ်န့ၣ် တလိၣ်ဘၣ်ပၢ်, နဟးမၤစၢၤပှၤညီန့ၣ်န့ၢ်ဘူၣ်လီၤ တဲဝဲဒၣ်. ဒီးတံၤသၣ်လူၤနာ်က့ ကနၣ်ဖိခွါစီၤဘှံးတဲဒၣ်နီၤဒီး အဝဲနာ်က့သးဆူၣ်ထီၣ်နၤဧၢ ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ, အဝဲသ့ၣ်ဒီဖိပၢ်ခံဂၤန့ၣ်န့ၣ် ဟးမၤစၢၤတၢ်တဆီတဆီဘျီန့ၣ် မ့ၢ်ဘၣ်တဲန့ၣ်နီၤ, အဝဲသ့ၣ်လဲၤတၢ်လီၢ်တတီၤန့ၣ်ဒီးလဲၤ, ပှၤသဝီဖိဖဲန့ၣ်န့ၣ် ပှၤဆိးပှၤဆါအိၣ်ဖဲန့ၣ်က့, ဒီးပှၤသဝီဖိန့ၣ် အိၣ်ဖဲန့ၣ် ကအိၣ်လွံၢ်ဒူၣ်ယဲၢ်ဒူၣ်ဃုဒူၣ်နွံဒူၣ်ညါနီၤ. ဖဲန့ၣ်ဒီးမ့ၢ်ဘၣ်တဲပှၤဆါန့ၣ်နီၤ နးနးကျံၤကျံၤန့ၣ် အိၣ်ဖဲန့ၣ်တဘျုးဂၤနီၤ. ဖဲန့ၣ်ဆၢကတီၢ်န့ၣ်ယါ တၢ်တဲဝဲဒၣ်လၢ အဝဲသ့ၣ်ဒီဖိပၢ်စီၤဘှံးဒီးအပၢ်တံၤသၣ်လူၤခံဂၤန့ၣ် လဲၤတုၤဝဲဒၣ်ဖဲန့ၣ်ဘျီန့ၣ်လီၤ. လဲၤတုၤပီတုၤဒီး လဲၤလီၤပီတုၤတကၠိဖိဒီး ဖုခီၣ်ဒီးပယီၤသ့ၣ်တဖၣ်န့ၣ် ဟဲဝဲတံၢ်လီၤလံနၤဧၢ. တုၤမ့ၢ်လၢတလၢၤဒီးဖုခီၣ်သ့ၣ်တဖၣ်ဟဲဝဲတံၢ်လီၤဝဲသ့ၣ်တဖၣ်န့ၣ်ဘျီန့ၣ်နီၤ, ပှၤ မ့ၢ်ဘၣ်တဲဒၣ်နမၤတဘၣ်လၢ ဘၣ်ဆၣ်နာ်က့နီၤ တံၤသၣ်လူၤန့ၣ် တဲဘၣ်ဖိခွါစီၤဘှံးန့ၣ် ဖိခွါဧၢ, ဖိခွါ, လၢဖိခွါန့ၣ် စီၤဘှံးန့ၣ် ဟဲဃီၤလၢအပၢ်ကပၤကယီဒီဖိန့ၣ်, အပၢ်တဲဖိခွါ, နထံၣ်ဧါ ပပာ်လီၤဝဲဒၣ်ပပျၢ်အူဖဲန့ၣ် နထံၣ်ဧါ, ဘျီ ပၢ်သိးဝဲဒၣ်ဒီးအပျၢ်အူအဆၣ်သ့ၣ်တဖၣ်န့ၣ် နထံၣ်လီၤမ့ၢ်ယါ ဖဲတၢ်ကပၤန့ၣ် အိၣ်ဝဲဒၣ်ဖဲန့ၣ်တမီနထံၣ်လီၤယါ ပၢ်တဲ ပၢ်ယထံၣ်တဲဝဲဒၣ်, ဒီးမ့ၢ်ဘၣ်တဲစီၤဘှံးဒၣ်, ပှၤနာ်က့ပှၤဖျဲၣ်ဖျဲၣ်ဆါဆါအံၤလီၤနီၤ လၢကျီလၢကျါန့ၣ်, တုၤမ့ၢ်လၢအပၢ်တဲအီၤကဘျီန့ၣ် အဝဲန့ၣ်ကွၢ်ဟုၣ်ဃဲနီၤ, ဒီးဖုခီၣ်သ့ၣ်တဖၣ်န့ၣ် ဟဲလီၤတုၤမ့ၢ်ဖဲန့ၣ်ဘျီန့ၣ် ဟဲလီၤထုးထီၣ်ပှၤကူပှၤကညီသ့ၣ်တဖၣ်န့ၣ်နၤဧၢ, မၤဒၢမၤလီၤပှၤညီဖဲန့ၣ်ဆၢကတီၢ်န့ၣ် တံၤသၣ်လူၤန့ၣ် ပလဲၤဃီၤသးဖြါနီၤ, လၢပလဲၤဃီၤသးဖြါ စီၤဘှံးန့ၣ် တခွ့ဃီၤဖြါန့ၣ် ဖီၣ်ဒီးပၢ်ပျၢ်အူတခိၣ်န့ၣ်ဒီး ဟံးထီၣ်ပၢ်ပျၢ်အူအဆၣ်နီၤ, လၢဟံးထီၣ်ပၢ်ပျၢ်အူအဆၣ်နာ်က့ တၢ်တဲလၢတံၤသၣ်လူၤန့ၣ်ချ့နၤဧၢ, တံၤသၣ်လူၤန့ၣ်နီၤ ဒီးပလဲၤဃီၤသးဖြါ စံၣ်လီၤညါလၢကၢၢ်ပူၤန့ၣ် ရူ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 နီၤ, လၢအဝဲစံၣ်လီၤလၢကၢၢ်ပူၤန့ၣ်နီၤ ပှၢ်ဖုခီၣ်တဒူၣ်လူၤလၢတံၤသၣ်လူၤနၤဧၢ တဘျီန့ၣ် ဒီးဘၣ်မနုၤဃိလဲၣ်န့ၣ်, ဖုခီၣ်သ့ၣ်တဖၣ်လူၤတံၤသၣ်လူၤလဲၣ်နီၤ ပှၤကွၢ်န့ၣ် တံၤသၣ်လူၤတံၤသၣ်လူၤန့ၣ် မၤသးလီၤဆီအံၤနီၤ, လီၤဂာ်လၢသရၣ်သရၣ်လိၤလိၤဘၣ်လိၤလိၤအဃိန့ၣ်, ပှၤဆိကမိၣ်လၢပှၤတဂၤဒုးမ့ၢ်ပှၤကူၣ်ဘၣ်ကူၣ်သ့နီၤ, ဖုခီၣ်သ့ၣ်တဖၣ်ဆိကမိၣ်လၢကဲပှၤကူၣ်ဘၣ်ကူၣ်သ့ပှၤတဂၤလၢ အလီၤဆီအဃိန့ၣ်နီၤ ကဲနၢ်ကခိၣ်နၢ်တဂၤအဃိန့ၣ်န့ၣ်, ဖုခီၣ်သ့ၣ်တဖၣ်လူၤလံလူၤဂီၤလံနၤဧၢ, ဖဲန့ၣ်ဘျီန့ၣ် မ့ၢ်ဘၣ်တဲတံၤသၣ်လူၤန့ၣ် ဒီးခွ့လီၤလၢကၢၢ်ပူၤန့ၣ်နီၤ ပှၤလူၤလီၤလံ, လၢပှၤလူၤလၢမ့ၢ်လၢစီၤဘှံးဒ်န့ၣ် လၢတၢ်ကပၤ ဖီၣ်ဒီးပျၢ်အူတခိၣ်န့ၣ်နီၤ အပၢ်ပျၢ်အူတခိၣ်န့ၣ် ဖီၣ်ထီၣ်ပျၢ်အူန့ၣ်နီၤ ဆွံနုာ်ဝဲဒၣ်ပျၢ်အူဆၣ်န့ၣ် ဆွံနုာ်ဝဲဒၣ် တဘိဝံၤတဘိတဘိတဘိဆွံနုာ်ဃာ်န့ၣ်, အူထွံန့ၣ်တဲဝဲဒၣ်, ပှၤ ဘၣ်တတီၢ်ဖုခီၣ်ကိာ်ဘိန့ၣ် ကဲးဘိဆီ, အူဒီးထွံ, ဖုခီၣ်တဂၤဒီးကိာ်ဘိကဲးဘိဆီ, ဝ့ၢ်တကၠိဖိန့ၣ်နီၤ ဖုခီၣ်သ့ၣ်တဖၣ်န့ၣ် ထုးထီၣ်ကိာ်ဘိလၢပျၢ်ဆၣ်ဒီးန့ၣ်, ထုးထီၣ်ထံဂီၤဒီးရ့လီၤတဂၤ, လၢထုးထီၣ်တဂၤဒီးရ့လီၤတဂၤ ထုးထီၣ်ကိာ်ဘိဒီးရ့လီၤတဂၤ, ဖဲန့ၣ်နီၤ, တၢ်တဲဝဲဒၣ်လၢစီၤဘှံးန့ၣ် အူပသ့ပျၢ်အူဖဲန့ၣ်န့ၣ် အပၢ်ပျၢ်အူကျးဘိၣ်ကလၢၤဃၣ်ဃၣ်နီၤ. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ ဖုခီၣ်ဖဲန့ၣ်တဖှဲးန့ၣ် တၢ်မ့ၢ်ဘၣ်တဲတၢ် တုၤမ့ၢ်လၢစီၤဘှံးအူဒီးပျၢ်အူဖဲန့ၣ်နီၤ ရ့လီၤညါတဂၤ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 နီၤ, တၢ်စုၣ်ထီၣ်ဒီး စီၤဘှံးတဲဒီးပှၤဒူဖိသဝီဖိသ့ၣ် သုအီပီသံဧါ တဲဝဲဒၣ်, သုတဒူၣ်န့ၣ်သုအီပီဧါ, တီသံမး တီသံဟံးအကျိန့ၣ်, ပှၢ်ဖဲန့ၣ်ဘျီဒုး တၢ်လၢပျၢ်အူရၢၢ်န့ၣ်နီၤ တၢ်တဲဝဲဒၣ်လၢတံၤသၣ်လူၤန့ၣ် အမၤဒီးတၢ်စုၣ်နီၤ, မၤဒီး အဝဲကသံၣ်စုၣ်အဃိန့ၣ် မၤဒီးတၢ်စုၣ်တၢ်ပျၢ်အဃိန့ၣ်နီၤ, မ့ၢ်ဂုၢ်သီစုၣ်ဧါ မတၤစုၣ်ဧါနီၤ မၤဃုာ်ဝဲဒၣ်တၢ်စုၣ်တၢ်ပျၢ်လၢအအၢအသီအဃိန့ၣ် တၢ်တဲဝဲဒၣ်န့ၣ် ဖုခီၣ်ရၢၢ်န့ၣ် ဘၣ်ဒီးတၢ်စုၣ်တၢ်ပျၢ်န့ၣ် ဆိထီၣ်ကနီၤထီၣ် ခးတဘှဲလီၤ ခိၣ်တဘှဲလီၤ သံတဂၤတဂၤနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် တီသံလီၤထးထးဟံးဝဲဒၣ်ကျိဝၢ်န့ၣ်လီၤ. ဖဲန့ၣ်လီၤဒုး တံၤသၣ်လူၤဒုး အဝဲစံၣ်လံနၤဧၢ, စံၣ်စံၣ်လီၤန့ၣ်နီၤ တၢ်လၢတံၤသၣ်လူၤန့ၣ်နီၤ အဝဲနၢၤပှၢ်နီၤ, စံၣ်လၢပှၢ်ပူၤန့ၣ် စံၣ်တရံး စံၣ်တခွီ စံၣ်တရံး စံၣ်တခွီ စံၣ်တခွ့ထီၣ်ကၢၢ်ဖိကၢၢ်လၢ် ပှၤခးဒီးကျိန့ၣ်, ပှၤခးတၢ်တၢ်ရဲၣ်ဖၢနၢ် နခးတထံၣ် နဘၣ်ဆဲးထီၣ်တထံၣ်ဧါ, ပှၤလူၤခးတချုးဒီး အဝဲတၢၤတပှၢ်တၢၢ်လီၤမၢ်ပ့ၢ်နီၤ. ဖဲန့ၣ်ဘျီဒုး တံၤသၣ်လူၤဒုး တုၤမ့ၢ်လၢတလၢမးန့ၣ် အဝဲကဟဲက့ၤစံၣ်တၢ်ရ့ကဒါအခိၣ်န့ၣ်, ဟဲက့ၤစံၣ်ဒၣ်လၢအဖိခွါစီၤဘှံးအိၣ်န့ၣ် တဲဒၣ်, ဟဲက့ၤကိးဝဲဒၣ်ဖိခွါ ဖိခွါ, ဖးဘှံး စီၤဘှံး, စီၤဘှံးမဲ, စီၤဘှံးပှၤ စီၤဘှံးမဲ, ယဲ နပၢ်လံ, ပှၤဝဲန့ၣ်, တုၤမ့ၢ်လၢတံၤသၣ်လူၤဟဲက့ၤကိးက့ၤအဖိခွါလီၤန့ၣ်နီၤ အဝဲအဟဲက့ၤထီၣ်ဃဲအဖိခွါန့ၣ်, အပၢ်တဲ, ဖိခွါ, ဒီး ဖုခီၣ်ဖဲန့ၣ် ခံဂၤသၢဂၤ ယကွၢ်လီၤတီၢ်မး, အလၢလီၤတီၢ်ဝဲသုပၢ်လိၣ်နဆိကမိၣ်ဆံးနဖိခွါန့ၣ် နဖိခွါအူဒီးပျၢ်အူန့ၣ်ပျၢ်အူယဲ မ့မ့ၢ်လၢပျၢ်အူလၢ နခးဝဲဒၣ်လၢယဆၣ်ဖိကီၢ်ဖိဒၣ်န့ၣ်ဒုး နပျၢ်ဝဲအဆၣ်ကျၢန့ၣ် ယတထုးထီၣ်ဧါ, ယထုးထီၣ်လီၤလၢနတဲယၤလီၤလၢ ပျၢ်အူလၢနကအူသံပှၤကူပှၤကညီဒၣ်န့ၣ်လီၤ. ယထုးထီၣ်နပျၢ်အူဆၣ်လၢနမၤစုၣ်လၢအအၢအၢဒၣ်န့ၣ်န့ၣ် ဖိခွါဧၢ ဘၣ်မဲလီၤ တဲဝဲဒၣ်ဖိခွါ, ပှၢ်နၤအံၤနတိၢ်နီၣ်တၢ်ဖးသ့ၣ်ညါနီၤ ပၢ်တဲ, နဖးဖျဲးယၤမုၢ် နကွၢ်နီၣ်ဖးဘၣ်ညါမုၢ်, အဘၣ်ဝဲသ့ၣ်ပၢ်နသိၣ်လိပှၤတၢ်ပမၤလိတညါဒီး တၢ်နွံဘျီတုၤလၢပဒံၣ်ချံလီၤနွံဘျီဒၣ် ပနၢ်ပၢၢ်ဝဲသ့ၣ်, နကျိချံဒၣ်ဝဲ နပျၢ်အူအဆၣ်ဒီးပနၢၤလၢာ် ပသ့ၣ်ညါလၢာ်လံ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ တၢ်တဲလၢ အဝဲသရၣ်ဖိတံၢ်သၣ်လူန့ၣ်နီၤ, အဝဲဟးမၤဘျါပှၤညီဖဲန့ၣ်နီၤ, ဟးမၤဘျါပှၤညီဒီး တၢ်တဲ တၢ်နကဲသရၣ်နာ်က့သ့ၣ် နသံသ့လီၤနၤဧၢ, နဆိးက့နသံသ့လီၤနီၤ. တၢ်တဲတံၢ်သၣ်လူန့ၣ် ဘၣ်တနံၤန့ၣ်နီၤ အဝဲန့ၣ် တၢ်တဲအဖိခွါန့ၣ် ဖိခွါဧၢ တၢ်နံၤညါဒုး ယမၤတပ့ၢ်ယၤဘၣ်နၤ, ယလီၢ်ကီကသံၣ်တခါတဲဝဲဒၣ်, ယလီၢ်ကီကသံၣ်ဂံၢ်ဝၣ်ကဲတခါန့ၣ်ဒုး နကျၢၤနကျၢၤယၤတဘၣ်နၤ က့ၤလဲၤဃုန့ၢ်ကွၢ်ပၢ်တဲဝဲဒၣ်. တၢ်နံၤညါဒုး ပၢ်ဟးပၢ်ထီၣ်ကစၢၢ်ပၢ်မၤတပ့ၢ်လၢၤလဲၣ်. ဒီးတၢ်တဟါန့ၣ်နီၤ အဝဲသ့ၣ်သ့ဘၣ်ဘၣ်န့ၣ်နီၤ တံၢ်သၣ်လူဒီးန့ၣ် အဝဲန့ၣ် အမၢဖိခွါလီၤဒီး ဖိခွါလဲၤဃုန့ၢ်န့ၣ် ဖိခွါလဲၤဃုန့ၢ်အီၤဘၣ်လံ အဝဲဟဲက့ၤ အဖိခွါဟဲက့ၤတုၤနီၤ, အဖိခွါဟဲက့ၤတုၤလီၤဒီး အဖိခွါတဲအီၤဒီး ပၢ်ဒီး တမ့ၢ်ဘၣ်နတဲယၤလဲၤဃုနၤကသံၣ်န့ၣ် ယလဲၤဃုနၤဘၣ်လံ. အဃိန့ၣ် အတဲဖိခွါဧၢ, တၢ် ဖဲမနၤကန့ၣ် ပၢ်မံမီၢ်တၢ်တမံၤနီၤ, ပၢ်မံမီၢ်ဝဲဒၣ်လၢ ပၢ်အဖါတံၢ်ဒီးဟဲက့ၤကိးက့ၤပၢ်နီၤ တဲဝဲဒၣ်. ပၢ်မံမီၢ်လၢပၢ်အဖါတံၢ်ဒီးဟဲက့ၤကိးက့ၤပၢ်ဒီး ပၢ်က့ၤပိာ်ညီဖါတံၢ်ဒီးန့ၣ်ခံန့ၣ် တဲဝဲဒၣ်. သးမံမီၢ်လၢသးက့ၤပိာ်သးဖါတံၢ်ဒီးန့ၣ်ခံဒီး သးကွၢ်တၢ်လီၢ်တၢ်ကျဲလံန့ၣ် ပာ်ဟံၣ်ကျးဒီးမုာ်တၢ်ဒုး အဃိန့ၣ်ဒီး တၢ်က့ၤကွဲသးဒီးသးက့ၤပိာ်ခံန့ၣ် သးက့ၤအိၣ်လၢနပာ်မုာ်ဒိၣ်မးအဃိန့ၣ် ဖဲန့ၣ်တကၠိၢ်ဖိဒီး အဝဲတဲဘျီဒီး တံၢ်သၣ်လူန့ၣ် ကွၢ်ထီၣ်ဖိခွါမ့ၢ်တဲဖိခွါဧၢ တဲဝဲဒၣ် ဆိကမိၣ်သးဒုးပၢ်ဒုးအိၣ်မူတန့ၢ်လၢၤဘၣ် ဘၣ်မနုၤအဃိလဲၣ်ဒၣ် ဖါတံၢ်န့ၣ် သးဖါတံၢ်န့ၣ် ဟဲက့ၤကိးက့ၤသးလံအဃိန့ၣ် ဒီးတၢ်သးက့ၤ သးဘၣ်က့ၤပိာ်ခံလီၤ တဲဝဲဒၣ်အဃိန့ၣ်ဒုး တလိၣ်လၢၤဘၣ် ကသံၣ်ကသီလၢပၢ်အဂီၢ်န့ၣ် ပၢ်တလီၤကီလၢၤဘၣ် တဲဝဲဒၣ် အဃိန့ၣ်န့ၣ် ဖဲန့ၣ်အဖိခွါစီၤဘှံးတဲအီၤဒီး ပၢ်ဒီးနဟးတဲပျုၢ်ထီၣ်ယၤန့ၣ်တဂ့ၤသု တဲဝဲဒၣ် ထီဘိဒီးနတဲမိၢ်ယၤ နတဲမိၢ်ယၤလၢနတဲ နထီၣ်နမီၢ်ဘၣ်မ့ၤနမီၢ်နထီၣ်ကစၢၢ်ပၢ်နွံလူမ့ၢ်ယၤနတဲ ဒီးခဲခဲဒီး နတဲဒီးလၢနမၤတပ့ၢ်လၢၤဘၣ် နက့ၤပိာ်နဖါတံၢ်ခံဒီးကၢ်လီၤနၤ ဒီးဖဲန့ၣ်ဘျီန့ၣ်ယၤနီၤ တၢ်တဲလၢတံၢ်သၣ်လူန့ၣ်နီၤ ကွၢ်ထီၣ်ဖိခွါမ့ၢ်တဲဖိခွါဧၢနီၤ တၢ်ဆၢကတီၢ်လၢပၢ်ကဘၣ်က့ၤဘျီဒီး ပၢ်ကဘၣ်က့ၤလီၤနီၤ ဒ်လဲၣ်ဂ့ၤဒ်လဲၣ်ဂ့ၤနာ်က့န့ၣ်နီၤ ပၢ်မ့ၢ်ကဲကသံၣ်သရၣ်ဖျဲးကသံၣ်သရၣ် ဘ့ဒီသရၣ်ဖျဲးဘ့ဒီသရၣ်န့ၣ် ပၢ်ဘၣ်က့ၤလီၤန့ၣ် အဆၢကတီၢ်ဘၣ်လံအဃိန့ၣ်နီၤ ပၢ်က့ၤလီၤ တဲဝဲဒၣ်. ဖဲန့ၣ်ဒီးတံၢ်သၣ်လူတဂၤန့ၣ်နီၤ တၢ်ဘံၣ်လီၤအမဲာ်ဒီး က့ၤသံဝဲဒၣ်န့ၣ်နီၤ လဲၤဝံအီၣ်ဝဲဒၣ်အံသၣ်န့ၣ် ဖဲမ့ၢ်ဒီးမ့ၢ်ဘၣ်တဲန့ၣ်ဒုးပှၤနီၤ စီၤဘှံးဒီးအဝဲန့ၣ် ကွၢ်လီၤပၢ်မဲာ်ဒီးဖီၣ်ဟုဒီးပၢ်ဒီးဟီၣ်ဝဲ ဟီၣ်ဘျီဒီးမၤဘၣ်ဒၣ် ဆိကမိၣ်ဝဲ တၢ်နဲၣ်ဒီးက့ၤဒီးနက့ၤယၤ ဒိၣ်ပိာ်ခွါအံၤ တဘၢဘၢန့ၣ် အဝဲခူၣ်လီၤပၢ်ဘၢဘၢတဘၢဘၢ အဝဲကၠီထီၣ်ဒီးပၢ်ပျၢ်အူန့ၣ် ကၠီထီၣ်ညါပၢ်ပျၢ်အူန့ၣ် ဘၣ်ဃးလၢဆၣ်ဖိကီၢ်ဖိအပျၢ်အူန့ၣ် ပာ်ဝဲတခါ ဘၣ်ဃးလၢ ကအူသံပှၤကူပှၤကညီနၤ ပျၢ်အူန့ၣ်နီၤ ကၠီထီၣ်ညါပၢ်ပျၢ်အူတကဒိၣ်န့ၣ် ကအိၣ်ညါဘီလၢ 100 200 300 ညါဒီး ဝံထီၣ်ညါတဝံန့ၣ်နီၤ ဒီးအဝဲပျၢ်အူမီ ပျၢ်အူမီဖိတမီန့ၣ် အဝဲကၠီဟးလီၤနီၤ. ဖဲန့ၣ်န့ၣ်ဟးန့ၣ်နီၤ ပှၢ်ပှၤန့ၣ် မၤထံၣ်ပှၤကူပှၤကညီ ဟးဟးဟးဖျိလၢပှၤကူပှၤကညီကျါတၢ်လီၢ်တတီၤ လဲၤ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 ဖျိလၢတၢ်လီၢ်တတီၤတတီၤယါန့ၣ်နီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ် အဝဲဟးန့ၣ် မ့ၢ်ထံၣ်ပှၤဖိဒံဖိသၣ်ဘၣ်ဆူးဘၣ်ဆါလိာ်ကိၢ်ယီၢ်အူန့ၣ်နီၤ တဲဝဲဒၣ်စီၤဘှံးတၢ်န့ၣ် အဝဲန့ၣ်ကျၢၤလီၤနီၤ. အဝဲန့ၣ် မၤန့ၢ်ဝဲဒၣ်ကသံၣ်ကသီဒီးဟးဒုးအီၣ်ပှၤဖိဒံဖိသၣ်န့ၣ် ပှၤဖိဒံဖိသၣ်ဘျါကွ့ၢ်ကွ့ၢ်နၤ. ဖဲန့ၣ်စီၤဘှံးတၢ်နာ်က့ ပှၤသ့ၣ်ညါထီၣ်အီၤယ့နၤဧၢ လၢကျီလၢကျါန့ၣ် ပှၤသ့ၣ်ညါ နာ်က့မ့မ့ၢ်လၢအပၢ်လၢသရၣ်တံၤသၣ်လူန့ၣ်ဒုး ပှၤသ့ၣ်ညါဒီဒူၣ်နၤ တဲဝဲဒၣ်. အဃိန့ၣ် မ့ၢ်ဘၣ်လၢစီၤဘှံးန့ၣ် အဝဲန့ၣ် ဟးမၤဘျါပှၤဖိဒံဖိသၣ်နီၤ. ဒီး မ့ၢ်ဘၣ်တဲက့ၤန့ၣ်နီၤ ပမ့ၢ်တဲကဒါလၢတဲဝဲဒၣ် လးမုၢ်ထူမုၢ်နီၤထူဖးပံၢ်ဘှဲသ့ၣ်တဖၣ်န့ၣ်ဒုးန့ၣ် အါလၢ ပှၤတဒူၣ်န့ၣ်ဒုးလဲၤလီၤလၢ ပျီပူၤလၢတၢ်လီၢ်တကပၤလံနၤဧၢ တဲဝဲဒၣ်လၢဖးပံၢ်ဘှဲန့ၣ် က့ၤလီၤလၢအသဝီလၢပၢၤထံးတၢ်လီၢ်န့ၣ် အဝဲက့ၤလီၤလၢတၢ်လီၢ်လၢအသဝီတၢ်လီၢ်လၢတဲဝဲစ့ဖးလဲၢ်တၢ်လီၢ်သဝီတကပၤန့ၣ် ဖဲန့ၣ်ဘျီဒုးအဝဲသ့ၣ်တဖၣ်န့ၣ် ဖးပံၢ်ဘှဲန့ၣ်က့ၤလီၤနီၤ က့ၤလၢကျဲန့ၣ် တိၢ်ကီၢ်ဒီးပှၤကူပှၤကညီပှၤဟးဒိးလ့ၣ်သ့ၣ်တဖၣ်အိၣ်ဒီဒူၣ်ယ့နၤဧၢ ဒီးလးမုၢ်ထူတဲအီၤဒီး ဒ့ခွါဖးပံၢ်ဘှဲ လ့ၣ်တပၤဒီးပှၤတဘၣ်ပျံၤဘၣ်ပျၢ်ညီတၢ်ဒိၣ်ဒိၣ်နးနးကျ့ၤကျ့ၤမးလၢလ့ၣ်တပၤ ဒီးဖးပံၢ်ဘှဲတဲဒီးကၠီလ့ၣ်ပၤဒုးပှၤပျံၤတၢ်ကိညၢ်ဒုးကိညၢ်ဝဲတစဲးန့ၣ် တၢ်ဘၣ်မနုၤဃိလဲၣ် လ့ၣ်တပၤန့ၣ် အါတက့ၢ်လၢအိၣ်လၢသဝီသူၣ်က့သးပှၢ်သ့ၣ်တဖၣ်မး တမံၤဂ့ၤတမံၤဂ့ၤနီၤ ပ ပှၤလဲၤခီဖျိဖုၣ်ခီၣ်သ့ၣ်တဖၣ်န့ၣ် ဟဲခီဖျိလၢသဝီသူၣ်က့သးပှၢ်ဝံၤမး, ပှၤလီၤပမ့ၢ်ဘၣ်မၤဒၢၣ်မၤလီၤဂ့ၤ ပှၤကူပှၤကညီ ပမ့ၢ်ဘၣ်မၤဒၢၣ်မၤလီၤဂ့ၤတၢ်တမံၤမံၤန့ၣ်, အဝဲန့ၣ် သဝီသးပှၢ်မ့ၢ်ဟ့ၣ်တၢ်ပျဲမး ပှၤမၤန့ၢ်မး. ဒီးဖဲန့ၣ်ဘျီန့ၣ်ယါနီၤ, တၢ်တဲလၢလးမုၢ်ထူန့ၣ်တဲ အိ ကန့ၣ်ခီဧါနၤ, မ့ၢ်ကန့ၣ်ခါဒုးဒီးကိညၢ်ဝဲန့ၣ် တဲဝဲဒၣ်ဒီး လ့ခါဒီးတဘၣ်ပျံၤဘၣ်ဖုးတၢ်တနးနးကျံၤကျံၤယါန့ၣ် ကိညၢ်ဒံးဝဲသုး. ဖဲဘျီဒုး အါ ဖးပံၢ်ဘှဲနာ်က့ ကွၢ်လီၤဝဲဒၣ်လးမုၢ်ထူမဲာ်တဲဝဲကၠီ, တကိညၢ်ယဘၣ်နၤဧၢ, သဝီသးပှၢ်မ့ၢ်ဘၣ်လၢသူၣ်အၢသးခံးဒုး နသံဝဲဒ်သိးယမိၢ်န့ၣ်မး ပှၤမၤနးနးကျံၤကျံၤလီၤ. တကးဒံးဘၣ်န့ၣ် နထံၣ်သဝီသးပှၢ်နာ်က့ ဖုၣ်ခီၣ်တနီၤနီၤ ပယီၤတနီၤနီၤ အသးတဂ့ၤဘၣ်နၤဧၢ, တအါနၢ်သဝီသူၣ်က့သးပှၢ်ဘၣ်ပှၤဒၣ်န့ၣ်, ဒီးတနီၤနီၤန့ၣ် မၤတၢ်ဖဲအသး လဲၤတၢ်ဖဲအသး, မၤဖဲအဲၣ်ဒိးအီၣ် မၤဖဲအဲၣ်ဒိးမၤန့ၣ် မၤဝဲဒၣ်လီၤ တဲဝဲဒၣ် တနီၤနီၤန့ၣ်နီၤ. ဒီးတနီၤနီၤန့ၣ်ဒုး ပာ်ကဲဒၣ်အိၣ်က့ၤနၤ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် ဖးပံၢ်ဘှဲဒီးလးမုၢ်ထူဒီးမုၣ်နီၤထူသၢဂၤ တဲသကိးတၢ်ဒီး ဝဲဒိးထီၣ်ဝဲဒၣ်ပှၤလ့ၣ်တခိၣ်န့ၣ်ယါနီၤ. လဲၤဒိးထီၣ်ပှၤလ့ၣ်တခိၣ်န့ၣ်ဘျီန့ၣ် လ့ၣ်ကစၢ်တၢ်တဲအီၤ နကလဲၤတုၤဖဲလဲၣ်နီၤ တဲန့ၣ် လ့ၣ်ကစၢ်န့ၣ်ကဲပှၤကညီအံၤလီၤနၤဧၢ. ဖဲန့ၣ်လးမုၢ်ထူတဲဒၣ် ကလဲၤလီၤဟးလၢတၢ်လီၢ်လၢသဝီလၢအဝဲ စံးဖးလဲၢ်သဝီတၢ်လီၢ်လံန့ၣ်တကပၤနၤဧၢ တဲဝဲ, လၢစံးဖးလဲၢ်ပျီဖးလဲၢ်ဖးန့ၣ် သဝီလၢန့ၣ်တကပၤန့ၣ်, ပှၤတဲလဲၤလီၤလၢန့ၣ်တကပၤတဂ့ၤ ပှၤလ့ၣ်ကစၢ်တၢ်န့ၣ်တဲအီၤ မ့ၢ်လၢန့ၣ်တကပၤဒုးလဲၤလီၤတဂ့ၤ. ဖုၣ်ခီၣ်လဲၤလဲၤတဲဝဲဒၣ် ပယီၤသ့ၣ်တဖၣ်န့ၣ် အၢသံလိၣ်သံမၤသံမၤဝီ ပှၤကူပှၤကညီ ပှၤစံၣ်မုၢ်စံၣ်ဖျိး ပှၤစံၣ်မှံဟးဖျိးလၢာ်လံတဲဝဲဒၣ်, ပှၤဟဲစံၣ်ထီၣ်လၢတကပၤဒီဒူၣ်စံၣ်ထီၣ်က့ၤလၢကစၢၢ်ခံကလိကျါတနီၤနီၤန့ၣ်, တနီၤနီၤဒုးတစံၣ်ဘၣ်အိၣ်က့ၤတဲဝဲဒၣ်. ဖးပံၢ်ဘှဲတဲဝဲဒၣ် န့ၣ်တလိၣ်ဘၣ် တၢ်န့ၣ်ဒုးပကဝၢ်လီၤထံၣ်နၤ. ဖဲဘျီန့ၣ်သၢဂၤန့ၣ် ဒိးထီၣ်ပှၤလ့ၣ်ဘျီန့ၣ်ဖျိးလီၤနၤဧၢ, တၢ်လၢဖးပံၢ်ဘှဲန့ၣ် အဝဲဒၣ် အိၣ်ဘၣ်လၢပၢၤထံးယါန့ၣ် ပှၤတၢ်မုၢ်တၢ်ထံးဒၣ်အီၣ်ညီနုၢ်နၤဧၢ. ပှၤန့ၣ်ဝၢ်လီၤလံတၢ်န့ၣ်ယါန့ၣ်, ဝၢ်လီၤလဲၤအီၣ်တၢ်ထံၣ်န့ၣ်, လဲၤအီၣ်တၢ်ထံၣ်န့ၣ်နီၤ, လဲၤအီၣ်တၢ်ထံၣ်န့ၣ် မ့ၢ်လၢလဲၤပှ့ၤအီၣ်ပှ့ၤအီၣ် လဲၤပှ့ၤအီၣ်ဘၣ်နၤဧၢ. ဖးပံၢ်ဘှဲန့ၣ် လဲၤဃ့အီၣ်ကျိၣ်မဲာ်ဝဲဒၣ်တန့ၢ်ဘၣ် ပှ့ၤပှၤညီလၢပှၤဟ့ၣ်ဘၣ်ဟ့ၣ်လီၤဟ့ၣ်လီၤနၤဧၢ. ဖးပံၢ်ဘှဲန့ၣ်နီၤ, တမ့ၢ်ပှၤကလံၤကလံၤဘၣ်နီၤ ပှၤပ့ၣ်လ့က့ၤလီၤပှၤန့ၣ်, လဲၤနဲၣ်တံၢ်ပှၤညီဒီးကျိဝံၤ ဃ့အီၣ်ပှၤတၢ်ထံၣ် ပှၤဒုးပှၤဘၣ်ဒုးအီၣ်ဟ့ၣ်လီၤနၤ, အဝဲဒၣ်န့ၣ်ပ့ၣ်လီၤ. ဖဲန့ၣ်ဘျီန့ၣ်နီၤ လးမုၢ်ထူန့ၣ်ဒုး အဝဲအီၣ်တၢ်ထံၣ်ဝံၤနၤဧၢ တဘျီန့ၣ် လးမုၢ်ထူန့ၣ် အီၣ်တၢ်ထံၣ်အီၣ်အီၣ်ပှၢ် ကလံၤထိအီၤဘှဲဘှဲမူထီၣ်က့ၤရ့က့ၤရ့ဝဲ အဝဲကဲးလံနၤဧၢ တဲဝဲဒၣ်. အကွၢ်လီၤဝဲဒၣ်ဖးပံၢ်ဘှဲမဲာ်တဲဝဲဒၣ် ဒ့ခွါ ကဲးလံတဘျီညါဒုး မၢလီၤနီၤ တဲဝဲဒၣ်. ဒီးအဝဲသ့ၣ်သၢဂၤန့ၣ်လဲၤလီၤနီၤ, လဲၤလီၤဘၣ်တနၤန့ၣ်နီၤ, လဲၤလီၤန့ၣ် မ့ၢ်ဘၣ်တဲက့ၤလီၤဘိကတုၤလၢဖးပံၢ်ဘှဲသဝီကပၤလံနီၤ, ဖဲတၢ်ဘၢၣ်စၢၤဖဲန့ၣ် သဝီဖးဒိၣ်ဒံးတဖျၢၣ်နၤဧၢ. ပှၤခိးလၢပှၤကိးဝဲဒၣ်လၢတခိးကျါသဝီန့ၣ်နီၤ တၢ်တီန့ၣ်, ပှၤကိးလၢတခိးကျါန့ၣ် တၢ်ဝဲဒၣ်တခိးဖးညါန့ၣ် တခိးထူၣ်လဲၤလဲၤတခိးကျါသဝီနီၤ. တၢ်ပၢၤထံးထီၣ်န့ၣ်ဒုး တၢ်တခိးထူၣ်ဖးညါန့ၣ် နကွၢ်ထံမူၤတရူးထူၣ်ဧါ တခိးထူၣ်ဧါ နကွၢ်ဟီလၢန့ၣ် ပှၤန့ၣ်ထီထူၣ်တၢ်ထူၣ်သ့ၣ်တဖၣ်န့ၣ် ဒီဒူၣ်နီၤ. ဒီးနကွၢ်စ့ပျီန့ၣ် ကျီၢ်ပနၢ်သ့ၣ်တဖၣ်န့ၣ် ဟးအီၣ်ဆၣ်လၢစ့ပျီဝဲန့ၣ် ပှၤစ့ပျီသ့ၣ်တဖၣ်န့ၣ် တခိးတဘ့ၣ်လဲၤတဘ့ၣ်လဲၤနီၤ. ဖဲန့ၣ်ဘျီဒုး ဖဲန့ၣ်အဝဲက့ၤတုၤလၢတခိးကျါ ဖဲလဲၤတုၤဖဲတခိးကျါသဝီန့ၣ်နီၤ, တၢ်တဲလၢဖးပံၢ်ဘှဲတဲဝဲဘၣ်လးမုၢ်ထူန့ၣ် တဲဝဲဒၣ် ကၠီ တဲဝဲဒၣ် တၢ်လီၢ်တတီၤယဲၢ် အါတက့ၢ်လၢပှၤအိၣ်ကျိၣ်အိၣ်စ့အိၣ်လီၤ တဲဝဲဒၣ်. တကးဒံးဘၣ်သဝီသးပှၢ်တဂၤန့ၣ် အိၣ်ဒီးဖိမုၣ်တဂၤ အမံၤလၢနီၢ်ကပၢၤဖီန့ၣ်, ပှၤ နီၢ်ကပၢၤဖီတဂၤန့ၣ် ဒုးဒိၣ်ပိာ်မုၣ်ဒုးလိၣ်နတဲဘၣ်ကၠီ တဲဝဲဒၣ်. သဝီတဖျၢၣ်ယဲၢ်တခိးကျါသဝီန့ၣ် တၢ်ဝဲန့ၣ် ပှၤကညီသဝီလီၤ ဘၣ်ဆၣ်သနာ်က့ အိၣ်ကၠီဝဲဒၣ်ဒီးပယီၤဒီးပှၤကညီနၤဧၢ. အဃိန့ၣ်ဖဲနီၤ ပှၤ ကၠီဧၢ တဲဝဲဒၣ် သဝီသးပှၢ်ဖိမုၣ်လၢနီၢ်ကပၢၤဖီတဂၤန့ၣ် ဒိၣ်ပိာ်မုၣ်ဂ့ၤနၤ, တကးဒံးဘၣ်န့ၣ်နီၤ ပှၤဟဲဃ့အီၣ်ဒီဒူၣ် နာ်က့တအဲၣ်ဝဲဘၣ် တဲဝဲဒၣ်. တကးဒံးဘၣ်န့ၣ်နီၤ ပှၤကျိၣ်မ့ၢ်တအိၣ်စ့မ့ၢ်တအိၣ်န့ၣ်နီၤ အပၢ်တအဲၣ်န့ၢ်ဝဲနီတဂၤဘၣ်. တကးဒံးဘၣ်သဝီတဖျၢၣ်န့ၣ်နီၤ တခိးကျါသဝီဝဲန့ၣ် အါတက့ၢ်လၢပှၤကျိၣ်မ့ၢ်အိၣ်စ့မ့ၢ်အိၣ်မး ပှၤဟဲအိၣ်န့ၢ်လီၤနၤဧၢ. နကွၢ်မးလၢပျီပူၤန့ၣ်နထံၣ်ဧါ, ကျီၢ်ပနၢ်ကသ့ၣ်သ့ၣ်တဖၣ်န့ၣ် ဒီဒူၣ်နထံၣ်ဘၣ်. လးမုၢ်ထူတဲဝဲဒၣ် ကိၢ်ရ့ၣ်ကၠီတဲ, ခဲမနၤကၢန့ၣ် ပမ့ၢ်သ့ၣ်ညါဘၣ်လၢပှၤသဝီတဖျၢၣ်လၢပှၤမ့ၢ်အိၣ်ဒီးကျိၣ်ဒီးစ့ ပှၤမ့ၢ်ထိးမ့ၢ်တီသဝီန့ၣ်ဘၣ်လီၤ. တလိၣ်နကိၢ်ဘၣ်ကၠီတဲ ခဲမနၤန့ၣ် နလီၢ်ကီၢ်မနုၤလဲၣ် တဲဝဲဒၣ်. ဖဲန့ၣ်ဘျီန့ၣ်ယါနီၤ ဖးပံၢ်ဘှဲဒီးကွၢ်လီၤဝဲဒၣ်လးမုၢ်ထူမဲာ် တဲဝဲဒၣ်ကၠီ, အလ လီၢ်ကီၢ်ဒုး လီၢ်ကီၢ်ဝဲဒုး လီၢ်ကီၢ်လၢနီၢ်ကပၢၤဖီ တဲဝဲဒၣ်. လီၢ်ကီၢ်လၢနီၢ်ကပၢၤဖီတဂၤန့ၣ်ဟီ မ့မ့ၢ်ယၤဒုး, မ့ၢ်လၢတၢ်ဂုၤတၢ်ဂၤဒုး လီၢ်ကီၢ်ဒုး လီၢ်ကီၢ်ယဲၢ်နာ်က့ဒုး လီၢ်ကီၢ်ဒိၣ်လၢနီၢ်ကပၢၤဖီတဂၤန့ၣ်န့ၣ် ဘၣ်မၤယလဲၣ်နီၤကၠီ. ဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢလးမုၢ်ထူန့ၣ် ကွၢ်လီၤဝဲဒၣ်ဖးပံၢ်ဘှဲမဲာ် တဲဝဲဒၣ်ဒ့ခွါနၤတဂၤအံၤ နမ့ၢ်ဟူးထီၣ်န့ၣ် နဟူးထီၣ်လၢနဆးကျးဒးယါန့ၣ်တဂ့ၤ တဲဝဲဒၣ်. ဟးဒၣ်အံၤန့ၣ် နဟးကမၤဂ့ၤဒီးပိာ်မုၣ်ပိာ်မၢၤမ့ၢ်ဘၣ်လီၤ, တၢ်အံၤဒုးတလိၤကျိၤလၢၤဘၣ်လဲၣ်ကၠီတဲ. အလလိၤကျိၤကၠီ တဲဝဲဒၣ်. နမၤန့ၢ်ယၤ မ့ၢ်န့ၢ်နီၢ်ကပၢၤဖီတဂၤဒုး ပှၤနၤ ဘၣ်ဂီၢ်ဝဲ. ဘၣ်ဂီၤလီၤကၠီတဲဝဲဒၣ်, မ့ၢ်န့ၢ်ဘၣ်နီၢ်ကပၢၤဖီန့ၣ်ဒုးဘၣ်လံ. အလါ လးမုၢ်ထူတဲဝဲဒၣ် ကၠီတဲ တၢ်ရဲၣ်န့ၣ် မ့ၢ်ဘၣ်ဃးကၠီမၤဃုနၢ်တကဲဘၣ်တဲဝဲဒၣ်, နကစၢ်မုၢ်လီၢ်ကီၢ်န့ၣ် နလဲၤဒၣ်န့ၣ်န့ၣ်တဲဝဲဒၣ်. ဖဲန့ၣ်ဘျီန့ၣ် မုၢ်နၤခီလံ, မုၢ်နၤခီလံနီၤ. ဘၣ်လၢပှၤမံမုာ်ဆၢကတီၢ်လံဧါ, ပှၤမံမုာ်ဆၢကတီၢ်လံဧါန့ၣ်, လးမုၢ်ထူဒုးခွဲးတံၢ်ဝဲဒၣ်မုၢ်နီၤထူန့ၣ် တဲဝဲဒၣ် ဒ့ခွါဧၢ, ကွၢ်ဟုၣ်န့ၢ်ယၤဝဲဒၣ် နဒ့ခွါဖးပံၢ်ဘှဲတဂၤဘၣ်တဲဝဲဒၣ်, ခဲကၢမုၢ်ခံမုၢ်နၤဒီး ကဟးစံၣ်တမှံစံၣ်ကၠီကျီ, ကဟးနၢ်စံၣ်နၢ်ကိၤတဲဝဲဒၣ်, ခဲကၢန့ၣ် တၢ်ကီတၢ်ခဲမ့ၢ်ကဲထီၣ်န့ၣ် တပ့ၢ်ဘၣ်တဲဝဲဒၣ်. အဝဲနသ့ၣ်ညါနကၠီဂ့ၢ်လီၤယၤတဲဝဲဒၣ်. ဒီးမုၢ်နီၤထူတဲအီၤ ကၠီ, မ့ၢ်ကန့ၣ်ဒုး ယကွၢ်ဟုၣ်တဘၣ်နီတမံၤဘၣ်, ဖးပံၢ်ဘှဲဒီးမံလံ, အဃိန့ၣ်ဒုး ယကွၢ်ဟုၣ်ဒၣ်ဝဲတဘျီဘၣ်. ဖးပံၢ်ဘှဲလၢတၢ်ကပၤန့ၣ် တဲဝဲဒၣ် ယမံဒီးယလဲၤကၠီ လၢထိၣ်မံသးတၢ်လီၤနၤဧၢ, ယတဲနၤ, နမ့ၢ်ဟဲက့ၤ နဟဲက့ၤကွဲန့ၢ်နီၢ်ကပၢၤဖီန့ၣ်အီၤ. ဖဲန့ၣ်ဘျီဒီး လးမုၢ်ထူတဲ သံထီၣ်, မံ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  သီၣ်လၢတဂ့ၤ မုၢ်ခံမုၢ်နၤလံ, ပှၤဘှ့ၣ်ပှၤဘှီၣ်လံန့ၣ် မံဝဲ. ဖဲန့ၣ်ဘျီန့ၣ် လးမုၢ်ထူန့ၣ်နီၤ ပိာ်ထီၣ်ကျဲန့ၣ်နီၤ ဖုလီၤတဂၤလီၤနီၤ. ဖုလီၤတဂၤန့ၣ် ကၠီနးဖးထီတဘ့ၣ်လၢအလိၤန့ၣ်နီၤ. မ့ၢ်အကျိဖုတကျီၢ်န့ၣ်ဒုး ပှၤဟ့ၣ်လီၤဝဲဒၣ်လၢဆူ တဲဝဲဒၣ်မုၢ်နီၤထူအိၣ်န့ၣ် တဲဝဲဒၣ် ဖီၣ်ဃာ်တံၢ်ဃာ်လီၤန့ၣ် အဝဲန့ၣ်ဖုလီၤလီၤနီၤ. လးမုၢ်ထူဒီးနးဖးထီတဘ့ၣ်န့ၣ် အဝံထီၣ်လၢအချၢဃံန့ၣ် ဝၢ်လီၤလံသဝီန့ၣ်, ဝၢ်လီၤဘျီန့ၣ်နီၤ ထီၣ်ပှၤဟံၣ်န့ၣ်နီၤ. ပှၢ်ပှၤတန့ၣ်ဒုး လိၣ်နစးဘၣ်နၤ ထီၣ်ပှၤဟံၣ်ဘျီန့ၣ်, မ့ၢ်တၢ်လၢ်လၢတၢ်ဟ့ၣ်သါတၢ်တကွဲးန့ၣ်ဒုး, ပှၢ်ပှၤတဲဝဲဒၣ်တၢ်တကွဲးန့ၣ်ဒုး, အဂ့ၤဒိၣ်န့ၢ်ဒံးလၢ ပှၤဆဲးသၣ်မံညီၤသူတဒ်ဒံးနီၤ. အဝဲတၢ်ဟုၣ်လၢတၢ်ဟ့ၣ်သါတကွဲးန့ၣ် တဲဝဲဝၢ်ထီၣ်ပှၤဟံၣ်န့ၣ်, ပှၤပၢ်တၢ်ဖိတၢ်လံၤအိၣ်ဖဲလဲၣ်န့ၣ် ပှၤပၢ်ထီၣ်ဖိတၢ်လံၤလၢ ဒ်သိးပှၤပၢ်ထူ ပှၤပၢ်စ့ ပှၤပၢ်ကျိၣ်ပၢ်စ့အလီၢ်န့ၣ်နီၤ, အိၣ်ဖဲလဲၣ်န့ၣ် အဝဲသ့ၣ်ညါဒၣ်ရဲလီၤ. လဲၤထီၣ်န့ၣ် ဟးဃုကွၢ်တၢ်တပျၢ်န့ၣ် ထံၣ်ဒီးဝၢ်ထီၣ်ဒီးဟံၣ်လီၤနီၤ. တဲဝဲဒၣ်တၢ်နၤန့ၣ် အဝဲ အဟးဟံးပသ့ပှၤထူပှၤစ့န့ၣ် တစှၤဘၣ်နၤဧၢ. ဟးဟံးပသ့ပှၤထူပှၤစ့န့ၣ် ဆွံန့ၢ်ဝဲဒၣ်ထၢၣ်ဖိတဖျၢၣ်န့ၣ် အပူၤဘိၣ်ကပှဲၤအီၤနီၤ. ဖဲန့ၣ်ဘျီဒုးမုၢ်ဆ့ၣ်ထီၣ်ဘျီန့ၣ်နီၤ, ပှၢ်တၢ်တဲဝဲဒၣ်လၢ အဝဲဖးပံၢ်ဘှဲန့ၣ်နီၤ, တုၤမ့ၢ်လၢလးမုၢ်ထူန့ၣ်နီၤ, ဟးဟုၣ်တၢ်ယၤန့ၣ် ဟးဟံးတၢ်ယၤန့ၣ် န့ၢ်ပှဲၤန့ၣ်ဘျီန့ၣ် ပှၢ်ဖးပံၢ်ဘှဲဒုးသးခုရၣ်နၤဧၢ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖးပံၢ်ဘှဲန့ၣ် တဲဘၣ်ဝဲဒၣ်လးမုၢ်ထူန့ၣ် တဲဝဲဒၣ်ကၠီဧၢ တဲဝဲဒၣ်, ယကလဲၤဟးနၤလၢနီၢ်ကပၢၤဖီဟံၣ်နီၤ တဲဝဲဒၣ်. ယဲပစ့အိၣ်ပထူအိၣ်ပကျိၣ်ယဲဒုး နလိၣ်နစးဝဲလဲၣ် ပလဲၤလီၤလၢနီၢ်ကပၢၤဖီဟံၣ်ဒုး ပဃ့အဲၣ်ပှၤဖိမုၣ်န့ၢ်ဧါသ့ တဲဝဲ. ပှၢ်ဖးပံၢ်ဘှဲတဲလးမုၢ်ထူန့ၣ်လီၤ, လးမုၢ်ထူဒီးတၢ်ပှၢ်ကနၣ်ဒီးတၢ်ဖိသၣ်တဂၤဒီး ယပုၢ်တဂၤဒီး တၢ်တဲယၤဒီးယုၢ်ယၤမ့ၢ်လဲၤကွၢ်ညီ ကွၢ်ကၠူၣ်ဒီးကွၢ်ညီက့ နီၢ်ကပၢၤဖီတၢ်မ့ၢ် ဒိၣ်ကီတၢ်မၤကီသးဒ်လဲၣ်နၤ. ဒီးအဝဲသ့ၣ်သၢဂၤန့ၣ် ပိာ်ထီၣ်လိာ်သးခံလဲၤဝဲဒၣ်ဆူ တဲဝဲဒၣ်သဝီသးပှၢ်န့ၣ်ဟံၣ်န့ၣ်, လၢနီၢ်ကပၢၤဖီပာ်ဟံၣ်လၢဖါတံၢ်သဝီသးပှၢ်န့ၣ်ဟံၣ်န့ၣ်, ဒီးအဝဲလဲၤဖဲန့ၣ်ဘျီန့ၣ်ယါနီၤ, တၢ်တဲသဝီသးပှၢ်တဂၤန့ၣ် နာ်က့ဒီး မၤယုၢ်လီၤနၤဧၢ, ခးတံာ်တ့ၢ်ဒီးမီၢ်ကျိတကျီၢ်န့ၣ်, ကွၢ်နၤမၤယုၢ်ကနၤ ဖဲန့ၣ်မ့ၢ်ဘၣ်တဲလၢဖးပံၢ်ဘှဲန့ၣ် အဝဲလဲၤပၢၢ်ထီၣ်ဒၣ်ရဲၣ်န့ၣ်နီၤ ပှၢ် နီၢ်ကပၢၤဖီကွၢ်တဘျီ, ဒီးဖးပံၢ်ဘှဲလဲၤတဲဒီး ဖါတံၢ်ဒီးနအီမီၢ်ကျိဒီကျိ နမီၢ်ကျိဟးနၢဆူၣ်တၢ်လံ တဲဝဲဒၣ်. ဒီးတၢ်တဲနီၢ်ကပၢၤဖီအပၢ်န့ၣ် တၢ်တဲအီၤ သဝီသးပှၢ်န့ၣ် တၢ်တဲအီၤ, ဒီးဖါတံၢ်ဒုးအီဝံၣ်လၢ မီၢ်ဒီးဘၣ်တဲဒီး ဘၣ်တဲညါသိးဒီး ဘၣ်မ့ၢ်လၢညါသိးလၢအဃဲၤလီၤနၤဧၢ, ညါသိးတဃဲၤအီၤဒီး ဖါတံၢ်အီတဝံၣ်ဒိၣ်ဒိၣ်ဘၣ်နၤ. ဘျီန့ၣ် တၢ်တဲလၢဖါပံၢ်ဘှဲန့ၣ် ထးခိၣ်ချ့လီၤဒီး ကွၢ်လီၤတၢ်ဖါတံၢ်သဝီသးပှၢ်မဲာ် တဲဝဲဒၣ် တံၢ်နၢ်ဟူဝဲဒၣ်လၢပှၤတဲနဖိမုၣ်န့ၣ် ပှၤဟဲဃ့အဲၣ်ဒီဒူၣ်နတအဲၣ်န့ၢ်အီၤဘၣ်ယၤ တဲဝဲဒၣ်. ယကဟဲဃ့အဲၣ်နဖိမုၣ်ထံၣ် တဲဝဲဒၣ်, နကဆိကမိၣ်ယၤလဲၣ်နၤ. ဖါတံၢ်သဝီသးပှၢ်တဲအီၤဒီး နဃ့အဲၣ်ဒီးနဃ့အဲၣ်န့ၣ် တဲဝဲဒၣ်, ယတမ့ၢ်ယဖိမုၣ်ဒီး ယဖိမုၣ်အိၣ်ဒံးကျီဒီး နလဲၤဃ့အဲၣ်မး နဃ့အဲၣ်မ့ၢ်န့ၢ်ဒီးသ့ၣ်ညါဝဲလဲၣ် တဲဝဲဒၣ်န့ၣ်ခါဒုး, နဃ့အဲၣ်မ့ၢ်န့ၢ်လံဒုး, တၢ်အၢၣ်လီၤအီလီၤဒုး တၢ်လၢယလိၣ်ဘၣ်ဒုး ယလီၢ်ကီဒၣ်န့ၣ်ဒုး နကဘၣ်ထုးထီၣ်ဝံၤမး, နအဲၣ်န့ၢ် တဲဝဲဒၣ်. ဖဲန့ၣ်ဘျီန့ၣ်ယၤနီၤ, တၢ်တဲလၢသဝီသးပှၢ်န့ၣ် တဲလီၤယၤန့ၣ်ဝံၤလီၤဒုး, ဖါပံၢ်ဘှဲန့ၣ် အဝဲဒၣ်န့ၣ်နီၤ, ကွၢ်ဝဲဒၣ် နီၢ်ကပၢၤဖီမဲာ် တဲဝဲဒၣ် ဒ့မုၣ်ဧၢ တဲဝဲဒၣ်, နပၢ်တဲယၤ ယဃ့အဲၣ်နၤမ့ၢ်န့ၢ်ဒုး တလိၣ်ဘၣ်ယၤ တဲဝဲဒၣ်, တၢ်လၢသးမိၣ်န့ၢ်ဘၣ်သးလီဘၣ်သးဒုး, အဝဲန့ၣ်ဒုးလၢယဂီၢ်ဒုး တၢ်ကိၢ်တၢ်ဂီၤတအိၣ်ဘၣ်နီၤ တဲဝဲဒၣ်န့ၣ်ဒုး တၢ်ရဲၣ်န့ၣ်ဒုး တၢ်ကိၢ်တၢ်ဂီၤတအိၣ်ဘၣ် တဲဝဲဒၣ်, အရ့ဒိၣ်လၢနဘၣ်အဲၣ်ယၤဘၣ်လီၤ တဲဝဲ. နီၢ်ကပၢၤဖီတဲအီၤဒီး, ဒီးနဲတဂၤ ယတထံၣ်ဘၣ်နၤနီၢ်ခဲနီၢ်ခီၣ်ဒီး နဟဲဃ့အဲၣ်လၢယၤတဘျီဃီယၤဒုး ယအဲၣ်နၤသ့ဝဲလဲၣ် တဲဝဲ. ယကဲပိာ်မုၣ်နၤအံၤ တမ့ၢ်ယကဲလၢပှၤပိာ်မုၣ်နါဆံၣ်နါစိၤလၢကဟးဒိးဆါလီၤသးယိယိဖိလၢကဟးဃုပှၤပိာ်တံၢ်ပိာ်ခွါလၢမလဲကၠူၣ်မလဲကဲန့ၣ် တမ့ၢ်ဘၣ်. ယလိၣ်ဘၣ်ပှၤပိာ်ခွါလၢအိၣ်ဒီးအကံၢ်အစီလၢအဂ့ၤလီၤနၤဧၢ, ယလိၣ်ဘၣ်ပှၤပိာ်ခွါလၢကအဲၣ်ယၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးလၢ တၢ်အဲၣ်တၢ်ကွံလၢအယိၤအတီအံၤနၤဧၢ, နဟဲဒၣ်ရဲၣ်တဘျီဃီလၢနကမၤဒုး ယဆိကမိၣ်ဘၣ်ဝဲလံ တဲဝဲဒၣ်. ဖဲဘျီန့ၣ်ယါ, နီၢ်ကပၢၤဖီအပၢ်န့ၣ်နီၤ, ကွၢ်လီၤဝဲဒၣ်ဖါတံၢ်ဘှဲမ့ၢ် တဲဝဲဒၣ် နစ့အိၣ်ဝဲဒၣ်ဆံးအါလဲၣ် တဲဝဲဒၣ်, နထူအိၣ်ဂီၢ်ပှဲၤဘိလဲၣ် တဲဝဲဒၣ်, နဟဲကးအံၤဖိမုၣ်န့ၣ်. ဖါတံၢ်ထူလိာ်တဲဝဲလဲၣ် တဲဝဲဒၣ် ထံထူဒၣ် ကွၢ်န့ၣ် လီၤကီ လီၤကီဘၣ်သးဖဲထူပှဲၤပျံၤလဲၣ် တဲဝဲဒၣ်, ဖဲထူပှဲၤဘၣ်ဒၣ်လဲၣ် လီၤကီပှဲၤပျံၤလဲၣ် တဲဝဲ. ပှ့ၢ်တဘျီညါန့ၣ် ဖါတံၢ်သဝီသးပှၢ်န့ၣ် ခိၣ်ကဖီထီၣ်ဟုးနၤဧၢ, အဝဲထုးဒီးမီကျိသွါ, မုၢ်ကဲန့ၣ် ပျးလီၤထံ တဲဝဲဒၣ်. ဖဲန့ၣ်ဘျီန့ၣ်နီၤ ဖါတံၢ်ဘှဲန့ၣ် ကွၢ်လီၤလၢမုၢ်ထူတဲဝဲဒၣ် ကၠီ, ကၠီဟဲမၤနထၢၣ်ဒံး, ဖါတံၢ်ဘှဲဘံၣ်ဆံးပျၢ်မဲာ်ကြဲးကြဲးကြဲးလၢလၢမုၢ်ထူအိၣ်န့ၣ် တဲဝဲဒၣ် ကၠီနဟဲကၠီနထၢၣ်ဒံး တဲဝဲဒၣ်. ဒီးလၢမုၢ်ထူတဲဒီး ဒ့ခွါဧၢ, နဟးမၤထီၣ်နသးယါတခါအံၤ ယယၤနတဘၣ်ဘၣ်အံၤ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 , နကွၢ်ကွၢ်ထံၣ်အံၤ. ဖဲန့ၣ်ဘျီနီၤ ဖါတံၢ်ဘှဲထုးဒီးပသ့ၣ်ဖဲထူကျါန့ၣ် ရဲၣ်လီၤသးတဘိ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 . ဖဲန့ၣ်ဘျီန့ၣ် နီၢ်ကပၢၤဖီပၢ်လၢသဝီသးပှၢ်တဲဝဲဒၣ် နတၢ်န့ၣ် ဖဲထူအတိာ်မ့ၢ်ဖဲထူအစံးလဲၣ် ဖိဒိၣ်ခွါသ့ၣ် တဲဝဲဒၣ် သုတၢ်န့ၣ်, ဖဲထူစံးဝဲသ့ ဖါတံၢ်ဘှဲတဲဝဲ, ဖဲထူအတိာ်ဝဲ ပတၢ်အိၣ်မူတစိၤ ပတၢ်ဟးဆဲးကွၢ်သးလၢဖဲထူအတိာ်နီတဘျီ ပမၤလၢဖဲထူအစံးလဲၣ်လဲၣ်လီၤဝဲဒၣ်အံၤ, မၤလၢဖဲထူအတိာ်ဒီးမၤဃုတကဲဝဲလံနၤ တဲဝဲ. ဒီးတၢ်တနံၤညါန့ၣ်နၤ, တုၤမ့ၢ်လၢနီၢ်ကပၢၤဖီပၢ်န့ၣ် ကိးမံဝဲဒၣ်ဖါတံၢ်ဘှဲဒီးလၢမုၢ်ထူဒီးမုၢ်နီၤထူနၤဧၢ ဖဲန့ၣ်, ဒီးအဝဲသ့ၣ်ဒီးမ့ၢ်ဘၣ်တဲနီၤ, အီၣ်မ့ၤဝဲဒၣ်လၢသဝီသးပှၢ်ဟံၣ်ဖဲန့ၣ်န့ၣ်, တၢ်သဝီသးပှၢ်နၤပှၤဒိၣ်ကျိၣ်ဒိၣ်စ့ယ့နၤဧၢ တစဲးနမှဲဒုး. ဒီးအဝဲသ့ၣ်ဟါလီၤခီန့ၣ် တဲသကိးတၢ်ဃဲဃဲဘျီန့ၣ် လၢဟံၣ်ခီၣ်ထံးန့ၣ်, ဃီသွါဟဲသီၣ်, ပှၤဟဲခီၣ်ဖံးသီၣ်ဖးဖး, ပှၤဟဲသီၣ်အိၣ်ဂၤ 10 ဂၤလၢတၢ်န့ၣ်, ဘျီဒီးပှၤဟဲထီၣ်လၢဟံၣ်ပူၤနၤဧၢ, ဟဲထီၣ်ဒီးပှၤဟဲထီၣ်ဒီးကျိဒီးဝၣ် ပှၤဟဲထီၣ်ဒီးယူမုၢ် uniform နၤဧၢ တၢ်န့ၣ်. ဘျီဒီးသဝီသးပှၢ်ဒီးဘၣ်လၤလံနၤဧၢ လၢပယီၤကျိာ်န့ၣ်, သဝီသးပှၢ်န့ၣ်လၤလၢပယီၤကျိာ်န့ၣ် ပှၤဆဲးတဲတၢ်မူနီၢ်အံၤနၤဧၢ. ဖဲဘျီဒီးပယီၤဟဲထီၣ်ဖဲန့ၣ် လွံၢ်ဂၤယဲၢ်ဂၤဒီးဖုခီၣ်ခံဂၤသၢဂၤဟဲထီၣ်နၤဧၢ, ဟဲထီၣ်လၢနီၢ်ကပၢၤဖီပၢ်ဟံၣ်ပူၤန့ၣ်, ဟဲထီၣ်ဖဲဘျီဒီးမ့ၢ်ဘၣ်တဲ, လၢမုၢ်ထူဒီးကွၢ်တဘျီ, မုၢ်နီၤထူကွၢ်ဟီတဘျီနီၤ. တၢ်တဲဝဲဒၣ်လၢ တဲဝဲဖါတံၢ်ဘှဲနၤ မဲာ်ချံကဲၤထီၣ်လံနၤဧၢ, သၢဂၤလွံၢ်ဂၤန့ၣ်ဒီးကွၢ်တၢ်တဘျီတဘျီ ပယီၤသံကွၢ်လံနၤဧၢ တဲဝဲဒၣ်. ပှၤဟဲမံသဝီသးပှၢ် ပှၤဟဲမံဖဲနဟံၣ်ကျါ မ့ၢ်မတၤသ့ၣ်တဖၣ်လံ တဲဝဲဒၣ် မ့ၢ်အဝဲသဘီဧါ မတၤဒုဧါ. သဝီသးပှၢ်တၢ်တဲအီၤ ပှၤဒူဖိသဝီဖိဖဲလီၤနၤဧၢ, အဝဲသ့ၣ်တဖၣ်ဒီး ဟဲဟးအိၣ်ကိးမုၣ်ဖိမၢၤဖိမုၣ် ဟဲအိၣ်ကိးမုၣ်ကနီၤအံၤနၤဧၢ, ဒီးဟါလီၤခီဒီး အိၣ်ဒီးယဖိမုၣ်တဂၤအဃိန့ၣ်, ပယီၤအကျါတဂၤန့ၣ် ပယီၤဟဲထီၣ်တဂၤန့ၣ် သူၣ်ဂဲၤနၤဧၢ, အီၣ်တၢ်ထံအီၣ်သ့းမူအံၤ ကယီကယီနၤဧၢ, သူၣ်ဂဲၤထီၣ်လံ တဲဝဲဒၣ် နဖိမုၣ်အိၣ်ဖဲလဲၣ် တဲဝဲ နဖိမုၣ်အိၣ်ဖဲလဲၣ် တဲဝဲ, နဖိမုၣ်မ့ၢ်အိၣ်ဒီး နဘၣ်ဟ့ၣ်လီၤလီၤသု တဲဝဲ, နတဟ့ၣ်လီၤဘၣ်ဒုးသ့ဝဲလဲၣ်. ဝဲနာ်က့ ပဟးလူၤဃုပှၤဖိမုၣ် ပဟးလူၤဃုပှၤဖိမုၣ်အံၤလီၤဒီး, ဟ့ၣ်လီၤ ဟ့ၣ်လီၤ. ဖဲန့ၣ် သဝီသးပှၢ်လၢနီၢ်ကပၢၤဖီပၢ်န့ၣ် တဲဝဲဒၣ် ဟ့, မၤန့ၣ်သ့ဝဲလဲၣ် တဲဝဲဒၣ်. ပှၤဟဲယဟံၣ်ကိးဂၤဒဲးန့ၣ် ပှၤပာ်ကဲယၤကိးဂၤဒဲးဒီး ယကဲလၢသဝီသးပှၢ်သယံညါဒီး, အါလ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 ါ, နတၢ်ပာ်ကဲတအိၣ်လံနၤ. ပယီၤန့ၣ်ပှံၢ်ထီၣ်နၤဧၢ, ပယီၤတဂၤန့ၣ်ပှံၢ်ထီၣ်ထုးထီၣ်ကျိခးညီထီၣ်သဝီသးပှၢ်တဘျီဃီနၤဧၢ. လၢခးဝဲဒၣ်သဝီသးပှၢ်လၢနီၢ်ကပၢၤဖီပၢ်ဒီး နီၢ်ကပၢၤဖီပၢ်န့ၣ် ပှံၢ်လီၤလဲၢ်နၤဧၢ ဖဲန့ၣ် လၢနီၢ်ကပၢၤဖီပၢ်ပှံၢ်လီၤလဲၢ်ဘျီဒီး ပှၤ ပယီၤန့ၣ် ဟဲဃီၤဆူနီၢ်ကပၢၤဖီပၢ်ဒီး ခးသံဝဲ ခးလီၤဝဲဒၣ်နီၢ်ကပၢၤဖီပၢ်ခိၣ်သၣ်ခံဖဲန့ၣ် ထီကနၤ. ဖဲန့ၣ်နီၢ်ကပၢၤဖီပၢ်သံဝဲဒၣ်န့ၣ်, ဖဲန့ၣ်ဒုးဖုခီၣ်ဒီးပယီၤသ့ၣ်တဖၣ်နၤဧၢ, ဒုးယၤဃီၤဂၤဖဲန့ၣ်န့ၣ် ဝၢ်လီၤလၢခါနၢၣ်ပူၤန့ၣ် တဝံထီၣ်ဝဲဒၣ်နီၢ်ကပၢၤဖီလံနီၤ ဖဲန့ၣ်ဒုး ဖဲန့ၣ်ဘျီန့ၣ်န့ၣ် ဖါတံၢ်ဘှဲဒုးန့ၣ် ပှၤ ကၠီတဲဝဲဒၣ်, ဖါတံၢ်ဘှဲန့ၣ် ကွၢ်လၢမုၢ်ထူတဲဒၣ် ကၠီအံၤ, ပှၤကလဲၤဖီၣ်ဆူ ယတၢ်ဟဲတီမုၢ်အသုတၢ်ဘျီညါ, ပှၤကလဲၤဖီၣ်ဆူယတၢ်ဟဲတီမုၢ်လီၤ, တဲမၤစၢၤဒုး လဲၤမၤစၢၤဒုးတဲဝဲ, ပှၤလၢမုၢ်ထူတဲဒၣ်, နလီၤကီနလဲၤမၤဒုးတဲဝဲ, နကွၢ်ဂ့ၤဒီး နလီၤကီနဃ့အဲၣ်ဒီး နလဲၤမၤစၢၤသု နကဲပိာ်ခွါတမ့ၢ်အီၤ, နကဲပိာ်ခွါတမ့ၢ်အီၤတဲဝဲ. မုၢ်နီၤထူလၢတၢ်ကပၤဒီး မုၢ်နီၤထူ ပလၢၢ်ထီၣ်အကျိဖုၣ်တကျီၢ်န့ၣ်လံနၤဧၢ, ပလၢၢ်ထီၣ်အဝဲကျိဖုၣ်တကျီၢ်ဃဲ နက့တုၤလၢ မုၢ်နီၤထူန့ၣ် ပလၢၢ်ထီၣ်ကျိဖုၣ်တကျီၢ်န့ၣ်ဃဲဘျီန့ၣ် လၢမုၢ်ထူနက့ဒုး လၢတၢ်ကပၤန့ၣ် အဘျးလီၤဝဲဒၣ်နးဖးထီတဘ့ၣ်န့ၣ်ဒုး အဝဲကွၢ်ထီၣ်နးဖးထီတဘ့ၣ်န့ၣ်ဃဲ မ့မ့ၢ်လၢဖါတံၢ်ဘှဲန့ၣ်နီၤ, အဝဲန့ၣ်ဒုးပှၤ ကိၢ်လိာ်ထီၣ်လံနၤဧၢနီၤ တဘျီန့ၣ်, ကွၢ်ဖါတံၢ်ဘှဲဒီးကွၢ်ဃီၤလၢ ဖုခီၣ်ဖဲခံဂၤသၢဂၤအိၣ်ဖဲတၢ်ကပၤန့ၣ် ဆၢထၢၣ်ကၠီဒီးကျိန့ၣ် အဝဲကွၢ်ဃဲ လၢမုၢ်ထူတဲဝဲဒၣ် ဖလီၤဖလီၤ, လၢမုၢ်ထူတဲဖလီၤဖလီၤဒီး လၢမုၢ်နီၤထူတဲ လၢမုၢ်ထူကွံာ်အီၤခိၣ်ကွဲး လါဟီတဲဝဲ လၢလါဟီန့ၣ်, ဖါတံၢ်ဘှဲနာ်က့တၢ်ညီဝဲလဲၣ် ဖါတံၢ်ဘှဲဒၣ်, ဖါတံၢ်ဘှဲကအဲၣ်ပှၤဖိမုၣ်ဒီး လၢန့ၣ် ဖါတံၢ်ဘှဲကွၢ်ပှၤမၤသံပှၤပၢ်န့ၣ် အဝဲကိၢ်လိာ်ထီၣ်က့လံနၤဧၢ တကၠိဖိန့ၣ်နီၤ, မုၢ်နီၤထူခွဲးလီၤဖဲန့ၣ် သီၣ်ဒါတထံၣ်ဖုခီၣ်ရံးလီၤတဂၤ, လးမုၢ်ထူဆဲးဖဲန့ၣ်ထံ လးမုၢ်ထူကျီတပျၢၤဖဲန့ၣ်တပျၢ်န့ၣ်နီၤ တဲဝဲဒၣ် လးမုၢ်ထူကျီဟံးဝဲဒၣ်ဒီးဖါပံၢ်ဘှဲနၢ်ဒၣ်လၢတၢ်ကပၤန့ၣ် အဝဲဟီၣ်ကနိတံၢ်ပှၤကညီတဂၤန့ၣ် အ့ၣ်ပသ့ၣ်ပှၤနါဒ့ အဝဲဖုၣ်ခီၣ်နါဒ့ခံန့ၣ် လၢန့ၣ်ဂၤနါဒ့ခံပီၢ်တခီန့ၣ် အကနိတံၢ်လံနၤ မ့မ့ၢ်လၢဖါပံၢ်ဘှဲဒီး ကနိတံၢ်လီၤ ကနိကနိကနိ ပှၤဖုၣ်ခီၣ်လၢအဝဲဒၣ်ကိးပသူလၢခါနၢၣ်တဒူၣ်ဟဲက့ၤတခွ့ထီၣ်နၤဧၢ လၢဖုၣ်ခီၣ်လၢခါပူၤတဒူၣ်ဟဲက့ၤတခွ့ထီၣ်ထံဃီန့ၣ် လးမုၢ်ထူဝၢ်လီၤကျီညါဆီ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 နၤ, တၢ်တဲလးမုၢ်ထူဒီး ပှၤခးတံၢ်အီၤဒီးကျိဘၣ်န့ၣ်သ့ၣ်တဘၣ်နီတမံၤဘၣ်နၤဧၢ, ပှၤခးပတံၢ်ပသ့ၣ်အချၢဃံဒီး rapper န့ၣ် တဲဝဲဒၣ်, ပှၤခးတံၢ်အချၢဃံဒီး rapper န့ၣ် အဆ့ကၤန့ၣ် ဖျိညါဖးလဲၢ်တကဝီၤန့ၣ် တဘၣ်နီတမံၤဘၣ်နၤ, ဖဲန့ၣ်အဝဲကျီသံပှၤညီဝံၤလီၤန့ၣ်လီၤ, ဖဲသဝီလၢ ဖဲဟံၣ်ဖးဒိၣ်ဖဲတဲဝဲဒၣ်ဖဲ အဝဲနီၢ်ကပၢၤဖီပာ်ဟံၣ်ပူၤန့ၣ်န့ၣ် နကွၢ်န့ၣ် ပှၤသံပှၤကၠိလဲၤလဲၤနီၤ, ဖဲန့ၣ်တၢ်တဲဝဲဒၣ်လၢနီၢ်ကပၢၤဖီပာ်န့ၣ်နီၤ, အဝဲဒၣ်န့ၣ် အဝဲသံဖဲန့ၣ်ယလီၤနီၤ, တဘျီန့ၣ်န့ၣ် တၢ်တဲနီၢ်ကပၢၤဖီန့ၣ်နီၤ အမိၢ်တအိၣ်ယံၤဘၣ်နၤဧၢဘၣ်န့ၣ်, အဝဲအမိၢ်န့ၣ်တအိၣ်ယံၤဘၣ်နီၤ, အဃိန့ၣ်ဒီး နီၢ်ကပၢၤဖီတဂၤန့ၣ် ပှၤဟဲဖီၣ်ဟုၣ်ကီးပာ်န့ၣ် ဟီၣ်လံနၤဧၢ, ဟီၣ်လံနၤဧၢ, တၢ်ကျိပိၢ်သီၣ်မတၤသီၣ်လၢၤဘၣ်ဒီး ဖဲသဝီတဖျၢၣ်နၤပူၤနာ်က့ တၢ်တဲဝဲဒၣ်လၢ ဖုၣ်ခီၣ်ပယီၤသ့ၣ်တဖၣ်န့ၣ် အိၣ်သဝီပူၤ အိၣ်တၢ်ကပီၤတၢ်ကပၤအံၤလီၤနၤဧၢ, ဖဲန့ၣ်တၢ်ပြူထီၣ်လံနၤဧၢ, တၢ်တဘျီညါတၢ်ပြူထီၣ်တမ့ၢ်တၢ်ပြူထီၣ်ယိမုၢ်ယိဖိလၢၤဘၣ်နၤဧၢ, တၢ်ပြူထီၣ်ဖးဒိၣ်လံနီၤ, တဘျီန့ၣ်ဒုး ဖါပံၢ်ဘှဲန့ၣ် ပှၤလဲၤကွၢ်နီၢ်ကပၢၤဖီန့ၣ် တဲဝဲဒၣ်ဒ့မုၣ်ပီထီၣ်ကၠီခံဒီးပကစံၣ်လီၤ, တစံၣ်ဘၣ်ဒီးနတပူၤဘၣ်ခဲကနံၣ် ပှၤကဖီၣ်ဆူၣ်ဖီၣ်ကၠီနၤ, ဖဲမုၢ်ကၢၢ်န့ၣ်ဒီး မ့တမ့ၢ်လၢယၤဘၣ်ဒုးန့ၣ် တဲဝဲဒၣ် နၤန့ၣ်ဒုး ပှၤဖီၣ်ဆူၣ်နၤပှၤဂၤပှဲၤန့ၣ်န့ၣ် နကိးကကဲဧါ တဲဝဲဒၣ်, ကံ နမ့ၢ်အဲၣ်ဒိးပီကၠီခံန့ၣ် ပီ နမ့ၢ်တအဲၣ်ဒိးပီဘၣ်ဒုး ကၠီကပာ်တံၢ်နၤလီၤ. အိ နီၢ်ကပၢၤဖီတဲဝဲဒၣ် ယပၢ်လၢ သံလံယါဒုး ယကအိၣ်ဖဲလီၤ တဲဝဲဒၣ် ယတစံၣ်ပီနခံဘၣ်, အံၤဟံ နီၢ်ကပၢၤဖီတဲထီၣ်တၢ်ကန့ၣ်ထံကီးနၤ ဖါပံၢ်ဘှဲ ဟ့ လးမုၢ်ထူတဲ ဒ်အီၤဒ်အီၤဒ်အီၤတဲဝဲ, မုၢ်နီၤထူတဲ ဒ်အီၤ ဖါပံၢ်ဘှဲ ဒ်အဲၣ်ဒ်ခွါ, အလၢတဘၢဘၢန့ၣ် ဖါပံၢ်ဘှဲဆဲးဆိဒီးဂံၢ်နၤ ဖါပံၢ်ဘှဲဖီၣ်ဒီးနီၢ်ကပၢၤဖီန့ၣ် တၢ်နီၢ်တၢ်လၢနီၢ်ကပၢၤဖီတၢ်န့ၣ် မၤသးဃဲဃဲဖိဘဲဘဲဖိလီၤအဲၣ်နီၤ တဲဝဲဒၣ် နံၤထီၣ်ထံကီးန့ၣ် ပှၤဆဲးလီၤတတီၤထံကီးန့ၣ် ပှၢ်နီၤကွၢ်န့ၣ်လီၤအဲၣ်တံၢ်နၤ ဖါပံၢ်ဘှဲ ယီၤထီၣ်နီၢ်ကပၢၤဖီန့ၣ် တၢ်တဲဖါပံၢ်ဘှဲန့ၣ် တမ့ၢ်ပှၤကလီကလီမနုၤ ဒိၣ်ပိာ်ခွါဖးဒိၣ်ဖးထီတဂၤအံၤနီၤ အိၣ်ဒီးဒုၣ်ဒီးဒ့အဃိန့ၣ်ဒၣ် တၢ်တဲဝဲလးမုၢ်ထူမုၢ်နီၤထူဒီးဖါပံၢ်ဘှဲသၢဂၤန့ၣ် အိၣ်န့ၣ် အိၣ်ဒီးပှၤဘၣ်ဒုဘၣ်ဒ့ၣ်ပှၤပိာ်တံၤပိာ်ခွါထီထီမီမီသၢဂၤဒဲးလီၤနီၤ. ဖါပံၢ်ဘှဲယီၤထီၣ်နီၢ်ကပၢၤဖီန့ၣ် ဖျိးသွါနၤဧၢ တဘျီန့ၣ် ဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲနီၤ အဝဲသ့ၣ်စံၣ်လၢသဝီဃၢၤနၤဧၢ, စးထီၣ်ဖဲန့ၣ် ပှၢ်ဖဲန့ၣ်တၢ်ပိၢ်သီၣ်လီၤန့ၣ်နီၤ ဖုၣ်ခီၣ်ပယီၤသ့ၣ်တဖၣ်န့ၣ် ဟဲလံနၤဧၢ ဒီးဆိဒီး ဒီးမ့ၢ်ဒၤမံဒၤဖီဒီးဆိသ့ၣ်တဖၣ်န့ၣ် ဟဲပၢၢ်ထီၣ်ကလၢ်နၤ, ဒီးဒၤမံဒၤဖီန့ၣ် ဝံၤ တဘျီညါဒုဒုန့ၣ်န့ၣ် တၢ်တဲဝဲဒၣ်လၢ ပှၤလဲၤထီၣ်ကွၢ်န့ၣ် ပှၤထံၣ်လၢပှၤသံဒ်ကန့ၣ် တဝီသးပှၢ် တကံတဝီသးပှၢ်န့ၣ်သံလံနၤဧၢ, တကးဒံးဘၣ်နာ်က့ဒီး ဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ်သံဘျီန့ၣ် ပှၤဖုၣ်ခီၣ်ပယီၤဒိၣ်န့ၣ် ခးတပျၢၤခးတပျီၤသ့ၣ်ကျိလၢသဝီပူၤန့ၣ် တဲဝဲဒၣ်ဖဲန့ၣ်ဘျီန့ၣ် အါ ထွံၣ်သ့ၣ်တဖၣ်န့ၣ်ဒုး မီၤတၢ်ဖးညါန့ၣ် ထိးသ့ၣ်တဖၣ်န့ၣ် စံၣ်တၢ်မှံစံၣ်ကၠီကျီၢ်တဲဝဲဒၣ်, ကျီၢ်ပနၢ်သ့ၣ်တဖၣ်န့ၣ် စံၣ်ကိးညီဘှီဘှီ, ပနၢ်သ့ၣ်တဖၣ်န့ၣ် ကိးညီအူဝါအူဝါန့ၣ် စံၣ်ဝ့စံၣ်ဂီၤနီၤ. ဖဲန့ၣ်ဘျီဒီး တၢ်ပြူထီၣ်လၢသဝီတဖျၢၣ်န့ၣ်ပူၤန့ၣ်ဒီး ဖဲန့ၣ်ဘျီန့ၣ် ဖါပံၢ်ဘှဲဒီး တဲဘၣ်လးမုၢ်ထူဒီး အမုၢ်နီၤထူန့ၣ် တၢ်ကၠီဧၢ တဲဝဲဒၣ်, အံၤ ယဲ လၢနဒ့ခွါဖံဘၣ်ခိၣ်နထံၣ်လီၤမ့ၢ်ညါအံၤ ယီၤလံ ယီၤလံ တဲဝဲဒၣ်, ယီၤလံ, နီၢ်ကပၢၤဖီဒဲလီၤ ဒဲဝဲဒၣ်အဝဲဖါပံၢ်ဘှဲခိၣ်ဖးဖးဒဲး, ယီၤလံ ယီၤလံဒီးဒ်လဲၣ် တဲဝဲဒၣ်, နယီၤယၤပျဲၢ် ယကစံၣ်လီၤလၢခီၣ်ဒ့, ဟု ကၠီနၤတဘျဲဒံးဘၣ် တဲဝဲ, ယီၤနၤတဘျဲဒံးဘၣ် ကၠီနၤတဘျဲဒံးဘၣ် စံၣ်ဒံးတဲဝဲ, ပှၤ တဘျီဒီးဖါပံၢ်ဘှဲ စံၣ်ချ့လီၤနၤဧၢ ဘၣ်န့ၣ် ကၠီဒီးပှၤဖိမုၣ်တဂၤန့ၣ် ပှၢ်တၢၢ်န့ၣ်နီၤ, တလၢလၢသဝီချၢဃံဘျီန့ၣ်နီၤ တၢ်တနၤန့ၣ် အဝဲသ့ၣ်မံအိၣ်ဘှံးဃဲနီၤ, ပှၢ်ဖဲန့ၣ်ဖါပံၢ်ဘှဲဒီး တဲဝဲဒၣ်နၤအံၤဒီး ဒ့မုၣ် တဲဝဲဒၣ်, နသဝီဒီးနလိၣ်နက့ၤလၢၤဘၣ် နက့ၤဒီး နမၤမ့ၢ်ပ့ၢ်ဒီး ကွၢ်လၢနက့ၤမ့ၢ်ဘူၣ်န့ၣ် ကွၢ်လၢနမၤမ့ၢ်ပ့ၢ်န့ၣ် တဲဝဲ, နီၢ်ကပၢၤဖီန့ၣ် တဲဝဲက့ၤတဘူၣ်လၢၤဘၣ် ကၠီတဲဝဲဒၣ်, ဝဲနစံၣ်ယီၤယၤခါဒၣ်, ပှၢ်ယမၤတပ့ၢ်လၢၤလၢယသူၣ်ကလီၤ ယကမီကလီၤ လၢယကလ့ၢ်ကလီၤ လၢယမၤတပ့ၢ်လၢၤဘၣ်ညါမ့ၢ်ဒီး တဲဝဲဒၣ်, အဃိန့ၣ် ပှၢ်နစံၣ်ယီၤသ့ၣ်ယၤမဟါခါ ယမၤတပ့ၢ်လၢၤ ယသူၣ်ဆါသးဆါလၢာ်ဒီး အလါဖါပံၢ်ဘှဲတဲ မ့ၢ်တစံၣ်ယီၤနၤဘၣ် နတဃိးထီၣ်နကၢထီၣ်နခံဒီး ဘၣ်ယီၤဝဲနၤဝဲန့ၣ် တၢ် ပအဲၣ်ဘၣ်နၤဒီး ပဘၣ်ယီၤဝဲနၤဝဲန့ၣ်ဒုး တဲဝဲ, နီၢ်ကပၢၤဖီတဲဘၣ်ဒီး မၤဘၣ် ဒီးနကွၢ်ယၤဂ့ၤဧါ တဲဝဲ, ဒီးယကွၢ်နၤတဂ့ၤဒီးဒ်လဲၣ် ယကွၢ်နၤဂ့ၤအဃိန့ၣ် ယလဲၤဃ့နၤလၢနပၢ်မဲာ်ညါမဟါကၢန့ၣ် နနီၣ်ဘၣ်ဘၣ်ဧါ တဲဝဲဒၣ်, နီၢ်ကပၢၤဖီတဲ ဒီးမၤဘၣ် နကွၢ်မ့ၢ်ဂ့ၤဒီးမၤ ယကပီၢ်နခံ တဲဝဲဒၣ် လးမုၢ်ထူဒီးနံၤထီၣ်မိၢ်လံ မိၢ်လံ, ဒီးမုၢ်နီၤထူနာ်က့နီၤ, နံၤထီၣ်မိၢ်လံ မိၢ်လံတဲ, အဝဲသ့ၣ်ခံဂၤန့ၣ်တတဲတၢ်နီတမံၤဘၣ်နီၤ, မ့ၢ်ဖါပံၢ်ဘှဲန့ၣ်နၤ တဲဆဲးကွၢ်လိာ်သးတဂၤလဲၣ်, တဲဒၣ်အံၤဒ့မုၣ်, နအဲၣ်ကၠီဂ့ၤ နတအဲၣ်ကၠီဂ့ၤဒုး, မ့ၢ်နၤဒုး နပီၢ်ကၠီခံလံဒုး နစံၣ်တပူၤလၢၤဘၣ်, ကၠီမုၢ်ဖီၣ်ဆူၣ်နၤခဲဒုး, ကၠီမုၢ်ဖီၣ်ဆူၣ်နၤခဲဒုး တမ့ၢ်လၢနစံၣ်တပူၤလၢၤဘၣ်. နီၢ်ကပၢၤဖီတဲအီၤ ကၠီတဲဝဲဒၣ်, တလိၣ်နဖီၣ်ဆူၣ်ယၤဘၣ် တဲဝဲဒၣ် နမ့ၢ်အဲၣ်ယၤန့ၣ် တလိၣ်ဘၣ်မး နမ့ၢ်အဲၣ်ယၤနီၢ်နီၢ်ကီၢ်ကီၢ်ဒုး ယကပီၢ်ဂ့ၤနခံလီၤနီၤ တဲဝဲဒၣ် ဘၣ်မနုၤလဲၣ် ယကက့ၤလၢယသဝီနာ်က့ ယက့ၤတဘူၣ်လၢၤဘၣ်. တကးဒံးဘၣ် ယပၢ်န့ၣ်တအိၣ်လၢၤဘၣ်နီၤ, ယပၢ်န့ၣ်ကဲသဝီသးပှၢ်တဂၤလၢပှၤပျံၤဘၣ်အီၤလီၤ ဖဲသဝီပူၤန့ၣ် ပှၤကညီဖိဧါ ပယီၤဖိကျါပျံၤဘၣ်အီၤလီၤ ဘၣ်ဆၣ်နာ်က့နီၤ မ့မ့ၢ်လၢဖုၣ်ခီၣ်လၢအသူၣ်တဂ့ၤသးတဝါဘၣ် ပယီၤလၢသူၣ်တဂ့ၤသးတဝါဘၣ် ကဲသုးသ့ၣ်တဖၣ်န့ၣ်ဒုး အဝဲသ့ၣ်တဖၣ်န့ၣ်ဒီး မ့ၢ်ဘၣ်တဲန့ၣ်နီၤ ယပၢ်သ့ၣ်တဖၣ်န့ၣ် ယပၢ်နာ်က့ဘၣ်ပျံၤဘၣ်ပှၤသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲဖးပံၣ်ဘှဲန့ၣ်နီၤ အဝဲဒုး ဒွးဒုးကက့ၤလီၤတုၤလၢအတၢ်လီၢ်လၢက့ဖးလဲၣ်သဝီတၢ်လီၢ်လံန့ၣ်တကပၤ, က့ၤဒုးဒ်လဲၣ်ဒ်လဲၣ် အဝဲအဲၣ်ဒိးက့ၤဒီးတုၤလၢသဝီလီၢ်လံၤလီၤနီၤ. ဒီးအဝဲန့ၣ်နီၤ ကွဲးထီၣ်ဒီးနီၢ်ကပၢၤဖီဒီးလးမုၢ်ထူဒီးမုၢ်နီၤထူသၢန့ၣ် ပိာ်လီၤသးခံလွံၢ်ဂၤလံတဘျီညါ အါထီၣ်တဂၤလံ. ပိာ်သးခံန့ၣ်ဖျိးလီၤလီၤနီၤ တၢ်တဘျီညါန့ၣ် လဲၤလီၤတုၤဝဲဒၣ်လၢက့ဖးလဲၣ်သဝီတၢ်လီၢ်န့ၣ်လီၤနီၤ. ဒီးလဲၤလီၤတုၤလၢက့ဖးလဲၣ်သဝီတၢ်လီၢ်ဖဲန့ၣ်ဘျီန့ၣ် ပှၢ်သဝီသးပှၢ်ဒီးဖဲန့ၣ်တဂၤနာ်က့ဒုး ပှၢ်ပှၤတဂၤန့ၣ်ဒုး လိၣ်နတဲဘၣ်နၤဧၢ, ပှၤပ့ၢ်လံးက့ၤ ပှၤဒူစဲးဃဲးနၤမ့ၢ်န့ၣ်ဂၤဒုး ဖဲန့ၣ်နီၤ ဖးပံၣ်ဘှဲက့ၤလီၤဖျါထီၣ်လၢသဝီတဘျီဃီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် တဲဘၣ်ဝဲဒၣ်လၢသဝီသးပှၢ်လၢတဲဝဲဒၣ် ပှၤဟဲက့ၤတဂၤ ပှၤဟဲက့ၤလီၤတဂၤန့ၣ် ပကွၢ်ဖျါလီၤဂာ်လၢဖးပံၣ်ဘှဲန့ၣ်လီၤ. ဒီးတၢ်တဲဝဲဒၣ်တုၤမ့ၢ်ဝဲဒၣ်လၢသဝီသးပှၢ်တဂၤန့ၣ်န့ၣ် နၢ်ဟူထီၣ်ဝဲတထံၣ်ဃီလၢဖးပံၣ်ဘှဲတထံၣ်ဃီန့ၣ်နီၤ အဝဲန့ၣ်သူၣ်ဒိၣ်သးဖျိးထီၣ်တဘျီဃီဒီး ဘၣ်ကိၢ်ဘၣ်ဂီၤဝဲဒၣ်နၤဧၢ, ဘၣ်ယိၣ်ထီၣ်လၢဖးပံၣ်ဘှဲန့ၣ် ကဟဲက့ၤကူၣ်သံအီၤန့ၣ်နီၤ. ဘၣ်မနုၤဃိလဲၣ်နီၤ တၢ်တဲဝဲဒၣ်လၢသဝီသးပှၢ်န့ၣ် အဝဲန့ၣ် မၤသံဝဲဒၣ်ဖးပံၣ်ဘှဲအမိၢ်ဒီးအပၢ်နီၤ. အဃိန့ၣ်န့ၣ် ခီဖျိလၢတၢ်ဂ့ၢ်ကန့ၣ်အဃိန့ၣ် သဝီသးပှၢ်တဂၤဒုးပှ့ၤတၢ်တဘျီဃီန့ၣ်နီၤ အဝဲန့ၣ် တဲဘၣ် အခံအပှၤသဝီဖိလၢအအဲၣ်ဝဲဒိၣ်သ့ၣ်တဖၣ်န့ၣ် တဲဝဲဒၣ်လူၤဃုန့ၢ်သးတဲဝဲဒၣ်, လူၤဃုန့ၢ်သး, လူၤဃုန့ၢ်သးန့ၣ် တလိၣ်လၢတဘၣ်ဖီၣ်တံၢ်မၤသံအီၤတဘျီဃီတဂ့ၤ တဲဝဲဒၣ် ပျဲမံအီၤပျဲဒုးအီၤလၢတၢ်အီၣ်ဝံၣ်ဝံၣ်ဆၢဆၢလီၤန့ၣ် ပျဲမံအီၤဂ့ၤဂ့ၤဝါဝါတဲဝဲဒၣ်. ဝံၤလီၤန့ၣ် မုၢ်နၤခီန့ၣ် ပှၤဂၤလၢဝဲတံၢ်လီၤဒီး ပကမၤသံအီၤဟးပှဲၤဂၤလီၤ ဘၣ်တဲ သဝီသးပှၢ်န့ၣ် အဝဲသ့ၣ်တဖၣ်ဟးပှဲၤဂၤလီၤ. ဖဲန့ၣ်တဲဝဲဟးလွံၢ်ဂၤနၤဧၢ, ဟးပိာ်ခွါသၢဂၤဒီးပိာ်မုၣ်တဂၤတဲဝဲဒၣ်. ဖဲန့ၣ်ဘျီဒုးသဝီသးပှၢ်တဲ ပျဲဒုးအီၣ်ဒၣ်ဝံၣ်ဝံၣ်ဆၢဆၢတဲဝဲဒၣ်, ဒုးအီၣ်ဒီးဆီမုၢ်ဆီညၣ်န့ၣ် ဖီန့ၢ်တၢ်အီၣ်ဝံၣ်ဝံၣ်ဆၢဆၢအီၣ်ဒၣ်ဝဲတဲဝဲဒၣ်. ခဲမုၢ်နၤခီန့ၣ် ပကဝဲတံၢ်လီၤဒီး ပကခးသံဝဲကိးဂၤဒဲးတဲဝဲဒၣ်. ဖဲန့ၣ်ဘျီန့ၣ်ယၤနီၤ တၢ်တဲလၢဖးပံၣ်ဘှဲန့ၣ်ဒီး အဝဲက့ၤထီၣ်လၢပှၤဟံၣ်တဖျၢၣ်န့ၣ်ဒီး ပှၤ အဝဲသ့ၣ်ညါညီနုၢ်ဟ့ၣ်လီၤနၤဧၢ တၢ်အကစၢ်သဝီဒီး အကစၢ်သဝီဒီး အဝဲသ့ၣ်ညါညီနုၢ်လီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဒီးထံၣ်အီၤဒီးတနီၤဒီး သူၣ်အိၣ်သးအိၣ်သူၣ်ကညီၤသးကညီၤဒီး အဲၣ်ဘၣ်အီၤက့နီၤ. ဒီးဘၣ်ဆၣ်သနာ်က့နီၤ တဲဝဲလၢအကျါ သဝီအဝဲဟံၣ်ဖိဃီဖိတဒူၣ်န့ၣ်ဒီး အဝဲဒၣ်မၤသကိးတၢ်ဒီးသဝီသးပှၢ်နၤဧၢ. အဝဲမၤသကိးတၢ်ဒီးသဝီသးပှၢ်လီၤဒီး အဝဲန့ၣ်ကိးမံဝဲဒၣ်ဖးပံၣ်ဘှဲန့ၣ် လဲၤဆီၣ်ဝဲသ့ရၣ်နၤဧၢ တဲဝဲဒၣ်. ဖိဒိၣ်ခွါဧၢ တဲဝဲဒၣ်, နဲဒၣ်အံၤတဒၣ် ပတထံၣ်ဘၣ်နၤဘၣ်ဖးယံာ်လံ, ဟဲအီၣ်မ့ၤဟဲအီၣ်ထံ ဟဲမံအိၣ်ကိးလၢမုၢ်ဂၢ်ဖါတံၢ်အံၤ တဲဝဲဒၣ်. လဲၤဆီၣ်ဝဲသ့ရၣ်နၤဧၢ. ဖဲန့ၣ်လီၤ ဖးပံၣ်ဘှဲဒီးသူၣ်လီၤသးလီၤဒီး လဲၤထီၣ်ဝဲဒၣ်လၢပှၤဟံၣ်တဖျၢၣ်န့ၣ်အပူၤန့ၣ် တဲဝဲဒၣ် လဲၤထီၣ်ဝဲဒၣ်ဃဲဘျီန့ၣ်နီၤ, မ့မ့ၢ်လၢမုၢ်နီၤထူဒီးလးမုၢ်ထူဒုန့ၣ်နီၤ ကွၢ်လီၤသးမဲာ်ခံဂၤန့ၣ် လံာ်ဝါလံာ်ဝါန့ၣ်နီၤ, တဲဝဲဒၣ်လၢဟံၣ်ကစၢ်သ့ၣ်တဖၣ်န့ၣ် တဲကသွံတဲကဖးတၢ်အါဒိၣ်မး. တၢ်တဲဖဲန့ၣ်မုၢ်နီၤထူန့ၣ်နီၤ အဝဲကွၢ်ထံအီၤလးမုၢ်ထူမဲာ်တဲဝဲ ကၠီဧၢ တဲဝဲ, ဟံၣ်ကစၢ်ဒုတဲကသွံတဲကဖးတၢ်ကဒၣ်လံ တဲဝဲ, တၢ်အံၤဒုဘၣ်ညီလဲၣ်နၤ ဖဲန့ၣ်ဘျီဒု ဖးပံၣ်ဘှဲနၤ အဝဲန့ၣ်ဒုတၢ်ဖးပံၣ်ဘှဲဒီးဖးပံၣ်ဘှဲအံၤလီၤနၤဧၢ, နာ်အီၣ်ပှၤကူပှၤကညီနၤဧၢ, တၢ်ဆိကမိၣ်ဝဲဒၣ်လၢအကစၢ်သဝီဒီး သဝီဖိယါန့ၣ်ဒု တၢ်အဲၣ်ဘၣ်အီၤ တၢ်အဲၣ်ဘၣ်အီၤကွံဘၣ်အီၤအဃိန့ၣ်ဧါသၢနီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်ယါနီၤ, မ့ၢ်ဘၣ်တဲလၢလးမုၢ်ထူန့ၣ်နီၤ, ဒီးမုၢ်နီၤထူခံဂၤန့ၣ် ကွၢ်လိာ်သးမ့ၢ်လံာ်ဝါလံာ်ဝါဖဲန့ၣ်တပျၢ်ဘျီဒီး ပှၢ် အဝဲသ့ၣ်တဖၣ်န့ၣ် ပှၤဖီဒုးအီၣ်ဆီညၣ်လၢဝံၣ်ဝံၣ်ဆၢဆၢနီၤ, ပှၤဖီဆီညၣ်ထိၣ်ဒ့ညၣ်ထိးညၣ် ပှၤဖီန့ၢ်တၢ်အီၣ်ဝံၣ်ဆၢဆၢနၤ. ဖဲန့ၣ်ဒု လးမုၢ်ထူန့ၣ် လၢမုၢ်နၤခီန့ၣ် ဟါလီၤခီလံ, ဟါလီၤခီကယီကယီလၢ ဘူးလီၤလၢ မုၢ်နၤခီ 8နၣ်ရံၣ် 9နၣ်ရံၣ်ကန့ၣ် ဆၢကတီၢ်ဘျီန့ၣ်နီၤ, လးမုၢ်ထူဒီးမုၢ်နီၤထူခံဂၤန့ၣ်ဒု ဝၢ်လီၤလၢဒၢးခီၣ်ထံးန့ၣ်, ဝၢ်လီၤလၢဒၢးခီၣ်ထံးခံဂၤန့ၣ် ထုးထီၣ်နးဖးထီတဂၤတဘ့ၣ်ဃဲကနၤ, မ့မ့ၢ်မုၢ်နီၤထူဒုတၢ်အဝဲ အဟံးဝဲဒၣ်လးမုၢ်ထူအကျိဖုၣ်လၢ ဖုၣ်ခီၣ်ကျိတကျီၢ်န့ၣ် ဖုၣ်ခီၣ်သုးခိၣ်ဖိကျိတကျီၢ်န့ၣ် အဝဲကၠီဃာ်မးမးလီၤအံၤနၤဧၢ လၢကျီၢ်န့ၣ် ဖဲန့ၣ်ဘျီန့ၣ်နီၤ, တၢ်တဲလၢလးမုၢ်ထူဒုအဝဲန့ၣ် အိၣ်ခိးဃၣ်ဃဲနီၤ လၢတၢ်ကပၤန့ၣ် လၢပှၤထိးကပိာ်ကပၤန့ၣ် ခိးဃၣ်ဃဲ, မ့မ့ၢ်လၢမုၢ်နီၤထူန့ၣ် ခိးဃၣ်လၢပှၤဃီခီၣ်ထံးဖဲတၢ်ကပၤန့ၣ် အိၣ်ဒီးပှၤတ့ထီၣ် ဆီကပိာ်လီၢ်တခါန့ၣ်နီၤ အဝဲအိၣ်ခိးဃၣ်ဃဲနီၤ, အိၣ်ဃၣ်ဃဲ, ပှၢ်ပှၤခံဂၤန့ၣ်ဒု မ့ၢ်ဘၣ်တဲလၢ commando လၢကျီကျါဒု ခိၣ်ဖၢၣ်သူဒုးဖျိယံၤနၤဧၢ လၢကျီလၢကျါခံဂၤန့ၣ်န့ၣ်, မ့ၢ်ဖးပံၣ်ဘှဲဒီးနီၢ်ကပၢၤဖီခံဂၤန့ၣ်ဒုး လၢဟံၣ်ပူၤန့ၣ် တဲနံၤတၢ်နၤဧၢ, တဲနံၤတၢ်ဃဲဃဲ တဲနံၤတဲအ့တၢ်ခံဂၤန့ၣ် ဖီၣ်ဟုဖီၣ်လဲၤနၢမူနၢခဲးလိာ်သးနၤဧၢ, တၢ်နီၢ်ကပၢၤဖီနာ်က့ဒၣ် ဒီးဖးပံၣ်ဘှဲခံဂၤန့ၣ် ကွၢ်လိာ်သးဂ့ၤနၤဧၢ, ခံဂၤန့ၣ် တဲနံၤတဲအ့တၢ်ဃဲဃဲ ဖီၣ်ဟုဖီၣ်လဲၤလိာ်သး နၢမူနၢခံးလိာ်သးနၤဧၢ တကၠိဖိလံ ဖဲန့ၣ်ဘျီန့ၣ်, ပှၤဟံၣ်ကစၢ်ဒုးဟဲလီၤဃဲၤလၢဟံၣ်လီၢ်ခံဘၣ်နၤဧၢ, ဟံၣ်ကစၢ်န့ၣ်ဖုလီၤဃဲၤကနၤ, ကစုဒုဖိန့ၣ် တမၤကပီၤမ့ၣ်အူဖးဆါဘၣ်နီၤ, ဖဲမ့ၢ်လၢလးမုၢ်ထူဒီးမုၢ်နီၤထူဒုးခံဂၤန့ၣ် ဒုးကွၢ်စူၣ်ဃာ်ဃဲၤလံနၤဧၢ, သဝီ ပှၤဟံၣ်ကစၢ်တၢ်ဒုးကလဲၤဖျိဖျဲးနီၤ, လၢဟံၣ်ကစၢ်တၢ်န့ၣ် လီၤမၢ်တကၠိဖိန့ၣ်နီၤ, နကွၢ်ဆိသ့ၣ်တဖၣ်န့ၣ် ပိာ်ထီၣ်လံနၤဧၢ, ဒီးမ့ၣ်အူဒၣ်မံသ့ၣ်တဖၣ်န့ၣ် ကပိာ်ဒီဒူၣ်နီၤဖဲန့ၣ် ဖဲန့ၣ်ဘျီန့ၣ်ယါနီၤ, လးမုၢ်ထူဒုးကဲၤစံၣ်လီၤလၢဟံၣ်ပူၤတဘျီဃီန့ၣ် တဲဝဲဒၣ် ဖးပံၣ်ဘှဲန့ၣ်, ဒ့ခွါ, ဝဲဒ့ခွါ, နပလီၢ်သးတစဲးအီၤတဲဝဲ နမ့ၢ်တစံၣ်လီၤခဲဘၣ်ဒီး နတစံၣ်တပူၤလၢၤဘၣ်, လၢအဝဲတဲန့ၣ်တထံၣ်ဃီန့ၣ်နီၤ, လးမုၢ်ထူတခွ့လီၤကၠိ, တၢ်လးမုၢ်ထူတၢ်ပှၤန့ၣ် ဖျဲၣ်ချ့အဲၣ်ပှၤဟုၣ်တၢ်ဖိပလီၢ်လံၤ, ပှၤဟုၣ်တၢ်လီၢ်လံၤဖိယါန့ၣ်ဒၣ် အဝဲမၤရ့ဖျဲၣ်မး တခွ့လီၤကၠိန့ၣ်ကဒၢလီၤနီၤ တခွ့လီၤကၠိစံၣ်ခူသူၣ်သွါ, ဖဲန့ၣ်ဘျီဒုးမ့ၢ်ဘၣ်တဲလၢဖးပံၣ်ဘှဲန့ၣ် ဟိးထီၣ်လၢယလံနၤဧၢ, အတဲဘၣ်နီၢ်ကပၢၤဖီန့ၣ် ဒ့မုၣ်တဲဝဲစံၣ်လီၤ, တခွ့လီၤလီၤ တခွ့လီၤလီၤ သီၣ်ဒိၣ်ဒိၣ်တခွ့လီၤလီၤ, နီၢ်ကပၢၤဖီရၤဒီးဟိးထီၣ်ဒီးကးငါကးငါဒီးနၤဧၢ, မ့ၢ်ဝံထုးဒီးအထၢၣ် မ့ၢ်ထုးဒီးမုၢ်ထုးဒီးအနံၣ်ထုးဒီးအဆံၣ်, မ့ၢ် ကးငါထီၣ်ဖဲန့ၣ်လၢတကၠိဖိန့ၣ်လီၤလၢဖးပံၣ်ဘှဲလဲၤလီၤဖဲဃီတိၤခိၣ် ဟဲက့ၤလီၤဃီတိၤခိၣ်ဒီးတဲဝဲဒၣ်လၢန့ၣ်နီၤ တဝီသးပှၢ်မ့ၢ်ဂ့ၤဒီး ဖုခီၣ်ဒီးပယီၤဒူၣ်န့ၣ် ပၢၢ်ထီၣ်လံနၤဧၢ, ဘျီန့ၣ် တဝီသးပှၢ်န့ၣ် ပၢၢ်ထီၣ်လၢ ဖဲန့ၣ်ဟ့ တဝီသးပှၢ်တဲဒၣ် ဟ့ ဟ့ ဘဲသွါမလဲၣ် ဘဲသွါမလဲၣ် ဘဲသွါမလဲၣ်, ဝါ လၢပယီၤကျိာ်နၤဧၢ, ဖဲန့ၣ်ဒုးပှၢ်ဖးပံၣ်ဘှဲဒုး ဘဲသွါမလဲၣ်လၢန့ၣ် ဖးပံၣ်ဘှဲနာ်က့ဒၣ် တုၤမ့ၢ်လၢတဝီသးပှၢ်တၢ်နီၤ တုၤမ့ၢ်လၢအဝဲဒၣ်န့ၣ်နီၤ ဘၣ်တဲန့ၣ် အဲၣ်ဒိးမၤသံဝဲဒၣ်ဖးပံၣ်ဘှဲတဘျီဃီန့ၣ်လဲၣ်, ဖဲန့ၣ်ဘျီဒုးတၢ်ပှၢ်ဒီးနီၢ်ကပၢၤဖီနာ်က့လၢတၢ်ကပၤန့ၣ်နၤဧၢ, အဝဲဖီၣ်ဟဲစံၣ်ဖီၣ်ဃုတံၢ်ဝဲဒၣ်ဖးပံၣ်ဘှဲန့ၣ် တဝီသးပှၢ်ဟဲဒီးယူထုးလီၤလံ တဘျီန့ၣ်န့ၣ် တဝီသးပှၢ်ယူထုးလီၤဖးပံၣ်ဘှဲလီၤန့ၣ် ပှၢ်လၢယူထုးလီၤနီၤ ထူတံၢ်ယီၢ်တံၢ်ဝဲဒၣ် မၢဒၣ်ပှၤမၤဒၢၣ်ဝဲဒၣ်ဖးပံၣ်ဘှဲနၤဧၢ, ဖဲဘျီဒုးပှၢ်နီၢ်ကပၢၤဖီန့ၣ်လၢတၢ်ကပၤန့ၣ်နီၤ, အဝဲလဲၤလၢပှၤကျါပှၤထူတံၢ်ယီၢ်တံၢ်အီၤလီၤနၤဧၢ, လၢပှၤထူတံၢ်ယီၢ်တံၢ်ဖးပံၣ်ဘှဲဒီး ပှၤမၤဒၢၣ်မၤလီၤနီၢ်ကပၢၤဖီဖဲန့ၣ်ဆၢကတီၢ်န့ၣ်နီၤ လးမုၢ်ထူဒီး အဝဲမုၢ်နီၤထူခံဂၤန့ၣ် လၢတၢ်ကပၤန့ၣ်ဒုး ခွဲးတ့ၢ်လိာ်သးလံနၤ, တဲဝဲနၤ, ဒ့ခွါ, လးမုၢ်ထူတဲဝဲဒၣ်မုၢ်နီၤထူန့ၣ် ဒ့ခွါ, လီၤလီၤဘျီညါဒုး, တၢ်ခံးယါန့ၣ် တမ့ၢ်ပှၤထံၣ်ပှၤဘၣ် ပှၤဒွဲၣ်ဒီးဆိယါယါန့ၣ် ပှၤမၤဒၢၣ်ဖှိၣ်ဒၣ်န့ၣ် ပဝၢ်လီၤန့ၢ်ပှၤညီကျၢၤသးတဲဝဲဒၣ်, ဖဲန့ၣ်ဘျီန့ၣ်နီၤ လးမုၢ်ထူဒီးမုၢ်နီၤထူခံဂၤန့ၣ် တၢ်ခိးဝဲလဲၤဃီဒ်န့ၣ် ကျီညီပှၤညီထူထါထူထါ တဝီသးပှၢ်ဒီး ပှၢ်တုၤမ့ၢ်လၢပှၤကျီပှၤရ့းလီၤနီၤ တဝီသးပှၢ်တၢၢ်လံနၤဧၢ, တဝီသးပှၢ်ဒီးပျဲၢ်ဖိတၢ်တၢၢ်လံနၤဧၢ, ဒီးဖုခီၣ်ဖဲန့ၣ်ခံဂၤသၢဂၤရ့းလီၤဖဲန့ၣ်ဘျီန့ၣ် ပှၢ်တဝီသးပှၢ်မ့ၢ် သယံၤဒုး အဝဲတဝီသးပှၢ်ဒုးတၢၢ်လံနၤဧၢ, ပှၢ်တဝီသးပှၢ်စံၣ်တၢၢ် တဝီသးပှၢ်ကိးဘၣ်သူလီၤထံဃီန့ၣ် တဘျီန့ၣ်ဒီး ပှၢ်ဖုခီၣ်ပယီၤသ့ၣ်တဖၣ် ပယီၤသုးသ့ၣ်တဖၣ်န့ၣ် ဖုခီၣ်သ့ၣ်တဖၣ်န့ၣ် ပၢၢ်ထီၣ်လံနၤဧၢ တဘျီန့ၣ်ဒီဒူၣ်နၤဧၢ ဖဲန့ၣ်ဘျီဒီး မ့ၢ်ဘၣ်တဲလၢလးမုၢ်ထူဒီးမုၢ်နီၤထူဒီးဖးပံၣ်ဘှဲဒီးနီၢ်ကပၢၤဖီန့ၣ်ဒုး တၢ်တနၤန့ၣ် ကၢထီၣ်ခံန့ၣ် တဲဝဲတၢၢ်လီၤ တဲဝဲတဘျီညါဒုး, တၢၢ်, အဝဲသ့ၣ်တဖၣ်န့ၣ် စံၣ်ဝဲဒၣ်လၢသဝီကပၤန့ၣ် စံၣ်ခိးသူၣ်လီၤ ပှၢ်မုၢ်နၤခီန့ၣ် ပှၤလူၤဃုတဘၣ်ယံၣ်ဘၣ်နၤဧၢ, တၢ်တနၤန့ၣ်လီၤနီၤ, ပှၢ်တဲဝဲဒၣ်တုၤမ့ၢ်လၢ အဝဲလးမုၢ်ထူဒီးမုၢ်နီၤထူဝၢ်လီၤကျီဝဲဒၣ်ဖဲပှၤမၤဒၢၣ်ဒၣ်ဖးပံၣ်ဘှဲဒီးနီၢ်ကပၢၤဖီဆၢကတီၢ်ဖဲန့ၣ်ဘျီန့ၣ်, ပှၢ်ပှၤဘၣ်ဒိဘၣ်ထံးနၤဧၢ လၢအဝဲသ့ၣ်အကျါန့ၣ်, ဖဲန့ၣ်ဘျီမုၢ်နၤခီန့ၣ်နီၤ လးမုၢ်ထူန့ၣ်တဲဝဲဒၣ်, ဖးပံၣ်ဘှဲဧၢ တဲဝဲဒၣ်ဒ့ခွါဧၢ, နဲဒၣ်ဒုး နမၤဒီးပိာ်မုၣ်ပိာ်မၢၤန့ၣ် ဒီးပလီၢ်နသးယ့ၢ်ကၠီတဲ, အဃိန့ၣ်ဒီးခဲကနံၣ်န့ၣ်နီၤ ခဲကနံၣ် လၢတၢ်တဘ့ၣ်န့ၣ်အဃိန့ၣ် ခဲကနံၣ်နကသံန့ၣ်နကစၢ်အီၤကၠီတဲ, အဃိန့ၣ်ဒီးပလီၢ်နသးယ့ၢ်အီၤ, အဖးပံၣ်ဘှဲတဲကၠီ တၢ်လၢပလီၢ်သးဝဲသ့ၣ် တၢ်တနံၤညါခါ ကၠီထံညီသးယ့ၢ်ဒီးဒၣ်အံၤ, အလၢနကၠီသ့ၣ်ဒုးလိၣ်ဘၣ် နကၠီအိၣ်လၢနကပၤအံၤန့ၣ် နကၠီကွၢ်ဟုၣ်နၤသ့လီၤနီၤ တဲဝဲဒၣ် ဖဲန့ၣ်ဘျီန့ၣ် တၢ်တနၤန့ၣ် လးမုၢ်ထူဝၢ်လၢသဝီပူၤန့ၣ်နီၤ, လဲၤလီၤလၢသဝီတဖျၢၣ်န့ၣ်အပူၤန့ၣ် ဟးကွၢ်တၢ်ဘှၢဘှၢနီၤ, ဟးကွၢ်တၢ်ဖုခီၣ်သ့ၣ်တဖၣ်မံလီၢ်ကျဲ ပယီၤသုးသ့ၣ်တဖၣ်န့ၣ် မံလီၢ်ကျဲ, ဒီးဒူသဝီသ့ၣ်တဖၣ်န့ၣ် အိၣ်တၢ်ဆိးတၢ်လီၢ်ကျဲနီၤ, တၢ်ပှၤဟုၣ်တၢ်ဖိဒီးနဒွးဘၣ်လီၤ မုၢ်နၤခီဒီး တၢ်ခံးဆွံနၤသ့ၣ်ဝၢ်လီၤနီၤ မဲာ်ချံကဲၤလီၤဘၣ်ဒီးန့ၣ် ထံၣ်တၢ်လီၤ, ဟးဘျီန့ၣ်နီၤ တဲဝဲဒၣ်လးမုၢ်ထူန့ၣ် ဟးဟုၣ်ဝဲဒၣ်န့ၣ်နီၤ, ဟးဟုၣ်ဒၣ်ဖဲန့ၣ် ဟးဟုၣ်ပသ့ဝဲဒၣ်န့ၣ် န့ၢ်တစှၤဘၣ်နီၤ, ပှၤထူပှၤစ့ ပှၤဖဲထူပှၤဖဲစ့ ပှၤကျိၣ်ပှၤစ့န့ၣ် ဟးဟုၣ်ပသ့ဝဲဒၣ်ဖဲသဝီတဖျၢၣ်န့ၣ် အပူၤန့ၣ်ဒီဒူၣ်န့ၣ် တဲဝဲဒၣ်, ဖဲဘျီန့ၣ် အဝဲဟဲက့ၤတနၤဃီန့ၣ် အဝဲဟဲန့ၣ် ဟဲက့ၤတဲဘၣ်ဝဲဒၣ်မုၢ်နီၤထူန့ၣ် တဲဝဲဒၣ်အံၤဒ့ခွါ ဝံထီၣ်တၢ်ကျါအံၤ တဲဝဲဒၣ်ဝံထီၣ်လၢ တၢ်လၢယဟးဟုၣ်န့ၢ်သ့ၣ်တဖၣ်ဝံထီၣ်တဲဝဲ, ဖဲန့ၣ်ဘျီဒီး မ့ၢ်ဘၣ်တဲမုၢ်နီၢ်ထူန့ၣ်နီၤ အဝံထီၣ်ဝဲဒၣ်န့ၣ်, ဝံထီၣ်ဝဲဒၣ်လၢလးမုၢ်ထူဟ့ၣ်လီၤတၢ်ကျါန့ၣ် အဝဲဝံထီၣ်ဘျီဒီး မ့ၢ်ဘၣ်တဲန့ၣ်နီၤ ဒီးဖါပံၣ်ဘှဲနီၢ်ကပၢၤဖီဖဲတၢ်နၤန့ၣ် အဝဲသ့ၣ်ကၢထီၣ်ခံန့ၣ် ဖျီထီၣ်ကဟဲက့ၤထီၣ်ကဒါနီၤ, ဒွးလၢကဟဲက့ၤထီၣ်ကဒါဆူတဲဝဲဒၣ် အဝဲတခိးကျါသဝီနီၤ, ကဟဲက့ၤထီၣ်လၢတခိးကျါသဝီလီၤန့ၣ် တၢ်ဟဲက့ၤထီၣ်တကုာ်ဒီးမုၢ်ဝါဒီး ဒီးလ့ၣ်သ့ၣ်တဖၣ်န့ၣ် ဟးထီၣ်ဟးလီၤအါအံၤနၤဧၢ, ပှၤလ့ၣ်ထီၣ်လ့ၣ်လီၤအါနီၤ, လးမုၢ်ထူဒီးကဃ့ဒီးလ့ၣ်န့ၣ်နီၤ, အဝဲန့ၣ် ပှၢ်ပျံၤလိာ်သးအံၤနီၤ, ဘၣ်မနုၤဃိလဲၣ် မုၢ်ဆါခီယၤဒီး ပမ့ၢ်က့ၤဒီးလ့ၣ်န့ၣ် ပှၤမ့ၢ်ခိးလီၤပခိၣ်လၢပကျဲဒီးတညီဘၣ်နၤ, ဘၣ်မနုၤဃိလဲၣ်န့ၣ်နီၤ, သဝီဖဲတခိးကျါသဝီန့ၣ် ဘၣ်ဃးလၢဖုၣ်ခီၣ်သ့ၣ်တဖၣ် ပယီၤသ့ၣ်တဖၣ်န့ၣ်ဒီး ကလူၤဃုပှၤဒုးလီၤတံၢ်လံ တကးဒံးဘၣ်နာ်က့န့ၣ်နီၤ, လၢစံာ်ဖးလဲၢ်သဝီနာ်က့ဒီး ပှၤတဝီသးပှၢ်ဒီး အဝဲဖုၣ်ခီၣ်ဒီးပယီၤဒီး ပှၤတဝီဖိသ့ၣ်တဖၣ်န့ၣ်ဒီး ကလူၤပှၤဒုးလီၤတံၢ်လံ မုၢ်ဝါထီၣ်ဝဲဒီး ကလူၤဃုပှၤလီၤတံၢ်လံအဃိန့ၣ်ဒီး ပဝဲသ့ၣ်တဖၣ်ဒီး ပဘၣ်တၢၢ်လီၤဒီး အဝဲသ့ၣ်တဖၣ်န့ၣ် ဟဲက့ၤထီၣ်ဝဲန့ၣ် ဟဲက့ၤထီၣ်န့ၣ် ဟးလၢကဲတဲဝဲဒၣ်လၢကျဲကပၤတစဲးတစဲးဘၣ်ဆၣ်နာ်က့နီၤ, ပှၤမုၢ်ဆ့ၣ်ထီၣ်လံဧါန့ၣ် တၢ်တနံၤညါန့ၣ်ဒီး တဝီသးပှၢ်လၢစံာ်ဖးလဲၢ်သဝီ ပယီၤသဝီသးပှၢ်န့ၣ်ဒီး အခဲဒီးအပှၤဒီဒူၣ်န့ၣ်ဒီး ကၠီထီၣ်ဘီမုၢ်ဘီကၢ်ဒီးကျိဒီးဝၣ်ဒီးရဲမုၢ်ရဲဖၢ ဒီးအဝဲသ့ၣ်တဖၣ်န့ၣ် ကတီၤထီၣ်သးဒီဒူၣ်နၤလၢ ဟဲကဟဲလူၤမၤသံဝဲဒၣ်လးမုၢ်ထူမုၢ်နီၢ်ထူဒီးဖါပံၣ်ဘှဲဒီးနီၢ်ကပၢၤဖီအဂီၢ်န့ၣ်လီၤနၤဧၢ. အဝဲသ့ၣ်တဖၣ်န့ၣ် ကတီၤထီၣ်သးဒီးထွံၣ်ဒီးထိးနကွၢ်န့ၣ်နီၤ ဒီးကသ့ၣ်ပျၢ်ဒံးတဲဝဲဒၣ်ဒီးလ့ၣ်ဒီးကျီၢ်ဒီးပနၢ်ဒီး လ့ၣ်သ့ၣ်တဖၣ်န့ၣ် တခွ့ထီၣ်ညါလ့ၣ်ခိၣ်န့ၣ် တစှၤဘၣ် တဲဝဲဒၣ်ဖုၣ်ခီၣ်ဒီးပယီၤဒူၣ်န့ၣ်နီၤ ဒီးတဝီသးပှၢ်န့ၣ် ဟဲထီၣ်ပၣ်ဃုာ်နၤဧၢ တဘျီညါန့ၣ် ဟဲထီၣ်ညါဒီဖှဲးလၢဟဲလူၤဝဲဒၣ်လးမုၢ်ထူဒီးမုၢ်နီၢ်ထူဒီးဖါပံၣ်ဘှဲဒီးနီၢ်ကပၢၤဖီအဂီၢ်န့ၣ်လီၤ. ဒီးတၢ်တဲသဝီသးပှၢ်န့ၣ် နာ်က့ပှၢ်ပှၤန့ၣ် ပှၤလံတကံလီၤနၤဧၢ, အဲၣ်ဒိးလူၤဝဲဒၣ် အဲၣ်ဒိးမၤသံဝဲဒၣ် အဝဲဖါပံၣ်ဘှဲဒီးအန့ၣ်လီၤနီၤ တဲဝဲဒၣ်. ဟဲထီၣ်ဘျီန့ၣ် ဟဲထီၣ်လူၤညါန့ၣ် ပှၢ် နကွၢ်ဖးညါန့ၣ် မ်တဲဝဲဒၣ်ဟီၣ်ခိၣ်ခုၣ်လ့ၣ်ဟဲထီၣ်တဖၣ်န့ၣ် ဟီၣ်ခိၣ်ခုၣ်ဖးနီၤ. ဒီးတၢ်တဲဝဲဒၣ်လၢလးမုၢ်ထူဒီးအဖှဲးသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ် ကဟးလၢကျဲမုၢ်ပူၤန့ၣ် တဲလိာ်သးလံနီၤ. ပှၢ်ပမ့ၢ်ကဟဲ ပမ့ၢ်ဟဲက့ၤထီၣ်လၢလ့ၣ်ကျဲတီတီဝဲဒီး တညီဘၣ် တဲဝဲဒၣ် ခဲကပှၤလူၤပှၤမုၢ်ချၢဒီးတညီဘၣ်နီၤ. ဒီးဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် တဲလိာ်သးမ့ၢ်ကၢ်န့ၣ်ခီန့ၣ် တဲဝဲဒၣ် ပကဟးလၢလ့ၣ်အဃၢၤနီၤ, လ့ၣ်ကျဲဃၢၤ တဲဝဲဒၣ် လ့ၣ်အကျဲဃၢၤလၢကျဲဒ်သိးလၢ တၢ်ကပၤန့ၣ် ပကဟးစံၣ်ခူသူၣ်ကယၤလီၤနီၤ. ဒီးအဝဲသ့ၣ်တဖၣ်န့ၣ် ဟဲက့ၤထီၣ်နီၤ မ့ၢ်ဘၣ်တဲန့ၣ် ဟဲက့ၤထီၣ် ဟဲက့ၤထီၣ်န့ၣ် ဟဲက့ၤထီၣ်ဘၣ်တုၤလၢတဲဝဲဒၣ်လၢတခိးကျါသဝီလံနီၤ ဖဲန့ၣ်န့ၣ်. ဖဲန့ၣ်ဘျီဒီးနကွၢ်ကွၢ်န့ၣ် တဲဝဲဒၣ် မ့မ့ၢ်လၢစံာ်ဖးလဲၢ်သဝီ သဝီသးပှၢ်ဒီးဖုၣ်ခီၣ်တဒူၣ်န့ၣ် ဒုးဟဲထီၣ်ညါဒီဒူၣ်န့ၣ် တဲဝဲဒၣ် ဟဲထီၣ်ဝဲဒၣ်လၢတခိးကျါသဝီဖဲန့ၣ်ဒီး မ့မ့ၢ်လၢတဲဝဲလးမုၢ်ထူအဖှဲးဒူၣ်န့ၣ် အိၣ်လၢအဝဲဒၣ်သဝီကပၤန့ၣ်နီၤ. အိၣ်လၢသဝီကပၤန့ၣ် ဒုးကွၢ်တၢ်ဃဲဃဲ ဖဲန့ၣ်ဆၢကတီၢ်န့ၣ်ယါ တၢ်တဲဝဲဒၣ် နီၢ်ကပၢၤဖီန့ၣ်ဒၣ် အဝဲအသဝီဝဲဒၣ်ဖဲ တခိးကျါသဝီန့ၣ်ဒီး ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ သဝီသးပှၢ်ဝဲန့ၣ်န့ၣ် သဝီသးပှၢ်လၢစံာ်ဖးလဲၢ်သဝီ သဝီသးပှၢ်ဒီး အဖှဲးတဖှဲးလၢဖုၣ်ခီၣ်တဖှဲးန့ၣ်နီၤ ဟဲထီၣ်တုၤဖဲန့ၣ်လီၤန့ၣ် ပာ်ဖှိၣ်ထီၣ်လီၤဒီးအသးနၤဧၢ. ဖဲန့ၣ်ဘျီဒုးဖုၣ်ခီၣ်ဒီဖှဲးဒီဒူၣ်နၤ တဲဝဲဒၣ် ဟးသံကွၢ်သံဒိးပသ့တၢ်န့ၣ် တကးဒံးဘၣ်န့ၣ် ဟးမၤအၢမၤသီဒူဖိသဝီဖိနီၤ. ဒီးတကးဒံးဘၣ်န့ၣ် တဲဝဲဒၣ် ပှၤထိၣ်ပှၤဆီ ပှၤထိၣ်ပှၤဆီ ပှၤကျီၢ်ပှၤပနၢ်သ့ၣ်တဖၣ်န့ၣ်နီၤ မ့ၢ်အိၣ်န့ၣ်န့ၣ် မၤသံမၤဝီဝဲဒၣ် ဒီးဖီအီၣ်တ့ၤအီၣ်ဝဲဒၣ်န့ၣ်လီၤနီၤ. ဖဲန့ၣ်ဘျီဒုးန့ၣ် မ့ၢ်ဘၣ်တဲလၢ အဝဲဒၣ်နီၢ်ကပၢၤဖီန့ၣ်နီၤ အဝဲအိၣ်လၢသဝီချၢဃံလၢန့ၣ်ဒီး ကွၢ်ကၠူၣ်ဒၣ်ဘှၢဘှၢဖဲန့ၣ်ဆၢကတီၢ်န့ၣ်နီၤ တၢ်တဲဝဲလၢနီၢ်ကပၢၤဖီနာ်က့အိၣ်စ့ၢ်ကီးဒီး အတမုၢ်တခွါမုၢ်ဂၤဖးတံၢ်ယဲနၤဧၢ. ဖဲန့ၣ်န့ၣ် ပှၤဖုၣ်ခီၣ်သ့ၣ်တဖၣ်န့ၣ်ဒုး ထူတံၢ်ယီၢ်တံၢ်မၤအၢမၤနးဝဲဒၣ်လၢနီၢ်ကပၢၤဖီမုၢ်ဂၤဖးတံၢ်သ့ၣ်တဖၣ်နၤဧၢနီၤ. လၢထူတံၢ်မၤတံၢ်မၤဒၢၣ်ဝဲန့ၣ်ဘျီန့ၣ် နီၢ်ကပၢၤဖီန့ၣ်တဂၤန့ၣ် အဝဲကွၢ်ကၠူၣ်လီၤတူၢ်ဝဲတန့ၢ်လၢၤဘၣ်နီၤ. တူၢ်တန့ၢ်ဘၣ်လီၤန့ၣ် ပှၤ ဆ့ၣ်နီၤဒီးဟီၣ်ဝဲဒၣ်န့ၣ်လီၤ. တဲဝဲနီၢ်ကပၢၤဖီန့ၣ် ဆ့ၣ်နီၤဟီၣ်နီၤ. ဆ့ၣ်နီၤဟီၣ်န့ၣ် မ့မ့ၢ်လၢဖါပံၣ်ဘှဲတဲအီၤ ဒ့မုၣ်ဧၢ တဲဝဲဒၣ် တဘၣ်ဟီၣ်လၢၤတဂ့ၤ တဲဝဲဒၣ်. အဃိန့ၣ်ဒီး ခဲဒုးမၤတဘၣ်လၢၤဘၣ်နီၤ ခဲခဲန့ၣ် တၢ်အၢတၢ်သီထီၣ်အါမး. အဃိန့ၣ်ဒုးဒီး အဝဲသ့ၣ်တဖၣ်န့ၣ်တဲသကိးတၢ်နီၤ. ဒီးမ့ၢ်ဘၣ်တဲလၢမုၢ်နီၢ်ထူန့ၣ်န့ၣ် ကွၢ်လီၤဒၣ်ဖါပံၣ်ဘှဲ မ့ၢ်တဲဝဲဒၣ် နဲမ့ၢ်နကဆိကမိၣ်ယၤလဲၣ်န့ၣ် အဝဲဒုးပဒွးတၢ်တဟါညါဒုး ဒ်လဲၣ်ဒ်လဲၣ်ဂ့ၤဒီး ပကဖျိးထီၣ်ကဆိဝဲလၢပတၢ်လီၢ်ပတၢ်ကျဲလီၤ. ပကက့ၤထီၣ် ပကက့ၤထီၣ်က့ၤဆူပဒူပသဝီပတၢ်လီၢ်လၢဟဲက့ၤထီၣ်လၢကစၢၢ်တကပၤလီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ တုၤမ့ၢ်လၢမုၢ်နီၢ်ထူတဲဒၣ်ဘျီန့ၣ် လးမုၢ်ထူနာ်က့ကနၣ်အံၤနၤဧၢ, လးမုၢ်ထူနာ်ဆိကမိၣ်ဒီး ယၤနာ်က့ဒီး ယမိၢ်ဒီးယပၢ်အံၤနၤဧၢ, မ့ၢ်ယသ့ၣ်နီၣ်ဘၣ်ယမိၢ်ယပၢ်အံၤယၤသ့ တၢ်အံၤဒီး မ့ၢ်မၤကီသးဒ်လဲၣ်, ယအဲၣ်ဒိးက့ၤဟးထံၣ်ဘၣ်သးယမိၢ်ယပၢ်အံၤနီၤ. ဖဲဘျီဒီးမ့ၢ်ဘၣ်တဲလးမုၢ်ထူဧါ မုၢ်နီၢ်ထူသ့ၣ်တဖၣ်န့ၣ်ဒီး တဲလိာ်သးဒၣ်ယၤန့ၣ် နံၣ်နူနံၣ်နူ, ဖါပံၣ်ဘှဲတဲသ့ဒံးဝဲလဲၣ် တဲဝဲဒၣ်, သုကက့ၤခဲတနံၤညါဒုးသ့ဒံးဝဲလဲၣ်, ခိးကွၢ်ဒံးသုခဲမဟါဒီး ပကဟးထီၣ်တချုးလၢပဟးထီၣ်ဖဲဒံးဘၣ်ဒီး ပ ပကဘၣ်မၤဘှံးမၤဘှီၣ်ဝဲဒၣ်ဖုၣ်ခီၣ်တဒူၣ်အံၤတဂၤခံဂၤဝံၤမး ပကဖျိးသ့တဲဝဲဒၣ်. ဘၣ်မနုၤလဲၣ် ပမ့ၢ်က့ၤထီၣ်လံနၤ ပလိၣ်ဘၣ်တၢ်စုကဝဲၤလီၤဒီးတဲဝဲဒၣ်. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢမုၢ်နီၢ်ထူန့ၣ် အဝဲတဲဝဲဒၣ် မ့ၢ်ကန့ၣ်ခီန့ၣ်န့ၣ်နီၤ ပကတၢ်နၤယၤဒုး ပကလဲၤတမျးဝဲဒၣ်ဖုၣ်ခီၣ်သ့ၣ်တဖၣ်န့ၣ် အကျိမ့ၢ်ဝဲန့ၣ်နီၤ. ဒီးတၢ်နၤဒုး ဖဲတၢ်သ့တၢ်ဘၣ်ဒီးပှၤဒုး ပကမၤဝဲသ့တဲဝဲဒၣ် ပကမၤဝံၤမး ပကဖျိးလီၤတဲဝဲဒၣ်မ့ၢ်ကန့ၣ်. ဖဲန့ၣ်နီၤ တၢ်တဲဝဲဒၣ်လၢသဝီသးပှၢ်လၢကံဖးလဲၢ်သဝီတဂၤန့ၣ် ဟဲမံဖဲန့ၣ်နၤဧၢ. ဖဲန့ၣ်ဘျီဒုး ပှၢ်မ့ၢ်ဖးပံၣ်ဘှဲဒုးပှံၢ်တၢ်လံ အဝဲအိၣ်တသ့လၢၤဘၣ်နၤ. ဖဲန့ၣ်ဒုးတဲဘၣ်ဝဲဒၣ်လးမုၢ်ထူန့ၣ် တဲဝဲဒၣ်ကၠီ ခဲမနၤန့ၣ် တဲဝဲဒၣ် နလဲၤမၤန့ၢ်ယၤဝဲဒၣ် ကံဖးလဲၢ်သဝီသးပှၢ်န့ၣ် အခိၣ်သၣ်ဃံမ့ၢ်န့ၢ်န့ၣ်န့ၣ် တဲဝဲဒၣ် ယကကဲနပျဲၢ် ယကပီနခံတုၤလၢနအိၣ်ဒီးနဖိနမါလီၤ တဲဝဲဒၣ်. ပှၢ်တုၤမ့ၢ်ဖဲလီၤလးမုၢ်ထူန့ၣ် ကွၢ်လီၤဝဲဒၣ်ဖးပံၣ်ဘှဲန့ၣ်နီၤ တဲဝဲဒၣ်ယၤန့ၣ်ဘျီန့ၣ် အဝဲန့ၣ်တူၢ်ဘၣ်ယဲၢ်နၤဧၢ. ဘၣ်မနုၤဃိလဲၣ်နီၤ တၢ်တဲဝဲဒၣ်လၢကံဖးလဲၢ်သဝီသးပှၢ်ဝဲန့ၣ် ပှၤတဂၤန့ၣ်ဒၣ်တမ့ၢ်ပှၤယိၤဖိဝဲပှၤန့ၣ် ပှၤအၢတဲကီၢ်ဟံၣ်လီၤနီၤ. မၤအၢမၤသီမၤသံဝဲဒၣ် အဝဲဒၣ်ဖးပံၣ်ဘှဲအပၢ်အမိၢ်အဃိန့ၣ် အဝဲန့ၣ် ဖးပံၣ်ဘှဲန့ၣ် အတူၢ်တန့ၢ်လၢၤဘၣ်နီၤ လၢတၢ်ဂ့ၢ်ကန့ၣ်အဖီခိၣ်န့ၣ် ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တၢ်တဲလၢမုၢ်ဟါလီၤလံ မုၢ်ဟါလီၤလံန့ၣ် အဝဲသ့ၣ်တဖၣ်န့ၣ်ခိးကွၢ်လံ. ဖဲန့ၣ်ဒုးပှၢ်တနီၤနီၤန့ၣ် အီတၢ်ထံအီသံးအဒုးမံမူမံနီၤ. တနီၤနီၤန့ၣ်ဒုး တအီၣ်တအီတၢ်ယဲၢ်ဘၣ်အိၣ်နၤဧၢ တဲဝဲဒၣ်. ဘၣ်ဆၣ်နာ်က့နီၤ လးမုၢ်ထူမုၢ်နီၢ်ထူဒီးဖးပံၣ်ဘှဲသၢဂၤန့ၣ်ဒုး ပှၢ်ကတီၤထီၣ်လိာ်သးလံနီၤ ဒီးလၢ မုၢ်နၤထီၣ်လံ မုၢ်နၤထီၣ်လံန့ၣ် ဖဲန့ၣ်ဒုးမ့ၢ်ဘၣ်တဲလၢနီၢ်ကပၢၤဖီန့ၣ်နီၤ ဖးပံၣ်ဘှဲတဲအီၤ ဒ့မုၣ် နဲဒၣ်အံၤန့ၣ်နီၤ အိၣ်ခိးကၠီဖဲအံၤ အိၣ်ခိးပဝဲသ့ၣ်တဖၣ်အံၤဖဲအံၤနီၤ တဘၣ်ဟးစံၣ်ဟးထီၣ် တဘၣ်လဲၤလၢတၢ်လီၢ်အဂၤနီတတီၤတံၤ တဲဝဲဒၣ်. နမ့ၢ်လဲၤဒုး ပှၤမ့ၢ်ဖီၣ်န့ၢ်နၤဒုး ပှၢ်မၤတဘၣ်လၢၤဘၣ်တဘျီညါဒုး ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် တၢ်နၤန့ၣ်နၤဧၢ လးမုၢ်ထူဧါ မုၢ်နီၢ်ထူဧါ ဖးပံၣ်ဘှဲသၢဂၤန့ၣ် ဝၢ်လီၤလံနီၤ မုၢ်နၤလံဧါ မုၢ်နၤလံဧါ ဘၣ်လၢပှၤမူထီၣ် ပှၤမူထီၣ် ပှၤတမံတနီၤနီၤလံနီၤ တနီၤနီၤန့ၣ် မံတဲဝဲဒၣ်. အဝဲသ့ၣ်တဖၣ်န့ၣ် နုာ်လီၤလံနၤဧၢနီၤ နုာ်လီၤန့ၣ် ပှၢ်မ့ၢ်တၢ်တဲဝဲဒၣ်လၢကံဖးလဲၢ်သဝီ သဝီသးပှၢ်တဂၤန့ၣ်ဒုး ပှၢ်ကွၢ်ညီနၤဧၢ ပှၤန့ၣ် ပှၤလံတကံလီၤနၤ ဟးလၢပှၤသဝီသ့ၣ် ပှၢ်ဟးဖျဲဒီးပှၤဖိမုၣ်ဖိမၢၤသ့ၣ်န့ၣ်ကၠီလီၤနီၤ ပှၤန့ၣ် ပှၢ်အိၣ်ဒီးကျိၣ်ဒီးစ့နၤဧၢ တကးဒံးဘၣ်နီၤ ကဲလၢသဝီသးပှၢ်န့ၣ် ဟးပျးန့ၢ်ပျးဒီးဖုၣ်ခီၣ်ကျဲနၤဧၢ ပှၤန့ၣ် အဃိန့ၣ်ဒီး ဖုၣ်ခီၣ်သ့ၣ်တဖၣ်အဲၣ်အီၤဂ့ၤဒိၣ်မးအံၤနၤဧၢ ပသဝီသးပှၢ်ဝဲန့ၣ် ဒီးဖဲန့ၣ်ဘျီန့ၣ် တၢ်နၤန့ၣ်န့ၣ် လးမုၢ်ထူန့ၣ်ဝၢ်လီၤဘျီန့ၣ် တဲဝဲဒၣ် အဝဲသ့ၣ်တဖၣ်ဝၢ်လီၤထံဃီန့ၣ် ကျီသံပယီၤအဝဲဒၣ်ဖုၣ်ခီၣ်သ့ၣ်တဖၣ်လီၤနီၤ ကျီသံတကးဒံးဘၣ်န့ၣ် လးမုၢ်ထူန့ၣ် လဲၤကိးဝဲဒၣ် အဝဲကံဖးလဲၢ်သဝီသးပှၢ်တဂၤန့ၣ် ခိၣ်သၣ်ဃံန့ၣ်နီၤ တဲဝဲဒၣ် လဲၤကိးဝဲန့ၣ်လီၤန့ၣ် ဖဲန့ၣ်န့ၣ်နီၤ တဲလးမုၢ်ထူန့ၣ် စံၣ်ခိၣ်သူၣ်ဃၣ်ဃဲနီၤ တုၤမ့ၢ်လၢဝၢ်လီၤပျီကၠါန့ၣ်ဝံၤလီၤန့ၣ် တဲတဘျီနီၤ ဖုၣ်ခီၣ်သ့ၣ်တဖၣ်န့ၣ် ဒုးခးပာ်သ့ၣ်ကျိလၢသဝီပူၤန့ၣ် တဲဝဲပိၢ်သီကလၢ်နီၤတဘျီန့ၣ် ဒီးမ့မ့ၢ်လၢမုၢ်နီၢ်ထူဒီးဖးပံၣ်ဘှဲခံဂၤန့ၣ်ဒီး တလိၣ်နတဲလၢၤဝဲသ့ၣ်ဧါ တဲဝဲဒၣ် စံၣ်တၢ်တၢ်ဖးညါန့ၣ်န့ၣ် ခိၣ်ဘၣ်ထံးခၣ်ဘၣ်ထံးခိၣ် အခီၣ်မုၢ်ဘၣ်ထံး အခီၣ်မုၢ်ဘၣ်ထံးန့ၣ် တဲဝဲဒၣ် အခီၣ်မုၢ်မ့ၢ်ဖျိညီန့ၣ် တဲဝဲဒၣ် ဒီးတၢ်တဲလၢဖးပံၣ်ဘှဲဒုးက့ၤစံၣ်ကရီပသ့လၢနီၢ်ကပၢၤဖီန့ၣ် က့ၤစံၣ်ဝဲပီတုၤလီၤနီၤ ပှၢ်တဘျီန့ၣ် ဖုၣ်ခီၣ်သ့ၣ်တဖၣ်န့ၣ် ခးပာ်သ့ၣ်ကျိဒီးနၤန့ၣ် မ့မ့ၢ်လၢလးမုၢ်ထူန့ၣ်နီၤ တုၤမ့ၢ်လၢတဲဝဲဒၣ် မုၢ်နီၢ်ထူဒီးဖးပံၣ်ဘှဲခံဂၤန့ၣ် က့ၤတုၤလၢနီၢ်ကပၢၤဖီအိၣ်ဖဲန့ၣ်ဘျီန့ၣ် မ့ၢ်လးမုၢ်ထူဒီးက့ၤကၠီဝဲဒၣ်သဝီသးပှၢ်ခိၣ်သၣ်ဃံတဖျၢၣ်နီၢ်ကီၢ်နၤ အဝဲလဲၤကိးဝဲကီၢ်ဝံၤ ကိးဝဲခိၣ်န့ၢ်ဝဲခိၣ်သၣ်ဃံတဖျၢၣ်ဟဲက့ၤကၠီဝဲဒၣ် ဟဲဟ့ၣ်က့ၤဟ့ၣ်လီၤဝဲဒၣ်ဖးပံၣ်ဘှဲ စၢၤလီၤနုာ်လၢဖးပံၣ်ဘှဲ ဖးပံၣ်ဘှဲအမဲာ်ညါန့ၣ်ထၢကနၤ ဖးပံၣ်ဘှဲကွၢ်ထံဃီဒီး ပှၢ်ကၠီတဂၤဒီး တမ့ၢ်ဒီးပှၤယိယိဖိလ့ၣ်ကၠီတဂၤအံၤ ယတဲအီၤတၢ်ထံဃီဒီး မၤန့ၢ်ထံဃီလီၤနၤ ပှၤတဂၤအံၤဒီး ပှၤဒုးနတၢ်တဘူၣ်ဘၣ်နၤဧၢ ဒီးတၢ်တဲလၢလးမုၢ်ထူန့ၣ် အဝဲပှၤနီၢ်ကီၢ်လီၤနီၤ ပှၤန့ၣ် ပှၤပ့ၣ်လ့ၤက့ၤလီၤတဲဝဲဒၣ် အဝဲလဲၤဟဲတုၤမ့ၢ်လၢလဲၤကိးန့ၢ်ဝဲဒၣ် ဖးပံၣ်ဘှဲလၢသဝီသးပှၢ်န့ၣ် ခိၣ်သၣ်ဃံန့ၣ်ဘျီန့ၣ်နီၤ ဖးပံၣ်ဘှဲတဲအီၤ မ့ၢ်ကၢ်န့ၣ်ဒုးကၠီ တဲဝဲဒၣ် ဒ်ယအၢၣ်လီၤတ့ၢ်နၤအသိးန့ၣ်နီၤ ယကပီၢ်နခံတုၤလၢနအိၣ်ဒီးနဖိနမါတဲဝဲဒၣ် ဒီးအဝဲသ့ၣ်တဖၣ်န့ၣ် တၢ်နၤဒီးလဲၤပျီကၠါဒီးဟံးဝဲဒၣ် ဒီးဖုၣ်ခီၣ်ကျိဒီးန့ၢ်ဝဲဒၣ်အရဲၣ်ဖၢန့ၢ်ဝဲဒၣ်တဂၤခံကျီၢ်သၢကျီၢ်သ့ၣ်လၢကျီလၢကျါန့ၣ် ဟဲက့ၤစံၣ်ဝဲန့ၣ် မုၢ်ဆ့ၣ်လီၤလီၤစံၣ်နီၤ စးထီၣ်ဖဲန့ၣ်ဝံၤဘျီန့ၣ် အဝဲသ့ၣ်တဖၣ်စံၣ်ပူၤဝဲအလီၢ်ခံဘျီန့ၣ် မ့ၢ်ဖုၣ်ခီၣ်တဒူၣ်န့ၣ် တဲဝဲဒၣ်အၢထီၣ်သီထီၣ်ညါန့ၣ် တဘျီန့ၣ်န့ၣ် လိၣ်နတဲလၢၤဘၣ် ပှၤဂ့ၤဧါဒီးမၤသံ ပှၤတဂ့ၤဧါဒီးမၤသံ ကၠီၣ်မၢကဲကုၢ်မၢပီးတၢ်သ့ၣ်တဖၣ်န့ၣ် တဲဝဲဒၣ် တုၤလၢလၢတဲမၢပီးတၢ်သ့ၣ်တဖၣ်န့ၣ်နီၤ ဝံတၢ်တကဲလၢၤဘၣ်လီၤန့ၣ် တုၤလၢပှၤဝံန့ၢ်အီၤတၢ်တကဲလၢၤဘၣ်န့ၣ် မၤသံလီၤဝဲလီၤတဲဝဲဒၣ်. တကးဒံးဘၣ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်နီၤ လိၣ်နတဲဘၣ် ပာ်ဝဲဒၣ်လၢဖိပာ်ဝဲဒၣ်လၢအမါနီၤ မၤဝဲဒၣ်ဒ်ဆၣ်ဖိကီၢ်ဖိအသိးန့ၣ်လီၤနီၤ ပာ်ဝဲဒၣ်လၢအဒုၣ်အဒါအဃိန့ၣ်နီၤ. ဒီးဖဲန့ၣ်ဘျီဒီး တၢ်တဲဝဲဒၣ်န့ၣ်နီၤ, လးမုၢ်ထူန့ၣ် အဝဲန့ၣ်ဟဲက့ၤထီၣ်လၢ အဝဲတၢ်လီၢ်တၢ်ကျဲလၢကစၢၢ်ခံကလိကျါဖဲန့ၣ်ဘျီန့ၣ်နီၤ, ဒီးပှၤစံၣ်ပတလၢၤပယီၤ ပှၤစံၣ်ဖုၣ်ခီၣ်ကျါနာ်က့ဒီး ပှၤဟးအိၣ်ဂ့ၤလီၤလၢန့ၣ်ပူၤလၢန့ၣ်ပူၤနီၤ. ဒီးတကးဒံးဘၣ်န့ၣ် အဝဲသ့ၣ်ဟဲက့ၤထီၣ်န့ၣ်နီၤ, မ့ၢ်ဘၣ်တဲတီတီ အဝဲသ့ၣ်ဟဲက့ၤထီၣ်န့ၣ် ဟဲက့ၤလူၤဃုကဒါပှၤကူပှၤကညီသ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် ကီဝဲဒၣ်ဖးဒိၣ်န့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ် ဟးဃုဝဲလၢပှၢ်ပူၤတနီၤနီၤဒီး ဟးတိၢ်ကီၢ်လၢကျဲတဲကပိၤတီၤ တိၢ်ကီၢ်ပှၤကညီပူၤဂၤပူၤဂၤနီၤ. ဘျီဒီးမ့ၢ်တဲလးမုၢ်ထူန့ၣ် သံကွၢ်ဝဲဒၣ် ဟဲက့ၤတိၢ်ကီၢ်ဝဲဒၣ်ပှၤကညီလၢကျဲတဂၤနီၤ. ဟဲက့ၤတိၢ်ကီၢ်ပှၤကညီလၢကျဲတဂၤဘျီဒီး သံကွၢ်ဝဲဒၣ် တဲဝဲဒၣ် ဒီးဒူဖိသဝီဖိသ့ၣ်တဖၣ်န့ၣ်မ့ၢ် အိၣ်ဂ့ၤဖျဲၣ်တပၤလဲၣ်နီၤ. ဘၣ်ဃးဝဲဒၣ်လၢပၢၤခံဒၢသဝီတၢ်လီၢ်လၢန့ၣ်တကပၤန့ၣ်, ပှၤသဝီလၢန့ၣ်တကပၤန့ၣ် မ့ၢ်အိၣ်ဂ့ၤဖျဲၣ်တကပၤလဲၣ်. ဒီးတဲတဲလးမုၢ်ထူန့ၣ် ဟးသံကွၢ်ဒၣ်ယၤန့ၣ်, ဟးသံကွၢ်ဒၣ်ယၤန့ၣ်ဘျီဒီး မ့ၢ်ဘၣ်တဲန့ၣ် ပှၤဒူဖိသဝီဖိသ့ၣ် ပှၤတဲအီၤ လၢန့ၣ်တကပၤဒီး တၢ်အိၣ်သးဒုးဂ့ၤဖးဒိၣ်ညါနီၤ. ပတနၢ်ဟူဝဲဒၣ်ဘၣ်ဃးလၢဖုၣ်ခီၣ်တလၢၤပယီၤသ့ၣ်တဖၣ်လဲၤထီၣ်အါအါဘၣ်လၢန့ၣ်တကပၤန့ၣ်, ဘၣ်ဆၣ်ဖဲတၢ်လီၢ်တတီၤအံၤဒီး ပှၤဖးနးညါနၤ. အဃိန့ၣ်ဒုးဒီး သုဝဲသ့ၣ်န့ၣ် သုကက့ၤဖဲလဲၣ်. ဒီးလးမုၢ်ထူတဲဒီး ဆိကမိၣ်ဒုးကက့ၤဟးကွၢ်လၢယကစၢ်ဒူကစၢ်သဝီလၢပၢၤခံဒၢလၢတၢ်လီၢ်လၢန့ၣ်တကပၤန့ၣ် တဲဝဲဒၣ်. ဒီးဖဲန့ၣ်ဘျီဒီး အဝဲသ့ၣ်တဖၣ်န့ၣ် ဟဲက့ၤဝဲဒၣ်န့ၣ်နီၤ. ဟဲက့ၤထီၣ်ဘျီန့ၣ်နီၤ, မ့ၢ်ဘၣ်တဲဟဲက့ၤဝဲဒၣ်လၢသဝီတၢ်လီၢ်တတီၤနီၤ. ပှၤအိၣ်လၢန့ၣ်တဂၤလၢန့ၣ်တဂၤ ယနၤဧၢ ဒူဖိသဝီဖိသ့ၣ်တဖၣ်န့ၣ် အိၣ်လၢဒူဖိသဝီပူၤပူၤဂၤပူၤဂၤနီၤ. ဟဲက့ၤဘှဲၣ်လီၤထိးဘှဲၣ်လီၤဆီ ဒ်သိးအဝဲသ့ၣ်ဟဲက့ၤအိၣ်လၢသဝီပူၤနီၤ မုၢ်ဆါခီဟဲက့ၤအိၣ်ယါန့ၣ်အိၣ်နီၤ. ဒီးဖဲန့ၣ် အဝဲသ့ၣ်တဖၣ်န့ၣ် ဟဲက့ၤတိၢ်ဝဲဒၣ်လၢသဝီပူၤဖဲန့ၣ်နီၤ, ဟဲက့ၤတိၢ်ဝဲဒၣ်ဒီးပှၤကူပှၤကညီဖဲန့ၣ်ဘျီန့ၣ်, ကးသံကွၢ်သံဒိးတၢ်နီၤ. ဒီးကးသံကွၢ်သံဒိးတၢ်ဘျီန့ၣ် တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ, အိၣ်ဝဲဒၣ်ဒီးဖံသးပှၢ်တဂၤနီၤ, ဖံဒူကူသးပှၢ်တဂၤနီၤ, မဲာ်ချံတထံၣ်ဘၣ်, မဲာ်ချံတထံၣ်တၢ်ဘၣ်နၤဧၢ, တဲဝဲဒၣ်ဖံသးပှၢ်တဂၤန့ၣ် ဒီးအဖိအလံၤသ့ၣ်တဖၣ်န့ၣ် စံၣ်တလၢၤပယီၤစံၣ်ဖုၣ်ခီၣ်န့ၣ်နီၤ, စံၣ်လၢကၠီပှၤပာ်တ့ၢ်ဝဲဒၣ်ဖံသးပှၢ်န့ၣ်ဖဲဟံၣ်ပူၤန့ၣ် တဲဝဲဒၣ်. ဖဲဘျီဒီးပှၢ်လးမုၢ်ထူဒုးကွၢ်ဖံသးပှၢ်တၢ်ဒုးနးတချုးနၤ, မဲာ်ချံတထံၣ်တၢ်လၢၤဘၣ် တကးဒံးဘၣ်န့ၣ် ပျိၢ်တကူဆဲးတကူနီၤ, ဃ့အီၣ်မ့ၤဃ့အီၣ်ထံ ကးအီၣ်မ့ၤကးအီၣ်ထံ တဲတၢ်မၤကလုၢ်တသီၣ်လၢၤဘၣ်နီၤ. ပှၢ်ဖဲန့ၣ်ဘျီန့ၣ် လးမုၢ်ထူဒီးအဝဲဒီးသူၣ်ကညီၤသးကညီၤတၢ်နၤဧၢ, တဲဝဲဒၣ်ဖံဧၢ, တဲဝဲဒၣ်, နမ့ၤတအိၣ်ဘၣ်ဒီး နတအီၣ်ဘၣ်မ့ၤဘၣ်အသီအသီဒီး နမၤကပ့ၢ်ဝဲလဲၣ် တဲဝဲဒၣ်မ့ၢ်ကန့ၣ်န့ၣ်နီၤ. အဝဲဖံဧၢ တဲဝဲဒၣ် ယကဃုန့ၢ်နၤတၢ်အီၣ်တၢ်အီနီၤ. ဖဲန့ၣ်ဒီးလးမုၢ်ထူန့ၣ် ဒီးမုၢ်နီၤထူသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ် လူၤဃုဒ်သိးမ့ၤဖိထံဖိနီၤ, ဒုးအီၣ်ဝဲဒၣ်ဖံသးပှၢ်န့ၣ်မ့ၤနီၤ. ဒုးအီၣ်ဝဲဒၣ်ဖံသးပှၢ်န့ၣ်မ့ၤဝံၤဘျီန့ၣ် ဖံသးပှၢ်န့ၣ် ဆိၣ်ဂ့ၤဆိၣ်ဝါအီၤက့ၤနီၤ လၢကျီလၢကျါန့ၣ်. ဘျီန့ၣ် မ့ၢ်ဘၣ်တဲလးမုၢ်ထူန့ၣ် ဖဲန့ၣ်န့ၣ် တဲဘၣ်ဒူဖိသဝီဖိလၢပှၤအိၣ်ဖဲသဝီပူၤပူၤဂၤပူၤဂၤသ့ၣ်တဖၣ်န့ၣ် တဲဝဲဒၣ်နီၤ, ဖံတဂၤနာ်က့ဒီးအဖိအလံၤတအိၣ်ယၤ တဲအီၤ. ဒီးတၢ်တဲဝဲဒၣ်ဖံတဂၤန့ၣ် အဖိအလံၤသ့ၣ်တဖၣ်န့ၣ် အိၣ်နာ်က့နီၤ ပျံၤတၢ်ဖုးတၢ်စံၣ်လီၤမၢ်လၢာ်နီၤ. တၢ်ဖိအလံၤလၢကပုၢ်အီၤနာ်က့ဒီး ပှၤပုၢ်အီၤတပ့ၢ်ဘၣ်ဖံသးပှၢ်တဂၤန့ၣ် တဲဝဲဒၣ်. ပှၢ်မ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢမုၢ်နီၤထူဒီး ကွၢ်ထီၣ်ဝဲဒၣ်လးမုၢ်ထူမဲာ်တဲဝဲဒၣ်, တလိၣ်ဘၣ်ကၠီ တဲဝဲဒၣ် ဖံသးပှၢ်ယကပုၢ်ဒံး ဖဲပှၤဒူဖိသဝီဖိသ့ၣ်တဖၣ်န့ၣ် မၢလဲၤပျးလၢ တဲဝဲဒၣ်လၢအဖိအလံၤသ့ၣ်တဖၣ်န့ၣ် လဲၤအိၣ်တၢ်လီၢ်တၢ်ကျဲန့ၣ် ယကလဲၤပုၢ်ဒံးအတုၤနီၤ. ဒီးမုၢ်နီၤထူနာ်က့ဒီး တၢ်ပှၤနီၢ်ဖးဒိၣ်တဂၤ တၢ်တဲဝဲဒၣ် ဘၣ်ဒုဘၣ်ဒ့ဒိၣ်ခီဖးဒိၣ် ဘၣ်ဒုဘၣ်ဒ့တၢ်, ဖံသးပှၢ်တၢ်အိၣ်လီၤ အိၣ်ဒီးဃံဘ့ၣ်လီၤ တဲဝဲဒၣ်ဖံသးပှၢ်တၢ်န့ၣ် ဃဲကျိလီၤဒီး, အဃိန့ၣ် မုၢ်နီၤထူပအုထီၣ်ဝဲန့ၣ် တဲဝဲဒၣ်, မုၢ်နီၤထူဝံထီၣ်လၢထဲကူကလၢၤဝဲန့ၣ် ဖျိးသွါလဲၤပာ်ဝဲဒၣ်လၢ တဲဝဲဒၣ်အဖိအလံၤကျါန့ၣ်လီၤနီၤ. ဒီးဖဲန့ၣ်ဘျီန့ၣ် အဝဲသ့ၣ်တဖၣ်န့ၣ် လဲၤပၢၢ်ထီၣ်လၢ ပှၤသိးပှၤကျါဘျီန့ၣ် ပှၢ်ပှၤပျံၤတၢ်န့ၣ် ပှၤဆိကမိၣ်လၢအဝဲသ့ၣ်လၢကဲတၢ်မဲာ်ချံဧါတကးဒံးဘၣ်, မ့ၢ်အဝဲသ့ၣ်တဖၣ်န့ၣ် မ့ၢ်ကဲဘၣ်ဖုးဖုၣ်ခီၣ်အပှၤဟီဧါ, မ့ၢ်နၤကးကဲသုးကဲသံၣ်မံၤမံၤဟီဧါ. ဘျီဒီးအဝဲသ့ၣ်ပှၤသံကွၢ်တၢ်န့ၣ်ဧၢ, ပှၢ်ဖဲန့ၣ်ဘျီဒီး လးမုၢ်ထူဒီးမုၢ်နီၤထူတဲဝဲဒၣ် ပတကဲတၢ်မဲာ်ချံဝဲလဲၣ်နၤ ပဝဲသ့ၣ်တဖၣ်န့ၣ် ဆိကမိၣ်ကွၢ်မး, ပမ့ၢ်ကဲတၢ်မဲာ်ချံ ပဟဲပုၢ်ဝဲဒၣ်ဖံသးပှၢ်တၢ်ဝဲလဲၣ် တဲဝဲဒၣ်. ဖဲန့ၣ်ဘျီဒုန့ၣ် ပှၤသံကွၢ်န့ၣ် လၢအကျါတၢ်န့ၣ် သဝီဖိတဲဝဲဒၣ်, ဒီးသုဝဲသ့ၣ်ဖိဒိၣ်ကၢ်လံၤသ့ၣ် သုအီၣ်ဘၣ်မ့ၤအီၣ်ဘၣ်ထံလၢ မ့ၢ်သုဝဲသ့ၣ်သုမံၤယါလီၤ ပှၤတဲအီၤ. ဒီးလၢန့ၣ်ဂၤဒီးကိးလီၤအမံၤလးမုၢ်ထူနၤဧၢ, အိၣ်လးမုၢ်ထူကိးလီၤအမံၤထံၣ်ဃီန့ၣ် ပှၤသ့ၣ်ညါ ပှၢ် ပှၤတဲတၢ်တဂၤအံၤဒုးဒၣ် ပှၤဟုၣ်တၢ်ခိၣ်ဖးဒိၣ်န့ၣ် တၢ်တဂၤအံၤဒီး လးမုၢ်ထူန့ၣ်ဒုး ပှၤနၢ်ဟူဘၣ်မံၤထံၣ်ဃီန့ၣ်နီၤ, ဒူဖိသဝီဖိသ့ၣ်တဖၣ်န့ၣ် အိၣ်ဒီးထၢၣ်ဒီးမီသ့ၣ်တဖၣ်ဝံဃီထူဖိစ့ဖိဧါ တဲဝဲဒၣ် တိၢ်ဖိထးဖိကျိၣ်ဖိစ့ဖိတဆံးတက့ၢ်လၢထၢၣ်ပူၤကျါန့ၣ် တဲဝဲဒၣ်, ပှၤခိၣ် ပှၤဖီတံၢ်လီၤထၢၣ်ကိးဂၤဒဲးနၤဧၢ ပှၤပျံၤကိးဂၤဒဲးနီၢ်ဂၤဒဲးနၤ ပှၤတဲ, ပှၢ် ပှၤတဂၤဒုးတညီဘၣ်နၤဧၢ, ဟဲလီၤလၢပသိးပကျါဒုးခဲကၢဒုး တကၠိၢ်ဖိနထူနစ့လီၤမၢ်လၢာ်လီၤ ပှၤတဲ. ဖဲန့ၣ်ဘျီဒီး ပှၤယီၢ်ဝဲဒၣ်လးမုၢ်ထူန့ၣ်လီၤနီၤ. ဒီးတၢ်တဲဝဲတၢ်တနံၤညါန့ၣ်န့ၣ် လးမုၢ်ထူဒီးမုၢ်နီၤထူဒီးဖါတံၢ်ဘှဲဒီးနီၢ်ကပၢၤဖီလုၢ်ယၤန့ၣ်နီၤ. ပိာ်ထီၣ်ကျဲဒီး ပှၤတဲဖိဒိၣ်ခွါဧၢ နဲနကက့ၤလၢနသဝီလၢပၢၤခံဒၢတၢ်လီၢ်ဒံးဧါ. အဝဲသ့ၣ်တဲအၢ ကဘၣ်က့ၤနၤ တဲဝဲဒၣ်. တၢ်ဘၣ်မနုၤလဲၣ်န့ၣ် လီၤမုၢ်လီၤဖးဒီးမိၢ်ဒီးပၢ်ဖးယံာ်လံအဃိန့ၣ် ဒီးအဲၣ်ဒိးက့ၤဟးဘၣ်မၤသးလၢ ကအဲၣ်ဒိးထံၣ်ဘၣ်ကီမိၢ်ပၢ် မ့ၢ်မိၢ်ပၢ်တကျးမ့ၢ်မၤကီသးယလဲၣ် မ့ၢ်သူၣ်ပှၢ်သးပှၢ်ထီၣ်လၢ ကမၤက့ၤကီသးကလဲၣ်နၤ. ဖဲန့ၣ်ဘျီဒီးမ့ၢ်တဲနီၤ လးမုၢ်ထူ အဝဲသ့ၣ်ဒီး ဒီးသကိးလွံၢ်ဂၤန့ၣ် က့ၤထီၣ်ဝဲဒၣ်လၢတၢ်လီၢ်တၢ်ကျဲလၢပၢၤခံဒၢသဝီတၢ်လီၢ်တကပၤန့ၣ်လီၤနီၤ. ဒီးအဝဲသ့ၣ်က့ၤန့ၣ်နီၤ က့ၤထံၣ်ဝဲဒၣ်လၢပှၤတၢ်လီၢ်လၢန့ၣ်တကပၤန့ၣ် ဒူဖိသဝီဖိသ့ၣ်တဖၣ်အါတက့ၢ်လၢအိၣ်လၢဒူပူၤသဝီပူၤလီၤနီၤ. ဒီးတၢ်တဲလၢန့ၣ်တကပၤန့ၣ်နီၤ တလၢၤပယီၤဖုၣ်ခီၣ်သ့ၣ်တဖၣ်န့ၣ် လဲၤထီၣ်တတုၤအါအါဘၣ်နၤဧၢလၢန့ၣ်တကပၤန့ၣ်. ဒီးဖဲန့ၣ်ဘျီန့ၣ်နီၤ တၢ်တဲလၢအဝဲသ့ၣ်တဖၣ်န့ၣ်က့ၤတုၤဘျီန့ၣ် လးမုၢ်ထူန့ၣ်က့ၤထံၣ်ဘၣ်ဒီးအမိၢ်အပၢ်နၤဧၢနီၤ. ထံၣ်ဘၣ်ဒီးအမိၢ်အပၢ်ဒီးဒူဖိသဝီဖိသ့ၣ်တဖၣ်န့ၣ် ဒုးပှၢ်ပှၤတဲ အၢ ဒီးတဘျီညါ လးမုၢ်ထူဒီးဟဲက့ၤပၢၢ်ထီၣ်ဒီးဒိၣ်ပိာ်ခွါဂ့ၤဒိၣ်ပိာ်ခွါမးလ့ၣ်, ဒီးဟဲက့ၤကွဲက့ၤဒီးမတၤတကျးလီၤဘၣ်တဲ, ပှၤဒူသဝီဖိသ့ၣ်တဖၣ်နာ်က့ၤန့ၣ်နီၤ တၢ်တဲဝဲဒၣ် ပှၤယီၢ်ဝဲဒၣ်လးမုၢ်ထူဒိၣ်မးနၤဧၢ, ပှၤသဝီဖိတဒူၣ်န့ၣ်နီၤ, နၢ်ဟူထီၣ်လၢလးမုၢ်ထူဟဲက့ၤန့ၣ်န့ၣ် တဲဝဲဒၣ် ယဲၢ်မ့ၢ်ဒူဖိသဝီဖိသ့ၣ်တဖၣ်န့ၣ် အထၢၣ်မီၢ် မ့ၢ်ဘၣ်ဃးလၢပာ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ် မံန့ၣ်မံဖီၣ်ဟုအထၢၣ်သ့ၣ်တဖၣ်န့ၣ်လီၤနီၤ, ပှၤပျံၤဝဲဒၣ်အီၤဒိၣ်မးလီၤနီၤ. ဒီးအဝဲဟဲက့ၤတုၤလီၤန့ၣ် တၢ်တဲဝဲဒၣ်လၢဟဲက့ၤတုၤန့ၣ် ဟဲက့ၤတုၤအိၣ်တယံာ်တမီၢ်မံတသီဧါ ခံသီန့ၣ် နကနၣ်လၢသဝီပူၤန့ၣ် ကျိပိၢ်ထီၣ်လီၤတဘျီန့ၣ်, လၢသဝီပူၤန့ၣ် ကျိပိၢ်ထီၣ်နီၤ တကးဒံးဘၣ်န့ၣ် ဒူဖိသဝီဖိတဖၣ်န့ၣ် စံၣ်လီၤလၢ ဒ်သိးလၢပှၤစံၣ်လီၤလၢဒၢးခီၣ်ထံးန့ၣ်, ပှၤစံၣ်လီၤလီၤနီၤ, မ့ၢ်ဘၣ်တဲပှၤဒူဖိသဝီဖိတဖၣ်စံၣ်လီၤန့ၣ် ကျိပိၢ်ထီၣ်ဒီးပှၤခးဒူဖိသဝီဖိသ့ၣ်တဖၣ်န့ၣ် ရ့းလီၤဝဲဒၣ်န့ၣ်လီၤနီၤ. ဒီးဒူဖိသဝီဖိသ့ၣ်တဖၣ်န့ၣ် ရ့းလီၤဝဲဒၣ်, တကးဒံးဘၣ်န့ၣ် ဖဲန့ၣ်မ့ၢ်န့ၣ် တၢ်တဲဝဲဒၣ်လၢလးမုၢ်ထူအပၢ်န့ၣ်နီၤ, အဝဲပှၤခးဝဲန့ၣ်န့ၣ် သံဝဲဒၣ်ဖဲအဝဲသဝီဖဲန့ၣ်လီၤ. မ့မ့ၢ်လးမုၢ်ထူအမိၢ်န့ၣ်န့ၣ် ပှၤခးဘၣ်ဝဲဒၣ်အဟုးဖၢနီၤ တဲဝဲဒၣ် ပှၤခးဘၣ်ဝဲဒၣ်ဟုးဖၢလီၤန့ၣ် တဲဝဲဒၣ်ပှၤခးဘၣ်ဝဲဒၣ်ဒီးအခီၣ်ဒ့န့ၣ် ကၢ်တခီနီၤ. ဖဲတဘျီန့ၣ်ဒုး မ့မ့ၢ်လးမုၢ်ထူန့ၣ် စံၣ်ကၠီထီၣ်အမိၢ်နၤဧၢ, အမိၢ်ကိးပသူလီၤဘၣ်ဒိလံ ဖဲန့ၣ်ဘျီဒီး အဝဲန့ၣ် စံၣ်ကၠီထီၣ်အမိၢ်တကးဒံးဘၣ်န့ၣ် တဲမုၢ်နီၤထူအမ့ၢ်ဖးပံၣ်ဘှဲဧါဒီး နီၢ်ကပၢၤဖီဒူၣ်န့ၣ်ဒုး စံၣ်ဒီးခွဲးစံၣ်ဒီးခွီစံၣ်ပိာ်ဝဲဒၣ်လးမုၢ်ထူခံန့ၣ်လီၤ တဲဝဲဒၣ်ဖဲန့ၣ်ဘျီန့ၣ် ဒီးတၢ်တဲဒူဖိသဝီဖိဖဲန့ၣ်နာ်က့န့ၣ်နီၤ တၢ်ပ့ၤပိာ်ပၢ်နီၤ, ပှၤဒွဲၣ်ထီၣ်ဟံၣ် ပှၤဒွဲၣ်ထီၣ်ဝ့ၢ် ပှၤဟံၣ်ဖုခီၣ်တရၢၣ်န့ၣ် ဟဲဒွဲၣ်ထီၣ်ပှၤဟံၣ်ပှၤဃီနီၤ, ဖီၣ်ဆူၣ်ဖီၣ်ကၠီၤမၤသံမၤဝီဖိဒံဖိသၣ်သ့ၣ်တဖၣ်န့ၣ် အါဒိၣ်မးနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ် ပှၤလးမုၢ်ထူန့ၣ်နီၤ တုၤမ့ၢ်လၢအမိၢ်န့ၣ် ဟုးဖၢဘၣ်ဒီးကျိ ဒီးအမိၢ်ခီၣ်ဒ့ကၢ်တခီဖဲန့ၣ်လီၤန့ၣ် တၢ်တဲဒၣ်လးမုၢ်ထူန့ၣ်နီၤ အဝဲန့ၣ်ဘၣ်ဃးလၢကသံၣ်ကသီတကျၢၤဘၣ်နၤဧၢ ပှၤတဂၤန့ၣ်, ဒီးဖဲန့ၣ်ဘျီဒုး ပှၤအဝဲဆိကမိၣ်ဒၣ်လံ ယမိၢ်တဂၤဒုး ကအုဒီနၤဒီနၤဒုး တယံာ်တမီၢ်ဒီး ယမိၢ်တဂၤဒုးသံလီၤသု ဆိကမိၣ်ဝဲ. ဒီးဖဲန့ၣ်ဘျီန့ၣ်နီၤ လးမုၢ်ထူန့ၣ်ဒုး အဝဲဒွးလီၤသးဒုး တဲဘၣ်မိၢ်န့ၣ် မိၢ်နကိးတပ့ၢ်လၢၤဘၣ်အဃိန့ၣ်ဒုးဒီး ပှၤမၤတဘၣ်လၢၤဘၣ် ဘၣ်ဆၣ်နာ်က့ဒုး မ့ၢ်ကသံၣ်သရၣ် သရၣ်လၢတၢ်လီၢ်တၢ်ကျဲဖဲ အိၣ်ဖဲကစၢၢ်ခံကလိကျါဖဲန့ၣ် မ့ၢ်အိၣ်ဧါနီၤ. ဒီးဘၣ်တနံၤန့ၣ် တၢ်တဲဝဲဒၣ်နီၤ တၢ်န့ၣ်လၢအသ့သ့ဘၣ်ဘၣ်အံၤနၤဧၢ, ဖဲသဝီဖဲန့ၣ်အကျါန့ၣ် ပှၤနၢ်ဟူဝဲဒၣ်ဘၣ်ဃးလၢ တံသၣ်လူတံသၣ်လူနၤ, ပှၤတဲတံသၣ်လူလၢညါကၢၢ်ဒုး ပှၢ်ပှၤန့ၣ်ဒုး ဘ့ဒီသရၣ်ထံဆးလီၤနၤဧၢ, မ့ၢ်ဃုကသံၣ်ကသီပှၤန့ၣ် ဘၣ်ဃးလီၤလၢ နဘၣ်ဒီးကျိတစဲးနမှဲမ့ၢ်ဂ့ၤ, ဒီးဘၣ်ဃးလၢဘ့ဒီကသံၣ်ဒုး သရၣ်တဂၤန့ၣ်ဒုး ပှၤတဲထံဆးလီၤနီၤ. ဖဲန့ၣ်လးမုၢ်ထူဒုး တဲဘၣ်ဝဲဒၣ်မုၢ်နီၤထူဒီး ဖါပံၣ်ဘှဲန့ၣ် တဲဝဲဒၣ်, အၢ တဲဝဲဒၣ် ဒ့ခွါသ့ၣ်ဧၢ တဲဝဲဒၣ် ကွၢ်ဟုၣ်န့ၢ်ယမိၢ်နီၤ, ခဲကၢန့ၣ် ယမိၢ်နာ်က့ဒုး ပှၢ်ယကွၢ်ဒုး ယသးကညီၤယတကဲလၢၤဘၣ်လံနီၤ, ဆိကမိၣ်မ့ၢ်ကသံလီၤသု တၢ်အံၤဒုး ဒ်လဲၣ်ဒ်လဲၣ်ဂ့ၤဒုး ယကလဲၤလူၤဃုဘၣ်ဝဲဒၣ်ပှၤမံၤလၢ တံသၣ်လူလၢအအိၣ်ဝဲဒၣ်သဝီလၢ တဲဝဲဒၣ်ဖီခၣ်ဒ့သဝီန့ၣ်, ဒီးတၢ်တနၤန့ၣ်န့ၣ် ပှၢ်လးမုၢ်ထူန့ၣ် တခွ့လီၤဘျီန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လဲၤလူၤဃုဝဲဒၣ် တၢ်တဲဝဲဒၣ်တံသၣ်လူန့ၣ်လီၤနီၤ. ဒီးအဝဲလဲၤဘျီန့ၣ် မ့ၢ်ဘၣ်တဲန့ၣ် ပှၤတဲအဝဲထံၣ်ဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ် ပှၤတဲအီၤလၢ အၢ ဘၣ်ဃးလၢတံသၣ်လူဒုး အဝဲန့ၣ် အသးသမူတအိၣ်လၢၤဘၣ်နီၤ သံလံ. ဘၣ်ဆၣ်နာ်က့န့ၣ်ဒုး အဖိခွါဒံးတဂၤနၤဧၢ ပှၤတဲ အဖိခွါတၢ်မံၤလၢစီၤဘှံးန့ၣ် ပှၤဘၣ်တၢ်ကိးဝဲဒၣ်လၢစီၤဘှံးမဲာ်န့ၣ် ပှၤကိးလၢစီၤဘှံးစီၤဘှံးယါန့ၣ် တဲဝဲဒၣ် အဖိခွါဒံးတဂၤယနာ်က့လီၤဂာ်ပာ်စဲးလီၤနၤဧၢ ပှၤတဲ ဒီးဖဲန့ၣ်ဘျီန့ၣ်နီၤ လးမုၢ်ထူန့ၣ်သံကွၢ်လံနၤဧၢ တဲဝဲဒၣ်ဒီး ဘၣ်မၤဂ့ၤကလဲၣ် တဲဝဲဒၣ် မ့ၢ်အဖိခွါတဂၤမ့ၢ် အိၣ်ကီးတၢ်လီၢ်တၢ်ကျဲဖဲလဲၣ် ပှၤတဲ လဲၤလီၤလၢမုၢ်နုာ်တကပၤန့ၣ် တဲဝဲဒၣ်အဝဲန့ၣ် လၢတၢ်လီၢ်တၢ်ကျဲလၢ ဘၣ်ဃးလၢဖုခီၣ်ဟဲထီၣ်အါတၢ်လီၢ်တၢ်ကျဲလၢဒူသဝီဖဲန့ၣ်ကျါန့ၣ် တဲဝဲဒၣ် အါတက့ၢ်အဝဲသ့ၣ်လဲၤလီၤ အဝဲန့ၣ် အလဲၤလီၤလၢန့ၣ်တကပၤနီၤ. ပှၢ်လးမုၢ်ထူဒီးလူၤဒီးလံနီၤ. လးမုၢ်ထူန့ၣ်လူၤဝဲဒၣ် လူၤဃုဝဲဒၣ်လၢပှၤမံၤလၢစီၤဘှံးမဲာ်တဂၤန့ၣ်လီၤနီၤ. ဖဲလီၤလးမုၢ်ထူန့ၣ် လဲၤဃုဃုဃုဒီး မ့ၢ်ဘၣ်တဲလဲၤလူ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 ၤဒီး ပှၢ်တၢၢ်န့ၣ်လူၤဝဲဒၣ် လဲၤတုၤဝဲဒၣ်လၢစီၤဘှံးမဲအအိၣ်န့ၣ်လီၤနီၤ. ဖဲမ့ၢ်န့ၣ် ပှၢ်လးမုၢ်ထူန့ၣ် လဲၤထံၣ်ထီၣ်စီၤဘှံးမဲဒီး အိၣ်အိၣ်ပှၤတဂၤန့ၣ် ဖးဒိၣ်ဖးထီမုၢ်ပှၤတဂၤအံၤ, တမ့ၢ်ပှၤယိယိဖိမုၢ်ပှၤတဂၤ နီၢ်ဖးဒိၣ်ဖးထီ ဘၣ်တံၤဘၣ်ခွါမုၢ်ပှၤတဂၤအံၤ. ဖဲမ့ၢ်ဒီး မ့ၢ်ဘၣ်တဲန့ၣ် လးမုၢ်ထူန့ၣ် လဲၤတုၤလၢစီၤဘှံးမဲအအိၣ်လီၤန့ၣ် တဲဝဲဒၣ် တဲခွါဧၢ တဲဝဲဒၣ်, တမ့ၢ်ဘၣ်နၤ, ယလိၣ်ဘၣ်နတၢ်မၤစၢၤနီၢ်ကီၢ်နီၤ. ခဲခဲန့ၣ် ယမိၢ်ဒုးအိၣ်လၢ တၢ်ကိၢ်တၢ်ဂီၤ တၢ်ဘၣ်ဒိဘၣ်ထံး တၢ်ဆူးတၢ်ဆါဆၢကတီၢ်န့ၣ် မ့ၢ်သံလံဧါ, မူဒံးဧါဒီး ယၤတဘၣ်ဘၣ်နီၤ. ဘၣ်ဆၣ်နာ်က့ဒီး တဲဝဲခွါဧၢ, မ့ၢ်သ့မ့ၢ်ညီန့ၣ်နီၤ, မ့ၢ်နမၤစၢၤယၤမ့ၢ်သ့န့ၣ် မ့ၢ်နမၤစၢၤယၤ, မၤစၢၤကွၢ်ယၤတကဲနီၤ. ဒီးစီၤဘှံးတဲအီၤ, စီၤဘှံးမဲတဲအီၤဒီး ဒီးခွါဧၢ, ယၤဒီးနၤတဘၣ်အံၤဘၣ်, မ့ၢ်နမိၢ်ဒီးဘၣ်ကွၢ်မတၤလဲၣ် နတဲဘၣ်ဆိးဘၣ်ဆါန့ၣ်, တမ့ၢ်ဘၣ် ပှၤခးဘၣ်အီၤဒီးကျိ တဲဝဲဒၣ် ဟုးဖၢန့ၣ် ပှၤခးဘၣ်ဟုးဖၢတထံၣ်ဒီးခီၣ်ဒ့န့ၣ်ကါနီၤ, ပှၤခးဘၣ်ခီၣ်ဒ့န့ၣ်, အါ မ့ၢ်ကန့ၣ်ဒုး နမိၢ်ဒုး ဘၣ်တဘျုးသီလံဧါ သံကွၢ်ဝဲ, ဒီးတဲဝဲဒီး အဝဲဘၣ်စၢၤအိၣ်ခံသီလံနီၤ, အဃိန့ၣ်ဒုး ကိးဝဲတကဲလၢၤဘၣ် တဲဝဲဒၣ်ဘၣ်, မ့ၢ်လီၤသံလီၤဝါထီၣ်လံ, မ့ၢ်သံလံဧါ ယဟဲလီၢ်ခံဒီးယၤတဘၣ်ဘၣ်. ဖဲလီၤန့ၣ်လီၤ စီၤဘှံးမဲတဲဝဲဒၣ် လးမုၢ်ထူတဲဒၣ် အၢ ဒီးခွါဒီး မ့ၢ်ကန့ၣ်ဒုး နတၢ်ခါဒီး အရ့ဒိၣ်ဒိၣ်န့ၢ်လၢပှၤဖိဒံဖိသၣ်သ့ၣ်တဖၣ် တၢ်ညၣ်ဂိၢ် တၢ်ညၣ်ဂိၢ်တၢ်ဆူးတၢ်ဆါဘၣ်အီၤဒံးနီၤ. အါ စီၤဘှံးမဲန့ၣ်နီၤ တဘျီန့ၣ်ဝံၤထီၣ်ဒီး ထၢၣ်တဖျၢၣ်နီၤ, ထၢၣ်တဖျၢၣ်န့ၣ်ပူၤဒုးနကွၢ်န့ၣ်နီၤ အူထံပျၢ်အူအဆၣ်သ့ၣ်တဖၣ်လဲၤလဲၤလီၤနၤဧၢ, တကးဒံးဘၣ်နီၤ, ကၠီဒီးပျၢ်အူတမီၤနီၤ, ကၠီဒီးပျၢ်အူတမီၤလီၤန့ၣ် အဝဲ ပှၢ်တဲဝဲလးမုၢ်ထူဒုးက့ၤချ့ရၣ်နၤဧၢ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် စီၤဘှံးန့ၣ်တဲဒီး ခွါဧၢ တဲဝဲဒၣ် နက့ၤချ့ဒုးမ့ၢ်လံ, ဘၣ်ဆၣ်နာ်က့နီၤ ပဟးဒီးပလီၤဘှံးလီၤတီၤအံၤနၤ တဲဝဲဒၣ်, ဒီးပကအိၣ်ဘှံးယဲၢ်သု. ဖဲန့ၣ်ဘျီန့ၣ်နီၤ စီၤဘှံးဒီးလးမုၢ်ထူန့ၣ် ဆ့ၣ်နီၤအိၣ်ဘှံးဃဲဃဲ ဖဲန့ၣ်ဆၢကတီၢ်န့ၣ် တဲဝဲဒၣ် အိၣ်ဝဲဒၣ်ဒီးထံကျိဖိဟဲယွၤလီၤကဲရ့ၣ်က့ရ့ၣ်က့ရ့ၣ်ဖဲန့ၣ်တဘိနီၤ, ဒီးမ့ၢ်ဘၣ်တဲန့ၣ် ပှၤမူလီၤဒီးထံမူဘိဃဲနီၤ, ပှၤမ့ၢ်လ့လိၤလ့ထီၣ်ဘၣ်ကျဲဝဲန့ၣ်ဒီး ပှၤမၤဒီးထံနီၣ်တိၢ်ပှၤအီထံယါန့ၣ်, ဒီးဖဲန့ၣ်န့ၣ် တၢ်တဲဝဲဒၣ်လၢစီၤဘှံးန့ၣ် ကွၢ်ထီၣ်တၢ်လၢ တဲဝဲဒၣ်သ့ၣ်တထူၣ်ခံနၤဧၢ, ကွၢ်လၢသ့ၣ်တထူၣ်ခံန့ၣ် ထံၣ်ညီတၢ်အုးတဒုနၤ, တၢ်အုးတဒုန့ၣ် ဟးအီၣ်သ့ၣ်သၣ်ဃဲဃဲဘျီဒီး ပှၢ်နၤ, အဝဲကွၢ်လီၤလၢတၢ်ခါလာ်န့ၣ် သ့ၣ်လၢသ့ၣ်သၣ်လီၤတဲာ်သီၣ်ဖြါ သ့ၣ်သၣ်လီၤတဲာ်သီၣ်ဒီးဖြါထၢၣ်, အလါ, စီၤဘှံးဒုးကွၢ်လံနၤ မ့ၢ်တၢ်ဒုးမ့ၢ် ကဆ့မ့ၢ်ဝါမဲာ်ဃီလဲၣ်နၤ, တကၠိၢ်ဖိဖဲဘျီဒီး ပှၢ်တၢ် စီၤဘှံးဒုးဒွးတၢ်အံၤဒီး ယကပာ်ပျၢ်ညီတၢ်အုးတဒုဒီး ဝါမဲာ်တဒုဧါသ့ၣ်တၢ်အံၤ, ဖဲန့ၣ်ဘျီန့ၣ်နီၤ စီၤဘှံးဒီးအဝဲဖီၣ်ထီၣ်ဝဲဒၣ်ပျၢ်အူတဘိန့ၣ်လၢဘၣ်ဃးလၢ ပှၤဟးအူဆၣ်ဖိကီၢ်ဖိတရၢၢ်န့ၣ်နီၤ, တမ့ၢ်လၢ အစုၣ်အပျၢ်လၢအအၢသီလၢဟး ပှၤအူသံပှၤကူပှၤကညီတရၢၢ်န့ၣ်တမ့ၢ်ဘၣ်နီၤ, ဖဲန့ၣ်ဒုးတၢ်တဲဝဲဒၣ်လၢ စီၤဘှံးန့ၣ်ဖီၣ်ထီၣ်ပျၢ်အူန့ၣ်န့ၣ် ကွၢ်ဒီးလၢသ့ၣ်ဖးထီခံန့ၣ် အူထီၣ်ညါပျၢ်အူတထံၣ်န့ၣ် ထွံၣ်န့ၣ်တဲဝဲဒၣ်, ဘၣ်ဝါမဲာ်ကိးဘိန့ၣ် ဝါမဲာ်ကိးဘိန့ၣ်ထီန့ၣ် ဝါမဲာ်လီၤတဲာ်ဖြါထၢၣ်လီၤတဲဝဲဒၣ်. ဖဲန့ၣ်ဘျီန့ၣ်နီၤ လးမုၢ်ထူန့ၣ်ဖုးဝဲဒၣ် စီၤဘှံးနၤဧၢ, အုအ့ပှၤတဂၤ ပျၢ်အူဝဲဒီးအူပသ့ၣ်အကလံၤန့ၣ် တီၢ်ညါထွံၣ်ဖျီဒီး တၢ်အုးဒုးလီၤတဲာ်ထၢၣ်ညီန့ၣ် အံၤပှၤတဂၤကလံၤဆူၣ်လ့ၣ်ဒွးဝဲ, ပှၢ်ဖဲန့ၣ်လးမုၢ်ထူန့ၣ်ယီၣ်ဝဲဒၣ် စီၤဘှံးမဲာ်ကယီကယီနၤဧၢ. ဖဲန့ၣ်ဘျီဒုန့ၣ်နီၤ စီၤဘှံးတဲဒၣ်ခွါ နလဲၤလီၤထံၣ်မးတဲဒၣ်လၢတိၤတြီၤပူၤန့ၣ် နလဲၤထၢထီၣ်ညီတၢ်ဒုန့ၣ်မးတဲဒၣ်တၢ်လီၤတဲာ်ဒုန့ၣ်, ပှၢ်လးမုၢ်ထူဒုအဲၣ်ဒိးလဲၤကွၢ်ဝဲနၤ မ့ၢ်ဘၣ်ညီဖဲလဲၣ်တထံၣ်လဲၣ် ဘၣ်ညီဖဲလဲၣ်တကွဲးလဲၣ်နၤဧၢ. လးမုၢ်ထူန့ၣ်နီၤ လဲၤလီၤကွၢ်ဒုကီး အုဒီးကိာ်ဘိဒီးကိာ်ဘိထီမ့ၢ်ဒၣ်အံၤ, အ့ ဖဲန့ၣ်ဘျီန့ၣ် လးမုၢ်ထူတဲခွါဧၢ မ့ၢ်န့ၣ် ပအိၣ်ဘှံးအိၣ်သါဝံၤဒု ပကဖျီလီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ တၢ်တဲလၢစီၤဘှံးန့ၣ် တတဲခွါဧၢ, မ့ၢ်ဘၣ်ဒံးဒီးပဒံဝဲသ့ တဲဝဲဒၣ်နမိၢ်န့ၣ်ဒု ဆိကမိၣ်သးနမိၢ်ဒု ကဘၣ်တူၢ်ဘၣ်ဒၣ်ဝဲဒု တမ့ၢ်တၢ်ယိလၢၤဘၣ်အဃိန့ၣ်ဒု မ့ၢ်ကအိၣ်အသးသမူကအိၣ်ဒံးကွၢ်နၤခွါ မ့ၢ်န့ၣ်ဒု မၤမ့ၢ်ချ့နီၤ. ခံဂၤန့ၣ် တံၢ်ထီၣ်ကစၢၢ်လီၤကလိန့ၣ်နီၤ, ဝံၤဒီးဝါမဲာ်ဖးတံၢ်တဒုနာ်က့န့ၣ် ကစၢၢ်ကလိလီၤဖဲကြၢးန့ၣ် ထီၣ်ညါဖြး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  စံၣ်မ့ၢ်ဘၣ်မံတသီကျဲန့ၣ် တမံလၢၤဘၣ်ဝဲန့ၣ် တဲဝဲဒၣ် က့က့က့နီၤ မ့ၢ်ဘၣ်တဲန့ၣ် တဲဝဲဒၣ် ဒီးလးမုၢ်ထူန့ၣ်ဒီး အမ့ၢ်ဘၣ်တဲလၢဖုၣ်ဒီးစီၤဘှံးန့ၣ် က့ၤတုၤဝဲဒၣ်လၢအမိၢ်န့ၣ်နီၤ. ပှၢ်တဘျီန့ၣ်ဒီးအမိၢ်န့ၣ်နီၤ ကသါက့ၤလီၤတဖျၢၣ်တဖျၢၣ်ဘျီန့ၣ်နီၤ, ပှၢ်က့ၤပီတုၤဒီးအမိၢ်န့ၣ်နီၤ, ကွၢ်ထံၣ်ထီၣ်ဝဲဒၣ်ဖိခွါဟဲက့ၤတုၤဒီးစီၤဘှံးလီၤန့ၣ်, စီၤဘှံးတဲ မုၢ်ဂၤ မုၢ်ဂၤ တဲဝဲဒၣ် ပၢ်နသးမ့ၢ်ဆူၣ်နီၤ တဲဝဲဒၣ်, နဘၣ်နကိးတၢ်ဆါခါဒုး အလီၤတံၢ်လီၤ တၢ်ဆါဖးဒိၣ်တခါဒုး လီၤတံၢ်လီၤ ဘၣ်ဆၣ်နာ်က့န့ၣ် ပၢ်နသးမ့ၢ်ဆူၣ်နီၤ. ဖဲဘျီန့ၣ် တၢ်တဲစီၤဘှံးန့ၣ် ပှၢ်ပှၤန့ၣ် န့ၢ်နၤဧၢ, မ့ၢ်ဘၣ်တဲအထၢၣ်ပူၤ အထၢၣ်ပူၤမီၢ်ပူၤနာ်က့န့ၣ် တစဲးနမှဲၤန့ၣ် တၢ်သ့တၢ်ဘၣ်အိၣ်နီၤ တဲဝဲဒၣ်ပှၤန့ၣ် ဘၣ်မနုၤဃိလဲၣ်န့ၣ် အဝဲန့ၣ် န့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢအပၢ်အိၣ်ဘၣ်ဃးလၢကသံၣ်ကသီဂ့ၢ်ကျိၤနၤဧၢနီၤ. ဖဲဘျီန့ၣ် အဝဲန့ၣ် ဝၢ်လီၤဖဲပှၢ်တဘ့ၣ်န့ၣ်အပူၤန့ၣ် လူၤဟုဝဲဒၣ်သ့ၣ်ဂံၢ်ဝၣ်စဲးနီၤ. တကးဒံးဘၣ်န့ၣ် လူၤဟုဝဲဒၣ်သ့ၣ်လၣ်ဝၣ်လၣ်သ့ၣ်တဖၣ်ဘျီန့ၣ် ဟဲက့ၤဘျီန့ၣ်နီၤ, ဟဲက့ၤန့ၣ်နီၤ, မဒံးဒိးလီၤဝဲဒၣ် ပဲလီၤဝဲဒၣ်တၢ်ပူၤလီၢ်အလီၢ်သ့ၣ်တဖၣ်ဘျီန့ၣ် တၢ်တဲဝဲဒၣ်လၢ စီၤဘှံးန့ၣ်နီၤ, ပှၤပဒိးထီၣ်ဒၣ်နၤဧၢ ဖဲန့ၣ်ဒုးရိးထီၣ်ဒၣ်ယဲလီၤနီၤ. မ့ၢ်ဘၣ်တဲဒုးလၢ အတၢ်သ့တၢ်ဘၣ်လၢအတၢ်အူ အတၢ်အူသ့ၣ်တဖၣ်ဒုးအိၣ်တစဲးနမၤယဲနီၤပှၤန့ၣ် ဘၣ်ဃးလၢအဝဲန့ၣ် ကသံၣ်ကသီသ့ၣ်မး ဖီၣ်လီၤဝဲဒၣ်ဖဲ အဝဲမုၢ်ဂၤတဂၤန့ၣ် အပူၤလီၢ်နီၤ ဖဲလးမုၢ်ထူမိၢ်အတၢ်ပူၤလီၢ်ဖဲအဃုာ်ဖၢန့ၣ် အဝဲဖီၣ်လီၤစုဒ့နီၤ ရိးထီၣ်တၢ်အူတၢ်ပီနီၤ. စးထီၣ်ရိးထီၣ်တၢ်အူတၢ်ပီဖဲန့ၣ်န့ၣ် တဲဝဲဒၣ် လးမုၢ်ထူအမိၢ်တဂၤန့ၣ် အဃုာ်ဖၢန့ၣ်နီၤ. တၢ်ပူၤလီၢ်သ့ၣ်တဖၣ်န့ၣ် ဒ်သိးအထံအနိယွၤသ့ၣ်တဖၣ်န့ၣ် ဃ့ထီနၤဧၢ, ဃ့ထီဃ့ထီဖဲန့ၣ်တပျၢ်ဘျီန့ၣ်နီၤ, တၢ်တဲဝဲဒၣ်လၢ စီၤဘှံးန့ၣ်နီၤ စီၤဘှံးမဲာ်န့ၣ် တဲဝဲဒၣ်လးမုၢ်ထူန့ၣ် တဲဝဲဒၣ်ခွါဧၢ, တဲဝဲဒၣ်လဲၤကျီန့ၢ်ယၤ နဝၣ် လဲၤကျီန့ၢ်ယၤဝၣ်က့တက့နီၤ တဲဝဲဒၣ်, ဘျီဟဲက့ၤကၠီန့ၢ်ယၤ. ဖဲဘျီဒီး မ့ၢ်ဘၣ်တဲလးမုၢ်ထူန့ၣ်တဘျီ လဲၤကျီန့ၢ်ဝၣ်က့ဒီး ဟဲက့ၤကၠီတဘျီဃီန့ၣ်, ဟဲက့ၤကၠီဘျီန့ၣ် စီၤဘှံးန့ၣ်နီၤ အဝဲသိးဝဲဒၣ် ဝၣ်က့တက့န့ၣ် အ့ၣ်အ့ၣ်တဲဝဲဒၣ် သိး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 ဘျီန့ၣ် အဝဲထုးထီၣ်န့ၢ်ဝဲဒၣ်ကျိချံနၤဧၢ, အဝဲထုးထီၣ်ကျိချံဝံၤနီၤ, စးထီၣ်ရိးဒီးတၢ်အူတၢ်ပီဖဲန့ၣ်ဝံၤန့ၣ် ပာ်လီၤဒီးသ့ၣ်လၣ်ဝၣ်လၣ်ဖဲန့ၣ်နီၤ, ပာ်လီၤဝဲဒၣ်သ့ၣ်လၣ်တခါဃီလၢတဲဝဲဒၣ်ကသံၣ်လၢသ့ၣ်လၣ်တခါန့ၣ်, ဖဲန့ၣ်နီၤ စီၤဘှံးန့ၣ် ရိးဒီးတၢ်အူတၢ်ပီတစဲးဖိဖဲန့ၣ်ဝံၤန့ၣ် တၢ်ပူၤလီၢ်န့ၣ် ဃ့ထီတဘျီဃီလီၤနီၤ တဘျီန့ၣ် မ့မ့ၢ်လၢတဲဝဲဒၣ် အဝဲဒၣ်လးမုၢ်ထူအမိၢ်အခီၣ်ဒ့လၢအကၢ်တခီန့ၣ်နီၤ, ဖဲန့ၣ်ဒုးတဲဝဲဒၣ်စီၤဘှံးမဲာ်န့ၣ်နီၤ, ဘိၣ်ထီၣ်န့ၢ်ဝဲ မၤန့ၢ်ဝဲမူနီၢ်ဒီး မ့ၢ်ဘၣ်တဲန့ၣ်နီၤ လးမုၢ်ထူအမိၢ်တဂၤန့ၣ် တသံက့ဘၣ်နီၤ, အိၣ်မူဝဲဒၣ်န့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢလးမုၢ်ထူန့ၣ်ဒုး ပှၤဆိကမိၣ်ဝဲနီၤ, ပှၤလၢယလဲၤခီဖျိပှၤလၢ ယသမူသကိးပှၤလၢယလဲၤခီဖျိပှၤအဂၤပှဲၤပှဲၤန့ၣ်နီၤ, ပှၤဒ်သိး စီၤဘှံးတဂၤနီတဂၤဘၣ်န့ၣ် စီၤဘှံးတဂၤန့ၣ် ပှၤတၢ်ကူၣ်ဘၣ်ကူၣ်သ့တခါအံၤဂ့ၤဒိၣ်န့ၢ်ယၤဒံးမုၢ်, အတၢ်ကဲဘျုးကဲဖှိၣ်န့ၣ် အိၣ်ဒိၣ်န့ၢ်ယၤဒံးမုၢ် ပှၤတဂၤအံၤ. ဖဲန့ၣ်ဘျီနီၤ လးမုၢ်ထူန့ၣ် စံးဘျုးစံးဖှိၣ်ဝဲဒၣ်စီၤဘှံးနၤဧၢ, စံးဘျုးစံးဖှိၣ်ဝဲဒၣ်စီၤဘှံးလီၤန့ၣ် အဝဲန့ၣ် လးမုၢ်ထူန့ၣ် ဟ့ၣ်လီၤဝဲဒၣ်စီၤဘှံးလၢ ဖဲထူန့ၣ်ခံဘိတဲဝဲဒၣ်, ဖဲထူလီၤကၠီၤလီၤယၢၢ်ဘၣ်တၢ်ခံဘိနီၤ. ဖဲလီၤဒုးစီၤဘှံးဒၣ် အဝဲတထံၣ်ဘၣ်ဖဲထူယါန့ၣ် ကကြီယဲဒၣ် တလ့ဘၣ်ယါန့ၣ်ဘျီ ဘၣ်ပှၢ်အဝဲန့ၣ် လးမုၢ်ထူဟ့ၣ်လီၤန့ၣ် အဝဲန့ၣ်သးခုနီၤ သးခုဒၣ်တဲဝဲဒၣ်, နဘၣ်ဟ့ၣ်ပသ့ယၤဖဲထူခံဘိလၢ အကၠီၤလီၤယၢၢ်ဘၣ်တၢ်ခံဘိညါဒုး, ယကဟံးတဘိလီၤနီၤ. ဘၣ်ဆၣ်နာ်က့လးမုၢ်ထူတဲအီၤတမ့ၢ်ဘၣ်, ခွါဧၢ တဲဝဲဒၣ် ယဟ့ၣ်နၤခံဘိဒီးဟံးတဲဝဲဒၣ်, နမ့ၢ်တဟံးဘၣ်ဒီးယသးတမုာ်ဘၣ်တဲဝဲဒၣ် ယဟ့ၣ်နၤတဲဝဲ. ဒီးဖဲန့ၣ်ဘျီ တၢ်တဟါန့ၣ်ဒီး အဝဲသ့ၣ်တဖၣ်အီၣ်မ့ၤတဲသကိးတၢ်ဘၢဘၢနၤဧၢ, စီၤဘှံးတဂၤန့ၣ် အဝဲကွၢ်နီၣ်ကပၢၤဖီန့ၣ် တဘျီတဘျီအီၣ်ဒီးမ့ၤခီခီကွၢ်နီၣ်ကပၢၤဖီတဂၤန့ၣ်နၤဧၢ, မ့မ့ၢ်လၢတဖါပံၢ်ဘှဲန့ၣ်ဒုး ကွၢ်ဝဲဒၣ်စီၤဘှံးတဘျီတဘျီန့ၣ် အသးပူၤန့ၣ်ဒုး နၤအံၤဒုး နကွၢ်ယတၢ်ဟဲတီမုၢ်ယဲတညီဝဲလဲၣ်နၤ ယၤဒုးသ့ဘၣ်, နကွၢ်ယယံာ်ယံာ်ဒုး မ့ၤခွးဖျိးလၢနလိၤဒၣ်အံၤဒုး ဖါပံၢ်ဘှဲန့ၣ်နီၤ သးပှံၢ်ထီၣ်တၢ်လံနၤဧၢ, သးပှံၢ်ထီၣ် သးပှံၢ်ထီၣ်တူၢ်ဝဲတကဲလီၤန့ၣ်, ဖါပံၢ်ဘှဲန့ၣ် ဖီၣ်ထီၣ်မ့ၤတခွးန့ၣ် ကွံာ်ဖှံဂီၤညါလၢ အဝဲစီၤဘှံးမဲာ်လိၤန့ၣ် ဖြါကနၤ, ဝ့ၢ်ဖဲန့ၣ်ဘျီဒုး လးမုၢ်ထူဆၢထီၣ်ညါဖြါတဘျီဃီန့ၣ် တဲဒၣ် ဖါပံၢ်ဘှဲ နၤတဂၤအံၤ နတၢ်ပာ်ကဲ ပှၤညီပှၤနီၢ်ဒိၣ်န့ၢ်နၤ နတၢ်ပာ်ကဲအီၤတအိၣ်နီတစဲးလဲၣ်. ဒီးတဲဝဲ ပာ်ကဲအီၤ နပာ်ကဲအီၤ နကွၢ်သ့, ကွၢ်ဒီယုၢ်တၢ်ယဲၢ် ကွၢ်ဒီယုၢ်ဖိသၣ်မုၣ်နီၢ်ကပၢၤဖီတၢ်ဒီယုၢ်ဒံး, ယတူၢ်တန့ၢ်လဲၣ်တဲဝဲဒၣ်. ဒီးဖဲန့ၣ်ဘျီဒုး စီၤဘှံးတဲဝဲဒၣ် တမ့ၢ်ဘၣ် ဒ့ခွါ ယကွၢ်ဝဲဒၣ်နီၢ်ကပၢၤဖီတၢ်န့ၣ်ဒီး အဝဲယကွၢ်ဒီးအလဲၤဒီးနၤကယီကယီ, မ့မ့ၢ်လၢနတၢ်ဟဲတီမုၢ်ဒီး ယကွၢ်ဒီးအဒိၣ်တပီၢ်မုၢ်ဂ့ၤယဲၢ်မး. ဒီးဖဲန့ၣ်ဘျီ ပှၤနထံၣ်ဧါ ဖါပံၢ်ဘှဲတဲထီၣ်လံနၤ, ယတဲနၤလံ, ကၠီ တဲဝဲဒၣ် ကၠီလးမုၢ်ထူ တဲဝဲဒၣ် ယတဲနၤလံ ပှၤတဂၤကွၢ်ယတၢ်ဟဲတီမုၢ်ဒီယုၢ်ဒုး ကွၢ်ဂ့ၤယတၢ်ဟဲတီမုၢ်လံ ပှၤတဂၤအံၤဒုး, မၤဝဲဒုးသ့ဝဲလဲၣ်နၤ, အလၣ်ဖဲန့ၣ်ဆၢကတီၢ်န့ၣ် ဖါပံၢ်ဘှဲတဂၤန့ၣ် အဂဲၤဆၢထၢၣ် ပှၤမိၤခံမိၤခိၣ်ဖဲန့ၣ်ဒုး မ့ၢ်ပဖျိးနၤကဖျိးနၤဧၢ, စီၤဘှံးဒုးတဲဝဲဒၣ် အတဲဆၢဒီးဖါပံၢ်ဘှဲတဲဝဲဒၣ်ဒီးဒၣ် နတဖျီနသးဒံး တဲဝဲဒၣ်ဒ့ခွါ, နတဖျီနသးဒံးဒီး နတဖျီနသးဒံးဒီး နတမ့ၢ်နမါဒံးဒီး တၢ်ခဲခဲဒုး ပဝဲပကွၢ်နၤန့ၣ်ဒံးဝဲသ့ၣ်, နဖိသၣ်မုၣ်မးပကွၢ်နၤတသ့လၢၤဘျီဒုးမ့ၢ်ဝဲလဲၣ် တဲဝဲဒၣ်. မုၣ်နီၤထူတဲဝဲဒၣ် ကဲဟီနၤ မ့မ့ၢ်လၢမုၣ်နီၤထူဒုး တဲဝဲဒၣ် ဖါပံၢ်ဘှဲ ဖါပံၢ်ဘှဲ တဲဝဲဒၣ်, ပှၤမ့ၢ်ကွၢ်န့ၣ်ဒီး နတၢ်ဟဲတီမုၢ်တဘျီတဘျီန့ၣ် နဘၣ်သ့ၣ်ညါလၢနတၢ်ဟဲတီမုၢ်န့ၣ် အဒိၣ်တၢ်ဂ့ၤဒံး နဟူဧါ, ဒ့ခွါ တုၤလၢပှၤမ့ၢ်တကွၢ်နၢ်နီတဘျီလၢၤဘၣ်ဘျီန့ၣ် နဆိကမိၣ်နဘၣ်သ့ၣ်ညါဃါလံ, နတၢ်ဟဲတီမုၢ်တဂၤန့ၣ် ထွံၣ်တဒုမး ဟးမးထွံၣ်တဒုမးတမီၤလၢၤဘၣ် နဟူဧါ တဲဝဲဒၣ်. နဘၣ်သ့ၣ်ညါလၢပှၤကွၢ်ဒံး နတၢ်ဟဲတီမုၢ်တဘျီတဘျီန့ၣ် ဘၣ်သ့ၣ်ညါလၢနတၢ်ဟဲတီမုၢ်န့ၣ် အဒိၣ်ပိာ်မုၣ်ဂ့ၤဒံး တဲဝဲ. ပှၢ်ဖါပံၢ်ဘှဲဒုးသူၣ်ဂဲၤဖးခူဖဲန့ၣ်တကၠိၢ်ဖိန့ၣ်နီၤ. မ့မ့ၢ်လၢတဲဝဲနီၢ်ကပၢၤဖီဒုး ပှၢ်ပာ်လီၤသးတဘၣ်လၢၤဘၣ်နၤဧၢ, အဝဲဟဲဃီၤဆူဖါပံၢ်ဘှဲတဲဝဲဒၣ် ကၠီဧၢ တဲဝဲဒၣ် မၤသးန့ၣ်တဂ့ၤ, လၢပှၤတမှံၤတပျီၤမဲာ်ညါဒီးတၢ်ဝဲန့ၣ် တမ့ၢ်ပှၤယိယိဖိဘၣ်, တၢ်န့ၣ် ကသံၣ်သရၣ်ဖးဒိၣ်တဂၤညါ, အဃိန့ၣ် နဘၣ်ပာ်ကဲယံာ်မး ဒီးပှၤကွၢ်ပှၤဒီးပှၤကွၢ်ယၤ နတဘၣ်နီတမံၤဧါနၤ. ဒီးဖဲမ့ၢ်အီၣ်မ့ၤတဲသကိးတၢ်ဃဲဃဲဘျီန့ၣ် မ့ၢ်ဖါပံၢ်ဘှဲဒုးတဲဝဲဒၣ် ယၤဒုး ယတအဲၣ်ဒိးအိၣ်ဘူးဝဲဒၣ်ဒီးပှၤတဂၤအံၤဘၣ်, မၢက့ၤကွံာ်တဲဝဲဒၣ်, အကိးဝဲဒၣ်လးမုၢ်ထူမံၤန့ၣ် တဲဝဲဒၣ် ကၠီလးမုၢ်ထူတဲဝဲဒၣ် ပှၤမံၤလၢဖးဘှံးမဲာ်တဂၤန့ၣ် စီၤဘှံးမဲာ်တဂၤန့ၣ် မၢဟဲအိၣ်ဖဲပကျါတဂၤ မၢက့ၤကွံာ်တဲဝဲဒၣ်, ဟဲမၤဘျုးမၤဘျါတၢ်ဝံၤလံ မၢက့ၤကွံာ်နၤ. ဒီးဖဲန့ၣ်ဘျီဒီးလးမုၢ်ထူနာ်က့ဒီး တၢ်မၤတဘၣ်ယဲ တၢ်ဖါပံၢ်ဘှဲနာ်က့ အဝဲနာ်က့နီၤ မ့ၢ်ဘၣ်တဲန့ၣ် ရ့လိာ်သးဒီးလးမုၢ်ထူလၢဖးယံာ်ယံာ်လံနီၤအဃိန့ၣ် ဒီးဖဲန့ၣ်ဘျီန့ၣ်နီၤ စီၤဘှံးမဲာ်ဒုး အဝဲတဲကွၢ်ဃီၤဝဲဒၣ်လးမုၢ်ထူမဲာ်တဲဝဲဒၣ် ဒီးလးမုၢ်ထူအမိၢ်မဲာ်တဲဝဲဒၣ် အခွါဧၢနီၤ, ယဲနာ်က့ ယအိၣ်ဒီးသုနာ်က့ တၢ်ဆၢကတီၢ်တအိၣ်ယံာ်ဘၣ်နီၤ, ယကဘၣ်က့ၤ ယကဘၣ်လဲၤနီၤ, တၢ်ပှၤဖိဒံဖိသၣ်လၢ ဆိးက့ဆါဘီအိၣ်အါမးနီၤ, အဃိန့ၣ် ယဲနာ်က့ ယကဘၣ်လဲၤလူၤဝဲသ့ၣ်တဖၣ်နီၤ, ဒီးယကဘၣ်လဲၤမၤစၢၤပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ. လးမုၢ်ထူမိၢ်န့ၣ် စံးဘျုးစံးဖှိၣ်ပသ့ဝဲဒၣ်စီၤဘှံးတဂၤန့ၣ်နီၤ, စံးဘျုးစံးဖှိၣ်ဝဲတကးဒံးဘၣ် လးမုၢ်ထူန့ၣ် စံးဘျုးစံးဖှိၣ်ဝဲဒၣ်စီၤဘှံးတဂၤန့ၣ်လီၤနီၤ. ပှၢ်ဖဲန့ၣ်ဘျီန့ၣ် မုၢ်နီၤထူဒုး အဝဲဟဲဃီၤဆူစီၤဘှံးအိၣ်န့ၣ် တဲဝဲဒၣ် ခွါဧၢ တဲဝဲဒၣ်, ကၠီဧၢ တဲဝဲဒၣ် နမ့ၢ်ပှၤတဂၤလၢအဂ့ၤတဂၤလီၤနီၤ, နမ့ၢ်ပှၤလၢအဂ့ၤတဂၤလီၤ. တကးဒံးဘၣ်န့ၣ်နီၤ နဲန့ၣ် နတၢ်သ့တၢ်ဘၣ်လၢ နအိၣ်ဒီးနတၢ်သ့တၢ်ဘၣ်ဒ် နမ့ၢ်ကသံၣ်သရၣ်တဂၤအသိးန့ၣ်နီၤ, နနၤဒုးနန့ၢ်ဘူၣ်န့ၢ်တီၤ တဲဝဲဒၣ်. မ့မ့ၢ်လၢဖါပံၢ်ဘှဲတဂၤဒုး ပှံၢ်ထီၣ်တၢ်န့ၣ် တလီၤမၢ်ဒံးဘၣ်နၤဧၢ. ဖါပံၢ်ဘှဲန့ၣ်နီၤ ကွၢ်ဝဲဒၣ်စီၤဘှံးမဲာ်တဲဝဲဒၣ်, မ့မ့ၢ်ယၤဒုးတဲဝဲ, မ့မ့ၢ်ယၤဒုး ယစံးဘျုးစံးဖှိၣ်နၤနီတစဲးဘၣ် တဲဝဲဒၣ်. နဟဲမၤပှံၢ်ထီၣ်လီၤယသးလီၤ တဲဝဲဒၣ်. က့ၤဝဲခဲကၢန့ၣ် နကဟံးဝံၤဒီးခဲကၢဒီး အဝဲတၢ်အဲၣ်တီမုၣ်နီၢ်ကပၢၤဖီခဲကၢ တဲဝဲဒၣ်. အဃိန့ၣ်ဒုး ယဲဒုး ယအဲၣ်ဒိးလၢနကက့ၤဝဲချ့ချ့လီၤ. စးထီၣ်မုၢ်တနံၤညါဒီးဆူမဲာ်ညါန့ၣ် တဲဝဲဒၣ်, ယတအဲၣ်ဒိးထံၣ်နမဲာ်သၣ်နီတဘျီလၢၤဘၣ်. ဒီးတကးဒံးဘၣ်န့ၣ်နီၤ လၢနဟီၣ်ကဝီၤပူၤလၢနတၢ်လီၢ်တၢ်ကျဲန့ၣ် ယတအဲၣ်ဒိးလဲၤယီၢ်လီၤနီတဘျီလၢၤဘၣ် နဟူဧါ တဲဝဲဒၣ်. ပှၢ်ဖါပံၢ်ဘှဲဒုး တဲဝဲဒၣ်စီၤဘှံးယါမးဒီး စီၤဘှံးတဲ တမ့ၢ်ဘၣ် တဲဝဲဒၣ်ဒ့ခွါ, တၢ်လၢပကဲထီၣ်ပှၤဟီၣ်ခိၣ်ဖိန့ၣ်နီၤ ပကဘၣ်အဲၣ်လီၤကွံလိာ်သး တဲဝဲဒၣ်. ပကဘၣ်အိၣ်ဒီးတၢ်ဒိသူၣ်ဒိသးယံာ်မး တဲဝဲဒၣ်. ပကဘၣ်အဲၣ်လီၤကွံလိာ်သး နဟူဧါ. ဖါပံၢ်ဘှဲတဲအီၤ အိၣ်ဒီးတၢ်ဒိသူၣ်ဒိသးရ့ၣ် နတၢ်ဒိသူၣ်ဒိသးတအိၣ်ဘၣ် နဟူဧါ. နၤတဂၤန့ၣ် နဟဲဒၣ်ရဲၣ်လၢနကဖျဲးလၢယဖိသၣ်မုၣ်ဒုးသ့ဝဲလဲၣ် က့ၤကွံာ် က့ၤကွံာ် က့ၤကွံာ်ခဲအံၤ တဲဝဲဒၣ်. စီၤဘှံးဒီးတဲဒၣ်တဘျီန့ၣ် အဝဲကွၢ်ဃီၤ ပှၤဒူၣ်အမဲာ်ဒီး အဝဲကၢထီၣ်ခံဟဲက့ၤဝဲဒၣ်န့ၣ်လီၤ. အလါတဘျီန့ၣ်လၢစီၤဘှံးမဲာ်ဒီး ကိးဘိလိၤဖဲထူခံဘိဝဲ, ဖဲထူခံဘိန့ၣ်ဒီး ပှၢ် လီၤကၠီၤလီၤက့ယဲၢ်ဘးတၢ်ခံဘိဒီး တမ့ၢ်ယိယိဖိယဲနၤ, ပှၢ်သးခုဝဲရၣ်နီၤတဘျီန့ၣ် ဖဲလီၤစီၤဘှံးန့ၣ် ဟဲက့ၤလၢပှၤဖိဒံဖိသၣ်သ့ၣ်တဖၣ်အကျါန့ၣ်လီၤ. ဒီးဟဲက့ၤဝဲဒၣ်လၢ တဲဝဲဒၣ်တၢ်လီၢ်တတီၤလၢပှၤဟံၣ်ဖိဃီဖိတဒူၣ်အကျါန့ၣ်နီၤ. ဟံၣ်ဖိဃီဖိတဒူၣ်န့ၣ်ဒုး ပှၢ်နၤ ဆိးက့ညါဒီဒၢးန့ၣ် တဲဝဲဒၣ်စးထီၣ်လၢအပၢ်လီၤတုၤလၢအဖိလၢအဆံးကတၢၢ်တဂၤန့ၣ်န့ၣ် ဆိးက့ညါန့ၣ်ဒီဒၢးနီၤ ဟူးဝဲတကဲဂ့ၤဝဲတကဲလၢၤဘၣ်နီၤ. ဒီးတၢ်တဲဝဲဒၣ်စီၤဘှံးန့ၣ် ဟဲက့ၤတုၤဖဲမးန့ၣ် သံကွၢ်ဒၣ်ဟံၣ်ဖိဃီဖိတဒူၣ်န့ၣ်နီၤ. သံကွၢ်ဝဲဒၣ်ဟံၣ်ဖိဃီဖိတဒူၣ်န့ၣ် အဂ့ၢ်အကျိၤလီၤ ဟံၣ်ဖိဃီဖိတဒူၣ်န့ၣ် တဲဝဲဒၣ်လၢ ဒီးယၤတဘၣ်ဘၣ်နၤဧၢ, လဲၤဒၢအီထံဖဲထံကျိဖဲန့ၣ်ဒီး လဲၤဒၢအီထံန့ၣ်ဖဲန့ၣ်မးမးဒီး တကးဒံးဘၣ်နီၤ, ဒီးလဲၤထံၣ်လၢဆွဲၣ်ဖိတဘ့ၣ်ဒီး တီဒိသံမၤသံဝဲဆွဲၣ်ဖိတဘ့ၣ်ခံဘ့ၣ်န့ၣ် ဟဲက့ၤဒီးဖီအီၣ်လၢဟံၣ်ပူၤဃီပူၤဒီး စးထီၣ်ညီဖဲန့ၣ်ဝံၤ ဟံၣ်ဖိဃီဖိတဒူၣ်ဒီး ဆိးက့ညီဒီဒၢး ဖဲလီၤန့ၣ် စီၤဘှံးန့ၣ်တဲဝဲဒၣ် အဝဲကွၢ်ထီၣ်ဝဲဒၣ်ဟံၣ်ဖိဃီဖိတဒူၣ်န့ၣ် မ့ၢ်တဲမုၢ်ဂၢ်ဖါတံၢ်ဧၢ တဲဝဲဒၣ် တဘၣ်နီတမံၤဘၣ် တဲဝဲဒၣ်. နာ်က့န့ၣ်နီၤ အဝဲဒၣ်ယလိၣ်ဘၣ်ဝဲဒၣ်ဆီတဘ့ၣ်နီၤ, ယလိၣ်ဝဲဒၣ်ဆီတဘ့ၣ်, ယဆိကမိၣ်သးဒီး သုတၢ်အံၤဒုးကဘၣ်မ့ၢ်ဝဲဒၣ်နါထံဂဲၤသုလီၤနီၤ. ဒီးစီၤဘှံးန့ၣ် ထိၣ်ကွၢ်ဒွးကွၢ်လီၤဝဲဒၣ် အီၤ မ့ၢ်နၤက မ့ၢ်ဝဲဒၣ်နါထံနီၢ်ကီၢ်န့ၣ်လီၤနီၤ. နါထံန့ၣ်ဂဲၤဝဲဒၣ်ဟံၣ်ဖိဃီဖိတဒူၣ်န့ၣ်လီၤ. ဖဲန့ၣ်ဘျီန့ၣ် လၢမုၢ်ထူန့ၣ်တဲဒၣ် နဆီမ့ၢ်ဒိၣ်ဘၣ်နာ်က့ မိၢ်လၢသံးတကိးန့ၣ်န့ၣ်လီၤနီၤ တဲဝဲဒၣ်. ဖဲန့ၣ်ဘျီဒီး လၢန့ၣ်တဂၤနာ်က့ဒုးတၢ် သံးဖိမနုၤဖိဒီး နဃုဘၣ်ကီဝဲသ့လၢခိခိၣ်ပှၢ်ဝံၤန့ၣ် ဘၣ်ဆၣ်နာ်က့နီၤ လၢကျီလၢကျါဒီးမၤတပ့ၢ်မၤတပီဘၣ်နာ်က့နီၤ. ပှၢ်လူၤဃုဆဲးကျိးသမူသကိးနီၤန့ၣ် ပှၤဟဲဆှၢန့ၢ်သံးတကိးနၤဧၢ. ပှၤဟဲဆှၢန့ၢ်သံးတကိး ဖဲန့ၣ်ဘျီန့ၣ် စီၤဘှံးန့ၣ် အဝဲန့ၣ် မ့ၢ်ဘၣ်တဲန့ၣ်နီၤ ဖဲန့ၣ်ဝံၤဘျီ အဝဲန့ၣ်မၤဘျုးမၤဘျါက့ၤဝဲဒၣ် ဟံၣ်ဖိဃီဖိတဒူၣ်န့ၣ်ဒီတဒူၣ်ညါနီၤ. ဖဲန့ၣ်ဒီးပှၢ် ပှၤဟံၣ်ဖိဃီဖိဒူဖိသဝီဖိသ့ၣ်တဖၣ်နီၤ ပှၤဖိပှၤလံၤ ဆိးက့ဆါဘီသ့ၣ်တဖၣ်န့ၣ်နီၤ စီၤဘှံးန့ၣ်နီၤ စီၤဘှံးမဲာ်န့ၣ် ဟးမၤဘျါဝဲဒၣ်ပှၤဒူဖိသဝီဖိ ပှၤဟံၣ်ဖိဃီဖိသ့ၣ်တဖၣ်အဃိန့ၣ်နီၤ ပှၢ်ပှၤအဲၣ်ဘၣ်အီၤအါမးနီၤ. ပှၤဆိၣ်ဂ့ၤဆိၣ်ဝါအီၤ ပှၤဆၢဂ့ၤဆၢဝါအီၤနီၤ. ပှၤဟ့ၣ်အီၤလၢကျိ ပှၤဟ့ၣ်အီၤလၢစ့ မ့ၢ်တန့ၢ်ဘၣ်နာ်က့နီၤ ပှၤဆိၣ်ဂ့ၤဆိၣ်ဝါအီၤဒိၣ်မးန့ၣ်လီၤနီၤ. ဒီးတၢ်တဲဝဲဒၣ်လၢ လးမုၢ်ထူဒီး မုၢ်နီၤထူဒီး ဖးပံၢ်ဘှဲဒီးနီၢ်ကပၢၤဖီဝဲဒီး အဝဲသ့ၣ်တဖၣ်န့ၣ် အိၣ်တၢ်လီၢ်တကွဲးအံၤနၤဧၢ, အိၣ်ဖဲန့ၣ်ဘျီန့ၣ်နီၤ ဘၣ်တနံၤန့ၣ် လးမုၢ်ထူန့ၣ် ဆိကမိၣ်ထံထီၣ်လံနၤဧၢ, ဆိကမိၣ်ထီၣ်ဒီး အဝဲန့ၣ် ဆိကမိၣ်ထီၣ်ဝဲဒၣ်ဖးပံၢ်ဘှဲတဂၤအံၤဒုး ယပုၢ်ဒ့ဖးပံၢ်ဘှဲတဂၤအံၤဒုးန့ၣ်, မုၢ်တနံၤမ့ၢ်ဆိးက့ညီနးနးကျံၤကျံၤဒုး ကလိၣ်ဘၣ်ဝဲဒၣ်သရၣ်လၢ စီၤဘှံးမဲာ်နၤဟီၣ်အဲၣ်ပှၤအံၤဒုး, ဘၣ်ဆၣ်သနာ်က့ခဲခဲဒုး အမၤထီၣ်အသးခါဒုး သကဲးပဝးတကွဲးဒုးတဂ့ၤနီတစဲးဘၣ်နၤ, ဖဲဘျီဒုး လးမုၢ်ထူန့ၣ် ဆိကမိၣ်တၢ်ယၤနာ်က့န့ၣ် အဝဲဆိကမိၣ်ဝဲအံၤလီၤနီၤ, တတဲဝဲဒၣ်ဖးပံၢ်ဘှဲနီတမံၤဒံးဘၣ်နီၤ ဖဲန့ၣ်ဆၢကတီၢ်န့ၣ် ဒီးတၢ်တဲဝဲဒၣ်တယံာ်တမီၢ်ဘၣ်န့ၣ်နီၤ, ပှၤဖုခီသ့ၣ်တဖၣ်န့ၣ်ဒုး တဟးတထံၣ်ဝဲဒၣ်ပှၤကူပှၤကညီလၢဒူပူၤသဝီပူၤလၢၤဘၣ်တဘျီန့ၣ်နီၤ, ဟးအိၣ်လၢခိခိၣ်ပှၢ်ပှၤထီၣ်ကစၢၢ်လီၤကလိဟးဃုပှၤကူပှၤကညီရၤနၤဧၢတဘျီန့ၣ်ဒုး, ဒီးတၢ်တဲဝဲဒၣ်နီၤ, အဝဲသ့ၣ်တဖၣ်န့ၣ် ဟးဟး မ့ၢ်ဘၣ်ဆၣ်ဘၣ်တီၤန့ၣ် တိၢ်ကီၢ်ဒီးပှၤကူပှၤကညီဒီး မ့ၢ်ချုးပှၤကူပှၤကညီန့ၣ်နီၤ, မၤသံမၤဝီဝဲနီၤ, မၤအၢမၤသီဒီးမၢဝဲဒၣ်န့ၣ်နးနးကျံၤကျံၤနီၤ, ဒီးတၢ်တဲဝဲဒၣ်တဘျီန့ၣ်, တၢ်တဲလၢစီၤဘှံးန့ၣ်နီၤ, အဝဲလဲၤအိၣ်ဝဲဒၣ်လၢပှၤကူပှၤကညီသ့ၣ်တဖၣ်အကျါဒီး, တၢ်နံၤညါန့ၣ် မ့ၢ်ဘၣ်တဲတီတီန့ၣ်နီၤ, ဖုခီၣ်နာ်က့ ဟဲဖီၣ်ချုးဝဲဒၣ်ဒီးစီၤဘှံးလၢ ကသံၣ်သရၣ်စီၤဘှံးဒီးအံၤနၤဧၢ, စီၤဘှံးမဲာ်န့ၣ်, အဝဲလဲၤဖဲလၢစီၤဘှံးလဲၤမၤစၢၤဝဲဒၣ်ပှၤကူပှၤဒူဖိသဝီဖိတၢ်ပှၤဆူးပှၤဆါဆၢကတီၢ်န့ၣ်နီၤ ဖုခီၣ်ဒူၣ်န့ၣ် ဟဲဖီၣ်ချုးဝဲဒၣ်စီၤဘှံးန့ၣ်လီၤ. ပှၤဖီၣ်ချုးအဘျီဒုးတၢ်ပှၤကွၢ်ပှၤတဂၤဒီး နီၢ်ဖးဒိၣ်ဖးထီဒီးလီၤတိၢ်လီၤဆီတစဲး, ဖုခီၣ်သ့ၣ်တဖၣ်န့ၣ် မၤဒၢၣ်မၤလီၤအီၤနၤဧၢ, ဖုခီၣ်န့ၣ်မၤဒၢၣ်မၤလီၤဝဲဒၣ်စီၤဘှံးဒီးန့ၣ် ဖးဆူးဖးဆါနီၤ, ပှၤစီၤဘှံးဒုးဆိကမိၣ်လိာ်သးတဘျီညါဒုး တၢ်မူတကိၤဒုးကတၢၢ်လံနီၤ, သးသမူတၢ်လဲၤတဘျီညါဒုး ကကတၢၢ်ဝဲဒၣ်ဖဲဖုခီၣ်တဒူၣ်အံၤအစုပူၤလီၤနီၤ. ဒီးတကးဒံးဘၣ်အဝဲနီၢ်ဒိၣ်နီၤ, ဖုခီၣ်သ့ၣ်တဖၣ်န့ၣ် မၢဝဲဒၣ်ဝံဒၣ်ကျိချံမ့ၢ်ဂ့ၤ, မၢဝံဝဲဒၣ်ပီးတၤဒ်သိးတၢ်အီၣ်တၢ်အီမ့ၢ်ဂ့ၤ, ပှၤမၢအီၤနးရးနၤဧၢ, တကးဒံးဘၣ်န့ၣ်နီၤ, တဲဝဲဒၣ်လၢအဝံဒၣ်ဒ်သိးအဝံဃ့ၢ်ဝံကုအပျံၤထီၣ်န့ၣ် ပှၤမၤလၢဟီၣ်နီၤ, ပှၤမၤလၢဟီၣ်ထီၣ်န့ၣ်ဒၣ် ပှၤနးတချုး တကးဒံးဘၣ်န့ၣ်နီၤ, ဖဲန့ၣ်န့ၣ် တဲဝဲဒၣ်ပှၤမၤဟီၣ်တနီၤနီၤန့ၣ် ဖုခီၣ်တနီၤနီၤန့ၣ် မၤဟီၣ်ညါတနီၤနီၤ မၤလၢထးဂဲၤန့ၣ် တုၤဒၣ်လဲာ်လၢနဖံဘၣ်ခိၣ်န့ၣ် လီၤလဲၤလီၤသွံၣ်လီၤ တကးဒံးဘၣ်နီၤ, နဖံဘၣ်ခိၣ်နဖံးနညၣ်သ့ၣ်တဖၣ်န့ၣ်နီၤ ထီၣ်တဲထီၣ်ဖျုးနီၤ, တကးဒံးဘၣ်န့ၣ် ဖုခီၣ်ဒူၣ်န့ၣ် အသူၣ်တဂ့ၤသးတဝါဘၣ် တဲဝဲဒၣ်, ဖီၣ်နၤမုၢ်ချုးမၢနၤယါန့ၣ်ဘျီန့ၣ်နီၤ, တုၤလၢနမၤမ့ၢ်တပ့ၢ်မၤမ့ၢ်တပီလီၤန့ၣ် မၤသံနၤန့ၣ်လီၤ. ဒီးဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်တယံာ်တမီၢ်ဘၣ်န့ၣ်နီၤ, တုၤမ့ၢ်လၢစီၤဘှံးန့ၣ် ပှၤဖီၣ်ချုးယါဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပှၤသူၣ်ကိၢ်သးဂီၤနီၤ, ပှၤတဲ, သရၣ်စီၤဘှံးမဲာ်ဒုး ပှၤဖီၣ်ချုးလံ, ကါအံၤကါန့ၣ် ဖုခီၣ်ဖီၣ်လံ, ဖုခီၣ်တွံၢ်လံ, မ့ၢ်ဖုခီၣ်မၤသံလံဧါမ့ၢ်, ကလဲၣ်န့ၣ်နီၤ, ဒီးတၢ်တဲလၢ အဝဲဒၣ်သရၣ်စီၤဘှံးမဲာ်တဂၤအံၤန့ၣ်နီၤ, အဝဲဒူဖိသဝီဖိနာ်က့ ဆိၣ်ဂ့ၤဆိၣ်ဝါဃ့ဘါထုကဖၣ်လၢအဂီၢ်တနီၤနီၤ, ဃ့ဘါထုကဖၣ်နီၤ, တနီၤနီၤဒုးလၢတၢ်စူၢ်တၢ်နာ်ဒ်သိးလၢ မိၢ်လုၢ်ပၢ်လၢ်သ့ၣ်တဖၣ်နာ်က့နီၤ, လၢအကျီအကျါန့ၣ်ဒုး အါသ့ၣ်နီၣ်အီၤလၢတၢ်ထုကဖၣ်ယ့ၢ်လီၤနၤဧၢ, ဆိၣ်ဂ့ၤဆိၣ်ဝါဝဲနီၤ, ဒီးတၢ်တဲဝဲဒၣ်လၢစီၤဘှံး သရၣ်စီၤဘှံးမဲာ်န့ၣ်နီၤ, ပှၤမၤဒၢၣ်မၤလီၤန့ၣ် တယိယိဖိဘၣ်နီၤ, ပှၤမၤဒၢၣ်မၤလီၤတပှၢ်တၢၢ်န့ၣ် တဲဝဲဒၣ် ခိၣ်နွံခါဘဲနီၤ, နးဒ့ခံကါပၠးဒံး တဲဝဲဒၣ်, ဒီးဖဲန့ၣ်ဒုးဘၣ်တနၤန့ၣ်နီၤ, လၢမုၢ်နၤခီလါကပီၤကြၢးကနၤန့ၣ်, ဒိကအိၣ်ကိးဘၣ်ဘှၢဘှၢ တကံၤဖိကိးထီၣ်ကြဲးကြဲးဆၢကတီၢ်န့ၣ်နီၤ, ပှၤသရၣ်စီၤဘှံး စီၤဘှံးမဲာ်ဒုး အဝဲဆိကမိၣ်လိာ်သးဒုး တဘျီညါဒုးသံလီၤ. တမ့ၢ်လၢစံၣ်ကပူၤလၢၤဘၣ်နီၤ, ဒီးဘၣ်မနုၤဃိလဲၣ်န့ၣ်, ပှၤကဲတံၢ်အစုဒ့ခီၣ်ဒ့ ပှၤခိးဘၣ်ဒီးရဲၣ်ဖၢတကျီၢ်တကျီၢ်နီၤ, ပှၤခိးဘၣ်လၢကပၤခံဂၤသၢဂၤနီၤ. အါ တၢ်တနၤန့ၣ်ဆၢကတီၢ်န့ၣ် အဝဲနာ်က့ပှၤဖီၣ်တၢ်န့ၣ်နီၤ, တမ့ၢ်ပှၤဖီၣ်ချုးဒၣ် သရၣ်စီၤ အဝဲစီၤဘှံး စီၤဘှံးတဂၤတဂၤတမ့ၢ်ယံဘၣ်နီၤ, ပှၤလၢအဂၤန့ၣ် ပှၤကူပှၤကညီပှၤဖီၣ်အိၣ်နီၤ, ပယီၤဖိသ့ၣ်တဖၣ်နာ်က့ ပှၤဖီၣ်အိၣ်ယံလီၤ, ဘၣ်ကဲပီးတၢ်အိၣ်ယံလီၤနီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်န့ၣ်နီၤ, စီၤဘှံးန့ၣ်နီၤ လၢတၢ်တနၤန့ၣ် ပှၤဒွးတမံတန့ၢ်လၢၤဘၣ် တၢ်တနၤညါဒီး, ဒီးဖဲန့ၣ်နီၤ ဖုခီၣ်အကျါတဂၤနာ်က့ဒုး ပှၤတၢ်တဲဝဲဒၣ်ဟုးဖၢဆါနၤဧၢ, ဟုးဖၢဆါညါန့ၣ် ကိးပသူကိးပတီၤနီၤ, သကိးသ့ၣ်တဖၣ်န့ၣ် ဒုးကျီၢ်လၢကျါဒုး ပှၤလဃုကသံၣ်ကသီမၤစၢၤယ့ၢ်နၤဧၢ, ဘၣ်ဆၣ်နီၤတဘျါဘၣ်နၤဧၢဘၣ်န့ၣ်, ဟုးဖၢဆါတၢ်န့ၣ် ဆါညါလၢကိးဝဲတကဲကိးဝဲတကီလၢၤဘၣ်နီၤ, တၢ်တဲဖုခီၣ်တဂၤန့ၣ် တမ့ၢ်လၢဖုခီၣ်ကယူၤ ဖုခီၣ်ကလီကလါဘၣ်နီၤ, ကဲလၢဟးဝဲဒၣ်သုးကျိၤဒီတကျိၤန့ၣ် ဖုခီၣ်တဂၤန့ၣ် သ့ၣ်ကဲလၢဒ်သိးသုးခိၣ်လၢဖျဲမူတဂၤညါနီၤ, ပှၤဖဲန့ၣ်ဘျီန့ၣ် ပှၤကိးဝဲတကဲကိးဝဲတကီလီၤန့ၣ် ပှၤဖဲန့ၣ်တၢ်နၤန့ၣ်န့ၣ် ဖုခီၣ်သ့ၣ်တဖၣ်န့ၣ် တမံလၢၤဘၣ်နၤဧၢ, သုးမုၢ်သံၣ်ဘိသ့ၣ်တဖၣ်န့ၣ် ကဃုအုကသံၣ်ကသီန့ၣ် ဒုးအီၣ်သရၣ်န့ၣ်တဘျါဘၣ်နၤ တၢ်နၤန့ၣ် ဖဲန့ၣ်ဘျီဒုန့ၣ် မ့ၢ်ဘၣ်တဲန့ၣ်နီၤ စီၤဘှံးန့ၣ်ဒုး အဝဲဂဲၤဆၢထၢၣ်ဖျါနီၤ, အဝဲဂဲၤဆၢထၢၣ်ဖျါလီၤန့ၣ် ပှၤအဝဲတဲနီၤ, တဲဝဲသးကမၤစၢၤနီၤ လၢကျီၢ်ကျါတဲသးကမၤစၢၤလၢအဝဲဂဲၤဆၢထၢၣ်ဖျါတဲယါန့ၣ်ဘျီန့ၣ်, ဖုခီၣ်သ့ၣ်တဖၣ်န့ၣ် ဟဲဃီၤလၢအအိၣ်နၤဧၢ, ဖုခီၣ်ဟဲဃီၤလၢအအိၣ်လီၤ ဖုခီၣ် တီတံၢ်အီၤဒီးတဲဝဲဒၣ်လၢရဲၣ်ဖၢအဒ့ၣ်န့ၣ်ထါ, အဝဲဘၣ်ရ့လီၤဒီးဖၢနီၤ, တမ့ၢ်ဘၣ်ကနၣ်တကဲလၢၤဘၣ်နီၤ, စီၤဘှံးန့ၣ် ကနၣ်ဝဲဒၣ် အဝဲဖုၣ်ခီၣ်သုးခိၣ်တၢ်ဒုး ကိးပသူကိးပတီၤတခါဒုး ကိးဝဲတကဲလၢၤဘၣ်ဘျီန့ၣ်နီၤ, စီၤဘှံးန့ၣ် ကိးပသူတၢ်လၢအကလုၢ် ဒ်သိးအဲၣ်ဒိးမၤစၢၤဝဲမး, အဲၣ်ဒိးမၤစၢၤလီၤန့ၣ်နီၤ, ဖဲန့ၣ်အဝဲတဲဒၣ်ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ တဲဝဲဒၣ်ဖုၣ်ခီၣ်အကျါနာ်က့ အိၣ်ဒီးပှၤကျီထံတၢ်ဖိယဲနၤဧၢ, ပှၤကျီထံတၢ်ဖိဒၣ်နာ်က့ပှၤန့ၣ် ပှၢ်မ့ၢ်ဘၣ်တဲန့ၣ်နီၤ အတဲပယီၤဘၣ်ဒီးနၢ်ပၢၢ်ပှၤကညီပူၤတိၢ်ဖိတိၢ်ယဲနၤဧၢ ပှၤန့ၣ်, ဒီးမ့ၢ်ဘၣ်တဲန့ၣ်နီၤ ဖဲဘျီန့ၣ် ပှၤကျီထံတၢ်ဖိတၢ်န့ၣ် အဝဲလဲၤဃီၤလၢဖုၣ်ခီၣ်ဒီး အဝဲသုးခိၣ်တၢ်န့ၣ်အိၣ်တဲဝဲဒၣ် တဲဝဲဒၣ် ပှၤအိၣ်ဖဲအကျါတဂၤ တဲဝဲဒၣ် အဝဲတဲသးမၤဘၣ်နီၤ, နဟုးဖၢဆါနကိးတကဲလၢၤဘၣ်ခဲန့ၣ် သးမၤယနၤသ့တဲဝဲ ဖုၣ်ခီၣ်သုးခိၣ်န့ၣ် ကိးတကဲလၢၤဒီး တဲဝဲဒၣ် ကိးဒီးမဲာ်ထံမဲာ်နိတုၤလၢမဲာ်ထံမဲာ်နိဘၣ်လီၤန့ၣ်, ဖဲလီၤဒီး ဖုၣ်ခီၣ်သုးခိၣ်န့ၣ် တဲဝဲဒၣ် မ့ၢ်ကန့ၣ်န့ၣ်နီၤ ကိးဃီၤန့ၢ်သးတဲဝဲဒၣ်, ဃ့လီၤန့ၢ်သးစုခီၣ်န့ၣ် မၢဟဲဃီၤတဲဝဲဒၣ်, ဖဲလီၤဒီးအဝဲန့ၣ် တဲဒၣ်စီၤဘှံးမဲာ်န့ၣ် အဝဲလဲၤဃီၤဝဲဒၣ်လၢဖုၣ်ခီၣ်သုးခိၣ်တၢ်န့ၣ်အိၣ်ဘျီန့ၣ်နီၤ, တဲဝဲဒၣ်မတၤထံအိၣ်လဲၣ် တဲဝဲဒၣ် ဟ့ၣ်သးထံတခွးနီၤ တဲဝဲဒၣ်, ဟ့ၣ်သးထံတခွးန့ၣ်ဘၣ်လီၤ ပှၤဟ့ၣ်လီၤထံလၢဖဲန့ၣ်ဘျီန့ၣ် ပှၤလဲၤဒၢထီၣ်ထံနီၤ, ပှၤဒၢထီၣ်ထံလီၤန့ၣ် ပှၤမၤလၢထံခွးပူၤန့ၣ်, ဖဲဘျီန့ၣ် တဲဝဲဒၣ်စီၤဘှံးန့ၣ်နီၤ, ရိးထီၣ်တၢ်အူတစဲးတမှဲၤနၤဧၢ, ရိးထီၣ်တၢ်အူတစဲးတမှဲၤ ဘၣ်ဃးလၢအပၢ်တၢ်သ့တၢ်ဘၣ်န့ၣ် ဘၣ်ဃးလၢပှၤဟုးဖၢဆါကသံၣ်အဂီၢ်န့ၣ်, အဝဲန့ၣ်ဝၣ်ဃီၤတၢ်ကပၤန့ၣ် တီဒီးဆိတဆိလဲၤလ့ဝဲဒၣ်သ့ၣ်လၣ်ဝၣ်လၣ်တမံၤမံၤ ကယဲၢ်မ့ၢ်သ့ၣ်လၣ်တခါခါန့ၣ်န့ၣ်လီၤနီၤ, အဝဲန့ၣ်ဖီသ့ၣ်လၣ်န့ၣ် ဘ့းလီၤသ့ၣ်လၣ်ထံန့ၣ် အူလီၤတၢ်အူတၢ်ပီဝဲန့ၣ်ထံခံထံၣ်နီၤ, လီၤဒုးအီလီၤဝဲဒၣ်အဝဲဖုၣ်ခီၣ်သုးခိၣ်တၢ်န့ၣ်နီၤ ဒုးအီလီၤဝဲဒၣ်ဖုၣ်ခီၣ်သုးခိၣ်တၢ်န့ၣ် ဖဲန့ၣ်ဝံၤဘျီန့ၣ်ယါနီၤ, ဖုၣ်ခီၣ်သုးခိၣ်တၢ်န့ၣ် ဒုးအီလီၤတၢ်ဝံၤန့ၣ် ဘၣ်သးလဲၤညီခုၣ်စှဲၤကနးဘျီန့ၣ် တူၢ်ဘၣ်ဝဲမုၢ်လီၤန့ၣ် မံဝဲဒၣ်မုၢ်ဝါဆါနီၤ, ဖဲန့ၣ်ဝံၤဘျီန့ၣ်နီၤ စီၤဘှံးတၢ်န့ၣ် ပှၤက့ၤကဲတံၢ်ထီၣ်ကဒီးလီၤနီၤ, ပှၤက့ၤကဲတံၢ်ထီၣ်ဒီးလံ မုၢ်ဆ့ၣ်ထီၣ်လံ မုၢ်ဆ့ၣ်ထီၣ်လံဘျီန့ၣ်နီၤ ပှၢ်ဖဲန့ၣ်ဘျီဒီး ဖုၣ်ခီၣ်သုးခိၣ်န့ၣ်ဒုး အဝဲန့ၣ်နီၤ ဆိကမိၣ်အံၤနၤ ပှၤတဂၤအံၤဒုး ပှၤဖးဂ့ၤညါပှၤအံၤဒုး, ဒီးတၢ်တဲလၢဖုၣ်ခီၣ်သုးခိၣ်တၢ်န့ၣ်နာ်က့န့ၣ် ဖဲန့ၣ်ဆၢကတီၢ်န့ၣ်နီၤ, အဝဲန့ၣ်တမၢဝဲဒၣ်လၢစီၤဘှံးတၢ်န့ၣ် ဝံတၢ်နးနးကျံၤကျံၤ ဝံတၢ်ဃၢလၢၤဘၣ်, နာ်က့ဒုးပှၤကဲတံၢ်စုဒ့ခီၣ်ဒ့လီၤနၤဧၢ, ဒီးဖဲန့ၣ်ဘျီန့ၣ် အဝဲသ့ၣ်န့ၣ်ဟးနီၤ ဟးဘျီဒီး ဟးအဝဲသ့ၣ်တဖၣ်န့ၣ် ဟးလူၤမၤသံတၢ်ပှၤကူပှၤကညီဒီး ဟးလူၤမၤသံတၢ်န့ၣ်, ဒီးမ့ၢ်ဘၣ်တဲဒၣ်အဝဲသ့ၣ်တဖၣ်န့ၣ် အဲၣ်ဒိးဟဲဒိၣ်စိဝဲဒၣ်လၢပှၤကညီသ့ၣ်တဖၣ်အသိးကျါလၢကီၢ်ပယီၤပူၤဖဲန့ၣ်နၤဧၢ ဒီးဖဲန့ၣ်ဒုးတၢ်ဟူထီၣ်လၢလးမုၢ်ထူနၢ်ပူၤလံနၤဧၢ, ပှၤဒူဖိသဝီဖိသ့ၣ်တဖၣ်န့ၣ် ပှၤတဲအီၤ, သရၣ်စီၤဘှံးမဲာ်ဒုး ဖုၣ်ခီၣ်စှီၤထုးအီၤချုးလံ, ပှၤဖးန့ၣ်ဒုးမ့ၢ်သံလံ သံဧါ မ့ၢ်မူဒံးဧါဒုး ပှၤယာ်တဘၣ်ဘၣ်. ဝ့ၢ်တဘျီန့ၣ် လးမုၢ်ထူနၢ်ဟူထီၣ်တၢ်ကန့ၣ်တဘျီဃီန့ၣ် ဒုးအိၣ်ဝဲတသ့အိၣ်ဝဲတဘၣ်လၢၤဘၣ်လီၤန့ၣ်, အကွၢ်လီၤဝဲဒၣ် အဝဲဖးပံၢ်ဘှဲမဲာ်တဲဝဲဒၣ်, ကွၢ်ဟုၣ်န့ၢ်ယမိၢ်မုၢ်နီၤတဲဝဲဒၣ်, နၤဒီးနီၢ်ကပၢၤဖီန့ၣ် အိၣ်ဖဲန့ၣ်တဲဝဲဒၣ်ဒ့ခွါ, ယၤဒီး ယဒ့ခွါမုၢ်နီၤထူဒုးကပီၤလီၤ ယကလဲၤလူၤက့ၤဝဲဒၣ် သရၣ်စီၤဘှံးလီၤ. ဘၣ်မနုၤဃိလဲၣ် သရၣ်စီၤဘှံးဒုး ဟဲမၤဘျုးမၤဖှိၣ်ဘၣ်ယမိၢ်နီၤ, တုၤလၢယမိၢ်သးသမူကဘၣ်ဟးထီၣ်ဒၣ်လဲာ်န့ၣ် ဟဲမၤမူထီၣ်က့ၤယမိၢ်ဒံးအန့ၣ်အဃိန့ၣ်ဒုး ယၤနာ်က့ဒုးတၢ်ဘျုးတၢ်ဖှိၣ်ဒုး ယတသးပ့ၤနီၣ်ဝဲဒၣ်ယသရၣ်စီၤဘှံးတဂၤအံၤဘၣ်နၤဧၢ. ဖဲန့ၣ်ဘျီန့ၣ်နီၤ လးမုၢ်ထူန့ၣ် တဲဘၣ်မုၢ်နီၤထူတဲဝဲဒၣ် ဒ့ခွါမုၢ်နီၤထူဧၢ တဲဝဲဒၣ်မုၢ်နီၤ, အဃိန့ၣ်ဒုး ဝဲဒုးပကဘၣ်လူၤက့ၤ ပကလူၤဝဲဒၣ် ပသရၣ်စီၤဘှံးဒၣ်န့ၣ်လီၤနီၤ တဲဝဲဒၣ်, ဒ်လဲၣ်ဂ့ၤဒုးလီၤဂ့ၤဒုး ပသးသမူမၤဟးထီၣ်နာ်က့ဒုး ပကဟးထီၣ်ဒၣ်ဝဲ. ဖဲလီၤန့ၣ် မုၢ်နီၤထူတဲဝဲဒၣ် ဟးထီၣ်ဒၣ်ဝဲ တခဲဘၣ်ကလူၤဒၣ်န့ၣ်လီၤ သရၣ်တဂၤဒုး မ့ၢ်သရၣ်လၢအဂ့ၤနၤဧၢ. မ့မ့ၢ်လၢဖးပံၢ်ဘှဲတၢ်န့ၣ်ဒုး ပှၢ်တၢ်ကတိၤတတိၢ်လီၢ်လီၤလီၤနၤဧၢ. တဲဝဲဒၣ်လးမုၢ်ထူတဲဝဲဒၣ် ကၠီလးမုၢ်ထူတဲဝဲဒၣ် သုမ့ၢ်လဲၤလူၤန့ၣ် လဲၤလူၤဟီတဲဝဲဒၣ်, ပှၤကၢန့ၣ်ကၢမျိုးဒုး ယလဲၤလူၤတကဲဘၣ်တဲဝဲဒၣ်, ပှၤကၢန့ၣ်ကျါ ယကွၢ်တမုာ်တဲဝဲဒၣ်, ဒၣ်ရဲၣ်လၢ ကဟဲကျဲၤလၢယဖိသၣ်မုၣ်ဒံးဒုး ယတူၢ်န့ၢ်ဝဲလဲၣ်တဲဝဲဒၣ်, ပှၤကၢန့ၣ်ကျါဒုး ယတအဲၣ်ဒိးလဲၤမၤစၢၤ တအဲၣ်ဒိးလဲၤမၤဘူးအီၤနီတစဲးဘၣ်တဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲဝဲန့ၣ် လးမုၢ်ထူတဲအီၤ မ့ၢ်ကၢန့ၣ်န့ၣ် နမ့ၢ်တဲဒၣ်ယဲန့ၣ် ကွၢ်ဟုၣ်န့ၢ်နမုၢ်ဂၤအီၤ ကွၢ်ဟုၣ်န့ၢ်ယမိၢ်မုၢ်နီၢ်အီၤ, နၤဒီးနီၢ်ကပၢၤဖီန့ၣ် အိၣ်ဖဲအံၤအီၤတဲဝဲဒၣ်. ဖဲလးမုၢ်ထူန့ၣ်ဒုး ကၠီဒီးနးဖးထီတဘ့ၣ်နီၤ, မ့မ့ၢ်လၢမုၢ်နီၤထူဒုး ကၠီဒီးရဲၣ်ဖၢတကျီၢ်နၤန့ၣ်ဒီး ရဲၣ်ဖၢအချံဘၣ်ဂီၢ်န့ၣ်နီၤ ဖျိးလီၤနီၤ. ဘျီန့ၣ် လဲၤလူၤဃုလဲၤလူၤဝဲဒၣ်လီၤနီၤ, လဲၤလူၤဝဲဒၣ်အဝဲသရၣ်စီၤဘှံးန့ၣ်လီၤ. ဖဲန့ၣ်ဘျီ ပှၤလးမုၢ်ထူန့ၣ် လဲၤလၢကျဲဆၢကတီၢ်န့ၣ် လဲၤထံၣ်ပှၤကူပှၤကညီသ့ၣ်တဖၣ်န့ၣ် ပှၢ်ပှၤဒူဖိသဝီဖိသ့ၣ်တဖၣ်နာ်က့န့ၣ် သူၣ်တမုာ်သးတမုာ်စၢၤဝဲဒၣ်လၢ သရၣ်စီၤဘှံးတဂၤလၢပှၤဖီၣ်ချုးဝဲဘၣ်န့ၣ်လီၤနီၤ. ပှၤတဲမ့ၢ်အမူဒံးဧါ, မ့ၢ်အိၣ်မူဒံးဧါ, မ့ၢ်မၤဂ့ၤသးဒ်လဲၣ်ဒီး ပှၤပှၢ်ပှၤဒ်အံၤန့ၣ် အိၣ်ဒီးတၢ်ဆိကမိၣ်ဆိကမး အိၣ်ဒီးမဲာ်ထံမဲာ်နိနၤဧၢနီၤ. ဖဲန့ၣ်ဘျီဒီး လးမုၢ်ထူဒီး တုၤမ့ၢ်လၢအဝဲလီၤဘျီ ဒူဖိသဝီဖိနာ်က့သးဆူၣ်လီၤယံၤနၤဧၢ. ပှၢ်ပှၤတဲဒုး လးမုၢ်ထူ မ့ၢ်စီၤလးမုၢ်ထူမ့ၢ်လီၤဒီး ပှၤဒုးလဲၤလူၤဝဲဒၣ်သရၣ်စီၤဘှံး မ့ၢ်အိၣ်မူန့ၣ်ဒုးလူၤဝဲန့ၣ်နၤ ပှၤတဲ. ကွၢ်ပှၤအါဂၤန့ၣ်သးဆူၣ်လီၤလံ. တဘျီန့ၣ် ဖဲန့ၣ်ဘျီန့ၣ် အဝဲန့ၣ်လဲၤလူၤဝဲဒၣ်သရၣ်စီၤဘှံးလံနီၤ. လဲၤပိာ်ဝဲဒၣ်ဖုၣ်ခီၣ်ကျိၤန့ၣ် ပိာ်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 နီၤ ပိာ်တနံၤန့ၣ်ဒုး တဲဝဲဒၣ်ဖုၣ်ခီၣ်ကျိၤန့ၣ်ဒုး မ့ၢ်ဘၣ်တဲနီၤ မ့ၣ်အူဖးဆါသ့ၣ်တဖၣ်န့ၣ်ဒုး ကလၢကယီကယီန့ၣ်နီၤ. အဝဲလူဒီးသီတနံၤန့ၣ် လူၤဝဲချုးသွါနီၤ. လဲၤလူၤဝဲချုးဘၣ်ဆၣ်သနာ်က့နီၤ ကွၢ်ဝဲဒၣ်ခီဖျိလၢဖုၣ်ခီၣ်သ့ၣ်တဖၣ်န့ၣ်အါနီၤ အသုးနီၣ်ဂံၢ်သ့ၣ်တဖၣ်အါအဃိန့ၣ် အဝဲန့ၣ် ဒွးလၢမုၢ်နၤခီမး ကလဲၤဃဲးလီၤဝဲဒၣ်အသရၣ်စီၤဘှံးဝဲဒီး ကလဲၤမၤပူၤဖျဲးဝဲန့ၣ်လီၤနီၤ. ဒီးတၢ်တဲဝဲဒၣ်လၢလးမုၢ်ထူဒီးမုၢ်နီၤထူခံဂၤန့ၣ် ကွၢ်ကၠူၣ်ဝဲဒၣ်တၢ်ဃဲဃဲန့ၣ်နီၤ. ထံၣ်ဝဲဒၣ်လၢသရၣ်စီၤဘှံးတဂၤန့ၣ် အနးဒ့ခံန့ၣ် ကဲမးဒီးတၢ်သွံၣ်တၢ်စီၤအမဲာ်သၣ်တဘ့ၣ်န့ၣ်နီၤ နကွၢ်တလီၤဂာ်လၢသရၣ်စီၤဘှံးလၢၤဘၣ်နီၤ. လးမုၢ်ထူဒုးတူၢ်ဘၣ်တမုာ်လၢၤဘၣ်. သးပူၤဒုးပှၢ်အိၣ်မးဒီးပှဲၤမးဒီးတၢ်ကိၢ်တၢ်ဂီၤလီၤနီၤ မ့ၢ်တၢ်ဝဲဒုးမ့ၢ်ယသရၣ်ဒီးဒုးပှၤကမၤသံအီၤဆံးလဲၣ်. ဖဲတၢ်တဟါညါန့ၣ်န့ၣ်နီၤ တၢ်တဲဝဲဒၣ်လၢမုၢ်ဟါလီၤလံ မုၢ်ဟါလီၤန့ၣ် ပှၤဒွဲၣ်ထီၣ်ဆိနၤဧၢ, ပှၤလဲၤရဲၣ်လီၤပှၤကညီတဂၤတဂၤဘျီန့ၣ်နီၤ. ဖဲန့ၣ်ဆၢကတီၢ်န့ၣ် သရၣ်စီၤဘှံးန့ၣ် တပာ်လၢပှၤကျါဒံးဘၣ်နီၤ ဖဲန့ၣ်ဆၢကတီၢ်န့ၣ် ပှၤလဲၤရဲၣ်လီၤပှၤကညီသ့ၣ်တဖၣ်န့ၣ် တဂၤတဂၤလၢ အဟးတကဲဟးတကီလၢၤဘၣ်လၢ ပှၤဝံပိာ်တၢ်လၢဟးဝံတၢ်လၢမၤတပ့ၢ်မၤတပီလၢနးနးကျံၤကျံၤ ဆိးက့နးနးကျံၤကျံၤ ဘၣ်ဆိးဘၣ်ဆါနးနးကျံၤကျံၤကျါန့ၣ် ဖုၣ်ခီၣ်သ့ၣ်တဖၣ်န့ၣ် မၤသံဝဲဒၣ်တဂၤတဂၤတဂၤနီၤ ထူလီၤတဲဝဲဒၣ်လၢကၢၢ်ပူၤန့ၣ်လီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢ လးမုၢ်ထူဒုးကွၢ်လံ တၢ်အံၤဒုး သရၣ်စီၤဘှံးအံၤဒုး ဖဲပှၤမ့ၢ်လဲၤကဲလီၤကဲ ပှၤမ့ၢ်လဲၤတွံၢ်လီၤက့ၤဒုး ဖုလီၤလီၤဒၣ်ဝဲ, ဒွးဒ်လဲၣ်ဒ်လဲၣ်ဒုး ပှၤမ့ၢ်လဲၤတွံၢ်လီၤလံဒုး အဝဲကဖုလီၤယါဝဲဒၣ်ဖုၣ်ခီၣ်တဒူၣ်န့ၣ်လီၤနီၤ. ဘၣ်ဆၣ်နာ်က့တၢ်တနၤန့ၣ် ဘၣ်ဒီးလါကပီၤလါပှဲၤမုၢ်နီၤ, လါပှဲၤမုၢ်တၢ်နၤန့ၣ် ပှၤမံပိာ်ပိာ်လီၤဖုၣ်ခီၣ်န့ၣ် ခိးက့ၤလွံၢ်ဂၤယဲၢ်ဂၤယဲၢ်နီၤ ဖဲန့ၣ် ဆၢထၢၣ်ဆ့ၣ်နီၤအိၣ်တဲသကိးတၢ်ကွၢ်တၢ်ဃဲဃဲနီၤ. မုၢ်နၤခီလံဧါ, မုၢ်နၤခီလံနီၤ, လးမုၢ်ထူဒီးမုၢ်နီၤထူခံဂၤန့ၣ်ဒုးဖုလီၤလံနီၤ. ဝၢ်လီၤန့ၣ် နးဖးထီဂၤဘ့ၣ်ဂၤဘ့ၣ်န့ၣ် လဲၤကိးဆိပှၤကီၢ်လၢပှၤခိးကျဲန့ၣ်, မုၢ်နီၤထူန့ၣ် လဲၤဃီၤဒၣ်ဒီးယါအံၤလီၤနၤဧၢ, လးမုၢ်ထူနၤဝၢ်ဃီန့ၣ် မၤသံဆိဝဲဒၣ်ဖုၣ်ခီၣ်သ့ၣ်တဖၣ်လၢအခီၣ်ကျဲသ့ၣ်တဖၣ်န့ၣ်ဝံၤမးဘျီန့ၣ် လးမုၢ်ထူန့ၣ်လဲၤဃီၤလၢ တၢ်ကပၤလဲၤဃီၤကယီကယီနီၤ အဝဲဒၣ်န့ၣ် လဲၤတုၤလၢ အဝဲစီၤဘှံးအိၣ်လီၤန့ၣ် အဝဲတဲဒၣ် ခွါ, အလဲၤကိးဝဲဒၣ်စီၤဘှံးန့ၣ် ခွါ ခွါ တဲဝဲဒၣ်, ဖဲလဲၣ် မၤသးအံၤလီၤ နဟးကဲဧါ. သရၣ်စီၤဘှံးတဲအီၤ ဟးကဲခွါဒီး နဟဲမၤမတၤလဲၣ် တဲဝဲဒၣ်, နဟဲမၤမတၤလဲၣ်, မ့ၢ်နဟဲဃုနသံဝဲ, နဟဲဃုအီၣ်နမဲာ်သၣ်ချံဝဲ, နဟဲလၢမုၢ်ခံမုၢ်နၤကါအံၤ, ဟဲသီတဂ့ၤ, လးမုၢ်ထူတဲ သီရံ သီရံ, ခွါသီရံ, နမ့ၢ်ကဲန့ၣ်အံၤ ယဃဲးလီၤန့ၢ်နစုနီၤ. ဖဲလးမုၢ်ထူန့ၣ် နဃဲးလီၤန့ၢ်ဝဲဒၣ်စီၤဘှံးအစုဃဲကနၤလီၤန့ၣ် တဲပီၢ်ယခံ ပီၢ်ယခံ တဲဝဲဒၣ်. ဖဲန့ၣ်ဘျီန့ၣ်နီၤ လးမုၢ်ထူန့ၣ် မၢဝဲဒၣ်စီၤဘှံးပီထီၣ်ခံဘျီန့ၣ် စီၤဘှံးန့ၣ် အဝဲန့ၣ် ပီထီၣ်လးမုၢ်ထူခံတုၤလၢတၢ်ကပၤတစဲးဘျီန့ၣ်နီၤ လးမုၢ်ထူတဲဝဲဒၣ်မုၢ်နီၤထူန့ၣ် တဲဝဲဒၣ် မုၢ်နီၤဧၢ တဲဝဲဒၣ်, ကွၢ်န့ၢ်ယၤ ယသရၣ်တဂၤမူနီၢ် တဲဝဲဒၣ်, က့ၤယလီၤဆိပာ်စၢၤလၢကစၢၢ်ခီၣ်ထံး က့ၤခိးလၢထံဖိကျိဝၢ်ခီန့ၣ် တဲဝဲဒၣ်. ဖဲပှၤအိၣ်တဒူၣ်အံၤဒီး မုၢ်နၤခီတၢ်တဒူၣ်အံၤဒီး ယကကျဲၤတထံၣ် တဲဝဲဒၣ်, တလိၣ်ဘၣ်, မ့ၢ်ဒ်လဲၣ်ဒ်လဲၣ်ဒီး ယကကျဲၤဒၣ်ဝဲ ဖဲယကျဲၤသ့ကျဲၤန့ၢ်ဒီး ယကကျဲၤ တဲဝဲဒၣ်. ဒီးဖုၣ်ခီၣ်တဒူၣ်န့ၣ်ဒၣ် အဝဲသ့ၣ်ဒီးတၢ်ခိးက့လၢခဲလၢာ်လၢကျီလၢကျါလၢအဝဲတဒူၣ်ဒီးခိးက့ဒီး ဘၣ်လၢကဘၣ်က့ၤမံလံဒီး အဝဲတဒူၣ်ဂဲၤဆၢဘၣ်ဂဲၤဆၢထၢၣ်ကွၢ်တၢ်မး, လၢအဝဲတဒူၣ်ဂဲၤဆၢထၢၣ်ဒီး ကွၢ်ဒၣ်ဝ့ၢ် လၢအသကိးတဒူၣ်သံလၢာ်လံဒီး အဟ့ၣ်တဘျီန့ၣ်နၤ ပှၢ်ကထူၣ်ဘးလီထီၣ်လံနၤဧၢ, တဘျီန့ၣ် လၢကထူၣ်ဘးလီထီၣ်ဖဲန့ၣ်ဆၢကတီၢ်န့ၣ်နီၤ, လးမုၢ်ထူဝၢ်လီၤန့ၣ် ကျီပသ့ၣ်ဖုၣ်ခီၣ်သ့ၣ်တဖၣ်န့ၣ်န့ၣ် တဲဝဲဒၣ်ကသံၣ်ညါလၢပှၤဂၤလၢဆံဘျဲၣ်ညါနီၤ. ဖဲန့ၣ်ဒီးတၢ်တဲဝဲဒၣ်လးမုၢ်ထူန့ၣ် ကၢထီၣ်ခံဒီး စံၣ်တမှံစံၣ်ကၠီၤကျီၤဒီး ပှၤခးထွဲခံနာ်က့န့ၣ် အဘၣ်နီၤ, တဲဝဲဒၣ်ပှၤခးထွဲအခံန့ၣ် ဘၣ်ဒီးရဲၣ်ဖၢန့ၣ် တဘျုးထံၣ်ညါနီၤ, ဆ့ကၤန့ၣ်ညါခွးခွးနီၤ. ဘျီန့ၣ် အဝဲဟဲက့ၤစံၣ်လူၤဝဲဒၣ်မုၢ်နီၤထူဒီး အဝဲသရၣ်စီၤဘှံးန့ၣ်လီၤနီၤ. ဟဲက့ၤစံၣ်လူၤဝဲချုးနၤဧၢ တဘျီန့ၣ်, ဟဲက့ၤစံၣ်လူၤလီၤဒီး ဟဲက့ၤစံၣ်လူၤဝဲတုၤလီၤန့ၣ် ဘၣ်တဲလၢလီၢ်ခံန့ၣ် သရၣ်စီၤဘှံး စီၤဘှံးန့ၣ်နာ်က့ဒီး ပှၢ်အဝဲစံးဘျုးစံးဖှိၣ်ဝဲဒၣ်က့ၤလးမုၢ်ထူနၤဧၢ. ဖဲန့ၣ်ဘျီန့ၣ်နီၤ စီၤဘှံးတဲဘၣ်လးမုၢ်ထူန့ၣ် တဲဝဲဒၣ် ခွါဧၢ တဲဝဲဒၣ်, အလိၣ်တကဲလဲၣ် တဲဝဲဒၣ် နဟဲလူၤယၤချုးဆိ တဲဝဲဒၣ်, မုၢ်ဆ့ၣ်ထီၣ်တနံၤအသီတနံၤန့ၣ်ဒၣ် ပှၤတီလၢပှၤကမၤသံယၤလီၤဒီး တဲဝဲဒၣ် ကိးညါလၢနဟဲလူၤယၤချုးဒံးနၤဧၢ တဲဝဲဒၣ်, နဟဲယၤ နမၤစၢၤယၤနလူၤယၤမ့ၢ်တချုးဘၣ်ဒီး ပှၤကိးယကီၢ်လံ တဲဝဲဒၣ်. ဖဲန့ၣ်ဘျီန့ၣ်နီၤ လးမုၢ်ထူတဲအီၤဒီး တမ့ၢ်ဘၣ်, လၢနပျၢ်အူတခိၣ်န့ၣ်မး, တဲပျၢ်အူတခိၣ်န့ၣ် ဒုးအိၣ်တ့ၢ်ဝဲဒၣ်လၢ အိၣ်တ့ၢ်ဒၣ်လၢပှၤဟဲဖီၣ်ဝဲလီၢ်လံ, ယတၢၤခူသူၣ်လီၤလၢတိၤတြီၤပူၤဖဲန့ၣ်န့ၣ်, တဲဝဲဒၣ် နဘၣ်လဲၤဃုက့ၤသု တဲဝဲဒၣ်, နပျၢ်အူတခိၣ်န့ၣ်ဒၣ်ယဲ ယကွၢ်က့ၤဒီးနအူဒၣ်နကလံၤန့ၣ်ဆူၣ်မးအဃိန့ၣ် ပကလဲၤဟံးက့ၤ တဲဝဲဒၣ်. ဒီးအဝဲသ့ၣ်တဖၣ်န့ၣ်လဲၤက့ၤနၤဧၢ, လဲၤက့ၤလၢတဲဝဲဒၣ် သရၣ်စီၤဘှံးလဲၤတၢၤလီၤဝဲဒၣ်အပျၢ်အူလၢအပၢ်လၢ တံၤသၣ်လူဟ့ၣ်လီၤတခါန့ၣ်နီၤ. အဝဲလဲၤဟံးဝဲဒၣ်အပျၢ်အူဒီး အပျၢ်ဆၣ်သ့ၣ်တဖၣ်ဘျီန့ၣ် ပှၢ်ဒီးသရၣ်စီၤဘှံးတဂၤန့ၣ် ဒီးမဲာ်သၣ်န့ၣ်တ့တၢၤနာ်က့သ့ၣ်ဒီး အဝဲတုၤမ့ၢ်လၢအစံၣ်ပှဲၤလီၤဒၣ် ကသံၣ်ကသီလၢအဂီၢ်တကိၢ်ဝဲတဲဝဲဒၣ်. ဖူလီၤထံကီၢ်န့ၣ် နါဒ့ခံကၢ်ထီၣ်န့ၣ် နါဒ့ခံက့ၤဘၣ်ဂီၢ်ထီၣ်က့ၤပြးတဲဝဲဒၣ် အမဲာ်သၣ်တ့တၢၤမ့ၢ်ဂ့ၤ မတၤဒုမ့ၢ်ဂ့ၤနီၤ တသီခံသီန့ၣ် ဘျါလၢကၠီလီၤနီၤ. ဖဲန့ၣ်န့ၣ်နီၤ စီၤဘှံးန့ၣ်ဒီးအဝဲန့ၣ် တဲဝဲဒၣ်ပျၢ်အူတခါန့ၣ်နီၤ အူပှၤသ့ၣ်ထိၣ်ဖိ တဲဝဲဒၣ်ထိၣ်စံၣ်ကွဲးလၢဝဲကျုၢ်ကၠီၤန့ၣ် တဲဝဲဒၣ် အူန့ၣ်ဘၣ်ဆီထီလီၤတဲာ်ထၢထၢလီၤနီၤ. ပှၢ်မုၢ်နီၤထူဒုးကၠီၣ်ထံဝဲဒၣ်သရၣ်စီၤဘှံးတဂၤလီၤနီၤ. ပှၢ်တဲဝဲဒၣ် သရၣ်စီၤဘှံးဧၢ တဲဝဲဒၣ် နရၤဒုးနီၤ ကလံၤဆူၣ်တဂၤလံနီၤ. ဒီးလၢမုၢ်ထူဒီးမုၢ်နီၤထူန့ၣ် အဲၣ်ဒိးစးကွၢ်ဝဲဒၣ်ပျၢ်အူတဘိန့ၣ်နၤဧၢ. အူနာ်က့န့ၣ်နီၤ တဖျိးနီတစဲး ဖျိးတကုာ်ဒီးအပျၢ်အူဆၣ်န့ၣ်လီၤတဲာ်ဝဲဖဲတၢ်မဲာ်ညါဖဲန့ၣ်လီၤနီၤ. အါလၢလၢ မ့မ့ၢ်လၢလၢမုၢ်ထူဒုးတဲဝဲဒၣ် သရၣ်ဧၢ တဲဝဲဒၣ် နၤတဂၤဒုးနကလံၤဖးဂ့ၤနၤနီၤ အူတၢ်တခါဒုး ပှၢ် မ့ၢ်ဘၣ်တဲပှၤကညီဖိကျါဒီး ပှၤအူပျၢ်အူဒီး ယဆိကမိၣ်ဒီး နတၢ်အံၤတၢ်တလီၤဆီနဒီးကျိဒီးနအူဒၣ်ဝဲ. ဖဲန့ၣ်ဘျီန့ၣ် တဲဝဲဒၣ်ပှၤကညီဖိကျါဒီး ဆိကမိၣ်ဒီးနၤဒုး ပှၤအူပျၢ်အူဒီး နမ့ၢ်ပှၤလၢအဖျဲးကတၢၢ်တဂၤလီၤနီၤ. ဖဲန့ၣ်ဘျီန့ၣ်ဒုး လၢမုၢ်ထူဆိကမိၣ်ထီၣ်ဃဲနီၤ ပှၤဝဲဒုး ပှၤဝဲဒုး ယမ့ၢ်က့ၤတွဲအီၤလၢ အဝဲဒၣ်ဖးပံၢ်ဘှဲဒီးနီၢ်ကပၢၤဖီအကျါဒုးတညီဘၣ်နၤ, က့ၤကိးလၢဖးပံၢ်ဘှဲအကျါဒုးတညီဘၣ်နၤ. ဖဲန့ၣ်လၢမုၢ်ထူဆိကမိၣ်ထီၣ်လံ တဲဝဲဒၣ် တဲဝဲဒၣ်သရၣ်စီၤဘှံးန့ၣ် တဲဝဲဒၣ် သရၣ်ဧၢ မုၢ်ကါန့ၣ်ခီဒီး ဝဲဒုးပဟဲမၤပူၤမၤဖျဲးနၤ ပဟဲလူၤက့ၤနၤတုၤလံနီၤ. နကျဲတအိၣ်ဒီး ကွၢ်လၢနတၢ်လိၣ်တၢ်လဲၤအိၣ် နမ့ၢ်အဲၣ်ဒိးလဲၤက့ၤဖဲလဲၣ်ဒီး နလဲၤက့ၤသ့လီၤနီၤ. ဒီးသရၣ်စီၤဘှံးတဲဝဲဒၣ် ယဆိကမိၣ်ဒီး ယဘၣ်က့ၤထီၣ်က့ၤဒၣ်လၢဖီခၣ်ဒ့သဝီလီၤနီၤ. ဘၣ်မနုၤဃိလဲၣ်န့ၣ် ယဲနာ်က့ ယက့ၤအိၣ်မုာ်ဒၣ်တၢ်လၢယကစၢ်ဒ့ပီၤလီၢ် ယကစၢ်ဒူ ယကစၢ်သဝီအံၤလီၤနီၤ. ဒီးဖဲလီၤန့ၣ် မ့ၢ်ဘၣ်တဲန့ၣ်နီၤ အဝဲတၢ်လၢသရၣ်စီၤဘှံး စီၤဘှံးမဲၢ်တဂၤန့ၣ် အဝဲက့ၤထီၣ်ဝဲဒၣ်လၢအသဝီလၢတၢ်လီၢ်လၢဖီခၣ်ဒ့သဝီန့ၣ်လီၤနီၤ. ဒီးတၢ်တဲဝဲဒၣ်တယံာ်တမီၢ်ဘၣ်နၤဧၢ, တယံာ်တမီၢ်ဘျီန့ၣ်နီၤ, တၢ်တဲလၢမုၢ်ထူဒီးမုၢ်နီၤထူန့ၣ် အဝဲက့ၤကဒါလၢအမိၢ်လီၤန့ၣ် အဝဲသ့ၣ်တဖၣ်နာ်က့န့ၣ်နီၤ မ့ၢ်ဘၣ်တဲန့ၣ် တၢ်အိၣ်လၢခူခိၣ်ပှၢ်ပူၤလီၤနၤဧၢ, တၢ်နးနးကျံၤကျံၤနီၤ အဝဲသ့ၣ်ဘုဘ့ၣ်ဟုသးနာ်က့ အိၣ်လၢပှၢ်ပူၤယံာ်ထီၣ်ယံာ်ထီၣ်လီၤ ဘုဘ့ၣ်ဟုသးနာ်က့တအိၣ်လၢၤယံၤဘၣ်နီၤ. ဒီးဖဲန့ၣ်ဘျီန့ၣ် အဝဲသ့ၣ်တဖၣ်န့ၣ်နီၤ ဘၣ်အီၣ်ဝဲဒၣ်ချံတံၢ်သ့ၣ်တဖၣ်နီၤ, ကဘၣ်တ့အီၣ်က့ၤချံတံၢ်သ့ၣ်တဖၣ်ဒီး အီၣ်က့ၤချံတံၢ်သ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်ဘျီဒီး တၢ်တဲလၢဖးပံၢ်ဘှဲနာ်က့န့ၣ်နီၤ ဘၣ်တနံၤန့ၣ်ဒုး ပှၢ်အဝဲဒၣ်န့ၣ်ဒုး ဟုးဖၢဆါထီၣ်နၤဧၢ, ဟုးဖၢဆါန့ၣ် အီၣ်ဒၣ်ကမၣ်နၤ တဲဝဲဒၣ် အဟုးဖၢဆါန့ၣ်နီၤ တူၢ်ဝဲတကဲတူၢ်ဝဲတကိးလၢၤဘၣ် ကိးညါဝဲဒီနံၤန့ၣ်န့ၣ်, တုၤလၢကိးဝဲတကဲကိးဝဲတကိး တဲဝဲဒၣ်ဂံၢ်လၢာ်ဘါလၢာ်လီၤလီၤကၢ်လီၤပဲနီၤ. ဖဲန့ၣ်ဘျီဒီး ပှၢ်ဖးပံၢ်ဘှဲဒီးဆိကမိၣ်ထီၣ်လံနၤဧၢ, မ့ၢ်ယၤဒီးယလိၣ်ဘၣ်ဝဲဒၣ်သရၣ်စီၤဘှံးလံဧါ တၢ်တဘျီညါဒီး, ဒီးဖဲန့ၣ်ဘျီန့ၣ်နီၤ လၢမုၢ်ထူတဲအီၤ ဒ့ခွါဖးပံၢ်ဘှဲဧၢ, တၢ်န့ၣ်နမၤမ့ၢ်တပ့ၢ်ဧါန့ၣ် ယကဘၣ်မ့ၢ်ဘၣ်လဲၤကိးနၤသရၣ်စီၤဘှံးန့ၣ် ယကလဲၤကိးနၤနၤ. ပှၢ်အခီၣ်ထံးဒုး ကွၢ်ညီဝဲ တဲဝဲဒၣ်ဖးပံၢ်ဘှဲန့ၣ် ခီၣ်ထံးန့ၣ် ကွၢ်ညီကနၤ တဲဝဲဒၣ် ဟုး, ပှၤတဂၤန့ၣ်ဒုးလဲၤကိးန့ၢ်ယၤတဂ့ၤ တဲဝဲဒၣ် ယတလီၤကီတၢ်တိစၢၤမၤစၢၤနီတစဲးဘၣ် ယဟုးဖၢဆါဒုး ဆိကမိၣ်သးတကၠိဖိဒုးကဘျါလံသု, အိၣ်ဝဲတနံၤ, ဝ့ၢ်, အတၢ်ဆါတဘျါဒီး ဖးပံၢ်ဘှဲန့ၣ် တၢ်ဆါတဘျါနၤဧၢ, တဘျါန့ၣ် ပှၢ်တူၢ်ဘၣ်ဝဲဖးန့ၣ်ဒီး ကိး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 တကဲလၢာ်လီၤဒီး ဆိကမိၣ်ထီၣ်ဒုးပှၤ ဝဲလိၣ်ဘၣ်ညီ သရၣ်စီၤဘှံးတၢ်မၤစၢၤဧါသုတဘျီညါ, ပလီၢ်န့ၣ်ဖးပံၢ်ဘှဲန့ၣ်နီၤ, ကိးဃီၤဝဲဒၣ်လၢမုၢ်ထူတဲဝဲဒၣ် ကၠီဧၢ, တဘျီညါဒုး ဆိကမိၣ်သးဒုး ယကိးယကိးယၤယံာ်ယံာ်ဒုး ယကိးတကဲလၢၤဘၣ် ယဆိကမိၣ်သးဒုး ယကသံလီၤဧါသု, အဃိန့ၣ်ဒုး ယလိၣ်ဘၣ်ညီဝဲဒၣ် သရၣ်စီၤဘှံးန့ၣ် တၢ်မၤစၢၤယံာ်နၤဧၢ ကၠီဧၢနီၤ. ပှၢ်မ့မ့ၢ်လၢနီၢ်ကပၢၤဖီဒုးဟဲဃီၤဆူ အတၢ်အဲၣ်တီဖးပံၢ်ဘှဲအိၣ်န့ၣ် တဲဒၣ် ကၠီတဲဝဲဒၣ် လဲၤကိးလၢတဂ့ၤ ယမဲာ်ဆှးဒိၣ်မးလၢနဃိန့ၣ်နီၤ, ယကအိၣ်ယပာ်က့ၤသးတသ့တဘၣ်လၢၤဘၣ်လၢနဃိန့ၣ်, နတဲပှၤညီန့ၣ်ဝံၤဒီး ခဲခဲ နတဲလၢနတလိၣ်ဘၣ်ပှၤတၢ်မၤစၢၤနီတခဲနီတခီလၢၤဘၣ်, နတအဲၣ်ဒိးထံၣ်ပှၤမဲာ်သူမဲာ်သၣ်ဘၣ်န့ၣ်, ယဲဒုး နမ့ၢ်လဲၤကိးဒီး ယကွၢ်မဲာ်တဘူၣ်လၢၤဘၣ်ယဲဒုး, ဒီးဖးပံၢ်ဘှဲဒုးကွၢ်အီၤနီၢ်ကပၢၤဖီတဲဒၣ်, ဒ့မုၣ်, မၤတပ့ၢ်လၢၤဘၣ်န့ၣ်, ယကသံလီၤနၤ, တဘျီန့ၣ်ဒီး လၢမုၢ်ထူတဲဒၣ်, ဒ့မုၣ်, ဒ့မုၣ်နီၢ်ကပၢၤဖီတဲဒၣ် တဲဒၣ်အံၤန့ၣ်တဂ့ၤ, လၢနဝၤ လၢနတၢ်အဲၣ်တီအံၤန့ၣ် ဆိးက့ဆါဘီနးနးကျ့ကျ့လံ ပကလဲၤလူၤဃုဝဲဒၣ် အဝဲ ပကလဲၤလူၤဃုဝဲဒၣ်သရၣ်စီၤဘှံးလၢဖီခါဒၢသဝီန့ၣ်လီၤ. ဒီးလၢမုၢ်ထူဒီးမုၢ်နီၢ်ထူခံန့ၣ် ပာ်ပီထီၣ်လီၤသးခံလံနၤဧၢ တဘျီညါန့ၣ် ပီထီၣ်လီၤသးခံခံန့ၣ် တၢ်န့ၣ်ဒုးန့ၣ် ပှၢ်ကိၢ်မဲာ်ဂီၤနၤအံၤလီၤနၤ ဖးပံၢ်ဘှဲတၢ်ဟီၣ်ထီၣ်ယၢၤထီၣ်က့ၤဒီးန့ၣ်ဘျီညါန့ၣ် တၢ်ကိးဝဲတကဲလၢၤဘၣ်ကဲဃဲန့ၣ်ဘျီန့ၣ် ဖဲဘျီလၢမုၢ်ထူဒီးမုၢ်နီၢ်ထူခံန့ၣ်ဒုး ပှၢ်ထီၣ်ကစၢၢ်လီၤကလိန့ၣ် တဲဝဲဒၣ် တ တမံတဂဲၤလၢၤဘၣ်နၤ တလဲၤအိၣ်ဘှံးအိၣ်သါဘၣ် လဲၤဂုၢ်လီၢ်ဂုၢ်ပတ့ၢ်လီၤ. ဒီးလဲၤတုၤလၢဖီခါဒၢးသဝီလီၤဒီး လဲၤတိာ်ကိးဝဲဒၣ်သရၣ်စီၤဘှံးန့ၣ်, တဲဒၣ်လးမူထူဒၣ် သရၣ်စီၤဘှံးဧၢ, တဲဝဲဒၣ်, ပှၢ် ဖါပံၢ်ဘှဲတဂၤအံၤ တဂၤဃီ ဖဲဒ့ဖိတဂၤဃီ ဖဲအီၣ်မ့ၤအကျၢၢ်နၤဒီးမ့ၤဂၤန့ၣ်ဒုး ပှၢ်ဟူးဖၢဆါန့ၣ် ဟီၣ်သံယၢၤသံက့ၤ, တၢ်ကိးဝဲတသီခံသီလံအဃိန့ၣ်ဒုး ဝံသးစူၤလီၤနီၤ. အဝဲပျၢ်ဘၣ်ဃီတၢ်ကမၣ်ဒီးလဲၤမၤစၢၤကီးအီၤ တဲဝဲဒၣ်. မ့မ့ၢ်လၢတဲဝဲဒၣ်သရၣ်စီၤဘှံးအီၤဒုး အဝဲတဲဝဲဒၣ် အကွၢ်လီၤလးမူထူမ့ၢ်တဲခွါဒီး တၢ်လိၣ်ဧါ, ယမ့မ့ၢ်ယၤဒုးတဘၣ်နီတမံၤ ပှၤဖိဒံဖိသၣ်အံၤန့ၣ်ဒီး တၢ်ဒိၣ်ထီၣ်သီဒီးသူၣ်ချ့သးချ့, တဘၣ်နီတမံၤ ယဲယဂီၢ်ယတပၢ်နီတမံၤ, ကွၢ်လၢကမၤနာ်က့ တဆိကမိၣ်ဆိကမးနီတမံၤ, ပပၢ်ဒံးပုၢ်ဒံးဝဲၢ်လီၤန့ၣ် လးမူထူတဲဒၣ် မ့ၢ်ကန့ၣ်ဒုးသရၣ်ဧၢ ဝံသးစူၤလီၤ ပလဲၤလီၤနီၤ. အကစၢ်မၤတကဲလၢၤဘၣ် ကိးဝဲတၢ်ဆူးတၢ်ဆါတခါန့ၣ် အကိးဝဲတကဲ ကိးဝဲတကီလၢၤဘၣ်. ပှၢ်ဖဲမးန့ၣ် အဝဲသ့ၣ်တဖၣ်နၤဟဲက့ၤန့ၣ်နီၤ, ဟဲက့ၤန့ၣ် တအိၣ်ဘှံးအိၣ်သါလၢၤဘၣ်နၤ ထီၣ်ကစၢၢ်ကလိန့ၣ် မ့ၢ်ဘၣ်တဲန့ၣ် ဟဲက့ၤမ့ၢ်တဲလၢအဖုၣ်နီၤ, ဟဲက့ၤတုၤလၢဖါပံၢ်ဘှဲအိၣ်န့ၣ်, ဒီးဖဲန့ၣ်ဘျီဒုးအဝဲန့ၣ် ဟဲတုၤနၤဧၢ သရၣ်စီၤဘှံးန့ၣ်, ဟဲတုၤလီၤနံၤမိၢ်လံၤမိၢ်လံၤ ကွၢ်လီၤဝဲဒၣ်ဖါပံၢ်ဘှဲ မ့ၢ်တဲဝဲဒၣ် နတဲယၤ နတလိၣ်ဘၣ်ယတၢ်မၤစၢၤ နတအဲၣ်ဒိးထံၣ်ဘၣ်ယမဲာ်ဘၣ်မ့ၢ်ဧါ, ဒီးခဲနလိၣ်ဘၣ်ယၤလံမ့ၢ်တဲဝဲဒၣ်, ဒီးဖါပံၢ်ဘှဲတဲကၠီဝံသးစူၤလီၤတဲဝဲဒၣ်, မၤတပ့ၢ်လၢၤဘၣ်တဲဝဲဒၣ်, ယမၤစၢၤညီယၤ ဝံသးစူၤလီၤ ပျၢ်ဘၣ်ကီးယတၢ်ကမၣ်နီၤ. မ့ၢ်နီၢ်ကပၢၤဖီဒုးအိၣ်လၢတၢ်ကပၤန့ၣ်ဒုး ပှၢ်အမဲာ်ဆှးလၢသရၣ်စီၤဘှံးနၤဧၢ, ဖဲလီၤဒုးသရၣ်တၢ်စီၤဘှံးနာ်က့ၤအဝဲန့ၣ်ဘျီန့ၣ် ထုးထီၣ်ထံတခွးဒီးလံနီၤ. ထုးထီၣ်ထံတခွးန့ၣ် အဝဲန့ၣ်အူလီၤဝဲဒၣ်အတၢ်ရိးတၢ်ပီသ့ၣ်တဖၣ်န့ၣ် တစဲးတမှဲၤအံၤနၤဧၢ လၢကျီလၢကျါန့ၣ် သရၣ်စီၤဘှံးန့ၣ် တဘျီညါ သရၣ်ဖးဒိၣ်တဂၤလီၤနီၤ. အဝဲဒုးအီလီၤဝဲဒၣ်ဖါပံၢ်ဘှဲဝံၤဒီး ဖဲန့ၣ်ဖါပံၢ်ဘှဲန့ၣ် ဟၢဖၢဆါလီၤမးနီၤ. ပှၢ်တဘျီန့ၣ်န့ၣ် မ့မ့ၢ်လၢဖါပံၢ်ဘှဲဒုးစံးဘျုးစံးဖှိၣ်ပသ့ဝဲဒၣ်သရၣ်စီၤဘှံးဧါန့ၣ် တဲဝဲဒၣ်ယဲသရၣ်, တဘျီညါယဲတဲဝဲဒၣ်, နမ့ၢ်ကွၢ်ယံာ်ပတၢ်တီမုၢ်ဂၤမုၢ်ဂ့ၤန့ၣ် နဟံၣ်လိာ်ညီန့ၣ် ယဟ့ၣ်လိာ်ညီနၤတဲဝဲဒၣ် နမ့ၢ်အဲၣ်ဒိးဟံးန့ၣ် နဟံးအီၤတဲဝဲဒၣ်. ပှၢ်မ့တမ့ၢ်ဖဲယဟၢဖၢဆါတခါဒီး ယကွၢ်က့ၤ အဝဲတၢ်တီမုၢ်နီၢ်ကပၢၤဖီရၤမ့ၢ်တမုာ်နီတစဲးလၢၤဒီး တဘျီညါန့ၣ် နမ့ၢ်အဲၣ်ဒိးဟံးန့ၣ် ဟံးအီၤတဲဝဲဒၣ်. ပှၢ်သရၣ်စီၤဘှံးတဲအီၤ ဒ့ခွါဧၢ ကၠီတဲ တၢ်လၢနကၠီအံၤတဟးမၤသးနၢ်ကၠိဘၣ်နီၤ ကၠီတဲ, ဘၣ်ဃးလၢတၢ်ခါန့ၣ်ဒုး နကၠီတၢ် တလိၣ်ကိၢ်ဧါ ဟးမၤဘျိးမၤဘျါဘၣ်ပှၤဖိမုၣ်ဖိမၢၤ, ဟးမၤဘျါဘၣ်ပှၤဖိဘၣ်ဒံးတဂၤလၢပှၤကကိးဝဲဒၣ် အဝဲနကၠီလၢမါဖိလဲၣ်လဲၣ်လဲၣ်. အဃိန့ၣ် မ့မ့ၢ်လၢနကၠီဘၣ်ဃးလၢပှၤပိာ်မုၣ်ဒုး တလိၣ်နကိၢ်လၢနကၠီဂီၢ်ဘၣ်တဲဝဲဒၣ်. ဖါပံၢ်ဘှဲန့ၣ် စံးဘျုးစံးဖှိၣ်လီၤဒီး နီၢ်ကပၢၤဖီန့ၣ် ဟဲဃီၤဆူ တဲဝဲဒၣ်သရၣ်စီၤဘှံးအိၣ်န့ၣ် တဲဝဲဒၣ်ကၠီဧၢ တဲဝဲဒၣ် ဝံသးစူၤ တဲဝဲဒၣ် ဝံသးစူၤန့ၢ်ကီး ပျၢ်န့ၢ်ကီးဝဲဒၣ် ယတၢ်ဟဲတီတၢ်ကမူၤတၢ်ကမၣ်နီၤ. သရၣ်စီၤဘှံးတဲအီၤ ဒ့မုၣ် တဘၣ်ဟးတဲဆိကမိၣ်ဆိကမိၣ်ကိၢ်ဆိကမိၣ်ဂီၤ တၢ်ဟးတဲဒၣ်အံၤန့ၣ်တဂ့ၤ, တၢ်ဝံၤန့ၣ်ဝံၤလီၤ တၢ်ရဲၣ်န့ၣ် တမ့ၢ်တၢ်ကီတၢ်ခဲ တမ့ၢ်တၢ်ကိၢ်တၢ်ဂီၤလၢယဂီၢ်နီတမံၤဘၣ် တဲဝဲဒၣ်. ဝဲရဲၣ်န့ၣ် ပကဲလၢကၠီလံနီၤ အဃိန့ၣ် ပတၢ်ဒိသူၣ်ဒိသးအိၣ်လီၤနီၤ. ပှၢ်စးထီၣ်ဖဲန့ၣ်ဝံၤဘျီန့ၣ်နီၤ တၢ်တဲဝဲဒၣ်လၢ လးမုၢ်ထူဒီးမုၢ်နီၢ်ထူဒီးဖါပံၢ်ဘှဲဒီး အဝဲသရၣ်စီၤဘှံးဒီးနီၢ်ကပၢၤဖီန့ၣ်နီၤ, အဝဲသ့ၣ်တဲလိာ်သးနၤ ဒ်လဲၣ်ဒ်လဲၣ်ဒီး ပက့ၤအိၣ်လၢသဝီပူၤလီၤ တၢ်တဘျီညါ ဒ်လဲၣ်ဒ်လဲၣ်န့ၣ် ပက့ၤအိၣ်လၢသဝီပူၤလီၤ. လးမုၢ်ထူန့ၣ် က့ၤကိးဝဲဒၣ်အမိၢ်လၢသဝီပူၤန့ၣ်နီၤ, က့ၤလၢသဝီလီၤဒီး တထံၣ်တထိးသ့ၣ်တဖၣ်န့ၣ် တၢ်တနီၤနီၤထိးသ့ၣ်တဖၣ်လီၤမံၤထီၣ်လံဧါ, အီၣ်ဆၣ်တဟးအီၣ်ဂ့ၤတၢ်လၢခိခိၣ်ပှၢ်ပူၤသ့ၣ်တဖၣ်န့ၣ်, ပှၢ်ဝဲန့ၣ်လးမုၢ်ထူဒုး တဲဘၣ်ဝဲဒၣ် အဝဲသရၣ်စီၤဘှံးန့ၣ် တဲဝဲဒၣ် ထိၣ်ဖိဆီဖိသ့ၣ်တဖၣ်န့ၣ် တဲဝဲဒၣ် ဖီၣ်မုၢ်ချုးအီၣ် ဒီးနပျၢ်အူန့ၣ်နီၤ အူမ့ၢ်န့ၢ်နအီၣ် ဒီးတၢ်တဲဖဲန့ၣ်ဘျီန့ၣ်ယါနီၤ, မ့မ့ၢ်လၢသရၣ်စီၤဘှံးဒီးတၢ်ဘၣ်ပှဲၤအသးန့ၣ်, အဝဲဟးအူ, အဝဲဟးမၤသံလၢဆီလဲၣ်လဲၣ် ဆီဖးဂီၢ်, ဆီထီၣ်န့ၣ် ဟးစံၣ်တမှံစံၣ်ကၠီၤကျီၤဟးဝဲအီၣ်ဆၣ်န့ၣ်, သရၣ်စီၤဘှံးန့ၣ် မၤဒီးပျၢ်အူန့ၣ် တထံၣ်တဘ့ၣ်ဆီဒီး, ထံၣ်တဘ့ၣ်, အူဒံၣ်ဂီၤကးအီၣ်ဖီအီၣ်, ပှၢ်ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲသ့ၣ်တဖၣ်က့ၤအိၣ်ဖဲဒူပူၤသဝီဘျီန့ၣ် ပှၤဒူဖိသဝီဖိလၢအဂၤသ့ၣ်တဖၣ်နာ်က့နီၤ တၢ်တဲဝဲဒၣ်အဝဲသ့ၣ်တဖၣ်န့ၣ် တုၤမ့ၢ်ဝဲဒၣ်လၢပှၤနၢ်ဟူလၢလးမုၢ်ထူဒီး မုၢ်နီၢ်ထူဒီးဖါပံၢ်ဘှဲဒီးသရၣ်စီၤဘှံး အဝဲသ့ၣ်အိၣ်က့ၤတဝီဃီ အိၣ်ဂ့ၤတဖှဲးဃီလီၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဟဲက့ၤနၤဧၢ, ဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်ဟဲက့ၤတဒူၣ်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  ဟဲက့ၤဟဲက့ၤလီၤန့ၣ် ဟဲက့ၤအိၣ်ပှဲၤသဝီပူၤနီၤ. တၢ်တဲဝဲဒၣ်ဘၣ်တနံၤန့ၣ်နီၤ လးမုၢ်ထူန့ၣ် အဝဲတဲဘၣ်ဝဲဒၣ်သရၣ်စီၤဘှံးန့ၣ် တဲဝဲဒၣ် သရၣ်ဧၢ တဲဝဲဒၣ် မ့ၢ်နကက့ၤအိၣ်လၢနသဝီလၢဖီခါဒ့သဝီဒံးဧါ, ဒီးနသဝီဖဲနာ်က့ယကွၢ်ဒီးပှၤကူပှၤကညီဒီးတအိၣ်အါထဲန့ၣ်က့ဘၣ်. ဒီးဖဲန့ၣ်ဘျီဒီးသရၣ်စီၤဘှံးတဲဝဲဒၣ် ပအိၣ်သကိးယၤမုာ်ဒၣ်ဟီက့မုာ်နၤ, ဒီးဘၣ်ဆၣ်သနာ်က့န့ၣ်နီၤ လၢယသးပူၤဒုး ယၤနာ်က့တဘျီညါဒုး လိၣ်ဘၣ်မုၣ်ကနီၤတဂၤက့. ဒီးသရၣ်စီၤဘှံးန့ၣ်နီၤ အဝဲဒၣ်န့ၣ် တုၤမ့ၢ်လၢတဲထီၣ်ယၤတဘျီန့ၣ် ပှၤမုၣ်ကနီၤဖိအမိၢ်ပၢ်ထီၣ်န့ၣ်နၤဧၢ ပှၤတဲ ယဲ သရၣ်စီၤဘှံးတဲဝဲဒၣ် ယဲ နကကဲဝဲဒၣ်ယမါ တဲဝဲဒၣ်. လၢန့ၣ်တဂၤန့ၣ် ဟဲကိးကၠီတဲဝဲဒၣ် နကပၢ်ကဲယၤလၢ နမါလၢယၤ, ပှၢ်ဖဲန့ၣ်ဘျီန့ၣ် ပှၤပိာ်မုၣ်သ့ၣ်တဖၣ်နာ်က့နီၤ တနီၤနီၤန့ၣ် ဘၣ်သူၣ်ဘၣ်သးဝဲဒၣ်သရၣ်စီၤဘှံးတၢ်န့ၣ်ဒိၣ်မးနီၤ. ပှၢ်သရၣ်စီၤဘှံးန့ၣ်ဒီး ယွ့မုၣ်ကနီၤနၤဧၢပၢ်န့ၣ်, ပှၢ်ယွ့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 ဃုကွၢ်နၤ ပှၢ်ကွၢ်ညါလၢအဂၤကျါတဂၤန့ၣ်ဒီး ပှၢ် ဒိပှၤမုၣ်ဒီးထီထီမီမီဃဲၤဃဲၤဖိဘျၢဘျၢဖိန့ၣ် အခံကိၢ်မလီၤကိၢ်ကိၢ်နၤဧၢ, ပှၢ်နကွၢ်န့ၣ်နီၤ လီၤဆီ ဒီးဒိၣ်တၢ်နာ်က့ဂ့ၤလီၤဆီဒီးသူၣ်ဂ့ၤသးဝါအံၤနၤဧၢ. ဖဲန့ၣ်ဘျီဒီး သရၣ်စီၤဘှံးဒီးတဲဘၣ်ဝဲဒၣ်လၢမုၢ်ထူတဲဝဲဒၣ် ခွါဧၢ, တၢ်တဘျီညါဒီး ယဃုညီဒ့မုၣ်ဖိတဂၤလီၤနၤဧၢ တဲဝဲဒၣ်. အဃိန့ၣ်ဒီး အမိၢ်အပၢ်န့ၣ် ဘၣ်သူၣ်ဘၣ်သးယၤက့ဒီး ကစၢ်န့ၣ်အဲၣ်ဘၣ်ယၤက့ အဃိန့ၣ်ဒီး ယကဘၣ်တ့ဘၣ်ဖျီသးအံၤလီၤသုနီၤ. ဖဲန့ၣ်ဘျီဒီးနီၤ ဘၣ်တဲလၢအဖုၣ်န့ၣ်န့ၣ် သရၣ်စီၤဘှံးန့ၣ် ဖျီဝဲဒၣ်အသးဖဲသဝီပူၤ မုၣ်ကနီၤဖိလၢအဒိၣ်တၢ်ဂ့ၤကတၢၢ်တဂၤန့ၣ်လီၤ. ဖဲဘျီဒီး မ့ၢ်ဘၣ်တဲန့ၣ် မ့မ့ၢ်လၢလၢမုၢ်ထူန့ၣ်ဒီး ဒီးမုၣ်နီၤထူခံဂၤန့ၣ်နီၤ ပှၢ်အဝဲသ့ၣ်ခံဂၤန့ၣ်ဒုးတဲလိာ်သးအံၤနၤဧၢ, အဝဲသ့ၣ်နာ်က့ဒီး ပဘၣ်ကူၣ်ထီၣ်ဖးလီၤအံၤလီၤသု. ဖဲန့ၣ်လီၤ ဖါပံၣ်ပှဲၤဒီး ဟ့ၣ် အိၣ်ဒီးယၤဒ် ပှၢ်ပၢ်ဟဲတီဒီးယုၢ်ယၤခါတပ့ၢ်လၢၤဘၣ်, ခဲဘျီယၤနာ်က့ဒီး ဘၣ်ကျဲၤအံၤလီၤနၤ. ဖဲဘျီန့ၣ် ဖါပံၣ်ပှဲၤဒီးနီၢ်ဟူပၢၤဖီန့ၣ် တ့သးဖျီသးနၤဧၢ တဘျီန့ၣ်, ခံဂၤန့ၣ်တ့သးဖျီသးဘှၢဘှၢဘျီန့ၣ် တၢ်တဲဝဲဒၣ်ဖါပံၣ်ပှဲၤန့ၣ် အဝဲတၢ်အၢၣ်လီၤဒီးလၢမုၢ်ထူနၤဧၢ, လၢမုၢ်ထူန့ၣ်နီၤ, မ့ၢ်တဖျီသးဒံးဘၣ်န့ၣ် အမါမ့ၢ်တအိၣ်ဒံးဘၣ်န့ၣ်နီၤ, အဝဲဖါပံၣ်ပှဲၤန့ၣ် ကဘၣ်ပိာ်အခံလီၤနီၤ. တဲဒၣ်ဖါပံၣ်ပှဲၤဟံးအမါဝံၤနာ်က့န့ၣ်ဒီး ဘၣ်ပိာ်လၢမုၢ်ထူခံနၤဧၢ. ဒီးဘၣ်တဲလၢအဖုၣ်န့ၣ်နီၤ လၢမုၢ်ထူနာ်က့ဃုအမါဘၣ်နၤဧၢ, လၢလီၢ်ခံနီၤ အဝဲတ့သးဖျီသးဒီး ထီၣ်ဖိထီၣ်လံၤနီၤ. ဒီးတၢ်တဲဒီးမုၣ်နီၤထူနာ်လီၢ်ခံနာ်က့န့ၣ် ထီၣ်ဖိထီၣ်လံၤနီၤ, အဝဲသ့ၣ်တဖၣ်န့ၣ် အိၣ်ဂ့ၤဒီးဒ်အိၣ်ဂ့ၤဒီးဖိနီၤ, ဒီးဘၣ်ဃးလၢတၢ်တဲဝဲန့ၣ်နီၤ ဘၣ်ဃးလၢလၢမုၢ်ထူတဂၤန့ၣ် အဂ့ၢ်အကျိၤန့ၣ် အဝဲကတၢၢ်ဖဲလီၤ. ဒီးတကးဒံးဘၣ်နီၤ အဝဲသ့ၣ်ဒီသကိးသ့ၣ်တဖၣ်နာ်က့န့ၣ် အိၣ်က့ၤတသဝီဃီနီၤ ဖဲန့ၣ် ဒီးထီၣ်ဖိထီၣ်လံၤ အိၣ်မုာ်ဆိးပၢၤဝဲဒၣ်န့ၣ်လီၤနီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၤ တံၤဖိသကိးဖိနီၢ်ကၠီဒ့မုၣ်ဒ့ခွါကိးဒ်နီၢ်ဂၤဒဲးနီၤ, လၢတၢ်တဲဘၣ်ဃးလၢဖုတဖှဲးအဂ့ၢ်အကျိၤဒီးအဝဲသ့ၣ်တဖၣ်န့ၣ် လၢလီၢ်ခံနီၤ ထီၣ်ဖိထီၣ်မါလီၤ ထီၣ်ဖိထီၣ်လံၤလီၤဒီး အဝဲသ့ၣ်တဖၣ်န့ၣ် အိၣ်လီၤမုၢ်လီၤဖး အိၣ်ဂ့ၤတၢ်လီၢ်ဂၤတီၤဂၤတီၤလီၤနီၤ. ဒီးဘၣ်ဃးလၢဖုသ့ၣ်တဖၣ်အဂ့ၢ်အကျိၤဒီး အမံၤနီၢ်ကီၢ်ဒီး မ့မ့ၢ်လၢဖုလၢမုၢ်ထူန့ၣ်နီၤ အဝဲဒၣ်မံၤနီၢ်ကီၢ်န့ၣ်လီၤနီၤ. ဘၣ်ဆၣ်လၢပှၤမံၤလၢအဂၤဒ်သိး မုၣ်နီၤထူမ့ၢ်ဂ့ၤ ဖါပံၣ်ဘှဲမ့ၢ်ဂ့ၤ သရၣ်စီၤဘှံးထီၣ်န့ၣ်ဒီး အဝဲပှၤရၢၢ်န့ၣ်ဒီး ယကစၢ်ထွံၣ်ထီၣ်ကိးန့ၢ်က့ၤအမံၤလီၤနီၤ. ဘၣ်ဆၣ်နာ်က့အဝဲသ့ၣ်တဖၣ်န့ၣ် အကဲပှၤမံၤနီၢ်ကီၢ်န့ၣ်အိၣ်နီၤ ဘၣ်ဆၣ် ယတအဲၣ်ဒိးကိးအဝဲသ့ၣ်အမံၤဘၣ်နီၤ. ဒီးခီဖျိလၢဖိလံၤတနီၤအိၣ်ဒံးနီၤ, ဒီးဖိလံၤသ့ၣ်တဖၣ်တနီၤအိၣ်ဒံးအဃိန့ၣ် အဝဲယတအဲၣ်ဒိးကိးဖျါဝဲသ့ၣ်မံၤဘၣ်နီၤ. ဒီးတၢ်တဲတယုၢ်နာ်က့န့ၣ် အဟဲဝဲဒၣ်လၢအဖိလံၤကျါတဂၤနီၤ. လၢဖိလံၤကျါတဂၤအဃိန့ၣ်ဒီး အဝဲန့ၣ် တဲကယၤတၢ်ကါဒီး ယဲနာ်က့ ယဒုးကဲထီၣ်ဝဲလၢ ပူဖးထီဖိတယုၢ်န့ၣ်လီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒ်နီၢ်ဂၤဒဲးလၢကနၣ်ယတၢ်တဲသ့ၣ်တဖၣ်နီၤ. အဝဲမ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့နၢၤဒုၣ်နၢၤဒါဒၣ်သုဝဲလၢသုတၢ်အိၣ်မူပူၤကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.